ဂီၤနံၤဟါလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးလံနီၤ. မုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီး ပနၢ်ဟူဘၣ်ဒီးတၢ်လၢပျၢၤလၢအမုာ်မုာ်ဒီးလီၤနီၤ. ပဝဲဘၣ်ဃးဒီးကၠီခွံၣ်ဘဲဂ့ၢ်ကျိၤ ဒီးလၢနီၤ လၢလွံၢ်ကိာ်တကိးန့ၣ် လၢလွံၢ်ဆဲးတဆဲးအံၤနီၤ ကနၣ်ယွၤမးမုာ်တမုာ်ဒီးတသ့ၣ်ညါလၢၤဘၣ်နီၤ. ဘၣ်ဃးလၢကၠီခွံၣ်ဘဲဂ့ၢ်ကျိၤန့ၣ် အိၣ်တ့ၢ်ဝဲဒၣ်တဆဲးလီၤနီၤ. တဆဲးန့ၣ်မ့ၢ်အဖုၣ်အမးထီဒီးတသ့ၣ်ညါလၢၤဘၣ်နီၤ. ပမၤညီလၢမ့ၢ်ထီနာ်က့ဒီး ပမၤညီလၢကတၢၢ်တၢၢ်လီၤနီၤ. ပတမၤယံာ်တမၤနီၢ်လိာ်သးဘၣ်, ပကလဲၤဆိဝဲဒၣ်ဒီးကၠီခွံၣ်ဘဲအဂ့ၢ်ကျိၤလီၤ. ပှၤ ပမ့ၢ်ဘၣ်တဲဒ်သိးလၢ မိၤဆိခွံၣ်ဘဲန့ၣ်နီၤ အိၣ်ဝဲဖဲန့ၣ်တသီက့ၤသီလီၤဒီး ပှၤ အဝဲဆိကမိၣ်ဒၣ်အံၤ ယၤအံၤ ယဟးမၤစၢၤတၢ်ဒီးနီၢ်နီၢ်ဒီးတကြၢးဘၣ်, တၢ်ပှၤကညီဒိၣ်အီၤလၢ ယမဲာ်ညါမဲာ်ညါသ့ၣ်အိၣ်ဖျူအိၣ်ဂီၤဒီး ပှၤကညီလၢမၤနၢၤတၢ်ကဒီးကသ့ဝဲတနီၤနီၤကဲနၤ, တၢ်အံၤ ဒ်သိးယမ့ၢ်ဟးမၤတၢ်ကအံၤ ပှၤဒ်သိးဒီးယမံၤဒိၣ်ထီၣ်ယသၣ်ဒိၣ်ထီၣ်ရၤလံနၤ တၢ်အံၤ ယကဘၣ်ပျံၤလီၤက့ၤယကစၢ်သးဂီၢ်မး, ပှၤအါဒုအါဂၤသ့ၣ်အိၣ်ဒီးသူၣ်တမုာ်သးတမုာ်ယၤဘၣ်သ့ၣ်သ့ၣ်ဧါ, တၢ်အံၤ တဘျီန့ၣ်တၢ် ဒ်သိးဒီးဝဲဆိကမိၣ်ယၤန့ၣ်တဘၣ်ဘၣ်ဘျီဒီးတၢ် အဝဲလဲၤကးဝဲဒၣ်စီၤပၤနီၤ. တဘျီန့ၣ်တၢ် အဝဲလဲၤတဲဝဲဒၣ်တ့စီၤပၤနီၤ, ပှၤတမ့ၢ်ဘၣ်နၤ တဲဝဲဒၣ်, ပှၤဒီးတၢ်ဟးမၤနၢၤတၢ်အံၤဒုးတဘၣ်ဒုးတဘၣ်ဘၣ်, တဲပှၤအါဒုအါဂၤဒီးသ့ၣ်ညါယၤဒုးသ့ၣ်ညါယၤ, တနၢ်မ့ၢ်က့ၤဒုးပာ်ဒိၣ်ပာ်ထီယၤ, တၢ်မၤကြၢးဧါတကြၢးဧါ ဘၣ်တဘၣ်ဒုးတသ့ၣ်ညါဘၣ်လၢ သးတၢ်အိၣ်မူပူၤန့ၣ် ပှၤသးမ့ၢ်က့ၤဆိကမိၣ်ကဒါက့ၤလီၢ်ခံအီၤန့ၣ် ပှၤကညီလၢဒိၣ်ထီၣ်လၢယမဲာ်ညါအိၣ်ဖျူအိၣ်ဂီၤဒီး နီၢ်နီၢ်ဒုးကြၢးဝဲလၢမၤဝဲသ့အီၣ်ဝဲသ့မး, တၢ်ဒီးတၢ်ကဲထီၣ်သးသ့ၣ်တဖၣ်န့ၣ်, ဒီးလၢယၤတဂၤဒီး ဘၣ်မနုၤလဲၣ်ယဘၣ်ပာ်ထီၣ်ထီသးဒ်အံၤ, ပှၤဟဲဃ့တၢ်မၤစၢၤရ့ၣ်ဃီဒီး ယဘၣ်လဲၤမၤတံၢ်ဃီတံၢ်ဃီလီၤန့ၣ်, ပှၤ တၢ်အံၤ ယတမၤလၢညီဘၣ်ဒီး ဖါတံၢ်စီၤပၤ ပှၤ ဖါတံၢ်စီၤပၤတဲအီၤ တမ့ၢ်ဘၣ် ဖိဒိၣ်ဖိၣ်ဃဲဧၢ, တၢ်ဆိကမိၣ်န့ၣ် ပှၤတဆိကမိၣ်ကန့ၣ်ဘၣ်. တၢ်လၢတနီၤနီၤန့ၣ် မၤဝဲဘူးမၤဝဲသ့နာ်က့န့ၣ် အကၠိမီၤမ့ၢ်တအိၣ်ဘၣ်န့ၣ် မၤဝဲတန့ၢ်ဘၣ်. ဖါတံၢ်စီၤပၤတဲအီၤ, ပှၤကညီတဂၤဂၤန့ၣ် ဟဲဝဲဒၣ်ဒီးအတၤလၢ်လီၤ တဲဒၣ်, ဒ်သိးနၤန့ၣ် နညါဘီဘီဂီၢ်န့ၣ် တနၢ်မ့ၢ်က့ၤန့ၣ် ပှၤကညီလၢဟဲဝဲဒၣ်လၢအတၤလၢ်န့ၣ် အကၠိကမီၤဒီးကစၢ်န့ၣ် အိၣ်ဒၣ်ဝဲလီၤ. အကျဲဒၣ်ကပူၤဒီးကစၢ်န့ၣ် အိၣ်ဒၣ်ဝဲလီၤ. အတမူအတကိး အအံၤမတၤတဂၤလီၤလၢ ကဟဲကလဲၤလူၤတဲနဲၣ်နၤန့ၣ်, အန့ၣ်နကျဲဒီးကစၢ်န့ၣ် နလဲၤဃုန့ၣ်သရၣ်န့ၣ်ဘၣ် တဲဝဲဒၣ်, နလဲၤဃုန့ၣ်သရၣ်န့ၣ်ဘၣ် သရၣ်န့ၣ်ဟ့ၣ်ဒုးတဲနဲၣ်နတၢ်အူတၢ်ပီနတၢ်ဖိတၢ်လံၤလၢအဂ့ၤဂ့ၤဝါဝါမုၢ်မုၢ်နီၢ်နီၢ်လီၤ. ပှၤကညီန့ၣ် လၢခံလၢညါန့ၣ် ဘၣ်ဂၤန့ၣ်လဲၤကးသရၣ်န့ၣ် သရၣ်သ့ၣ်ညါန့ၣ် သရၣ်ဟ့ၣ်တဲနဲၣ်အီၤဘၣ်န့ၣ်အိၣ်, တၢ်လၢပှၤကညီတဂၤန့ၣ်တဂၤန့ၣ် တမ့ၢ်အတၤလၢ်ဘၣ်, စီၤပၤတဲအီၤ ဒ်မ့ၢ်ဒုးမ့ၢ်န့ၣ် တဲတဲန့ၣ်ဒုးခီဒုးမ့ၢ်ယဲ, တၢ်အံၤယတမၤလၢၤဘၣ်ညီထံၣ် ဖါတံၢ်စီၤပၤ, ဖါတံၢ်စီၤပၤတဲအီၤ ခဲန့ၣ်နၤန့ၣ်အိၣ်ကလၢယစုပူၤလီၤ. ယမ့ၢ်မၢလီၤနၤလီၤန့ၣ် နဘၣ်ဝံၤလီၤ, နမ့ၢ်တဝံၤဘၣ်တသ့ဘၣ်. နၤဒီးဖါတံၢ်မိၤဆိခံဂၤအံၤ, နသုဒီဖိဒိၣ်ဖါတံၢ်ခံဂၤအံၤ, ယမ့ၢ်မၢသုလဲၤလီၤန့ၣ် သုဘၣ်လဲၤလီၤ, သုဘၣ်လဲၤမၤစၢၤဒၣ် တမ့ၢ်လၢယမၢသုလၢ တၢ်ဒဲးတိာ်တၢ်ဒဲးဘးဟးအီၣ်ဟုၣ်ဒၣ်ဟးမျးတၢ်မ့ၢ်ဘၣ်. ပှၤကညီတဂၤလၢ်လၢ်လၢ မ့ၢ်လီၤဘၣ်ကီလီၤဘၣ်ခဲလီၤဘၣ်သံလီၤဘၣ်ပှၢ်န့ၣ် နကဘၣ်မၤစၢၤလီၤ. မၤတဘၣ်ဘၣ်တဲ ဖါတံၢ်စီၤပၤ ကန့ၣ်ကွၢ်လၢနၤလီၤ. ခီဒုးယၤဒုး ပှၤမ့ၢ်တီၢ်ယၤတမံၤမံၤဝဲမၤတမံၤမံၤဒုး ယတဟံးမူဒါဘၣ်နီၤ. မတၤတဂၤလၢကတစဲးနၤဘၣ်န့ၣ် တဲပှၤကစဲးနၤခဲလၢာ်လီၤ. ဘၣ်ဃးနၤအိၣ်လၢယစုပူၤ ယကတဲလၢယဖိယလံၤလီၤ. ဘျီညါခဲန့ၣ် အဝဲတဲလၢအဖိအလံၤလီၤ တစီၤပၤန့ၣ် ဝဲနီၢ်နီၢ်အီၤ တၢ်ယဖိမုၣ်တဂၤယဲနီၤ. ပှၤယဖိမုၣ်တဂၤဒီး ယကဒုးဖျီဒီးဖိၣ်ဃဲတဂၤဒၣ်, ဖိၣ်ဃဲဝဲဒုးခီဒုး မ့ၢ်မၤနာ်က့လၢဖိလၢမၤဒီး အကနၣ်ယလီၤ ပှၤကညီဟးထီၣ်ဟးလီၤအိၣ်ဒီးကၠိတကမီၤ, ဆူမဲာ်ညါမ့ၢ်ကဲဘၣ်ဖိလၢသးမၤဒုး သးမံၤဟူသးကဖျါဘၣ်တဲပှၤ ကစီၤပၤဂၤန့ၣ်မၤန့ၣ် ဖျဲးမး, ဘၣ်ဃးလၢဟးမၤစၢၤတၢ်, ပှၤဝဲဆိကမိၣ်ဒီး ဝဲဆိကမိၣ်တၢ်ပတီၢ်လၢန့ၣ်တပတီၢ်ညါခဲန့ၣ် ဘၣ်ဃးဒီးလၢထီၣ်ခိၣ်ဆူၣ်ကပ့ၤဆူၣ် ထံဆူၣ်ကီၢ်ဆူၣ်, ဘၣ်ဃးလၢဖိၣ်ဃဲတဂၤအံၤမၤသ့ခဲလၢာ်ဒီး ပှၤတဘျီန့ၣ်တၢ် တၢ်ဒ်ကဘၣ်မၤလၢမၤနီၤ ဆိကမိၣ်ဝဲ, ဘျီခဲန့ၣ် ဝဲတဲမ့ၢ်ဘၣ် ဖိဒိၣ်ဖိၣ်ဃဲနီၤ, ဖါတံၢ်ကစၢ်န့ၣ် တၢ်တမံၤနီၤ မ့ၢ်နသးကအဲၣ်ဒိးဘၣ်ဧါ. မ့ၢ်ဘၣ်ဖါတံၢ်စီၤပၤန့ၣ် နသူၣ်မ့ၢ်အိၣ်ကး နသးမ့ၢ်အိၣ်ကးဒီးကးယၤ တဲဝဲဒၣ်, သနာ်မ့ၢ်ကဲဒုးသးကတူၢ်လိာ်နၤမး. အအံၤတဲဝဲဒၣ်, သးဖိမုၣ်တဂၤ, သးဖိမုၣ်တဂၤန့ၣ် လူၤဝဲနီၢ်ဆံးဆံးလၢသးတပျဲဟးထီၣ်မးနီတခဲနီတခီဘၣ်. အိၣ်ဝဲလၢနူထီပြၢသးပူၤန့ၣ် တထံၣ်ထီၣ်မုၢ်ထီၣ် တထံၣ်ထီၣ်လါထံးဘၣ်. အအံၤဒီး ယဆိကမိၣ်သးမး နကဲညီဖါတံၢ်မၤတထံၣ်ဧါ. အ့ ဖါတံၢ်စီၤပၤန့ၣ် တဲတကြီတၢ်ကန့ၣ်မးလဲၣ် တဲဝဲ, နကဲလၢစီၤလိၣ် နကဲလၢစီၤပၤဧၢ, နကကိးကြီနမၤလၢဖိၣ်ဃဲဒုးတသ့ဘၣ်. ပှၤစီၤလိၣ်အိၣ် ပှၤစီၤပၤအိၣ် ပှၤသ့ၣ်ခိၣ် ပှၤဝၣ်ဘိအိၣ်, မၤမၤလၢယၤတဂ့ၤ. ဖါတံၢ်စီၤပၤဧၢ ဝံသးစူၤလီၤ. အၢ ဝံသးစူၤန့ၣ် ဝံသးစူၤနၤ တဲဝဲ ယကွၢ်ဒုးပှၤ ယတၢ်ဆိကမိၣ်လၢ ယကစၢ်တဂၤအဂီၢ်န့ၣ် မ့ၢ်ဒီးကလီၤဘၣ်လီၤဒီးဒီးနၤနၤ ဖိဒိၣ်ဖိၣ်ဃဲနၤ ယဖိမုၣ်တဂၤန့ၣ်ဒုး ပှၤဝံသးစူၤလီၤ ဖါတံၢ်စီၤပၤ တဲဝဲဒၣ်, သးဝဲခီဒုးဒီးတၢ် သးနီၢ်ဖိၣ်ဃဲ ဒ်သိးန့ၣ် နသ့ၣ်ညါတၢ်လီၤ. အၢ ယသ့ၣ်ညါတၢ်န့ၣ် ယသ့ၣ်ညါတၢ်လံ ဘၣ်တၢ်နီတမံၤဘၣ် တဲဝဲ. သနာ်မ့ၢ်က့ဒီး ယမ့ၢ်ဘၣ်ကွၢ်ဒီးလၢနဖံးတၢ်မၤတၢ်ဃီဒီး ဖါတံၢ်ကဲယလီၤ တဲဝဲ. သးဖိမုၣ်န့ၣ် လၢအဝဲဝဲန့ၣ် အိၣ်တဘျုးဂၤညါ တၢ်မ့ၢ်သးအတဒါတဂၤန့ၣ် လီၤသးတဒုးဟးထီၣ်လၢခိနီတဘျီဘၣ်. စးနီၣ်မ့ၢ်လၢအတၢ်နီၢ်ဆံးဆံးတုၤလၢမုၢ်ကနီၤလံခါန့ၣ် တၢ်အိၣ်လၢ 17, 18 လံ တဲဝဲဒၣ်. ပှၤဘၣ်ဒီးကကဲဒီးနၤ သးဖိမုၣ်တဂၤဒုး အါအါ တံၢ်စီၤပၤဝံသးစူၤ တဲဝဲ, အါ ဝံသးစူၤဘၣ် တဲဝဲ, မနုၤနၤဒုး ယတၢ်ဆိကမိၣ် ယတၢ်တိာ်ပာ်မ့ၢ်တပျံၤဘၣ်ဒီး ယကမၤ ယမၤလၢနၤတီတီယၤလီၤ. ကွၢ်ဒီးတံၢ်စီၤပၤနကမၤ ယနီၢ်ကီၢ်လၢနီၢ်ကီၢ် တဲဝဲဒၣ်. ယတဲနၤ တံၢ်စီၤပၤဝံသးစူၤ မၤမၤလၢယၤတဂ့ၤ. ပှၤ တဲဝဲဒၣ်, တနာ်မ့ၢ်က့ဒီး မၤဒံးဘၣ်န့ၣ် တဲလၢတမၤဒံးဘၣ်ဒီး ယကအိၣ်ခိးကနၣ်ဒံး, ယဘၣ်က့ၤကးလၢယဖိမုၣ်ဒံး. အၢ ဒီးတဲဝဲနကးဝဲလၢနဖိမုၣ်န့ၣ်, မ့ၢ်သးဝဲဒီးသးဆိကမိၣ်န့ၣ် တကြၢးဒီးနဖိမုၣ်ဘၣ်. သးဝဲဒီးတၢ်သးကဲဝဲဒၣ်ကဖှီၣ်ဖိ. ပှၤတံၢ်စီၤပၤဧၢ တဲဝဲဒၣ် တဲဒီးနၤဒီးမုာ်န့ၣ် သးကက့ၤဒီးထံၣ်ဒီး, အၢ ဒီးတဲမ့ၢ်က့ၤဒီးက့ၤယၤ. တဘျီန့ၣ်တၢ် ဘၣ်ဃးဒီးလၢဖိၣ်ဃဲန့ၣ် ဝဲက့ၤလီၤဒီး က့ၤလီၤဒီး ပှၤဝဲက့ၤဆိကမိၣ်ဝဲဒၣ်န့ၣ် က့ၤဆိကမိၣ်ပှၤစီၤပၤန့ၣ် ကမၤဝဲဂၤလၢအမၤဒီး သးဝဲသးတၢ်တအိၣ်သးတၢ်တယၢၤဘၣ်. ခဲကီးဒီးပှၤကတဲဆူးကတဲဆါလီၤယၤဒီးဖဲန့ၣ်တတီၤ, ဒီးယတၢ်တအိၣ်ယတၢ်တယၢၤဘၣ်ဒီး ယကဘၣ်ကွၢ်ဖိကွၢ်လံၤ, ယမ့ၢ်ပှၢ်ဒီးမ့ၢ်တဒုးအီၣ်ဒုးအီယၤဒီး ကနးဒီးဖဲန့ၣ်တတီၤ ပှၤဝဲဆိကမိၣ် ဆိကမိၣ်မံဝဲတန့ၢ်ဘၣ်တၢ်နၤနီၤ. ပှၤမံတန့ၢ်ဘၣ်ဘၣ်တၢ်ဖီအီၣ်မဲာ်လၢမုၢ်နၤန့ၣ်, ပှၤအဖံတဲအီၤ မ့ၢ်ဘၣ်တၢ်လံနၤ တၢ်တနၤညါအံၤ မ့ၢ်နမံတန့ၢ်နအီၣ်တန့ၢ်ဝံၣ်ဘၣ် မ့ၢ်ဘၣ်မနုၤလဲၣ်ဖံတဲ. ပှၤတမ့ၢ်ဘၣ်ဖံသးတဘၣ်နီတမံၤဘၣ်တဲဝဲ. အါ အဖံတဲအီၤ နကဘၣ်ဘၣ်တၢ်နမံၤလၢကလံၣ်ညါဒ်နတကါအံၤနီၤ ခဲနီၤခါဘၣ် နတဲပျးယၤမ့ၢ်ယိ. ပှၤဝဲဝၤလီၤခိၣ်ဝၤလီၤခါ အၢ ဖံယကတဲပျးနၤဒၣ်ဝဲ တဲဝဲ ယမ့ၢ်တဲနၤဒ်တဘၣ်တၢ်နီတမံၤအခီ ဒ်သိးဒီးယလံၣ်နၤမး တဲဝဲဒၣ်. အအံၤယဖံတဲဝဲတၢ်လၢစီၤပၤန့ၣ် မဟါဒီး ယလဲၤဟးမးလၢအအိၣ်ဒီး အဝဲတဲ တဲတဲဒၣ်တပျၢ်ဖိလီၤတၢ်, အဝဲတဲလၢ သးဖိမုၣ်တဂၤန့ၣ် ကြၢးဘၣ်တၢ်ဘၣ်တသး စးထီၣ်မ့ၢ်လၢ တၢ်နီၢ်ဆံးဆံးန့ၣ် တုၤလၢတၢ်မုၢ်ကနီၤချုး ဒ်လီၤတၢ်တဒုးဟးထီၣ်လၢခိနီတဘျီဘၣ်. အခါန့ၣ် တၢ်တဲဘၣ်ထၣ်ဘၣ်တသး တၢ်တဲသး, တၢ်တဲအီၤမၤတဂ့ၤ ဝံသးစူၤ သးဝဲဒၣ်ဒီးပှၤဖှီၣ်ဖိပှၤယာ်ဖိ သးကဲလၢဖိၣ်ဃဲဆၢခိၣ်, သးတချုးမိၢ်ကၠိပၢ်ဘၣ်. အါ အဝဲတဲဝဲဒၣ် တချုးမိၢ်ကၠိပၢ်ဘၣ် ဆိသးကမၤန့ၣ် သးကမၤ, ဘျီဒီးသးဆိကမိၣ်အါထီၣ်ကန့ၣ်ဘျီဒီး သးမံတန့ၢ်ဘၣ်ကန့ၣ်လီၤ ဖံတဲ သးမံတန့ၢ်အီၤလၢသးဖီအီၣ်သးအီၣ်လၢမုၢ်ခံမုၢ်နၤအံၤန့ၣ်. အဖံတဲအီၤ တၢ်ဂ့ၢ်ကီတအိၣ်ဘၣ် တၢ်လၢမုၢ်ကနီၤဖိသၣ်ခွါန့ၣ် ပှၤဒိၣ်မ့ၢ်ဂ့ၤ ပှၤထီမ့ၢ်ဂ့ၤ အဖံတဲအီၤ နမ့ၢ်ဖံးအီၣ် နမ့ၢ်မၤအီၣ်န့ၣ် နတလီၤဒိတလီၤဘှးဘၣ်နီတဘျီဘၣ် တၢ်လၢကွံန့ၣ် ကဲထီၣ်ဝဲဒၣ်စှၤကဲသ့, တၢ်လၢစှၤကဲန့ၣ် ကဲထီၣ်ကွံသ့လီၤ. ဖံတဲတလိၣ်ဆိကမိၣ်ဖးထီဖးယွဲၢ်တၢ်ဘၣ်, တၢ်လၢပှၤကညီန့ၣ် ဟဲဝဲဒၣ်တၢ်လၢ်လီၤ. တၢ်လၢပှၤဖှီၣ်ဖိန့ၣ် တခီဘျီန့ၣ်ဘၣ်ဂၤန့ၣ် မၤစုဒုၣ်အီၣ်ကွၢ်ဖိတုၤလၢန့ၢ်ဖိန့ၢ်မါလီၤန့ၣ် ကဲထီၣ်ဘၣ်လၢပှၤဒိၣ်ပှၤထီန့ၣ်အိၣ်ဒီဒူၣ်ဒီထၢလီၤ. ဖံတဲ နဘၣ်ဆိကမိၣ်အါတၢ်ဘၣ်. ပှၤပိာ်မုၣ်ဒီးဂၤပိာ်ခွါလီၤ. မ့ၢ်န့ၢ်ဘၣ်လီၤသးလီၤ နဘၣ်ဖီဃုလီၤသးလီၤ အဖံတဲအီၤ. အၢ နမ့ၢ်နမ့ၢ် ယဖံတဲ ခီဒုး ယဖံသ့ၣ်မ့ၢ် အဲၣ်လီၤဒီး စီၤပၤမ့ၢ်အဲၣ်လၢယဘၣ်မၤလီၤသး တၢ်ဒုး အဆိကမိၣ်ဝဲဒ်နီၤ. ကဲတဲဖံဒီး တၢ်ဆၢကတီၢ်ဘိးလၢပကဘၣ်ကိၢ်ဘၣ်ဖဲးလံမး ဖံတဲဝဲ, ပဘၣ်ကိၢ်ဘၣ်ဖဲးဒီး ပကဘၣ်လဲၤဆှၣ်ဝဲဒူလၢ်မတၤလၢ်အံၤနီၤ. ဒီးဖံတဲမ့ၢ်ဘၣ်လဲၤဆှၣ်ဒီးလဲၤဆှၣ်ယၤ တၢ်လံၤဒီး နလဲၤဆှၣ်ကွၢ်ကွၢ် လၢနကစၢ်ကဲးန့ၣ် ဖံဝဲဒီးဖံလဲၤတကဲလၢၤဘၣ် ဖံသးပှၢ်ထီၣ်လံ. သနာ်က့လၢ နမ့ၢ်တၢ်လိၣ်မ့ၢ်ကးအိၣ်လၢ နမ့ၢ်တၢ်လိာ်ကွၢ်ဃူဃာ်ဃၢၤ လၢဟ့ၣ်ဂံၢ်ဘါနၤလၢတၢ်ပီၢ်တၢ်တဲဒီးဖံမၤသ့, ဟ့ၣ်ဂံၢ်ဘါလၢတၢ်ဖံးတၢ်မၤတပၤဒီးဖံမၤတကဲလၢၤဘၣ် ဖံတဲနၤ. အါ ဘၣ်ကိၢ်ဘၣ် ဖံတဲ မ့မ့ၢ်အီၣ်မ့ၢ်ကဲန့ၣ်ကဲလံ ဖံတဲဝဲ. အဖံတဲအီၤ အီၣ်ဒုးအီၣ်ကဲဝဲဒီး ခဲအံၤဒုး တဘျီန့ၣ်ဝဲလဲၤဆှၣ်ဝဲဒူလၢ်န့ၣ်နီၤ, ဆှၣ်ဝဲ ဆှၣ်ဆှၣ်ကွၢ်တၢ်လူၤ အိၣ်လ့ခီၣ်ထံးတဘ့ၣ်, အိၣ်ဒီးထံဖိကျိယွၤလီၤဒီးထံမူထီၣ်ပၢၢ်ဖဲလ့ကပၤန့ၣ်အိၣ်တဆူနီၤ. ထံမူထီၣ်ပၢၢ်တဆူန့ၣ် တဲဒၣ်ခီၣ်ထံးန့ၣ် ဝဲလီၤဆူဝဲဒၣ်န့ၣ် ကဲထီၣ်ဝဲဒၣ်ကွံဖိတကွံန့ၣ် ဆှံတံၢ် ထံဂ့ၤတံၢ်နီၤ. ပှၢ်ဝဲကွၢ်တၢ်တလိၣ်ဒုး ဘၣ်ဃးတၢ်ဆီလၢ်တလိၣ်ဒုး မ့ၢ်ဘၣ်ဃးလၢ ဘုလီၢ်တလိၣ်တဲလၢၤဘၣ်, ဘုဒုး ဂ့ၤဂ့ၤဝါဝါ တမ့ၢ်လၢတၢ်ဘံဒိၣ်ဒိၣ်ဘၣ်ဖဲ တၢ်ကဘျၣ်ကဘျၣ်လီၤဝဲ. ပှၢ်ဝဲကွၢ်လီၤဝဲထံဃီဒီးဝဲလဲၤကျီနီၣ်ဝဲဒၣ်လီၤနီၤ, ဝဲလဲၤကျီနီၣ်ဘျၣ်ဘျီဘျီတၢ် တုၤမ့ၢ်လၢကျီနီၣ်ဘျၣ်ဘျီဒီးကွၢ်လီၤဒီး ဝဲဒီးကဲလံ မ့ၢ်ယဲၢ်နၤဃုနၤဒီးလီၤလံ. တဘျီညါန့ၣ် ကွၢ်လီၤဝဲဒၣ်ဝံၤလီၤဒီးဝဲက့ၤ, ဝဲန့ၣ်ကျီနီၣ်ဝဲတဆူကဆူလီၤဒီးဝဲက့ၤ, က့ၤလီၤဒီးအဖံတဲအမၤသးလီၤတၢ်လံ, နလဲၤကွၢ်ဘုလၢ်န့ၣ်မးန့ၣ် တလိၣ်လိၣ်ယၤ, အန့ၣ်ဒုးန့ၣ် မ့ၢ်နၤဖံတဲဝဲ ဖံတဲမ့ၢ်န့ၢ်တဘၣ်လံ, လၢဂီၤဒီးလဲၤကိၢ်က့ၤလဲၤဖဲးက့ၤအီၤ ဖံတဲ. မ့ၢ်ဘၣ်လဲၤဒီးလဲၤယၤ ဖံတဲ, ဘၣ်ကနၣ်ဖံတၢ်ကတိၤက့ၤမးနီၤ, တၢ်ဖံကွၢ်ဒိၣ်အီၤလၢနီၢ်ဆံးဆံးန့ၣ် ကနၣ်ဖံတၢ်ကတိၤ ဘျီခဲန့ၣ် တၢ်မုၢ်ဂီၤခီဂဲၤထၢၣ်ဖီမ့ၤဂီၤ, ဘျီဒီးဘိၣ်ထီၣ်မ့ၤဘိၣ်ထီၣ်ထံ ကျ့ထီၣ်ခဲ ကျ့ထီၣ်ကွၢ်ဒီးလဲၤဝဲဒၣ်န့ၣ်, ဝဲဖဲဒၣ်ဒုးပှၤတဂၤဝဲန့ၣ် ဘၣ်ဃးလၢဘုချံန့ၣ် လွံၢ်နၤယဲၢ်နၤဃုနၤန့ၣ် ဖဲတနံၤဒီးခံနံၤလဲၣ်နီၤ, သ့ၣ်ဖးဒိၣ်ကျါဘၣ်န့ၣ် တၢ်ဒုးဖဲအီၤဒုး တမ့ၢ်လၢသ့ၣ်ဖးဒိၣ်ယဘၣ်နီၤ, ဘၣ်သ့ၣ်ဝဲပရီၣ်တီၢ်ဖဲ ဘၣ်တဖီဟူတဖီဟူတဖီဟူကန့ၣ်လီၤနီၤ. ဘျီန့ၣ်ဝဲဖဲးဝဲသၢနံၤလီၤဒုး ပှၢ်လီၤလံ ဃုာ်တလီၢ်ကွၢ်နီၤ, ဃုာ်တလီၢ်ကွၢ်လီၤဒုးတၢ် ဖဲးဝဲဝံၤ ဝဲန့ၣ်တၢ်ဖဲးတၢ်ချ့န့ၣ် မၤတၢ်ချ့ဝဲညီမၤတၢ်ချ့နီၤ, ပှၢ်ဒ်သိးလၢ စီၤပၤန့ၣ် ဝဲကနၣ်စီၤပၤဒ်သိးဒီး အဝဲဖဲးဃုာ်န့ၣ် ဒ်သိးဒီးဝဲစၢၢ်ဆၢသးဒီးစီၤပၤန့ၣ် ဒ်သိးလၢ တၢ်လူဒ်သိးကွၢ်ဃီၤလူ ကစၢၢ်ဝဲတန့ၢ်ပၤန့ၣ် ပာ်ကျီတၢ်သီၣ်ကျီကျါ ကျီကျါသ့ၣ်ကၢ်လီၤသီၣ်ပြိပြါ ပြိပြါနီၤ, စီၤပၤပျဲၢ်စီၤပၤဘီၣ်ဒီးစီၤပၤဖိစီၤပၤလံၤကိၢ်ဝဲသ့ၣ်န့ၣ်နီၤ ကၢ်လီၤသီၣ်ဝဲတရၢတရၢန့ၣ် တဘျီန့ၣ်တၢ် ဒီးတနံၤအီၤလီၤန့ၣ် ဝဲလဲၤဟးလၢစီၤပၤအိၣ်နီၤ, ပှၢ်လဲၤဟးလၢစီၤပၤအိၣ်လီၤဒုးတၢ် ဖါတံၢ်စီၤပၤမးနကိၢ်နဖဲးလံဧါ, ဝဲ, တဲမဟါတနံၤန့ၣ် တဟါတနံၤန့ၣ် သးပျဲၢ်သးဘီၣ်သးဖိသးလံၤလဲၤဖဲးမး တဲဝဲ, ဒီးနဲဒၣ်မး ဖိဒိၣ်ဖိၣ်ဃဲနဖဲးဝံၤခီလံဧါ ဖဲးဘၣ်ဒံးဘၣ်ခီဧါ, ဒီးသးဖဲးန့ၣ် သးဖဲးဝံၤလံဧါ, တဲသးဖဲးတၢ်မ့ၢ်အံၣ်တလၢအသ့ၣ်ညါဘၣ်, သးဖဲးသၢနံၤလီၤဒီး ဖိဒိၣ်ဖိၣ်ဃဲန့ၣ် နဖဲးသၢနံၤဒီး တၢ်န့ၣ်ကလီၤယၤသၢနၤ တနံၤတနၤန့ၣ်ယၤ, သ့ၣ်ညါဘၣ် တဲတၢ်ဆိကမိၣ်မ့ၢ်တပျံၤဘၣ်ဒီး မ့မ့ၢ်ယဲၢ်နၤဃုနၤဒီးလီၤအသး, စီၤပၤကနၣ်ဒီးမၤဒီးလံနၤ ဖိဒိၣ်တဂၤဒီးပှၢ်, လၢယဲၢ်နၤဃုနၤယၤဒီးမ့ၢ်ဧါ, အါမ့ၢ် ဖိဒိၣ်ဖိၣ်ဃဲဒီးမ့ၢ်, ထံၣ်ဘၣ်လံဒီးတၢ် ဒီးဖိဒိၣ်ဖိၣ်ဃဲဒီးမ့ၢ်ချ့မ့ၢ်ဒါဒီး လိၣ်ဟဲဖဲးစီၤကတံၢ်ယဲၢ်မး, မ့ၢ်ဘၣ်ဟဲဖဲးဒီးဟဲဖဲးယၤ တံၢ်ဘၣ်ကိၢ်ဘၣ်ဂီၤဘၣ်န့ၣ် တဲဝဲ. တဘျီန့ၣ်တၢ် မ့ၢ်ဝဲမုၢ်ဘှါထီၣ် ပမ့ၢ်တဲလၢဖုၣ်နီၤ, ဘၣ်လူၤတဲလၢဖုၣ်ပတီၤပတီၤယၤနီၤ, ဝဲမ့ၢ်တယၤတယၤမးမးလီၤဒီးပှၢ် ဒ်သိး အဝဲလဲၤတၢ်ဆၢကတီၢ်ထီတလၢနီၤ. တဘျီန့ၣ်တၢ် ဝဲက့ၤတုၤလီၤဒီး ပမ့ၢ်တဲလၢမုၢ်ဘှါလီၤဒီး ဝဲဟဲလီၤဒီးတၢ် မူဒါဃဲဖးဒိၣ်တဘ့ၣ် လဲၤဖဲးပျၢ်ဝဲစီၤပၤန့ၣ်နီၤ. ခဲန့ၣ် လဲၤလဲၤတုၤလီၤဒီး စီၤပၤတဲ ပဖဲးမၤန့ၢ်နီၢ်အံၤဒၣ် ပကဘၣ်ဖဲး, ဖါတံၢ်စီၤပၤတဲ ဖဲနကဖဲးတုၤလီၤန့ၣ် လဲၤကျီပာ်နီၣ်န့ၢ်သးဆၢမး. ကျီညါခဲန့ၣ် စီၤပၤန့ၣ် ကျီပျၢ်ဝဲဒၣ်န့ၣ် ကျီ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 ဝးဝးဘျီန့ၣ် ဟဲက့ၤလၢဖိၣ်ဃဲအိၣ်, ဟဲက့ၤလၢဖိၣ်ဃဲဘျီဒီး တဲဒၣ်ဖိဒိၣ်ဖိၣ်ဃဲဘၣ် သးကမၤန့ၣ်တုၤလၢ သးကျီနီၣ် သးကျီနီၣ်န့ၣ်ကတၢၢ်တၢၢ်လီၤ. ခီဒုးဖဲးဒုးဘၣ်သီက့ၤသီ သးဖိသးလံၤတၢ်ဒုး ပလီညါခဲန့ၣ် ဖိၣ်ဃဲကွၢ်ဃီန့ၣ် ဖးယံာ်ဖးယံာ်ယံာ်နီၤ ဖးလဲၢ်ဒုးဖးလဲၢ်အီၤ, ဖိၣ်ဃဲဝၢ်လၢ အကတၢၢ်နီၤ ဖိၣ်ဃဲဖဲးန့ၣ်နီၤ ဖြီမးဖြီ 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 ဖြီမးတဂ့ၤ, ထီၣ်တုၤဒံးတဒီ, ဟဲက့ၤလီၤကျီဒီး ပြး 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 ပြးတဒီ, ထီၣ်တဒီလီၤတဒီလီၤ, ပှၤအသုဝဲတဆှၢန့ၣ် ကျီ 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 ဖးဖီန့ၣ် ဖိၣ်ဃဲထီၣ်တုၤဒံးသၢဒီနီၤ. ဘျီအိၣ်က့ၤထီၣ်က့ၤတဒီ, တၢ်ဘၢၣ်စၢၤနီၤ ဖိၣ်ဃဲထီၣ်တဒီဒီဒုးအါယၤသံလီၤနီၤ. ဘျီန့ၣ်အိၣ်ထီၣ်က့ၤတဒီ, ခါန့ၣ် ဟဲက့ၤလိၤတုၤဝဲဖဲ အိၣ်က့ၤတဒီဖဲ ပှၤဖဲးဝဲအဃၢၤတဒီန့ၣ်နီၤ. ပှၤဖဲးန့ၣ်ဘူး ကထီၣ်ဘးန့ၣ် ပှၤဖိၣ်ဃဲကလၢလီၤလၢခီၣ်ထံးန့ၣ် တဲထူလီၤနီၤ, ဖဲး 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 ထီၣ်တုၤလၢပှၤအိၣ်, ဟ့ တဲဘၣ်ညီအိၣ်ဘှံးအိၣ်သါဒုး သုဖဲးဒီးဆူၣ်လံ ဟ့ ဒီးကတဲ ဆူၣ်ဘၣ်နီၤ. ခဲန့ၣ် ဖိၣ်ဃဲမိၢ်ကအိၣ်ဘှံးတပျၢ်နီၤန့ၣ် ဟ့ ဟိးဒီးခီ, ဖိၣ်ဃဲဟိးဒီး ဖိၣ်ဃဲဖဲးဒီးယဲၢ်ပနံးန့ၣ်မွဲ, ယဲၢ်ပနံးမွဲလီၤန့ၣ် ဟဲက့ၤဖဲးစၢၤဒီးပှၤတပျၢ်န့ၣ်နီၤ. ဒီးပှၤတဲ ပှၤဖိၣ်ဃဲလူၢ်တၢ်ဝါ လူၢ်တၢ်ဃၢၤသ့ၣ်န့ၣ် လဲၤဖဲးဝံၤလံဧါ. ဒီးသ့ၣ်ညါ တဲစီၤပၤ စီၤပၤကျီပနီၣ်တၢ်တပၣ်ဒုး ဘၣ်သးဒုး သးဖဲးဒၣ်ဒုး သးဖဲးဝဲစီၤပၤကျီနီၣ်တၢ်ပတီၢ်ပတီၢ်န့ၣ်လဲၣ် တဲဝဲ. ဝဲစီၤပၤကနၣ်တမ့ၢ်ဒၣ်ယၤနီၤ ဖိဒိၣ်ဖိၣ်ဃဲတဂၤအံၤ မၤဒီးလံနီၤ. ဘျီန့ၣ်စီၤပၤလဲၤတရံးကွၢ်န့ၣ် စီၤပၤတရံးကွၢ်ပှၤမ့ၢ်နီၤ ဖိဒိၣ်တဂၤဝံၤပာ်ညီဒီး, အ့ အ့ ကစၢ်ကျိတဂၤဒုး မ့ၢ်ဒၣ်လၢနၤမၤတၢ်ဒုး, တၢ်ဒုးလၢမၤစၢၤန့ၣ် အါ တၢ်ညီဟဲဝဲလၢတၢ်လၢ်ယဲ ဟဲသုစီၤပၤဆိကမိၣ်ဝဲ, ပှၤဝဲဒုးကဲလံနီၤ မၤလၢဖိမၤလၢမၢ်ဒုးသ့မုၢ်နီၤလီၤ. ပှၤတံၢ်စီၤပၤဒုးသးတလၢာ်လၢၤဘၣ်သ့ၣ်ညါခဲန့ၣ် ဘျီန့ၣ်တၢ် တဲတံၢ်စီၤပၤန့ၣ်မၤနီၣ်ယၤ နီၣ်အံၤ ဒီးတဲဝဲ, နီၣ်အံၤန့ၣ် တၢ်ပဖဲး ဒီးဆိကမိၣ်န့ၣ် ပကက့ၤမၤတသံၣ်လီၢ်လံၤန့ၣ် တနီၤ, ဒီးပဖဲးလဲၤလဲၤလီၤဒုးမၤတပ့ၢ်ဘၣ်, ပမ့ၢ်န့ၢ်တၢ်လိၣ်ဖဲထိၣ်တၢ်လိၣ်ဒုး ဘုချံ 10 ဘျဲၣ်ဒုးလၢာ်လံ, တံၢ်စီၤပၤတဲအီၤ, အၢဒီး မ့ၢ်လၢာ်ဒီး တဲတဖဲးမၤလၢဂၤလၢၤဘၣ်ယၤ မၤလၢၤဘၣ်တဲဝဲ, ပမၤကမၤက့ၤလၢသံၣ်လီၢ်လံၤ ပဘၣ်ပိၢ်က့ၤသ့ၣ်ဘျၢဒိၣ်ဆံးဒိၣ်ဆံး, မ့ၢ်န့ၣ်ဒုးဖဲးဝံၤဒီးလံ, ဝံၤလံ. ဘျီညါခဲန့ၣ်က့ၤ ဒီးဝဲဒၣ်လၢဟံၣ်န့ၣ်ဖဲးဝံၤလီၤနီၤ က့ၤလၢဟံၣ်လီၤဒုးတၢ်, ဝဲတဲတံၢ်စီၤပၤနီၤ, လၢဂီၤမး ပကလဲၤကက့ၤဒီးဖဲလဲၣ် လိၣ်ဘၣ်မၤက့ၤမနုၤဒုးလီၤအံၤ, ပှၤဒီးတံၢ်စီၤပၤတဲအီၤ တၢ်ဖံးတၢ်မၤလၢဂီၤဒုးတအိၣ်ဒံးဘၣ်နၤဖိဒိၣ်, ပှၤတံၢ်စီၤပၤဒုး တၢ်က့ၤကးသးဖိမုၣ်ဒုးကဲထီၣ်လံနၤ တဲဖိဒိၣ်ဖိၣ်ဃဲ ခါဒုး မ့ၢ် နကမၤဆံးယံာ်န့ၣ်လၢမၤခါယၤ မၤလၢဖံးတၢ်ဝံၤမၤတၢ်ဝံၤအညီ ပှၤဝဲနီၢ်ကရီနီၤနၤ, ထးခိၣ်တၢ်တဲမတုာ်ဒီးရီနီၤ, ပှၤဝဲဆိကမိၣ်ထံဒီးတပျၢ်နီၤနီၤ, ပှၤဒီးတံၢ်စီၤပၤတဲတၢ်တခါန့ၣ်ဒုး တဲလီၤတံၢ်ဘၣ်သ့လဲၣ်နၤ နမၤတၢ်ကွဲးန့ၣ် အါ တံၢ်စီၤပၤတဲနတဲလီၤတံၢ်တသ့နီတဘျီယၤလၢနၤနၤဒီး ယကးနၤန့ၣ်တၢ်မ့ၢ်တၢ်တီ, နတဲလီၤတံၢ်တသ့နီတဘျီဒီးကလဲၣ်နၤ, အိၣ်ဒီး မၤတဘၣ်ဘၣ် တဲတံၢ်စီၤပၤဒီးကွၢ်လၢနၤလီၤမး နမ့ၢ်အဲၣ်ဒိး ခီဒုး မၤခါအံၤသ့ မၤခဲညါတသ့ တဲပှၤဝဲတဲတဘၣ်လၢၤဒီး, မ့ၢ်မၤခါခီဒုးဒီး တၢ်ဝဲဒုးသးတဲ နၤယိယိလီၤဒ်သိးလၢညါလီၤ တဲသးတၢ်အိၣ်တၢ်တယီၤဘၣ်, ဒီးအိၣ်ဒီးသးဖံခံဂၤ သးဘၣ်ကွဲလုၢ်အီၣ်က့ၤသးဖံန့ၣ်, ဒီးနထံၣ်လီၤ နသ့ၣ်ညါလီၤ တဲတံၢ်စီၤပၤခီဒုး ခဲကီးမုၢ်တနံၤခံကတၢၢ်ဒုး တဲဆူးတဲဆါသးတဂ့ၤ, သးတတဲဆါနၤဘၣ်တဲဝဲ, ဖိဒိၣ်ဖိၣ်ဃဲဒီး နဘၣ်သးအုးသးကါဒီးလၢ တၢ်တပၤန့ၣ်မၤလဲၣ်နၤ, တဘျီန့ၣ်ညါခဲဘျီန့ၣ်တၢ်, စီၤပၤက့ၤတဲလီၤတံၢ်ဝဲဒၣ်အဖိမုၣ်ဘျီဒုး, ကဲခါဒုးပဖဲးဒၣ်ဒုးဝံၤလံ, ပကဘၣ်ဖျီက့ၤနပုၢ်သဒါ ဒီးအဒ်သိးဒီး အပုၢ်အဝဲၢ်ခံဂၤသၢဂၤဒီး တဲဝဲတမ့ၢ်ဘၣ်ပၢ်, ပဝဲဒီးပကဲလၢသးဝဲၢ်ဒီး နတတ့ဆိဖျီဆိပှၤဘၣ်မလဲၣ်, လၢပပုၢ်သဒါဒီး ပအဲၣ်အီၤကွံအီၤတဘၢ, ဘၣ်န့ၣ်ဒီးပတဒုးဟးထီၣ်လၢ မုၢ်ကပဲာ်လါကပီၤနီၢ်ခဲနီၢ်ခီဒီး, နကဒုးတ့အီၤဒီးပိာ်တၢ်ပိာ်ခွါဒီး မ့ၢ်ကသ့ၣ်ညါပိာ်ခွါဂ့ၢ်ပိာ်ခွါကျိၤယၤအပၢ် အါ အပၢ်တဲအီၤတလိၣ်တဲဘၣ်တၢ်တခါန့ၣ်, ပိာ်ခွါဂ့ၢ်ပိာ်ခွါကျိၤဒီး အိၣ်ဒီးဘျၢဘီက့ၣ်ထံ အိၣ်ဒီးဘျၢဘီက့ၣ်ထံန့ၣ် ကဘၣ်ကျၢၤဝဲဒီး, မ့ၢ်န့ၣ်မ့ၢ် အပၢ်ဝဲတဲ တၢ် ဘျၢဘီက့ၣ်ထံ သ့ၣ်ညါသိဘျၢဘီက့ၣ်ထံတခါဒီး တမ့ၢ်ယၤအပၢ်တဲ တဘၣ်သ့ၣ်ညါတၢ်လၢပှၤပိာ်ခွါန့ၣ်, ဘၣ်သ့ၣ်ညါဒၣ်ဂ့ၢ်အကျိၤ အလဲၤအက့ၤက့ၤ မ့ၢ်တဲလိၤနၤကျၢၤလၢထးလံ တဲတၢ်ဂ့ၢ်တၢ်ကျိၤန့ၣ်, ဒီးသုဝဲန့ၣ် သုပှၢ်သ့ၣ်ပှၢ်ဝါလီၤ သုဆိကမိၣ် တၢ်နီတမံၤဘၣ်တဲဝဲ. အၢ ဒီးပၢ် မ့ၢ်ကန့ၣ်ဒီး နကဲလၢမိၢ်ကဲလၢပၢ်လီၤ နမ့ၢ်တဲဝံၤလီၤဒီး ပဝံၤလီၤတဲဝဲ. ဒီးနကမၤဆံးဆံးမီၢ်လီၤအံၤ ဒီးဆိကမိၣ်န့ၣ် လၢဂီၤမး တဲဝဲ လၢဂီၤန့ၣ် ပကစးထီၣ်တၢ်ရဲၣ်တၢ်ကျဲၤ, ပကဘၣ်တ့ထီၣ်တၢ်အီၣ်မ့ၤလီၢ် တၢ်အီထံလီၢ်ဒီး ပတမူတကိးသ့ၣ်အိၣ်တပူၤညါခဲ အၢ ဒီးဘျီညါခဲန့ၣ်တၢ် ပမ့ၢ်တဲလၢဖုၣ်န့ၣ် မုၢ်ဝါတၢ် စီၤပၤကိးထီၣ်ဝဲဒၣ်ပျဲၢ်ဘီၣ် တ့ထီၣ်ဝဲဒၣ်တၢ်လီၢ်တၢ်ကျဲ တၢ်အီၣ်မ့ၤလီၢ် တၢ်အီထံလီၢ်နီၤ. ဘျီန့ၣ်ဂၤတ့ထီၣ်ဝံၤဘျီန့ၣ်တၢ် စီၤပၤန့ၣ်ကိးထီၣ်ပျဲၢ်ဘီၣ်ကဲ ပျဲၢ်သ့ၣ်ဘီၣ်သ့ၣ်ဘၣ်ဃးလၢဂီၤခဲတဂၤ တီၢ်သံလီၤထိ တီၢ်သံလီၤဆီ သးကဖျီဝဲဒၣ်သးဖိမုၣ်သဒါဒီးဖိၣ်ဃဲအံၤ အၢ ဒီး တနီၤနီၤဂၤတဲနီၤ စီၤပၤသ့ၣ်ဘၣ်မနုၤလဲၣ်နီၤ မၤလၢဖိၣ်ဃဲနီၤ ဖိၣ်ဃဲ ဒီးတၢ်ဒိတၢ်တယၢၤဘၣ် လၢပှၤအံၤဒီးဘၣ်လၢတထံၣ်ပှၤဘၣ်နီၤ. တနီၤနီၤန့ၣ် ပှၤသဝီဖိသ့ၣ် ထးခိၣ်အါဆူဒီးတဲကြီကန့ၣ်အိၣ်ယဲနီၤ. တနီၤနီၤသ့ၣ် ပှၤကညီလၢတၢ်အိၣ်တၢ်ယီၤဒီးအိၣ်ဒီဒူၣ်ယဲနီၤ. တနီၤနီၤပှၤလၢတၢ်အိၣ်တၢ်ယီၤဒီးအဲၣ်စီၤပၤသ့ၣ် ပဝဲပတၢ်အိၣ်တၢ်ယီၤဒီးတဘၢဘၢအံၤ စီၤပၤတထံၣ်ဘၣ်ယဲနီၤ. စီၤပၤန့ၣ်ကိးဝဲလၢမၤဘၣ်ဒ် ထံၣ်ထီၣ်လၢဖိၣ်ဃဲဟးယီၤပဲဖျိတဂၤဒၣ် လၢဖံးအီၣ်တမုာ်မၤအီၣ်တမုာ်ဘၣ်ဒီး အဝဲကကိးဝဲလၢမၤဒီး စီၤပၤဒုးဖးတပံၤဟးဂီၤဘၣ်ညါအၢ အၢ တနီၤနီၤဂၤတဲ မၤတဂ့ၤ ဖိၣ်ဃဲနာ်က့န့ၣ် ဖိၣ်ဃဲန့ၣ် ပှၤဖံးတၢ်မၤတၢ်ကနးလီၤ. အယီၤကျိနာ်က့န့ၣ် အီၣ်ဘၣ်တၢ်ဖံးတၢ်ညၣ်လၢအဃိတဘျုးဘျီလံ. တနီၤဂၤတဲန့ၣ်အိၣ်ယဲနီၤ. ပှၤ စီၤပၤနာ်က့တဲနာ်က့ဒုး အဝဲတခဲဘၣ်နီၤ. စီၤပၤတဲတၢ်ထံၣ်ဘၣ်ဝဲဒၣ်အစုခီၣ်ဖံးတၢ်မၤတၢ်ဝံၤလံနီၤ. ပှၤကညီလၢတၢ်အိၣ်သ့ၣ်တဖၣ်န့ၣ် လူၤဖိၣ်ဃဲခံတချုးနီတဂၤတဘၣ်ဃးတၢ်ဖံးတၢ်မၤနီၤ. ပှၤတဘျီန့ၣ်တၢ် မၢဒၣ်ဝဲဒၣ်အပျဲၢ်ဖိပျဲၢ်လံၤတီၢ်လီၤ သံလီၤဘၣ်တၢ်ထီၣ်ဖိဆီဖိမတၤဒုးဝံၤလံ. ပှၤတ့ထီၣ်ဖီထီၣ်လံ. ဘျီန့ၣ်ဖိၣ်ဃဲန့ၣ်ဒုး မုၢ်ဝါထီၣ်ဒုးကဟဲလီၤ ကဲဝဲဒၣ်ဖံန့ၣ်ပှၤ ဘျီခဲန့ၣ် ဖံတဲအီၤ တၢ်လံၤနကးကီၢ်ခီဧါ, ကကးကီၢ်ဘၣ်. ဖံတဲလၢဂီၤဒုးပဘၣ်လဲၤနီၢ်ကီၢ် စီၤပၤဘၣ်လီၤပှၤ ဒီး စီၤပၤန့ၣ် အဲၣ်မးနမၤဝဲန့ၣ်လၢအမၤတကဲယဲၢ်ဒီးနဖံလံၤ, သ့ၣ်ညါဘၣ် တဲဝဲတၢ်ကဲတကဲဒီး နလဲၤကွၢ်ကွၢ်မး နမ့ၢ်တနာ်ယွၤခဲနတဲယအီၣ်လံနၤ ပလဲၤလီၤ မ့ၢ်ဒ်န့ၣ်န့ၣ် ဘျီညါခဲန့ၣ် အဖံန့ၣ် မၤတၢ်ဘီနီၣ်ထီဘိလွဲ ကျိ ကျိကျိလၢလွဲလွဲတုၤဝဲဒၣ်အံၤနီၤ. ပှၢ်လၢဖံဂီၢ်ဒုးလဲၤတုၤလၢမ့ၢ်ဒၣ်ကဲခဲန့ၣ် စီၤပၤဒီးအဲၣ်မးလၢ ဒုးအဲၣ်မးဒီးသးလံၤခွါဒ် ပှၢ်လီၤမညီလီၤလးန့ၣ် တဘျီန့ၣ်တၢ် အဝဲလဲၤတုၤလီၤဒုးကလံၤကလဲဝဲဒၣ်လၢကဆှၢနုာ်ဝဲဒၣ်လၢစီၤပၤဖိမုၣ်အိၣ်န့ၣ် ဆှၢနုာ်လၢစီၤပၤဖိမုၣ်အိၣ်ဘျီဒုးတၢ် ပှၤက့ၤန့ၢ်ဝဲဒၣ်စု က့ၤန့ၢ်ဝဲဒၣ်ခွါဒၣ် ပှၤအီၣ်မ့ၤ ပှၤလၢအီၣ်မ့ၤအီၣ်မ့ၤ ပှၤလၢအီသံးအီသံး ပှၤလၢအီသ့အီသ့ ပှၤလၢတဲတဲ ပှၤလၢမူမူလီၤနီၤ. ပှၤကညီအါဒုးအါဂၤဒုးအိၣ်ဝဲဒၣ်အမျိုးနီၤမျိုးလီၤနီၤ. ပှၤက့ၤန့ၢ်အစုက့ၤန့ၢ်အခီၣ် ပှၤအီၣ်မ့ၤအီထံဘျီဒုးပှၤက့ၤဝဲဒၣ်တဂၤဒုးလီၢ်တဂၤလၢလီၢ်န့ၣ်နီၤ. ဘၣ်ဃးဒီးလၢ ဖိကၠီဖိၣ်ဃဲဖံလီၤဒုးဟးက့ၤဝဲတဂၤလီၤနီၤ. ဟးက့ၤက့ၤတဂၤလီၤဒုး ပှၤမ့ၢ်ဘၣ်ဃးလၢအဘုဘ့ၣ်ဘုသးတအိၣ်ဒီဒူၣ်ယဲဒၣ်နီၤ. ပှၤအိၣ်က့ၤတဂၤ ဒီးယလံၤတအိၣ်ဒီးယၤဒုး တၢ်ယအိၣ်ဘၣ်မုာ်ယဲလီၤ ဝဲဆိကမိၣ်ဝဲဒၣ်န့ၣ် ဘျီညါခဲန့ၣ် ပမ့ၢ်ဘၣ်တဲအီၤလၢ ဖိၣ်ဃဲခွံၣ်ဘၢန့ၣ်ဒၣ် အဝဲန့ၢ်ဝဲဒၣ်ဒီး စီၤပၤဖိမုၣ်ဘျီဒုး အိၣ်ဒၣ်ပှဲၤနံၤပှဲၤသီလဲၣ်. သၢသီလၢစီၤပၤန့ၣ် တဒုးဟးလီၤလၢကီၢ်လၢဒ့ဘၣ်နီၤ. သၢသီလီၤဒုးတၢ် အီလုၢ်ထံအီလုၢ်နိ စံၣ်လီၤအီလုၢ်ထံအီလုၢ်နိန့ၣ် စံၣ်လီၤအီလုၢ်ထံ စံၣ်လီၤအီလုၢ်နိန့ၣ်လီၤဒုးတၢ် ဝဲကိးမ့ၢ်ဘၣ်မၤဖိၣ်ဃဲဧၢ တဲဝဲဒၣ် ဘၣ်ဃးဒီးလၢတၢ်ဆၢကတီၢ်ခါအံၤ တဲဝဲဒၣ် အခါဒုးမ့ၢ်ဘၣ်ဃးဒီးလၢနၤန့ၣ် ပှၤကိးဝဲဒၣ်လၢမိၤဆိလံ, တဲသးဝဲတဂၤလီၤ. သးကိးလၢဖိၣ်ဃဲန့ၣ် ဘၣ်ဃးလၢ ပှၤဒူပှၤသဝီ လၢခါခၢနဂၤကိးနၤလၢမိၤဆိလဲၤလဲၤလီၤ. မိၤဆိန့ၣ်မိၤဆိဒၣ်မး, ဘၣ်နီတမံၤဘၣ် တဲသးဝဲန့ၣ် အအံၤန့ၣ် တဲဝဲဒၣ် ဘၣ်ဃးလၢနၤဒုး နကွၢ်လီၤနသးဒုး နဘ့ၣ်တလဲကုတလဲလံ, ပှၤကညီန့ၣ် မ့ၢ်ဘၣ်ဃးလၢကူထီၣ်ထဲဖးဂီၤ သိးထီၣ်ဆ့ကၤဝါ, ကူထီၣ်နံၣ်မိၢ်ပှၢ် သိးထီၣ်ဆ့မိၢ်သူလီၤဒုး ဝဲဒုးတမ့ၢ်လၢမုၣ်ကနီၤဖိသၣ်ခွါလၢၤဘၣ်, မ့ၢ်တၢ်လၢပှၤတဲဝဲဒၣ် ပှၤဘၣ်ကဲမံၤပှၤကဲပှၢ်လံ, တဲဒၣ်ပှၤတ့မံၤတ့ပှၢ်သူဒုးဝံၤလံ, အိၣ်ကလၢဝဲလၢပှၤကကိးလၢတၢ်မိၢ်တၢ်ပၢ်လီၤ. အအံၤန့ၣ် သုဘၣ်သ့ၣ်ညါလီၤသးလံ, မုၣ်ပှၢ်ဖုပှၢ်လံ. တဲဝဲဒၣ် မ့ၢ်တဲလိတဲဒိပှၤဒီးပသ့ၣ်ညါဝဲ, မ့ၢ်တတဲလိတဲဒိပှၤဒီးပတသ့ၣ်ညါဘၣ် တဲဝဲ. အအံၤန့ၣ် တဲဝဲဒၣ် သုကဲမိၢ်သုကဲပၢ်လံ, ဒီးသုကဲမုၢ်သုကဲပှၢ်လံ. အအံၤန့ၣ် နမ့ၢ်ဟးထီၣ်ဟးလီၤတဘျီလၢ်လၢ်န့ၣ် နဘၣ်သ့ၣ်ညါ နဘၣ်နီၣ်လိာ်သးအီၤ, ယၤအိၣ်ဒီးယဖိအိၣ်ဒီးယမါလံ. နမ့ၢ်ထံၣ်ဘၣ်ဖုးပှၤကညီဂ့ၤ, ပှၤပိာ်မုၣ်န့ၣ်တဂၤဂ့ၤ တဂၤဂ့ၤန့ၣ် နကဆိကမိၣ်ကြီဒီးလၢ ဟ့ၣ်ယၤအံၤနီၢ်ပျဲၢ်ဖိသၣ်ခွါလီၤဒီး နတလိၣ်ဆိကမိၣ်ကြီလၢၤဘၣ်. အမံၤပှၢ်တဲအီၤ, ယၤန့ၣ်လၢညါခါရုၢ်ရုၢ်န့ၣ် ယတဆိကမိၣ်ကြီဘၣ် တဲဝဲဒၣ်. ပၢ်ကစၢ်စီၤပၤဧၢ, နမ့ၢ်တဆိကမိၣ်ဒ်ဂ့ၤ တဲဝဲဒၣ်. အခါဒုးဘၣ်ဃးဒီးတၢ်မၤလီၤဒုးပှဲၤန့ၣ် လီၤတဲာ်အိၣ်ဒီးလၢတၢ်ဖံးတၢ်မၤလိဂၤခဲဒီး ပကဘၣ်လဲၤဒွဲၣ်က့ၤဃုာ်, ဒီးမ့ၢ်ဘၣ်လဲၤဒွဲၣ်န့ၣ် မံၤပှၢ်တဲယကစၢ်လဲၤဒွဲၣ်သ့, ဒီးနဲဒၣ် အိၣ်ပၢ်ကၠီကၢ်အံၤဒီး နဘၣ်က့ၤဒွဲၣ်ဒီးနဃုာ်ဒံး, နမ့ၢ်တက့ၤဒွဲၣ်ဘၣ်ဒီး နဖံဒုးလဲၤဒွဲၣ်ဃုာ်လဲၤဒွဲၣ်ကျိာ်တသ့လၢၤဘၣ်, သးပှၢ်ဒိၣ်ထီၣ်လံ. အအံၤဒီးတုၤန့ၣ်ဆူညါအံၤ မၢက့ၤနဖံဟဲကအိၣ်လၢအံၤ ခဲညါခဲနညါဒီး ဒီးဘၣ်နီတမံၤဝဲလဲၣ် နပၢ်ကစၢ်စီၤပၤဧၢ တဲဝဲ. ပှၤတဘျီန့ၣ်တၢ် အိၣ်ဝဲဒၣ်န့ၣ် ပှဲၤနံၤပှဲၤသီလဲၣ်နၤ တဲဝဲဒၣ်. ပှၤလူၤဒီးအကျါအိၣ်တဂၤနီၤ ပှၤတဝီန့ၣ် လူၤအပျ့ၤန့ၣ်အိၣ်တဖျၢၣ်နၤ တဲဝဲဒၣ်. လၢအပျ့ၤတဖျၢၣ်န့ၣ် ဘၣ်ဃးဒီး ပှၤတၢ်လီၢ်တၢ်ကျဲတဘ့ၣ်န့ၣ် တဲဒၣ် ဟီၣ်ခိၣ်လီၢ်ပ့ၤလီၢ်တဘ့ၣ်န့ၣ် ဘၣ်ဃးပှၤတဘ့ၣ်န့ၣ် ဂၤလဲၤဖဲးတန့ၢ်ဘၣ်နၤ တၢ်လီၢ်ဒုးမုာ်ဖဲးအီၤဘုဒုးဂ့ၤနၤ တၢ်လီၢ်ပၢၢ်နၤ ပှၤဖဲးတဂၤဂၤန့ၣ် ပှၤဖဲးန့ၣ် အါတက့ၢ်လၢ ပှၤဘၣ်ဟးက့ၤစံၣ်လၢလဲၣ်လီၤနၤ ပှၤမ့ၢ်မၤတပှၢ်တၢၢ်ဒီးပှၤသံလီၤနၤ. မုၢ်နၤန့ၣ် တဲတၢ်ဟဲကိး ကိးမုၢ်နၤလီၤနီၤ. ပှၤမ့ၢ်လဲၤဖဲးတဂၤဂၤန့ၣ် တၢ်ဟဲကိး ကိးမုၢ်နၤလီၤ. ပှၤဂၤမ့ၢ်တတူၢ်ပှၢ်တၢၢ်န့ၣ်သံ, ပှၤကညီန့ၣ် အါတက့ၢ်လၢသံလီၤနီၤ. သံဒီးတထံၣ်အကၠိၣ်ဘၣ်နီၤ လီၤမူလီၤမၢ်ယါန့ၣ်လီၤ. ပှၤတၢ်လီၢ်လၢလၢခါခိၣ်ခါဃၢၤန့ၣ် တဲဒၣ်ပှၤဟးဖဲးအီၤဒီးလၢာ်ဝးဝးဝ့ၢ်ဝ့ၢ်လံ. အိၣ်ဝဲဒၣ်ပှၢ်တဘ့ၣ်လီၤနီၤ. ပှၢ်တဘ့ၣ်န့ၣ် တဲဝဲဒၣ်ပှၤပာ်ဝဲဒၣ်ဆၢန့ၣ် ကရံၣ်ဒ့ၣ်ကဝီၤကျိာ် ဒ်သိးဒီးမီကဲသၣ်နီၤ. တဲဒၣ်အနီၢ်သိးမီကဲသၣ်ဘၣ်နီၤ ဖးလဲၢ်နီၤ. ဘၣ်ဃးပှၢ်တဘ့ၣ်န့ၣ် ဖဲးတန့ၢ်ဘၣ်, ပှၤဒူဖိတဝီဖိတဖျၢၣ်န့ၣ် ပှၤဒူပှၤတဝီတဖျၢၣ်န့ၣ် မိၣ်သးဖဲးတပှၢ်နီၤ. မိၣ်သးဖဲးနာ်က့ဒီးဖဲးဝဲတဘူၣ်ဘၣ်. တဲဝဲဒၣ်လၢပှၢ်တဘ့ၣ်န့ၣ် အခၢၣ်သးန့ၣ် အိၣ်ဝဲဒၣ်ဒီးထံမူတမူနီၤ ဒ်သိးဒီးမီန့ၣ်နီၤ. အိၣ်ဒၣ်ဒီးထံမူတမူ, ပှၤပှၢ်တဘ့ၣ်န့ၣ် ပှၢ်မုာ်ပှၢ်ခုၣ်နီၤ. တမ့ၢ်လၢအိၣ်လၢဃီသူဃီဂီၤဖးဒိၣ်ဖးလံၤမ့ၢ်ဘၣ်နီၤ. သ့ၣ်န့ၣ်တဲဒၣ်အိၣ်ဖဲဘၣ်တဖီဟုတဖီဟုပရီၣ်တီၢ်န့ၣ် သ့ၣ်တဝၣ်န့ၣ် ခံးယုၢ်လၢယဲလီၤနီၤ. ပှၤဒူဖိတဝီဖိတမိၣ်သးလဲၤဖဲးနီၤ, ဖဲးလဲၤဖဲးန့ၣ် ဖဲးမ့ၢ်ဖဲးဘၣ်တလၢဝဲ အတၢ်ဆၢထံးလိၣ်န့ၣ်နီၤ ဟ့ၣ်ပနီၣ်ဝဲဒၣ်န့ၣ် တဲဒၣ်သ့ၣ်န့ၣ် ဟ့ၣ်ပနီၣ်ဝဲဒၣ်န့ၣ် ဘၣ်ဖဲးဝဲ အကွီနီၣ်လီၢ်ကွီနီၣ်လီၢ်န့ၣ် သ့ၣ်န့ၣ်အကွၢ်လီၤတဲဒၣ်. ဘၣ်ဃးလၢပှၢ်တဘ့ၣ်န့ၣ်နီၤ မ့ၢ်နုာ်အီၤလၢပှၢ်လီၤန့ၣ် သ့ၣ်န့ၣ်ကွၢ် လၢတမ့ၢ်တမ့ၢ်လၢပှၢ်တဘ့ၣ်ဖိန့ၣ် သ့ၣ်န့ၣ်တမျိုး ဘျီန့ၣ်တၢ် ပှၤဟးဃုဝဲဒၣ် ပှၤဒ်သိးဒီးတရူးတရၣ် ဒ်သိးကွၢ်တၢ်သ့လဲၣ် ဒ်သိးဒီးကလဲၤမၤ ကၠီၤပျီက့ၤတၢ်ကဒံကဒါဒ်သိးဒီးတရၣ် တနီၤနီၤလီၤကွၢ်ဝဲဒၣ်လၢပနဲ လီၤကွၢ်ဝဲဒၣ်လၢပကး ဒ်သိးဒီးဃ့ဝံသးစူၤကဖဲးအီၣ်ဝဲဒၣ်န့ၣ်နီၤ. ပှၤဟးဃု ဟးဃုလီၤဒီးတိလၢ ပှၤလဲၤတုၤလၢ ဖါတံၢ်စီၤပၤတဂၤန့ၣ်အိၣ်န့ၣ်နီၤ. ပှၤလဲၤတုၤအီၤတမ့ၢ်ဘၣ် ဖါတံၢ်စီၤပၤဧၢ, တနၢ်ဟူသရၣ်ဒိၣ်တမါထီလၢ အဟီၣ်ခိၣ်ဆူၣ်ပ့ၤဆူၣ်တကျါန့ၣ် မၤလီၤစၢ်ဝဲသ့န့ၣ်တအိၣ်ယၤ နဖါတံၢ်စီၤပၤန့ၣ်. ပှၤဖါတံၢ်စီၤပၤတဲအီၤ မ့ၢ်နဟီၣ်ခိၣ်ဆူၣ်ပ့ၤဆူၣ်အပိၢ်စၢ်ကလဲၣ်နသုတဲန့ၣ် ဘၣ်ဃးလၢ ပအိၣ်တၢ်လီၢ်ပအိၣ်တၢ်ကျဲန့ၣ် တဲဝဲဒၣ် ပလဲၤဖဲးအီၣ်လၢကစၢၢ် လဲၤဖဲးအီၣ်လၢသံၣ်ဖဲးအီၣ်ဃုာ်န့ၣ် တဲဒၣ် တၢ်လီၢ်အိၣ်က့ၤတလိၣ်လီၤ တဲဘၣ်ဃးလၢ ဃၣ်ခိၣ်ဃၣ်ဃၢၤန့ၣ် ပဖဲးအီၣ်ဒ်လဲၣ် အိၣ်တၢ်တလိၣ်န့ၣ် ပလဲၤဖဲးန့ၣ် လဲၤဖဲးတန့ၢ်ဘၣ် တဲဒၣ်. ပမ့ၢ်လဲၤဖဲးဘၣ်ဖုးတဂၤ လၢ်လၢ်န့ၣ် ပှၤကညီန့ၣ် အလီၤမၢ်မၤမၤလီၤမၢ် အလီၤမၢ်ကျဲဒ်လဲၣ်န့ၣ် တသ့ၣ်ညါဘၣ်. ပှၢ်တဘ့ၣ်န့ၣ် တဲဒၣ်တမ့ၢ်လၢပှၢ်ဒိၣ်ပှၢ်ထီဘၣ် တဲဒၣ်လၢအခံကီၢ်သးန့ၣ် နလဲၤဟးနာ်က့ တဘၣ်တၢ်နီတမံၤဘၣ် လဲၤဆဲးအီၣ်ခးအီၣ်တဘၣ်တၢ်နီတမံၤဘၣ် တဲဝဲ. သနာ်က့ဒီး တၢ်ဖိတၢ်လံၤဒီး တမ့ၢ်လၢအိၣ်အါဘၣ် ထီဒုးအိၣ် အိၣ်တအါယံၤဘၣ် တၢ်ဟိန့ၣ်အိၣ် အိၣ်တအါယံၤဘၣ်. တၢ်ဖိလံၤဖိဃၢ်ဘၣ်ဃးလၢတဘိတၢ်အုးတၢ်သွၣ်နၤန့ၣ်အိၣ် အိၣ်တအါဘၣ် တဲဝဲ. နလဲၤဟးအီၣ်န့ၣ် ဟးအီၣ်န့ၣ် ခးအီၣ်န့ၣ် တဒုအခံဒုန့ၣ် တဘၣ်တၢ်နီတမံၤဘၣ်. မ့မ့ၢ်လၢနကလဲၤတီၢ်သးဒီး နကလဲၤဖံးအီၣ်ဃုာ်မၤအီၣ်ဃုာ်ဒီး ဖံးအီၣ်ဃုာ်မၤအီၣ်ဃုာ်ဒီးတန့ၢ်ဘၣ်. လဲၤဖဲးန့ၣ် ပှဲၤထီၣ်ဝဲဒၣ်နွံဂၤလံ တဲဝဲဒၣ် ပှဲၤထီၣ်နွံဂၤလီၤဒီး သံကိးဂၤဒဲးလီၤ. အသ့န့ၣ်တထံၣ်အကၠိၣ်ဘၣ် လီၤမၢ်လီၤတဲဝဲ. အိၣ်ဒီးဖါတံၢ်စီၤပၤတဲအီၤ မ့ၢ်နၤတဲတၢ်ခါန့ၣ် လၢပှၤကဲဒီးတရူးတရၣ်မးဒီး တၢ်တနၢ်ဟူသ့ၣ်ညါဘၣ် မ့မ့ၢ်လၢ ဒ်သိးဒီး ပှၢ်ဆိၣ်ပှၢ်အိၣ်ဒီးကစူၤ ပှၢ်အိၣ်ဒီးကစၢ်မးဒီး ဒ်သိးဒီးသးမၤဒီး မ့ၢ်လဲၤပူၤဝဲလၢညါဒီးမၤဝဲသ့မးနၤတဲဝဲ. ဒ်သိးဒီးတၢ်ဝံတၢ်နါတၢ်ယိာ်တၢ်ပျဲကျါန့ၣ်ဒီး မၤဝဲသ့တဲဝဲ. ဒ်သိးလၢနတဲတၢ်တခါန့ၣ် မ့ၢ်မၤဝဲသ့တသ့ဒ်သးတသ့အါတဘၣ်ယဘၣ်တဲဝဲ. အိၣ်ဒီးတမၤန့ၣ်အိၣ်ယၤ အိၣ်ဒံးဘၣ် တဲခါန့ၣ် အအိၣ်န့ၣ်အိၣ်မး တဲတၢ်မၤတၢ်လဲၤတၢ်ထါက့ၤဒံးဘၣ်. အိၣ်ဒီးမ့ၢ်ကန့ၣ်ဒီးအိၣ်ခိးကၠးမး တဲဝဲဒၣ်ခဲမး အိၣ်ခိးတုၤလၢအကစၢ်က့ၤမး ဒီးအကစၢ်နဘၣ်ဘၣ် မ့ၢ်ကၠး နတဲဘၣ်မ့ၢ်လီၤတံၢ်ဒီး ဘၣ်ဘၣ်မၤကသ့ကရီက့ၤဧါ. အိၣ်ဒီး မ့ၢ်ကန့ၣ်ဒီးအိၣ်ခိးဒီးအိၣ်ခိးယၤ တဲဝဲဒၣ်ဒီးဟးဃုသရၣ်အံၤပှၢ်ဖးယံာ်ထီၣ်လံ. တၢ်ပဆဲးအီၣ်ဖဲးအီၣ်လၢဃၣ်ခိၣ်ဃၣ်တဃၢၤန့ၣ် ဖဲးအီၣ်ဒုးဝးလၢာ်လံ. ဒီးပှၢ်လၢဃၣ်ဃၢၤဒၣ် ပဖဲးအီၣ်တသ့လၢၤဘၣ် အိၣ်ဒီးတၢ်ဘံခိၣ်တၢ်ကပၤလိၤဒီး ဖဲးအီၣ်တသ့ဘၣ်တဲဝဲ. မ့ၢ်ဖဲးအီၣ်ဖဲသံၣ်ပူၤ သံၣ်ပူၤဒီးဖဲးအီၣ်သ့ တၢ်နီၢ်ဆူၣ်ဒီးပှၤမုၢ်န့ၣ် တအဲၣ်ဆူၣ်ဒံးတဝၢ်ဘၣ်တဲဝဲ. အိၣ်တ့ၢ်ပှၢ်တဘ့ၣ်န့ၣ်လီၤ. အိၣ်ခိးဝဲထံၣ်တဲဝဲ သုတဲ လဲၤလိာ်န့ၣ်ကနၣ်တကဲဒီး နပှၤအိၣ်ခိးန့ၣ် ပှၤအိၣ်ခိး အိၣ်ခိး အိၣ်ခိးတုၤလၢ မုၢ်ဃ့ၢ်လီၤဝဲဒၣ် 5 နၣ်ရံၣ် 5 နၣ်ရံၣ်လၢ်လီၤဒီး ဘၣ်ဃးလၢ မိၤဆိဖိဃဲန့ၣ်ဟဲက့ၤလံနီၤ, မိၤဆိခွံၣ်ဘဲ မိၤဆိကၠီခွံၣ်ဘဲဟဲက့ၤလံ. ဟဲက့ၤလီၤဒီး ဟဲက့ၤလီၤဒီးတၢ် ဝဲကွၢ်ဝဲဒၣ်ပှၤအိၣ်လၢ အဒၢးတကျါမး ပှၤတမံၤဒီး ပှၤတဒူၣ်ဒီးတၢ်ဂ့ၢ်တၢ်ကျိၤဒီးကဘၣ်အိၣ်ဒီးတမံၤလံ. ဝဲဒီး တၢ်ဂ့ၢ်တၢ်ကျိၤဒီးမတၤဒုးအဂ့ၢ်ကျိၤလဲၣ် ဒ်တသ့ၣ်ညါဘၣ်. မ့ၢ်က့ၤဒီးကနၢ်ဟူဘၣ်စၢၤလီၤ တဟါညါဒီး လီၤဝဲက့ၤ ထီၣ်ဝဲဒၣ်န့ၣ် ဝဲက့ၤအီၤလၢဟံၣ်လီၢ်ခံတပၤ က့ၤထီၣ်ဖျီဖျီအမါဃီဒုး တ့အီၣ်ဖီဝဲဒၣ်န့ၣ် အဝဲက့ၤထီၣ်ဘျီန့ၣ် ကဝဲက့ၤအီၣ်ကးဝဲဒၣ်အမါန့ၣ်နီၤ မ့ၢ်ဘၣ်တၢ်နီၢ်တဒါ တဲဝဲဒၣ် ပှၤဟဲတဒူၣ်မးဟဲဃုယဲၢ်မနုၤလဲၣ်. တဲဒၣ်ပှၤဟဲတဒူၣ်အံၤ ဟဲဃုတၢ်ဂ့ၢ်တၢ်ကျိၤတအိၣ်တမံၤမး တဲလၢ လၢအဒူအတဝီန့ၣ် တၢ်ဘၣ်ဂ့ၢ်ဂီၢ်အိၣ်တလိၣ်ယဲၢ် ဝဲဃုဒၣ်တရူးတရၣ် လၢ ဒ်သိးဒီးပှၤကညီလၢအဒွးတၢ်သ့ကါတၢ်သ့မး တဲဝဲ ဒီးဒွးတၢ်သ့ကါတၢ်သ့ဒီး တၢ်ကျါကဒွးသ့ကါတၢ်သ့တအိၣ်နီတဂၤ ကးဝဲဒၣ်မါ အမါတဲအိၣ်ဖဲလီၤ မ့ၢ်အိၣ်ဒီးအိၣ်နၤနၤ ဒီးပဒွးတၢ်သ့ကါတၢ်သ့ဧါ တဲဝဲ. ဒီးတဲဝဲ မ့ၢ်သ့ဝဲနာ်က့ဒီး အိၣ်ခိးမး ပှၤကးနီၤပျၢ်သု ဘျီန့ၣ်တၢ် ဝဲဟဲက့ၤအိၣ်ဘှံးအိၣ်သါတပျၢ်ဘျီဒီး ဝဲက့ၤကိးန့ၢ်ဝဲဒၣ်မၤဖိၣ်ဃဲန့ၣ် နမ့ၢ်မၤမၤဖိၣ်ဃဲ ဟဲထီၣ်လၢထံ တဲဒီးတမူတကိးဟဲ အိၣ်တကိးဟဲကးနၤတဒူၣ် နမ့ၢ်တၢ်ဂ့ၢ်တၢ်ကျိၤတခါမး နမၤအိၣ်ကၠီကသ့ဘၣ်ဖုးယါ ဒီးသ့ၣ်ညါမးန့ၣ် သ့သ့သ့ဒီးတဲ ပအဲၣ်ဒိးသ့ၣ်ညါမး ဘျီန့ၣ်ကးဝဲဒၣ်နီၤ တမ့ၢ်ဘၣ် မုၢ်သ့ၣ်တခွါသ့ၣ်ဧါ နဟဲတၢ်ဂ့ၢ်တၢ်ကျိၤတခါန့ၣ် တဲလၢနလိၣ်ဘၣ်တရူးတရၣ်န့ၣ် တၢ်ဂ့ၢ်တၢ်ကျိၤန့ၣ် တၢ်ဂ့ၢ်တၢ်ကျိၤအပိစၢ်ဒ်လဲၣ် တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် အပိစၢ်ဒီး မ့ၢ်ဘၣ်တဲပၠးနၤလၢာ်လၢာ်ဒီး တဲဝဲဒၣ် ဘၣ်ဃးဒီးလၢပှၢ်တဘ့ၣ်န့ၣ်မး တဲဒၣ်ခဲအံၤန့ၣ် ပလိၣ်ဘၣ်ဝဲဒၣ်သရၣ် တဲဝဲဒၣ် ပလိၣ်ဘၣ်ဝဲသရၣ်လၢ ပကလဲၤကိးအီၣ် ပကလဲၤဖဲးအီၣ်န့ၣ် တဲဝဲဒၣ် မ့မ့ၢ်လၢပှၢ်ဝဲန့ၣ် နလဲၤဟးအီၣ်ဒီးလဲၤဟးအီၣ်န့ၣ် တဲဒၣ်ပှၢ်ကိးဝဲဒၣ် ပှၢ်ဒ်သိးဒီးပှၢ်သူပှၢ်ဘီ ပှၢ်သူပှၢ်ဘီဒီးပှၢ်တကျါန့ၣ် ဒ်သိးဒီးသ့ၣ်န့ၣ် အသူသူအဘီဘီသ့ၣ်န့ၣ် မ့မ့ၢ်တဲဒ်သိးအယၤစိ အယၤစိန့ၣ်နီၤ ဒ်သိးဒီးအထူယီၢ်တအိၣ် အလါလါအီၤတအိၣ်ဒံးဧါ ပှၢ်ယၤစိန့ၣ် ကိးဝဲဒၣ်တၢ်န့ၣ် ပှၢ်ယၤစိ ပှၢ်ယၤစိန့ၣ် တၢ်လၢပှၢ်ယၤစိတဘ့ၣ်န့ၣ် တဲဝဲဒၣ် မ့မ့ၢ်လၢနလဲၤဃုအီၣ်လဲၤဃးအီၣ်ဒီး နလဲၤခးအီၣ်တၢ်ဖိတၢ်လံၤဒီးခးအီၣ်န့ၣ် တၢ်လၢလဲၤဖဲးအီၣ်တထံၣ်န့ၣ်လီၤ ဖဲးအီၣ်တန့ၢ် မ့ၢ်လဲၤဖဲးန့ၣ် ကဖဲးန့ၣ် စးထီၣ်ပှၤကညီန့ၣ် နွံဂၤလံ တဲဝဲ နွံဂၤလီၤဒီး လီၤမၢ်ကွၢ်ဒဲးလီၤ အသံဧါဒီးတသ့ၣ်ညါဘၣ် အမူၤဧါတသ့ၣ်ညါဘၣ် လီၤမၢ်တၢၢ်န့ၣ်လီၤ. လၢနမ့ၢ်က့ၤဒီးပလိၣ်ဘၣ်ဝဲဒၣ်လၢ ပှၤကညီလၢ အဝဲ အဒွးတၢ်သ့ ကါတၢ်သ့ အအူတၢ်သ့ ပီတၢ်သ့မး တဲဝဲဒၣ် ပှၢ်န့ၣ်တဲဒၣ်လီၤ ဆီလီၤထိၣ်ဒ့ၣ်နီၤ တဲဝဲ မ့ၢ်ဘၣ်ဃးဒီးလၢသးဝဲဒီး သးကါတၢ် သးအူတၢ် သးပီတၢ်ဒီး ဃၣ်ဃၢၤဒီးတသ့ဘၣ် သးဝဲဒီး သးအူဒီးအူတသ့တနီၤမး တၢ်ဝဲသးလၢ သးဒွးတၢ်မတၤတသ့ဘၣ် တဲဝဲ တနၢ်မ့ၢ်က့ၤဒီး သုတၢ်လီၢ်တၢ်ကျဲန့ၣ် ပှၢ်ဝဲန့ၣ်ဖးလဲၢ်ယၤ ပှၢ်ဝဲန့ၣ်ဖးလဲၢ်ယၤ တဲ ပမ့မ့ၢ် ကၢ်သိးပဒူပသဝီဒီး ပဖဲးအီၣ်ဒီး တၢ်ဒ်သိးပသဝီန့ၣ် အိၣ်ဒၣ်ဖဲဟံၣ်ဖျၢၣ် 60 50 ညါန့ၣ်လီၤ. ပမ့ၢ်ဖဲးအီၤဒီး တနံၣ်န့ၣ် ပဖဲးအီၤတဂၤနီၣ်န့ၣ်နီၣ်န့ၣ်န့ၣ် ကတိၢ်အနံၣ်လၢ 10 ညါ တဲဝဲဒၣ်. ဒီးမ့ၢ်ကန့ၣ်ဒီး တၢ်မၤစၢၤဒီးမၤစၢၤတသ့ဘၣ်မး တဲတၢ်ကလဲၤကွၢ်ပၠးထံၣ်တန့ၢ်ယါ န့ၣ်, မ့ၢ်လဲၤကွၢ်ကန့ၣ်ဒီးန့ၣ် နလဲၤဟးအီၣ်ဒီးန့ၣ် ဘၣ်တၢ်နီတမံၤဘၣ်တဲဝဲ, တၢ်လၢဖဲးအီၣ်တန့ၢ် ဖဲးအီၣ်တထံၣ်လၢၤတန့ၢ်ဘၣ်. အၢ တဲန့ၣ် ယဘၣ်လဲၤဖဲးပၠးထံၣ်အသိးနၤ တဲန့ၣ်, အၢ ကတဲအီၤမ့ၢ်ကန့ၣ်ဒီး ကဲလံ မ့ၢ်မိၣ်သးဖဲးဒီး နဖဲးမ့ၢ်ဝံၤမး ပကဖဲးပၠးက့ၤနခံ. အၢ မၤလံ မၤလံ တဲဝဲ မၤလံ. တဘျီညါခဲန့ၣ် ကဲ ဝဲကိးထီၣ်ဒီးဖါတံၢ်မိၤဆိဒီးလံ. ကိးထီၣ်ဒၣ်ဖါတံၢ်မိၤဆိန့ၣ်တၢ်, ကဲ ဖါတံၢ်မိၤဆိ ပကလဲၤကွၢ်ကွၢ်ပှၤတဲပှၢ်ယၤစိၤမ့ၢ်သ့ၣ်တဲဝဲ, လၢအက့ၢ်ကီၢ်ပူၤဒုးအိၣ်ဝဲဒၣ်ဒီး မီတဖျၢၣ် တဲဒၣ်, ပှၢ်ယၤစိၤဒီးမီယၤစိၤယလီၤ. တၢ်ဒီးပှၢ်ယၤစိၤဒီးပှၢ်မ့ၢ်မီယၤစိၤလီၤ. ပှၢ်ဘ့ၣ်န့ၣ် တဲပၠးဒၣ် တၢ်ဂ့ၢ်တၢ်ကျိၤဒုး မ့ၢ်ကစၢ်လဲၣ်နၤ ဖးဆူၣ်အဖးစၢ်ဒီးသ့ၣ်ညါဘၣ်တဲဝဲ, ပှၤကညီလဲၤဖဲးဒုးနွံဂၤလံတဲ နွံဂၤဒုးလီၤမၢ်ကွၢ်ဒီး လီၤမၢ်သံပိၢ်စၢ်ကၢ်လဲၤဒုးတသ့ၣ်ညါဘၣ်. ဒ်သိးဒီးပကသ့ၣ်ညါဘၣ်အဆၢဒုးကဲ ပကလံလီၤ. ဘျီညါခဲန့ၣ် ဝဲဃ့ဝဲဒၣ်တၢ်ခွဲးတၢ်ယာ်လၢအမါန့ၣ်နီၤ, ဘျီတၢ်အိၣ်ဒီးနမါလီၤ နဘၣ်ဃ့ဒီးနမါနီၤ နမ့ၢ်ဃ့လၢမံၤပှၢ်ဘၣ်. ပှၢ်တဲပှၤမုၣ်ပှၢ်ဧၢ တဲဒၣ်သးကလဲၤကွၢ်ဝဲပှၤတဲဝဲဒၣ်, ဘၣ်ဃးလၢပှၢ်ယၤစိၤမ့ၢ်နဖဲးအီၣ်တန့ၢ် ပှၤမၤအီၣ်တန့ၢ်နီတကၠိၢ်ဘၣ်. သးကလဲၤကွၢ်ကွၢ်တဘျီ သးကလဲၤဖဲးပၠးတထံၣ်, ဒီးဘၣ်ဃးဒီးကတဲပှၢ်တဘ့ၣ်ဒီး ပှၢ်ပယူၢ်ကလာ်ဒီး ပှၤဖဲးမ့ၢ်န့ၢ်ဒီး ပကက့ၤသူၣ်ထီၣ်ဘှီထီၣ်ပတၢ်လီၢ်တၢ်ကျဲဖဲန့ၣ်တထံၣ် သးကလဲၤကွၢ်ကွၢ်ထံၣ်, အမ့ၢ်ဂ့ၤယဲၢ်ကီးလၢခူလီၢ်ဝ့ၢ်လီၢ်ဒီး သးကက့ၤတဲအီၣ်ညီခူလီၢ်ဝ့ၢ်လီၢ်တထံၣ်န့ၣ် ခီဒိၣ်ပှၤန့ၣ် ပှၤတဲဒီး တကလုၢ်တၢ်တဲထးခိၣ်ကၠိကမီၤသ့ၣ် တၢ်လၢပှၤကဲမိၤဆိတဂၤဘျီဒီး ကလုၢ်ထးခိၣ်ဒီးတၢ်ကၠိတၢ်ကမီၤအိၣ်ယဲၢ်လီၤနီၤ. အမါတဲအီၤ နမ့ၢ်ဘၣ် မိၤဆိ နမ့ၢ်အဲၣ်ဒိးလဲၤဒီးလဲၤကွၢ်မး, တဲဒၣ်တနၢ်မ့ၢ်က့ၤဒီး တၢ်လၢပှၤတဲဝဲဒၣ်ဟီၣ်ခိၣ်လီၢ်ဆူၣ်ကပ့ၤလီၢ်ဆူၣ်ဒီး နလဲၤဒီးနဘၣ်ပျီသူၣ်ပျီသးလီၤ. လၢနလဲၤလီၤဒီး နဘၣ်ကးကွဲးလီၤသးလီၤ, နကးကွဲးလီၤသးဘၣ်ဒီး နကဖဲးလီၤ, မ့တမ့ၢ်လၢနလဲၤယိယိန့ၣ် တဘၣ်တၢ်နီတမံၤဘၣ်မ့ၢ်ယါ, တဲ ဘၣ်နီတမံၤဘၣ်. မ့ၢ်လၢနတီၢ်သးဒီး နကဖဲး နဖဲးလီၤလံဒီး နမံထီၣ်အါနၤဘၣ်န့ၣ် နလီၤမၢ်လီၤတဲဝဲ. အၢ ဘၣ်နီတမံၤဘၣ်. အမါတဲအီၤ လိၤလိၤနကလဲၤဒီး နကဖဲးလီၤဒီး နဘၣ်ကးကွဲးလီၤသး. အါ ဘၣ်တၢ်နီတမံၤဘၣ် ကမၣ်တဲ တၢ်ဂၤတၢ်တကျါန့ၣ်ဒီး တအိၣ်လၢနစုပူၤဘၣ် အိၣ်လၢယစုပူၤလီၤ. သးကလဲၤဒီးဖါတံၢ်မိၤဆိခံဂၤအံၤလီၤ. ဘျီန့ၣ် ပှၤမူဝါထီၣ် တဲပဒ်လီၤ ဒိၣ်ခွါ, နီၢ်ပျဲလီၤသးက့ၤတဂၤဒူအဝါလၢန့ၣ် လဲၤဝဲဒၣ် လဲၤ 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 လဲၤတုၤလၢ ပှၤဟံၣ်လံနီၤ. တဲတုၤလၢပှၤဟံၣ်လီၤဒီး ပှၤ အဝဲကးဝဲဒၣ်နၤ ခွါနၤအိၣ်ဖးယံၤန့ၣ် ပှၤန့ၢ်အီၤလူ ကစၢၢ်ဖျၢၣ်နၤချၢဒံး, အါ ချၢဒၣ်ဝဲပကလဲၤဟါညါလီၤ. ဟ့ လဲၤကဟါညါတၢ်ကၢၣ်သးအိၣ်လီၤခွါ, အါ ကၢၣ်ကၢၣ်လံလဲၤလီၤ ပလဲၤဃုအီၣ်ခးအီၣ်လိာ်တၢ်. ဘျီညါခဲန့ၣ်ပှၤခံဂၤဘျီဒုး ဟ့ ဘၣ်မ့ၢ်အဘူးတၢ်တဘုမ့ၢ်ဝဲသးဒ်လီၤန့ၣ်, ဒ် ဒ် ဒ်လဲၤတုၤဝဲလၢ ပှၢ်ယၤစိၤဝဲန့ၣ် အဃၢၤထံးလီၤဒီးပှၢ်မုၢ်လီၤနုာ်နီၤ, မုၢ်လီၤနုာ်မုၢ်လီၤလၢ်, အါ လဲၤတ့ၢ်လီၤခွါတဲ သုလဲၤဘၣ်မ့ၢ်ယၤလၢတဲ မီကပျၢၤန့ၣ်, အါ လဲၤဘၣ်ဝဲ ဘျီန့ၣ် ပျဲလီၤသးခံဒ် ဒ် ပှၤလဲၤ တၢ်ခံးလီၤယီၤယၤန့ၣ် လဲၤတုၤဝဲလၢ မီပူၤဘျီန့ၣ် တၢ်ခံး တၢ်ခံးလီၤဒုးတၢ် မၤကဲထီၣ်မ့ၣ်အူနီၤ, ပှၤလၢလဲၤညီနုၢ်ဝဲတကျါဒီး မၤကဲထီၣ်မ့ၣ်အူတၢ် မၤသ့ၣ်မုၢ်ကျၢၢ်ဝါမုၢ်ကျၢၢ် တဖိဖီထီၣ်မ့ၤဖီထီၣ်ထံ အီၣ်မ့ၤအီထံဝံၤလံ. ဘျီဒုးမံဝဲဒၣ်ဖဲန့ၣ်ပြး ပြးမုၢ်ဂီၤခီတၢ် ခးဝဲထိၣ်ခးဝဲလံ ခးဝဲတၢ်အုးခးဝဲတၢ်သီၣ်န့ၣ်နီၤ, ခးဝဲထိၣ်ခးဝဲလံ ခးဝဲတၢ်အုးခးဝဲတၢ်သီၣ်လီၤဒုးတၢ် တဲဒၣ်ဘၣ်ဃးတၢ်ပှၢ်တဘ့ၣ်ယၤ, ပှၢ်တဘ့ၣ်အံၤ တဘျီညါခဲန့ၣ်တၢ် ဘၣ်ဃးလၢမိၤဆိခွံၣ်ဘဲန့ၣ် ဟးဆှၣ်တရံးဝဲတၢ်ဝး ဝးဝးနီၤ, ဟးဆှၣ်တရံးဝဲတၢ်ဝး ဝးဝးဘျီဒုး ပှၢ်ဝဲဒုး မ့ၢ်ဘၣ်ဟးကွၢ်ဒီးလၢ ယဟးကွၢ်ဒီးတလီၤပျံၤလီၤဖုးနီတကၠိၢ်နီၤ, ဒ်သိးလီၤထံတဖျၢၣ်ဒုးလီၤတိၢ်လီၤဆီန့ၣ် အိၣ်မးဆှံတလၢ်ဒီး အိၣ်တၢ်တဘၣ်ဒီးနွံဘျါပၢ်ပၢ်လဲၤယဲလီၤနီၤ, ထံတကွံန့ၣ်နီၤ အိၣ်ဒၣ်နွံဘျါပၢ်ပၢ်လဲၤလီၤနီၤ, ထံတဆှံတလၢ်နီၤ, ပှၢ်ဘၣ်ဃးဒီးလၢ မိၤဆိခွံၣ်ဘဲန့ၣ် ကွၢ်ဝဲဒၣ်န့ၣ် လီၤတိၢ်လီၤဆီအံၤနီၤနီၤ, အဆှၣ်ဃီဒုးဒ်သိးလၢတၢ်ကလီၤတိၢ်လီၤဆီလၢအဂၤဒုးတအိၣ်ဘၣ်ဘၣ်နီၤ, ပှၢ်ဝဲဆှၣ်ဆှၣ်ဝဲဒၣ်ဝံၤ ဘျီဟးက့ၤဒီးနီၤ ဟးက့ၤဘျီဒီး ပှၤတၢ်နံၤညီဒီးကဘၣ်ဖဲးအီၣ်ပျၢ်ဒီး ဘျီန့ၣ် အဝဲတဲဝဲဒၣ် တဲဝဲဒၣ်ပှၤသၢဂၤလွံၢ်ဂၤနီၤ. ဘျီတၢ်အဝဲဖဲးအီၣ်လီၤဒီး ဝဲတ့ထီၣ်ဝဲဒၣ်တၢ်လီၢ် ဒဲဖိကၠီၣ်တစဲးဖိနီၤ တၢ်ပာ်ထီၣ်ဝဲဒၣ်တဘျုးတၢ်ယါနီၤ. ပာ်ထီၣ်ဝဲတဘျုးတၢ်ယါ တၢ်ပာ်ထီၣ်ဒီးပနဲနၢမူပနဲဝါနီၤ. ဒီးဘၣ်ဃးလၢ ဟီၣ်ခိၣ်ကစၢ်ကပ့ၤကစၢ်ဧၢ, အအံၤန့ၣ် ဘၣ်ဃးလၢပှၢ်တဘ့ၣ်အံၤ သးကဖဲးအီၣ် တဲဝဲဒၣ်. သးကဖဲးအီၣ်အံၤန့ၣ် သးတီၢ်လီၤသးလၢသးကအီၣ်ဒီးဖိ သးကအီၣ်ဒီးလံၤ သးကအီၣ်ဒီးတမူ သးကအီၣ်ဒီးတကိး, တၢ်လၢပဟဲဒၣ်သၢဂၤလွံၢ်ဂၤအံၤန့ၣ် တဲဒၣ်ပကဖဲးအီၣ်သံၣ်ဖဲးအီၣ်ဃုာ်ဖဲအံၤ, မ့မ့ၢ်လၢအကစၢ်န့ၣ် အကစၢ်န့ၣ် သူၣ်မ့ၢ်ဂ့ၤသးမ့ၢ်ဝါဒီးတူၢ်လိာ်ခီၣ်ဆၢပှၤ, မ့ၢ်သူၣ်မ့ၢ်တဂ့ၤသးမ့ၢ်တဝါဘၣ်ခီဒုး ဒီး တလိၣ်တူၢ်လိာ်ခီၣ်ဆၢပှၤဘၣ်, တဲဝဲဒၣ်ဟ့ၣ်ပှၤလၢတၢ်ဆၢတမံၤမံၤ, ဒ်သိးပမၤအီၣ်န့ၢ်ဂ့ၤတန့ၢ်ဂ့ၤ, ဒီးလဲၤပူၤကွံာ်လၢညါ ယနၢ်ဟူလၢပှၤတဲဝဲန့ၣ် ပှၤဟဲဖဲးဝဲဒၣ် နွံဂၤလံ, ဒီးပှၤတထံၣ်အက့ၤလၢအလီၢ်ဘၣ်, အလီၤမၢ်ဒ်န့ၣ် အပိၢ်ဆၣ်ဒ်လဲၣ်ဒ်လဲၣ်ဒုး ပတသ့ၣ်ညါဘၣ် ပဝဲဒုး, ယၤဒုးယဟဲတုၤလံဘျီဒီး ယတီၢ်သးလၢယကမၤတဲတဲလီၤ တဲဝဲဒၣ်. နဟ့ၣ်ယၤတၢ်ခွဲးတၢ်ယာ်ဂ့ၤ တဟ့ၣ်ဘၣ်ဂ့ၤ, ဟဲတဲဘၣ်သ့ၣ်ညါယၤ ဟဲဘီဘၣ်သ့ၣ်ညါယၤ တဲဝဲဒၣ်. ခါဒုးယဃ့နတၢ်ခွဲးတၢ်ယာ် ယကမၤဒီးယကမၤလီၤ တဲ ဘျီန့ၣ် ဝဲဒွဲၣ်ဒီးပနဲပကါဝံၤလီၤဒီး ဝဲကလၢာ်လီၤဃဲၤလဲၤဖဲးလီၤနီၤ လၢကိၢ်လီၤသ့ၣ်န့ၣ်နွံထူၣ်လီၤနီၤ, ကိၢ်လီၤသ့ၣ်နွံထူၣ်လီၤဒီး ဟဲကအိၣ်ဃဲ အိၣ်ဃဲလၢန့ၣ် ဝဲတဲဝဲကဲ တမူတကိးမုၣ်တခွါ ဝဲပျီပဲာ်ဆဲးလီၤနီၤ, ထံဃီန့ၣ် ဝဲအူလီၤဝဲဒၣ်လုၢ်န့ၣ် ဝဲကွီၤတရံးဝဲဒၣ်န့ၣ် မံလၢလုၢ်ကွီၤဖိလီၤ. မံလၢလုၢ်ကွီၤဖိလီၤနီၤ, ထံၣ်ညါခဲဒုး မံလၢလုၢ်ကွီၤလီၤဒီး တၢ်အိၣ်လၢလုၢ်ကွီၤဖိလီၤ. ဘျီညါခဲန့ၣ် ဖဲးလီၤဝဲဒၣ်ဝံၤဘျီဒီး တၢ်အီၣ်မ့ၤအီထံဝံၤဘျီဒီး အိၣ်ဝဲလုၢ်ကွီၤန့ၣ် မံလုၢ်ကွီၤဖိလီၤ. တဟးလီၤနီတဂၤဘၣ်, တၢ်တဂီၤန့ၣ် တၢ်တနံၤတီၢ်ဖိန့ၣ် အိၣ် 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 ပှၤတနၢ်ဟူတၢ်သဲ တနၢ်ဟူတၢ်သဲနီတမံၤဘၣ်နီၤ. ပှၤအိၣ်လၢ ဘူးလၢမုၢ်ဃ့ၢ်လီၤလၢ 3 နၣ်ရံၣ် 4 နၣ်ရံၣ်ဃီနီၤ. 3 နၣ်ရံၣ်လၢ 4 နၣ်ရံၣ်လီၤဒီး ပှၤဟီၣ်ခိၣ်ဟိးလံနၤဧၢ, ဟီၣ်ခိၣ်န့ၣ်ဟိးရု တထုးထီၣ်ရု ရု ဟီၣ်ခိၣ်ဖးလၢ်နီၤ, တထုးထီၣ်ရု ရု ရုဘျီဒီး ဖိၣ်ဃဲန့ၣ်ဘျီဒီးတၢ် ဒ်သိးဒီးမိၤဆိဖးခွံဘဲနီၤ, ဝဲတ့ၢ်လီၤပာ်ဝဲဒၣ်သ့ၣ်နၢ်နီၤ, သ့ၣ်နၢ်အီၤဒီး ဝဲမၤဝဲဒၣ်ဘျါအ့ၣ်လၢ ဘၣ်ဃးလၢတၢ်နါနွံမျိုး နွံမျိုးတၢ်န့ၣ်ဒီး လၢနွံမျိုးသ့ၣ်ခိၣ်ဆၢၣ်လၢ အဘၣ်တိၢ်အခီၣ်န့ၣ် နွံမျိုးနီၤ, မၤန့ၢ်ဝဲဒၣ်ကျဲန့ၣ်နွံဘိ, မၤန့ၢ်ဝဲဒၣ်လၢနွံနွံန့ၣ် ပှဲၤအီၤလၢတဘျုးနွံညါဘၣ်ယၤနီၤ. ဝဲဒၢန့ၢ်ဝဲဒၣ်သ့ၣ်နၢ်တတ့ၢ်န့ၣ် လၢတဲာ်တဲာ်န့ၣ် ဝဲလၢ်လီၤဖဲဒၣ်ချံန့ၣ် ခံမျိုးနီၤ. ဝဲတဲဒၣ်တမူတကိးဖိဒိၣ်ကၢ်လံ, အိၣ်ကနၣ်ဖဲအံၤ တၢ်မ့ၢ်ကဲထီၣ်သးဒ်လဲၣ်ဒ်လဲၣ်ဒီး တဘၣ်စံၣ်အီၤလၢ လုၢ်ချၢနီတဂၤဘၣ်. ဘျီညါဟီၣ်ခိၣ်တထုးရု ရုတပျၢ်ဖိလီၤဒီး ဝဲခွဲးတ့ၢ်အီၤ ဖါတ့ၢ်မိၤဆိကဲ ဖါတ့ၢ်မိၤဆိနပျီၢ်ဘၣ်, နပျီၢ်မိၢ်သ့ၣ်နၢ်ဝံၤလံဧါ. ဖါတ့ၢ်မိၤဆိတဲ မ့ၢ်သးဝဲန့ၣ် ကိၢ်ရ့ၣ်သးဝံၤလၢထးလံ. တဘျီညါခဲအံၤန့ၣ် တပျၢ် အိၣ်ဝဲဒၣ်န့ၣ် အိၣ် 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 တၢ်တတီၤသူၣ်ပာ်သးဘၣ်န့ၣ် တဲဒၣ် ဖဲဝဲဒၣ်ထံနွံဖျၢၣ်ပၣ်ပၣ်လဲၤလီၤနီၤ, နွံဖျၢၣ်ပၣ်ပၣ်လဲၤန့ၣ် အပိၢ်ဖးထီၣ်တၢ်ဘၣ်စၢၤန့ၣ် ဖဲထံချၢပူၤန့ၣ် ထီလီၤန့ၣ် ထံန့ၣ်ဖျိးထီၣ်ဝဲဒၣ်ဖးထီလီၤနီၤ. ပှၤပၢထီၣ်ဒၣ်လၢသီသံၣ်တဘ့ၣ်နီၤ, ပၢလၢသီသံၣ်ဝဲန့ၣ် ပှၤသီသံၣ်န့ၣ် မဲာ်ချံဘိဂီၤအိၣ်လီၤ. သီသံၣ်န့ၣ် နံၤထီၣ်တဂီၢ်နီၤ ကီကီကီ, တၢ်လီၢ်တၢ်ကျဲဝဲအံၤ အိၣ်ထီၣ်တကဝီၤလီၤန့ၣ် ယကပၢယကပြးက့ၤ, တနၢ်မ့ၢ်က့ၤန့ၣ် ယတမၢလၢပှၤဟဲဖဲးသးတၢ်ဘၣ်, ခါအံၤဘၣ်မနုၤလဲၣ်လၢ နသုဟဲဖဲးနသုတကိးလွံၢ်ဂၤဒီး ယတဒုးက့ၤသုနီတဂၤလၢၤဘၣ် တဲဝဲဒၣ် သီသံၣ်ဘ့ၣ်န့ၣ် မိၤဆိခွံၣ်ဘဲတဲအီၤ တမ့ၢ်ဘၣ် ဖုသီသံၣ်ဧၢ, ဒီးဘၣ်ဃးဒီးလၢပဝဲဒၣ်ဒီး ပဟးဖဲးအီၣ်တၢ်လီၢ်တၢ်ကျဲဒီးတအိၣ်လၢၤဘၣ်, ပဟးဖဲးအီၣ်တၢ်လီၢ်တၢ်ကျဲဒီးတအိၣ်လၢၤဘၣ်, နကဲလၢ သီသံၣ်လၢအသူအပူၤ သီသံၣ်လၢအမိၢ်ပၢ်တဘ့ၣ်, ဒီးနကပျီထီၣ်က့ၤတၢ်လီၢ်လၢအဂၤတလိၣ်, ဒီးတၢ်လီၢ်လၢအဂၤန့ၣ် ဒ်သိးလၢ ပှၢ်ဖးဒိၣ်လၢပှၢ်မးအိၣ်ဒၣ်မတၤမးလၢ ကလးမးဒီးကံကတၢၢ်ကၢၢ်တၢ်န့ၣ် နကပျီထီၣ်က့ၤလၢန့ၣ်, လၢပလဲၤတတုၤပက့ၤတတုၤဘၣ်မး ဘၣ်ဃးဒီးဖဲအံၤဒီးဘိးဝဲဒၣ်ဒီး ပှၤဟီၣ်ခိၣ်ဖိတၢ်ဖံးအီၣ်တၢ်မၤအီၣ်လီၢ်ဒီး ပှၤဟီၣ်ခိၣ်ဖိဒီးအိၣ်တၢ်လၢဘၣ်ဖံးအီၣ်မၤအီၣ်လီၤ, နကပျဲန့ၢ်က့ၤပှၤ ပဖံးအီၣ်မၤအီၣ်လီၤ, နဟဲအိၣ်ဖဲဒုး ပဖံးအီၣ်မၤအီၣ်တသ့လၢၤဘၣ်. အါ, တသ့ဘၣ် တဲဝဲဒၣ်. ဘၣ်ဃးတၢ်လီၢ်ဝဲဒုး သးပၢဃာ်ဒုး စးထီၣ်မ့ၢ်လၢ သးမိၢ်စိၤပၢ်စိၤန့ၣ် သးမိၢ်မၢသးပၢ်မၢ သးလၢပၢဃာ်က့ၤ လၢညါန့ၣ် သးမိၢ်သးပၢ်ပၢ တဲဝဲဒၣ် လီၤလၢသးစိၤဒီးသးဘၣ်ပၢ, သုမ့ၢ်လၢသးမ့ၢ်သံလီၤဒီး သးကမၢဒီးသးဖိပၢ တဲဝဲဒၣ် အစိၤစိၤဃၣ်ဃၣ်လီၤ ပှၤမၤတန့ၢ်ဘၣ် သးတဟ့ၣ်သုတၢ်ခွဲးတၢ်ယာ်ဘၣ်. မိၤဆိခွံၣ်ဘဲတဲအီၤ, တနါမ့ၢ်က့ဒီး ယဒွဲၣ်ထီၣ်ပနဲန့ၣ် ယဟဲဃ့နၤတၢ်ခွဲးတၢ်ယာ်ဒုးဝံၤလံ. တနါမ့ၢ်က့ဒီး ဖဲတၢ်ဆၢကတီၢ်ယဒွဲၣ်ပနဲဝံၤန့ၣ် နတဟ့ၣ်ယၤတၢ်ဆၢတၢ်တလီၤနီတမံၤဘၣ်, တၢ်စံးဆၢနီတမံၤဘၣ်. အခဲဒုး မိၤစိၤမိၤကၢ်လၢနပၢထီၣ်ထံဃီလၢ နနီၢ်ကစၢ်လၢဖးသူဖးဂီၤထံဃီဃီဒီး ယဃ့နၤလၢ တၢ်သူၣ်မုာ်သးမုာ်ဒီး နတဟ့ၣ်ယၤဘၣ်. ဟ့ၣ်ဘၣ်, ဝံသးစူၤလီၤတဟ့ၣ်ဘၣ်. အါ, တဟ့ၣ်ဘၣ်ဒီးတသ့ဘၣ်, တဟ့ၣ်ဘၣ်ဒီး ယဖဲးလံနထံၣ်ဧါ. နဖဲးခီလံဧါ တဲ ပှၤဝဲပှ့ၤဒီးနၤ, ပှ့ၤလီၤသီသ့ၣ်ဘျီန့ၣ် ဆဲးထူလီၤခီန့ၣ် တဲဝဲဒၣ်မၢဟီၣ်ခိၣ်အမၢ်ကပဲာ်ဖျိးသ့ၣ်န့ၣ်, ပှၤဖျိးဃီၤဒၣ်လၢ ပှၤလွံၢ်ဂၤအိၣ်န့ၣ်နီၤ, ပှၤလွံၢ်ဂၤအိၣ်န့ၣ် ဟီၣ်ခိၣ်ဖျိးဂၤကပဲာ်ဖျိးဂီၤနာ်က့န့ၣ် တဲဝဲဒၣ်, ဒ်သိးဒီးပှၤဖျိးတံၢ်လီၤဝဲဒၣ် ဒီးမဲာ်ကလၤန့ၣ်နီၤ, ကပဲာ်ဖျိးနာ်က့ဒီး ကပဲာ်န့ၣ်လီၤတလ့ၣ်ကွံာ်ဝဲဒၣ်န့ၣ်, တဘၣ်အၢနီတကဲဘၣ်နီၤ, ကပဲာ်န့ၣ်ဖျိးမးတတုၤလၢပှၤလွံၢ်ဂၤန့ၣ်အိၣ်ဘၣ်နီၤ. ဘျီန့ၣ် ဝဲဆဲးထူခီမ့ၢ်န့ၣ် သးပံယါဘျီန့ၣ် ပှၤ သီသံၣ်တဘ့ၣ်န့ၣ် တဲဝဲဒၣ် ကွၢ်ဂီၤဒီး အ့ဟ့ၣ်ဂၤလွံၢ်ဂၤ တဘၣ်တၢ်နီတမံၤမးနၤ, တဘၣ်တၢ်နီတမံၤဘၣ်န့ၣ် အဝဲကြၢးလီၤ ဝဲ ကၠီလီၤဝဲဒၣ်ထံဖံးခိၣ်န့ၣ်နီၤ, ပှၤပလၢဝဲဒ်န့ၣ် ဖီဖး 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 နဘၣ်ဃးလၢသ့ၣ်န့ၣ် ကးဝးဃံးဝဲတၢ်ကျါန့ၣ် ဟီၣ်ခိၣ်ကပဲာ်ဖျိးသ့ၣ်န့ၣ် ပှၤတဲဝဲဒၣ်မ့ၢ်ဘၣ်ဃးလၢသ့ၣ်ကပိာ်သ့ၣ်ကပၤတၢ်န့ၣ် သ့ၣ်ဒ့ကါဝၣ်ဒ့ကါဆဲးလီၤသးန့ၣ် တဲဝဲဒၣ် အိၣ်မးတကျီၢ်တကျီၢ်တကုာ်တကုာ်ဆဲးလီၤသးန့ၣ်နီၤ, သ့ၣ်ကီးကီးသ့ၣ်ဆဲးလီၤသးန့ၣ် တဲဝဲ သ့ၣ်ကီးသ့ၣ်နၤကါန့ၣ်ဆဲးလီၤသး, မ့ၢ်ဘၣ်ဃးဒီးလၢ ပှၤလွံၢ်ဂၤန့ၣ် တဲဝဲဒၣ်ဒ်သိးဒီးတၢ်ကြီကဒၢ ကဲဝဲဒၣ်တၢ်ကြီကဒၢခါန့ၣ် တၢ်ကကွၢ်တံၢ်တလုၢ်ဒီး ကဲဝဲတၢ်ကြီကဒၢတခါ သ့ၣ်တဘိဒုးတလဲၤဆဲး ဝၣ်တဘိဒုးတလဲၤဆဲးဘၣ်နီၤ. ဘျီန့ၣ် သီသံၣ်ဝဲန့ၣ် တပျၢၤဒံးတပျၢ်ဘျီန့ၣ် သီသံၣ်ကွၢ်ဃီၤဝဲဒၣ်, ပှၤလွံၢ်ဂၤဒီး တဘၣ်တၢ်နီတမံၤဘၣ်နီၤ. ဘျီဃီန့ၣ် ဘၣ်ဃးလၢ မိၤဆိခွံၣ်ဘဲဒီး ထံဃီဃီန့ၣ် ဝဲကလၢထီၣ်ပာ်သ့ၣ်နၤကကးလီၤနီၤ, အိၣ်လၢကခးလီၤ သ့ၣ်ညါခဲအံၤန့ၣ်, သီသံၣ်ဖါတံၢ်ဧၢ, တဲဒၣ်, အါအံၤဒုး နၤဒုးယဃ့နတၢ်ခွဲးတၢ်ယာ်, ခါဒုးယမ့ၢ်မၤဆူၣ်နၤဒုး သ့, တနၤမ့ၢ်က့ၤယမၢနၤလၢမုာ်လီၤ, နကိးသးနဖိနလံၤန့ၣ် ပျီက့ၤနတၢ်လီၢ်, ယဃ့ဝံသးစူၤနၤလီၤ, တဲနဖိနလံၤ, ကိးထီၣ်က့ၤခဲလၢာ် က့ၤထီၣ်ပျီလၢ ဘၣ်ဃးလၢပှၢ်မးအိၣ်ဒၣ်လၢကလါမးတီၤကံကျါန့ၣ်, ဒ်သိးဒီးပှၤဟီၣ်ခိၣ်ဖိဝၤ သူခိၣ်ဖိဖံးအီၣ်တၢ်မၤအီၣ်တၢ်ဒီး ကၠီကၠိဝဲယံၤတကဲး, ခါဘၣ်ဃးဒီးတၢ်လီၢ်တဘ့ၣ်န့ၣ် နပၢနပြၢအီၤဒီး ပှၤသူခိၣ်ဖိ မၤအီၣ်တၢ်ကသ့ဒီးဒ်လဲၣ်, ပှၤခိၣ်ဖိဒီးကဘၣ်ဖံးအီၣ်မၤအီၣ်ဒီးအီၤဒီး နတဟ့ၣ်တၢ်ခွဲးတၢ်ယာ်လၢဖံးအီၣ်မၤအီၣ်လီၤဒီးမၤတသ့ဘၣ်, တဲဝဲ. အါ လ့ၤတက့ၤသးတဟ့ၣ်ဘၣ် တဲ တၢ်ပၢတၢ်ပြးဝဲအိၣ်ပာ်လၢသးမိၢ်စိၤပၢ်စိၤ သးဖံစိၤဖုစိၤလံဒီး ဘၣ်ဃးလၢနသုနၢ်လီၤသးတဘၣ်န့ၣ်ဧါ တဲဝဲ. လဲၤပူၤကွံာ်လၢညါနွံဂၤလံနီၤ, လီၤမၢ်သးတဒုးက့ၤဘၣ်, သးတဒုးက့ၤဘၣ်န့ၣ် ပိၢ်စၢ်ကလဲၣ် အိၣ်လၢသးဖၢပူၤလၢာ်လံ, ပှၢ်လီၤဝဲဒၣ်သးဖၢနီၤ. အိၣ်လၢနဖၢပူၤလၢာ်လံဧါ, နၤန့ၣ်ကဲဝဲဒၣ်သီသံၣ်တဘ့ၣ်လၢအအၢသီတဘၣ်န့ၣ်ဧါ, ဒ်သိးဒီး မိၤဆိခွံၣ်ဘဲကးအီၤ, မိၤဆိခွံၣ်ဘဲကးအီၤန့ၣ်နီၤ, ဘၣ်ဃးလၢနကဲသီသံၣ်တဘ့ၣ် သီသံၣ်ဝံသီသံၣ်နၤ သီသံၣ်အလၢအအၢအသီကတၢၢ်တဘ့ၣ်ဧါ, သးဝဲဒၣ်ဒီး ဘၣ်ဃးဒီးလၢသးကဲဝဲဒၣ်အအၢအသီဒိၣ်ကတၢၢ်တဘ့ၣ်လီၤ, တဲဒၣ် အ့ၣ်သးပျဲၢ်လၢသးမ့ၢ်ပျဲလီၤဟဲမၤသုန့ၣ်အိၣ်ဒီဒူၣ်တဲဝဲဒၣ်. မိၤဆိတဲအီၤ, နမ့ၢ်ပျဲလီၤစ့ၢ်ကီး နပျဲၢ်ဖိနဘီၣ်ဖိဒီး လိၤလိၤနကပျဲလီၤဒီး နကပျဲလီၤန့ၣ် နပျဲၢ်ဖိဘီၣ်ဖိန့ၣ်ကသံဂီၤခီလီၤလီၤ. မၤဆိလၢနကစၢ်န့ၣ် တလိၣ်မၤသံဂီၤနပျဲၢ်ဖိနပျဲၢ်လံဘၣ်. မၤဆိလၢနနီၢ်ကစၢ်န့ၣ် နမၤဆိနနီၢ်ကစၢ်ဒီး နနီၢ်ကစၢ်နမ့ၢ်ဘၣ်လၢနနီၢ်ကစၢ်န့ၣ် နနီၢ်ကစၢ်သ့ၣ် နကစၢ်ကဘၣ်တူၢ် နကစၢ်ကဘၣ်ကီ နမ့ၢ်မၢလီၤလၢနပျဲၢ်ဖိပျဲၢ်လံၤန့ၣ် နပျဲၢ်ဖိပျဲၢ်လံၤဘၣ်တူၢ်ဘၣ်ကီဒီး ကန့ၢ်တၢ်ဒဲးတိၤတၢ်ဒဲးဘးဖဲန့ၣ်ဖးဒိၣ်ဖးထီညါ. အအံၤဘၣ်ဃးဒီးလၢပှၤဟီၣ်ခိၣ်ဖိ ပှၤသူခိၣ်ဖိဟဲဖံးအီၣ်မၤဝဲဒၣ်အံၤ, နမၤလီၤမၢ်ကွံာ်နွံဂၤဒ်န့ၣ် နကန့ၢ်တၢ်ဒဲးတိၤတၢ်ဒဲးဘးဖဲန့ၣ်ဖးဒိၣ်ညါ. တၢ်လၢတၢ်ဒဲးသူၣ်တၢ်ဒဲးဘးန့ၣ် အရ့ဒိၣ်ကတၢၢ်လီၤ. ပဘၣ်ဖးဒ့ၣ်ဖးကမၢ်အီၤ, ကျီသံၣ်ဖးတံၢ်ဧၢ. အါ, သးဖးဒ့ၣ်ဖးကမၢ်ဒီး သးဖးဒ့ၣ်ဖးကမၢ် တဲဝဲဒၣ်ဒ်သိးဝဲဒၣ်ဒီး သးမိၢ်သးပၢ်တၢ်ပၢတၢ်ပြးလၢညါဒီး သးမၤကမၣ်တန့ၢ်ဘၣ်. သးဝဲဒၣ်ဒီး က့ၤသးကပၢသုလၢသးသံလီၤ. တနာ်မ့ၢ်က့ၤဒီး သးတဟ့ၣ်ကလီသုဘၣ်. သုတၢ်လိၣ်က့ၤအိၣ်ဒီးက့ၤဂီၤ, သးတဲသုဝဲန့ၣ်သုနၢ်ပၢၢ်လီၤ. ပှၢ်, ဒ်သိးဒီးမိၤဆိခွံၣ်ဘၢဒီး အါ, တသ့ဘၣ်. ယမၢနလဲၤလၢပျီတၢ်လီၢ်န့ၣ် ယမၢနၤလၢအမုာ်န့ၣ် က့ၤခီ လဲၤခီ. တလဲၤဘၣ်ဒီး ခဲကီးဒီး သးဝဲသ့ၣ် သးစုမ့ၢ်တလၢခီၣ်မ့ၢ်တလၢလီၤဒီး တဂ့ၤန့ၢ်လၢနဂီၢ်ဘၣ်. ပှၢ်သီသံၣ်ဖးတံၢ်န့ၣ် ပူထီၣ်လီၤ. သီသံၣ်ဖးတံၢ်န့ၣ် ကရၣ်ထီၣ်ဝဲဒၣ်အဒ့ၣ်န့ၣ် ကရၣ်ထီၣ်အဒ့ၣ်န့ၣ် ဒ်သိးဒီးမ့ၣ်အူလၢ်န့ၣ် ကဲထီၣ်ဝဲဂီၤဂီၤဂီၤန့ၣ်တဲ ပျီန့ၣ်ဟဲတၢ်ပလုၢ်ဃီ ပှၤလွံၢ်ဂၤန့ၣ် ပှၤလွံၢ်ဂၤန့ၣ် တဲဝဲပှၢ် ဒ်သိးဒီး မ့ၣ်အူလဲၤအီၣ်ဝဲဒၣ် ဒ်သိးမဲာ်ကလၤလီၤ မဲာ်ကလၤ အိၣ်လၢမဲာ်ကလၤလီၤ ဒ်သိးဒီးကိၢ်ယလီၤနီၤ ပှၢ်မၤတပ့ၢ်လၢၤဘၣ်တဲဝဲ ပှၢ်မၤတပ့ၢ်ဘၣ်နီၤ အိၣ်သးပျၢ်လီၤနီၤ ပှၢ် ဒ်သိးဒီးဖါတံၢ်မိၤဆိ ဒီးပှၤ သဝီဖိခံဂၤဒုး ပှၢ် တဲဝဲဒၣ်မ့ၢ်ဘၣ် မိၤဆိခွံၣ်ဘၢ မ့ၢ်မၤဒုး ပမၤတပ့ၢ်ဘၣ်နီၤ သီသံၣ်ဘ့ၣ်ဒုးတဲဝဲ ပှၢ်ဒ်ယံာ်ထီၣ်ဒ်ကိးထီၣ် ဒ်ဒ်ကိးထီၣ်လီၤဒီး ပှၢ် အဝဲဒ်သိးမိၤဆိခွံၣ်ဘၢန့ၣ် တဲအီၤမ့ၢ်ဘၣ် သီသံၣ်ဧၢ ပတုာ်ဂ့ၤခီ ပတုာ်ဘၣ်ဒုး ယမ့ၢ်ခးနၤဒုး ဝဲဒုးတမ့ၢ်ယတၢ်ကမၣ်ဘၣ်. ဟ့ နခးမိၢ်နခးဂီၢ် ဘၣ်သးလၢ ဘၣ်ဃးလၢကျိချံပှၤသၣ်ဒုး သးတပျံၤဘၣ်တဲဝဲဒၣ်. နကအိၣ်တၢ်ကျိချံပှၤသၣ်လီၤ. သးပျံၤဒိၣ်ကတၢၢ်န့ၣ် တၢ်အူတၢ်ပီလီၤတဲ ပှၤကညီလၢအူတၢ်သ့ပီသ့လၢအကၢတၢ် အဖီၣ်တၢ်လၢတရံးသ့ၣ်တဖၣ်န့ၣ် အကၢတၢ်ဒီးတၢ်အူတၢ်ပီန့ၣ် သးပျံၤတၢ်ဒိၣ်န့ၣ် ဘၣ်ဃးလၢကျိချံ အစုၣ်ဘျါဒုး သးတပျံၤဘၣ်. နတပျံၤဘၣ်န့ၣ်မ့ၢ်လံ. သနာ်က့ဒီး ယတဲနၤဒ် ပၢ်မတိၢ်က့ၤ, ပၢ်မတိၢ်ဘၣ် မိၢ်ဒီးတၢ်ပျုၢ်ဒိၣ်ထီၣ်ပျုၢ်ဒိၣ်လီၤဒ်သိးဒီး အတၢ်ကြီကဒိၣ်ဃီဒီး ကိၢ်ဒိၣ်ထီၣ်က့ၤဒီး ကိၢ်ဒိၣ်လီၤဒီး ပှၤ ဒ်သိးဒီးမိၤဆိခွံၣ်ဘၢလီၤဒီး တၢ်ဃုထၢလိၣ်လၢၤဘၣ်. ကဲ ဖါတံၢ်မိၤဆိ နစးယီၤထံၣ်တဲဝဲ သီသံၣ်တဘ့ၣ် ဒ်သိးဒီးဖါတံၢ်မိၤဆိသးနၤတၢ်အီၤလၢ ပှၤသီသံၣ်ဘ့ၣ်န့ၣ် လီၤထံးခံတၢၢ်ယဲန့ၣ် တဲဝဲ လီၤထံးခံတၢၢ်လီၤဒီး ဟိးထီၣ်တၢ်ပျုၢ်ထီၣ်တၢ်ဆိနီၣ်မ့ၢ်လီၤန့ၣ် ပှၤနံၤဖၠါကါကါကါ ကါကါကါန့ၣ် ဘျီဒီးပှၤ နသုကၠိနသုကမီၤအံၤ အိၣ်တမီၢ်အံၤလၢ် တဲဝဲ, မ့ၢ်တမီၢ်အံၤဒုး မ့ၢ်သုလွံၢ်ဂၤဒုး သးကဆှၢက့ၤသုဖဲ တၢ်တနံၤညါတီၢ်လီၤ. ဘျီန့ၣ် ဝဲဟဲဃီၤဘိဘိန့ၣ် တလၢ်ထီၣ်ဝဲဒၣ်ဒ့ၣ်ဆ့န့ၣ် တဲဒၣ် တလၢ်ထီၣ်ဒ့ၣ်ဆ့န့ၣ် ပှၤမ့ၢ်ဘၣ်ဃးဒီးတၢ်ကြီကဒၢလိာ်န့ၣ် တၢ်ကြီကဒၢလိာ်န့ၣ် တဲထီၣ်ညီဒ်သိးမဲာ်ကလၤတဲထီၣ်န့ၣ် သ့ၣ်ညါန့ၣ် ပှၤမဲာ်ကလၤတဲထီၣ်ဒ်သိးတၢ်ကြီကဒၢတဲထီၣ်တဘိ နဘိလီၤဒီးကိၢ်တံၢ်ဂီၤဒီး မ့ၣ်အူလၢဟဲဆဲးဖီဒ်သိးနဂၤဆဲးဖီ ပှၤဆဲးဖီယုၢ်လၢသ့ၣ်ကိးပူၤန့ၣ် တဲဝဲ ပှၤ ပှၤခံဂၤသၢဂၤ ဖါတံၢ်မိၤဆိသ့ၣ်ကိးမသူလၢာ်ဒီး တဲဘ့ၣ်ကိၢ်တံၢ်မတၤကိၢ်တံၢ် ခိၣ်သၣ်ဃံဆူၣ်ကိၢ်ဃၢၤ ဘ့ၣ်ကိၢ်ဃၢၤမတၤလၢကၠီၣ်တဲ ပှၤမ့ၢ်ဘၣ်ဃးလၢ မိၤဆိခွံၣ်ဘၢဒီး တၢ်ဃုထၢဒီးတအိၣ်လၢၤဘၣ်. ဘျီညါခဲဒီးတဲမ့ၢ်ဘၣ် သီသံၣ်ဖါတံၢ်ဧၢ မ့ၢ်န့ၣ်ဘျီညါခဲဒီး ယတတဲဒၣ်နနၤလၢၤဘၣ်, ယတဲနၤလၢမတုာ်ဒီးအဝီအါလံတဲဝဲ, ယတတဲဂီၤလၢာ်ယကလံၤလၢၤဘၣ်. မ့ၢ်တဘျီညါခဲဒီး နနီၢ်နီၢ်ပာ်လၢ နတၢ်ဘူၣ်တၢ်ဘါလၢ နမၤပာ်လၢညါသ့ၣ်တဖၣ်န့ၣ် ဘၣ်ဒီးတနံၤညါဒီး မုၢ်နံၤသံဖဲ မုၢ်နံၤတုၤလၢနမုၢ်နံၤတနံၤဒီးအသံတနံၤလံ တဲဒၣ်. ဘၣ်ဃးလၢတၢ်တနံၤညါဒီး နဆိကမိၣ်နီၢ်ပာ်လၢ နကျဲလၢနကက့ၤဘၣ်လၢအဂ့ၤဂ့ၤဝါဝါတဘိန့ၣ် ဘၣ်ဃးလၢတၢ်သံမုၢ်နံၤအိၣ်တုၤနၤလံ. ဘၣ်ခဲန့ၣ် မိၤဆိခွံၣ်ဘၢညိၣ်ဃီသးညၣ်ပူၤန့ၣ် သးညၣ်ပူၤလီၤဒီး မိၤဆိခွံၣ်ဘၢခွဲးထံဃီန့ၣ် အီထီခိၣ်ပူၤ ထံဃီန့ၣ်တဲဝဲ တုၤမ့ၢ်လၢ အီထီခိၣ်ပူၤလီၤန့ၣ် မ့မ့ၢ်လၢ မိၤဆိခွံၣ်ဘၢအကျိချံလီၢ်န့ၣ် တဲဝဲဒၣ် ကြီဝၣ်နုာ်ဒီဂၤန့ၣ် အန့ၣ်ကျိသၣ်ချံအီၤတဆံဃီလီၤနီၤ. ဒ်သိးဒီးအဘျါအ့ၣ်ဃီဒီး ကဲဝဲဒၣ်တၢ်ဝံတၢ်နါလဲၤလဲၤလီၤဒီးနီၤ. ဒ်သိးဒီးမိၤဆိခွံၣ်ဘၢဘျါအ့ၣ်ဃီဒီး ဒီးတကးမဲာ်ညါအကျိချံဃီဒီး အိၣ်ဝဲသိး တၢ်အူတၢ်ပီလီၤနီၤ, အိၣ်ဒီးအ့ကွဲးမတၤကွဲးလဲၤလဲၤလီၤဒီးနီၤ. သီသံၣ်ဖဲန့ၣ်ရ့ ကွဲးဖဲန့ၣ်န့ၣ်သံ ဖဲန့ၣ်နီၤ. တုၤမ့ၢ်လၢသီသံၣ်ဖဲန့ၣ်သံဘျီဒုးတၢ် အဝဲဘၣ်အသးနၢပှၢ်န့ၣ် တဲဝဲဒၣ်ဖျိတဂၢၢ်ဝဲဒၣ်န့ၣ် တဲလၢဖျိတဂၢၢ်မးသ့ၣ်တကးဘၣ်နီၤ, ညၣ်ဖျိးထီၣ်ကြီဝၣ်နုာ်ပရီဒီဂၤန့ၣ်နီၤ. sorry နီၤ. တဘျီ သီသံၣ်ဘျ့ၣ်န့ၣ်သံလံ, ဘျီဒုးသး, တဘျီညါခဲန့ၣ် မိၢ်ဖိခွံဘဲန့ၣ် ပှံထီၣ်လံနီၤ, ကဲ သီသံၣ်ဘျ့ၣ်အံၤ ကဝံထီၣ်က့ၤလၢခိဒံး, ပှၤကဝံထီၣ်လွံၢ်ဂၤန့ၣ် တန့ၢ်ဘၣ်န့ၣ် သီသံၣ်ဘျ့ၣ်န့ၣ် တၢ်ပြံဃီတဘ့ၣ်ဒၣ် ဟဲန့ၢ်ဘၣ်ဆိ, ဘၣ်ဃးလၢဟီၣ်တၢ်ပူၤတဆူန့ၣ် ထံပူၤတဆူန့ၣ် ကဘၣ်အိၣ်ဒံး, ကဲ, ဖါတံၢ်မိၤဆိနလါလီၤအပူၤဒီးပဲဘျီဒံး, ဖါတံၢ်မိၤဆိဒၢန့ၢ်ဝဲဒၣ်, ဝံၤလီၤဒီး ဖါတံၢ်မိၤဆိလါလီၤဘၣ်, လီၤန့ၣ် တၢ်ပျၢ်ဖိလီၤန့ၣ်, ပှၤထံန့ၣ် ပိပြံးအီၤ, ပထံန့ၣ် ပိပြံးအီၤ ပြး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  ကလၤဒ်သိးဒီး ဘိကဲဝဲလၢဖလၢ်န့ၣ်နီၤ, ကလၤထီၣ် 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 တၢ်ပျၢ်ဖိလီၤန့ၣ်, ပှၤဝဲလီၤခုၣ်ဒီးလံ, လီၤခုၣ်ဒီးလီၤဒီး ပှၤသ့ၣ်ညါတၢ်ဆၢတၢ်လီၤနီတမံၤဘၣ်နီၤ, တၢ်တပၢၢ်နီတမံၤဘၣ်, ပှၤ တန့ၢ်ဘၣ် တဲဝဲဒၣ်, မိၤဆိခွံဘဲဧၢ, တန့ၢ်ဘၣ်, သးကၠိသးကမီၤဒုးကၢ်ဒိၣ်မး တဲဝဲ, နကစၢ်ဘၣ်မး, မိၤဆိခွံဘဲဒီး သးဒံး, ကဲ ခါန့ၣ်နတံၤလီၤပာ်နတၢ်မ့ၢ်ကနၤအီၤ, တဟ့ၣ်နၤပာ်နဘျါအံၤဒံး, ယကျိထံတတိၢ်, ဘျါအံၤတခါ ဘျီန့ၣ် မိၤဆိဖါခွံဘဲတဲန့ၢ်ဝဲဒၣ်, တီတီဝဲဒၣ်ထံပူၤန့ၣ်, တီလီၤလီၤဒီး, ထံန့ၣ်, ထံန့ၣ်တဲဝဲသးလီၤညီဟိ, ဟိ, ဟိ, ဟိကလါညီဖျီ, ဖျီ, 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 ပၢညီလၢအဂီၤ လဲၤလဲၤဒီးထံန့ၣ်တဲဝဲ ပၢညီလၢအဂီၤဒီးတၢ်သွံၣ်န့ၣ်တဲဝဲ, ပှၤတပျၢ်ဖိဒီးန့ၣ် မ့ၢ်တၢ်ဖံး မ့ၢ်တၢ်ညၣ်န့ၣ်ဒီး တၢ်ဖံးတၢ်ညၣ်န့ၣ်, ပၢထီၣ်ညီလၢထံဖံးခိၣ်န့ၣ်နီၤ ထီၣ်ဖီညီတလိၣ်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  တပျၢ်ဖိဒီးန့ၣ်, ဒ်သိးဒီးထံန့ၣ် ကဝဲကလၤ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 လီၤစှၤလီၤဒီး ပၢထီၣ်ဝဲဒၣ်ဒ်သိး ပှၤကူပှၤကညီနီၤ ပှၤကူပှၤကညီနာ်က့န့ၣ် က့န့ၣ် တဲတမ့ၢ်ဒ်သိးပှၤကူပှၤကညီထးပဒၣ်ဘၣ်နီၤ, ပၢထီၣ်တခီန့ၣ် တဲဝဲပှၤ ဟဲဘါလီၤဝဲဒၣ် မိၤဆိခွံဘဲန့ၣ်ကိးဂၤဒဲး, နီၤပှၤသရၣ်ဧၢ, တဲနမၤတၢ်ဒုး ဘၣ်ပှၤဆူၣ်တလၢဒီး မိၤဆိခွံဘဲသး မ့ၢ်နမၤသုလၢဆူၣ်အီၤဒီး ယမၤသုတန့ၢ်ဘၣ်, အအံၤန့ၣ်သရၣ်အံၤ အိၣ်တၢ်လီၢ်တၢ်ကျဲဖဲလဲၣ်န့ၣ် သုဆှၢဒၣ်လီၢ်ဘၣ်န့ၣ်ဆှၢ, ပဝဲဒုးပမၤဘၣ်. အအံၤဒုး နကနဲၣ်န့ၢ်ဝဲပလီၢ်ပကျဲဖဲလဲၣ်, သရၣ်မိၤဆိ, တၢ်ကိးလၢသရၣ်လဲၤလဲၤနၤပၢတဂၤနီၤ, ဝဲဒီးယတၢ်နဲၣ်န့ၢ်သုကျဲန့ၣ် ဘၣ်ဃးလၢ ပှၢ်မၢ်အိၣ်ဒၣ်ဒီးလၢကလးမၢ်ဒီကံန့ၣ် တဲဝဲဒၣ်, အံၤန့ၣ်သုမ့ၢ်ကလဲၤအိၣ်လၢန့ၣ်န့ၣ် အတဘူးဒီးပှၤကူတဘူးဒီးပှၤကညီဘၣ် ပှၤကညီလၢကလဲၤဖံးအီၣ်လဲၤမၤအီၣ်ဒုးတတုၤလၢၤဘၣ်, တဲဝဲဒၣ်လၢန့ၣ်န့ၣ်, အအံၤန့ၣ် ဘၣ်ဃးဖဲတၢ်လီၢ်တလီၢ်န့ၣ် အိၣ်ဒံးတဂၤဂၤဒီး မ့ၢ်အိၣ်ကန့ၣ် ကတဲဘၣ်လၢသးဟးထီၣ်က့ၤခဲလၢာ် တဲဝဲဒၣ်, ယကဟ့ၣ်သုတၢ်ခွဲးတၢ်ယာ်ဖဲတၢ်တနံၤညါခဲအံၤလီၤ. အိၣ်လၢၤဘၣ် တဲဖးဒၣ်ဒုးလၢဖဲလီၤ ဒီးအသံန့ၣ်အိၣ်ဒီဒူၣ်တဲဝဲ, နပၢလီၤတၢ်တဖျၢၣ်ဒီး ပှၤဘၣ်ဒိဝဲဖးနးညါ တဲဝဲဒၣ် နဘီၣ်သ့ၣ်ညါဘၣ်တဲ, နသရၣ်ယၤန့ၣ် ဟဲဂဲၤလၢသးနကွၢ်နသရၣ်အံၤ, နကွၢ်ယၤအပူၤလီၢ်အံၤ, ပှၤဘျီညါဟဲကွၢ်လီၤသရၣ်န့ၣ် ပှၤညီလၢဟီၣ်ဟီၣ်ဒီး ပှၤညီလၢအနံၤနံၤဒီး ပှၤညီလၢသးခုနီၤဒီးသးခုနီၤ, ဘျီညါခဲန့ၣ် ဝဲကွံာ်ထီၣ်ဝဲဒၣ်သရၣ်တကျးန့ၣ် တဲပှၤနီၢ်ဒိၣ်နီၢ်ထီလဲၤလဲၣ်လီၤနၤ, နါဒ့တဘိဘိဒီးဘၣ်တပျၢ်ဘျဲၣ်လဲၤလဲၣ်လီၤ, သးနၢ်ပှၢ်ဒီးတဂၤခံပျၢ် တဂၤခံပျၢ်လဲၤလဲၣ်လီၤနီၤ, ခီၣ်လိာ်ဃံဒီးခံပျၢ်တဂၤခံပျၢ်လဲၤလဲၣ်လီၤ, ဝဲကွံာ်ထီၣ်ဝဲဒၣ်သီသံၣ်ဖါတံၢ်ဝဲန့ၣ် လဲၤဝဲဒၣ်လီၤမၢ်ပ့ၤ တုၤမ့ၢ်လၢလဲၤဝဲဒၣ်လီၤမၢ်ပ့ၤလီၤဒီး ပမ့ၢ်တဲဒီးလၢခံဒီးအိၣ်ဒီးတပျၢ် မ့ၢ်န့ၣ်လီၤဒီး မံဝဲန့ၣ်တနၤ တနၤဝံၤတနၤ ဝဲမံဝဲဒၣ်သၢနၤနီၤ, မံဝဲဒၣ်သၢနၤန့ၣ်တၢ် တနၢ်ဟူဒီးတၢ်သီၣ် တနၢ်ဟူဒီးတၢ်သဲ တနၢ်ဟူဒီးတၢ်ကီ တနၢ်ဟူဒီးတၢ်ကးနီတမံၤအလီၤဒီး ဘၣ်ဃးလၢ မိၤဆိခွံၣ်ဘဲန့ၣ် ဖဲတပျၢၤဘၣ်န့ၣ် တဲဝဲဒၣ်ဖဲန့ၣ်န့ၣ် တဘ့ၣ်နီၤ ဖဲဒၣ်တဘ့ၣ်လီၤဒီး ကဲ တဲဒၣ်တနံၣ်ညါန့ၣ် သးကဖဲးတဂၤလီၤနီၤ, သုဘၣ်ဟဲမၤစိၤဒံးနီတဂၤဘၣ် အိၣ်ခိးကွၢ်ကွၢ်တထံၣ် တၢ်ဂ့ၢ်တၢ်ကျိၤကကဲထီၣ်သးဒ်လဲၣ် တဲဝဲဒၣ်, ဘျီညါပှၤဒုၣ်လီၤပြးနီၤ ပှၤပှၢ်ပှၤခံဂၤန့ၣ်တဲဒၣ် ကွၢ်ဝဲဒၣ်ဒီး ပှၤဝဲဒုးတၢ်စိတၢ်ကမီၤဒုးဖးရၤညါမး မိၤဆိခွံၣ်ဘဲ မိၤဆိခွံၣ်ဘဲန့ၣ် တၢ်ဖဲးဝဲဒၣ်ဝီၤတရံးဝဲဒၣ် ဘၣ်ဃးလၢထံကမါနွံဘျၣ်ဝးဝး ဝဲဖဲးဝဲဝးဝးလီၤနီၤ, ဖဲးဝးဝးန့ၣ် မ့ၢ်ဖဲးဝဲအံၣ်ဘၣ်ဖဲးန့ၣ် ဘၣ်ဒီးအိၣ်လၢ မ့ၢ်ဘၣ်တဲ ဝးဝးန့ၣ် အိၣ်ဒၣ်လၢ အပျၢ် 500 လၢညါနီၤ ဝးဝးကရံၣ်ဒ်န့ၣ် ဖဲးဝဲဒၣ်လီၤဟိန့ၣ်တကဝီၤလီၤဒီးပှၤ ဝံၤလံဧါ ဝံၤလံ, တဲ တၢ်ဖဲးနီၣ်လီၤ တၢ်ဆၢတၢ်တလီၤအံၤတဲဒၣ်, လၢနသုမ့ၢ်ဟဲဘၣ်ဖုးလၢခံတဘျီဘျီန့ၣ် ဟဲကွၢ်ပၠး တၢ်ကမၤသးဒ်လဲၣ်. တဲဘၣ်နီတမံၤဘၣ်. ဘျီန့ၣ် ပသူဝဲက့ၤ, ဝဲဒၣ်န့ၣ် ပျဲလီၤသီၣ်က့ၤက့ၤလီၤဒုးတၢ် က့ၤအိၣ်မုာ်ဖဲက သဝီဖျၢၣ်န့ၣ် တသီက့ၤသီကးကၢ်အီၤ တၢ်ဂ့ၢ်တၢ်ကျိၤမၤသးလီၤ, နသုလဲၤမံလၢ ပှၢ်ယွၤစိၤဘ့ၣ်န့ၣ် တၢ်ဂ့ၢ်တၢ်ကျိၤဒီးပှၤတဲဝဲဒၣ်, ပှၢ်ပှၢ်ဝဲဒုး ပှၤလဲၤမံဒုး ပှၤလဲၤဖဲးအီၣ်လၢပှၤလီၤမၢ်ဝဲဒီး သီသံၣ်တဘ့ၣ်န့ၣ် အီၣ်ပှၤနွံဂၤန့ၣ် လၢာ်လံ တဲဝဲဒၣ်. သီသံၣ်ဘ့ၣ်န့ၣ် ပတကိးလွံၢ်ဂၤဘၣ် မ့ၢ်ဘၣ်တဲတအီၣ်တဘျဲဘၣ်, သီသံၣ်ဘ့ၣ်န့ၣ် တပြံသီသံၣ်ဘၣ်. ဘျီန့ၣ် ပှၤတဲအီၤ မိၤဆိမၤန့ၢ်ဧါ န့ၢ်, တဲဒၣ်မိၤဆိခးသံလံ, သီသံၣ်န့ၣ် ဘၣ်ဃးဒီးလၢ မိၤဆိခးလီၤဝဲဒၣ်ထံပူၤဘျီဒီး ထံချၢၣ်ဖျၢၣ်န့ၣ်ဘျီဒီး ပှၤကညီပၢထီၣ်ဝဲဒၣ်တဒူၣ်န့ၣ် ပှၤကညီပၢတဒူၣ်န့ၣ် နါဒ့ဒ့တဂၤ တဘိတဘိန့ၣ် အိၣ်ညါတပျၢ်ညါ တဲပှၤကညီကျါန့ၣ် တပြံဘၣ်တဂၤ ဖးတပှၤတဘၣ်ဘၣ် တဲဝဲ. ဟဲထီၣ်တဂၤဂၤန့ၣ် ဘါလီၤဝဲဒၣ်မိၤဆိကိးဂၤဒဲး, ဘါလီၤမိၤဆိလီၤဒီး ဘျီန့ၣ် ဝဲကးဝဲဒၣ်မိၤဆိန့ၣ်, နကဆှၢသးတၢ်လီၢ်တၢ်ကျဲဖဲလဲၣ်, တဲဒၣ်မိၤဆိတဲအီၤလၢ ဘၣ်ဃးလၢပှၢ်မၢ်ဝဲဒၣ်ဒီးကလါမၢ်ဒီးကစၢၢ်န့ၣ် သုဘၣ်က့ၤအိၣ်ကလၢန့ၣ်, သုမ့ၢ်က့ၤအိၣ်လၢန့ၣ်ကီးဒီး ဒ်သိးလၢတဘူးဒီးပှၤဖံးအီၣ်ပှၤမၤအီၣ်တၢ်ဘၣ်, ပှၤဟီၣ်ခိၣ်ဖိတၢ်ဖံးအီၣ်မၤအီၣ်လီၤဘၣ်, က့ၤအိၣ်အီၤလၢန့ၣ်, ဘျီန့ၣ် သုဝဲက့ၤ ကွံာ်ထီၣ်ဝဲဒၣ်ဒီးသီသံၣ်ဖးဒိၣ်တဘ့ၣ်န့ၣ် တဲဝဲဒၣ်. တဘျီန့ၣ်မ့ၢ်ဘၣ်ဃးလၢ မိၤဆိဖှံဘဲလီၤဒီး မၢဝဲဒၣ်ဝံၤလီၤဒီး ဝဲဖဲပသ့ၣ်ဒီးဖဲ ဘၣ်ဃးဝဲကွံာ်တဖျၢၣ်န့ၣ် ထံချၢၣ်လၢန့ၣ် ကရ့ၣ်ဒ့ၣ်ဝးဝီကျီန့ၣ် တအံၣ်ဘၣ် တဲဝဲဒၣ် ဖဲဝဲဒၣ်တနံၤလီၤ. တအံၣ်ဘၣ်လီၤဒီး တဲဝဲဒၣ်လၢ သုမ့ၢ်ဟဲဘၣ်လၢခံန့ၣ် သုကွၢ်ကွၢ်မး တၢ်ဂ့ၢ်တၢ်ကျိၤန့ၣ် မၤသးဒ်လဲၣ်. မ့မ့ၢ်လၢတၢ်ဂ့ၢ်တၢ်ကျိၤန့ၣ် နီၢ်မကီၢ်ယသးပ့ၤနီၣ်တဲနီၤ, ဒ်သိးဒီးမိၤဆိခွံဘဲတဲအီၤနီၤ, မ့ၢ်ဘၣ်ဃးတၢ်ဂ့ၢ်တၢ်ကျိၤန့ၣ် တၢ်ကျီသ့ၣ်ခိၣ်ဆၢၣ်တကျါအံၤ တဲဝဲဒၣ်, တၢ်ဂ့ၢ်တၢ်ကျိၤန့ၣ် မ့ၢ်လၢ တၢ်လီၢ်န့ၣ် အမ့ၢ်ဆူၣ်ဒံးလီၢ်လီၢ်န့ၣ် သ့ၣ်ဖိဝၣ်ဖိန့ၣ် ကဘၣ်ဒိးထီၣ်ခဲလၢာ်လီၤ. မ့မ့ၢ်လၢမ့ၢ်တဆူၣ်ဘၣ်ဒီး မ့ၢ်တဆူၣ်နီတစဲးလၢၤဘၣ်ဒီး ဘၣ်ဃးလၢသ့ၣ်လၢတၢ်ကျီတကျါအံၤ ကဘၣ်သံကိးထူၣ်ဒဲးလီၤ. မဲာ်ထီၣ်တန့ၢ်နီတထူၣ်လၢၤဘၣ်, ဒိးဘျၢထီၣ်တန့ၢ်လၢၤဘၣ်. ပှၤဒုးအီၤကန့ၣ်လီၤဒီး ဒ်သိးပှၤခံဂၤန့ၣ် က့ၤတုၤလၢတဝီလၢတဲပၠးဝဲဒၣ်န့ၣ် တတီတတီတတီလီၤတတၢ်, ပှၤကွံာ်အီၤမ့ၤကွံာ်အီၤထံဖဲန့ၣ်တရီယဲန့ၣ်နီၤ. ဘျီန့ၣ်တၢ် ပှၤတဲတမ့ၢ်ဘၣ်နီၤ မိၤဆိခွံဘဲဧါ, နကမၤယါလီၤ, နလိၣ်ဘၣ်တၢ်မၤစၢၤကၠိကၠိယါ, နကမၤလၢကၠိဘိးခီၣ်လဲၤယါ, သးတမၤဘၣ်, တဲဒၣ်သးဝဲဒၣ်သးမံၤပှၢ်ဒီး ဒီးကျိၣ်အိၣ်စ့အိၣ်လံက့မး, တဲဒၣ်သးမံၤပှၢ်ခီဒီးကဲလၢ ကၠီၤလိၣ်ကၠီၤပၤညါခဲ တဲဝဲဒၣ်. အအံၤန့ၣ်မး တဲသးကမၣ်လီၤသုဘၣ်ဃးဒီးလၢ သးဖဲးတၢ်တကဝီၤန့ၣ်မး တဲဝဲဒၣ်. နလဲၤကွၢ်န့ၣ် သ့ၣ်ဖိဝၣ်ဖိမ့ၢ်တဒိးထီၣ်လၢၤဘၣ်န့ၣ် ဘၣ်ဃးလၢတၢ်လီၢ်တၢ်ကျဲဖဲန့ၣ်ဒုး သုလဲၤဖံးအီၣ်သုလဲၤမၤအီၣ်ဒုးန့ၢ်လံ. တဘၣ်တၢ်နီတမံၤလၢၤဘၣ်, အကစူၤကစၢ်ဒုးတအိၣ်လၢၤဘၣ် တဲဝဲဒၣ်. အအံၤ ဘၣ်ဃးဒီးလၢ တၢ်ကျီတၢ်အလီၢ်နီန့ၣ်န့ၣ် တၢ်ကစၢ်ဒုးကဟဲမၤက့ၤလီၤ, တၢ်တလီၢ်နီန့ၣ်ဒုး အိၣ်သုမ့ၢ်မၤဒီးမၤန့ၢ်သးဖဲ သးဖဲးကတီၢ်ကတီၢ်န့ၣ် ဘၣ်ဃးလၢအခါခီန့ၣ် မၤသုခဲလၢာ်, ဖဲသးဖဲးဝံၤတကျးဒုး သးကစၢ်ခံက့ၤမး တဲဝဲဒၣ်. အဒူဖိတဝီတဲ ဒူဖိတဝီဖိတဲအီၤ ဘၣ်နီတမံၤဝဲလဲၣ်, တၢ်ဂ့ၢ်တၢ်ကျိၤနဖဲးဒီးဖးလဲၢ်ယီၤ, တလဲၢ်တလဲၢ်ဘၣ် တဲသးဖဲးဒီးတစဲးဖိလီၤ. တၢ်မ့ၢ်သးသးဝဲန့ၣ် တၢ်ကပၢဝဲဒၣ်မး ဘၣ်ဃးဒီးထံပူၤတဆူန့ၣ် တဲဝဲဒၣ်, ဒ်သိးဒီးလၢာ်ဝဲဒၣ်တၢ်ကျိချံဘျးအ့ၣ်ဒီးတစဲးတမှဲလံ တဲဝဲဒၣ်. မ့ၢ်ဘၣ်ဃးလၢ အဝဲမ့ၢ်ဆူမ့ၢ်ကၠီန့ၣ် လဲၤတဲဘၣ်သးတဝီလီၤ တဲဒၣ်. ဘၣ်ဃးလၢသ့ၣ်ကျါန့ၣ် အမ့ၢ်ဒိးထီၣ်ဒံးလီၢ်လီၢ်န့ၣ် လဲၤတဲဘၣ်သးမ့ၢ်ချ့, မ့ၢ်တလိၣ်မ့ၢ်တဒိးထီၣ်ဘၣ်န့ၣ် လဲၤဖဲးအီၣ်ဘၣ်တၢ်နီတမံၤဘၣ်. ဘျီတၢ် ပှၤတူၢ်လီၤခီၣ်ဆၢဘျီဒီး ပှၤက့ၤဝဲဒၣ်နီၤ, အဝဲက့ၤဝဲန့ၣ်နီၤ, ဒ်သိးအသုဝဲခီဒီး က့ၤဝဲဒီးတဂၤလၢဒၢး တဂၤလၢဒၢးန့ၣ်နီၤ, က့ၤဝဲတဂၤလၢဒၢး တဂၤလၢဒၢး ဘၣ်ဃးလၢ မိၤဆိခွံဘဲဒီးဖါတံၢ်မိၤဆိခီဒီးနီၤ, မိၤဆိခွံဘဲဒီးဖါတံၢ်မိၤဆိဒီးက့ၤဝဲဒၣ်လၢဒၢးနီၤ, က့ၤက့ၤက့ၤတုၤဝဲဒီးလၢစီၤပၤဟံၣ်ဘျီဒီးတၢ် ဘၣ်ဃးဒီးလၢစီၤခွံဘဲခီနီၤ, ဘၣ်ဃးလၢ မိၤဆိခွံဘဲဒီးက့ၤတုၤဝဲလၢဟံၣ်လီၤတၢ် ပာ်လီၤဝဲဒၣ်ကျိ ပာ်လီၤဝဲဒၣ်ဝၣ်လီၤဒီးတၢ် မံၤ အမါဃီဒီးတဂၢၢ်ခီဝဲဒၣ်ဒီး ဖုဆံၣ်ဒီးတယီဒီးတၢ် အပှၤန့ၣ်လဲၤမၤဝဲဒၣ်တၢ်ကိၢ်တၢ်ဂီၤ, ဘၣ်ဃးလၢထံဆူၣ်ပ့ၤဆူၣ်ဟီၣ်ခိၣ်ဆူၣ်ကယၤန့ၣ်လီၤဒီးတၢ် အဝဲက့ၤန့ၣ် အမါန့ၣ် မၤန့ၢ်ဝဲဒၣ်ဒီးတၢ်နၢမူထံဒီးဖုဆံၣ်ထံဒၣ်ရဲၣ်လီၤနီၤ. ဘၣ်န့ၢ်ဝဲဒၣ်ဝံၤလီၤဒုးသး အဝဲဘါလီၤဝဲဒၣ်အဝၤဝံၤလီၤဒုး ကးဝဲဒၣ်အဝၤန့ၣ် မၤသးလီၤ ပှၤဖုပှၢ် တၢ်ဂ့ၢ်တၢ်ကျိၤဝဲန့ၣ် တဘၣ်နီတမံၤလဲၣ် တဲဘၣ်ပဲာ်လဲၣ် တၢ်မ့ၢ်သးပှၤမ့ၢ်လၢ နတၢ်သ့တၢ်ဘၣ်မ့ၢ်တအိၣ်နီတစဲးဘၣ်ဒီး ပှၤတၢ်ကွၢ်လၢနဂီၢ်ဖးဒိၣ် တဲတၢ်ဘၣ်ဃးလၢ တၢ်လီၢ်ဝဲဒုးဖးဆူညါ အိၣ်ဝဲဒၣ်ဒီးသီသံၣ်ဖးတံၢ်ဖးဒိၣ်တဘ့ၣ် တဲဒၣ် နာ်က့ဝဲလဲၤဖဲးလၢညါနွံဂၤဒီး ဝဲအီၣ်ဝဲဒၣ်လၢ သီသံၣ်ဖးဒိၣ်တဘ့ၣ်ဒီး တၢ်စိတၢ်မီၤဒုးတပြံဘၣ် တဲဒၣ် တၢ်နါမ့ၢ်ကဲဒီး သီသံၣ်တဘ့ၣ်ဒီး တၢ်ခးအီၤဒုးသံလံ အိၣ်ထီၣ်လၢဖိလၢလံၤကျါန့ၣ် သးနဲၣ်ဝဲဒၣ်အလီၢ်အကျဲ သးနဲၣ်ဝဲဒၣ်အလီၢ်အကျဲ သးတဲအီၤဘၣ်ဃးလၢတၢ်လီၢ်တၢ်ကျဲဒီး မ့ၢ်အိၣ်ဖဲဒီးဘိးဝဲဒီးပှၤခိၣ်ဖိ ဒီးပှၤသူခိၣ်ဖိ ဖံးအီၣ်မၤအီၣ်ဒီး မ့ၢ်ဘၣ်န့ၢ်သုဆဲးသုတီၤဒီးတၢ် သုမၤသံ သုမၤဝီ သုမၤဆူ သုမၤဆါအီၤ အခါန့ၣ် ယနဲၣ်န့ၢ်ဝဲဒၣ်အလီၢ်လၢ ဘၣ်ဃးလၢပှၢ်မးအိၣ်ဒီးကလါမးတီၤကစၢၢ်န့ၣ် တဲဒၣ် အသုဝဲန့ၣ် ယဆှၢအီၤလၢန့ၣ် တဘျီဒီးယနဲၣ် အသုဝဲကျဲန့ၣ်ဒီး အသုဝဲဘၣ်က့ၤပျီဝဲလၢန့ၣ်န့ၣ် တဲဝဲဒၣ် ဘျီညါခဲန့ၣ်တၢ် အမါတဲအီၤဒီး ယဆိကမိၣ်သးနၤအံၤ တၢ်ထးမတၤကကြီကမီၤလီၤ လၢနဲၣ်တၢ်သ့ကမးနီၤ တသ့ဒုးသ့ဘၣ် တဲဝဲဒၣ် တၢ်မ့ၢ်သး နဲၣ်ကြီနဲၣ်ကြီယါန့ၣ် တဲဝဲဒၣ် ဘၣ်ဃးဒီးလၢ မိၤဆိခွံၣ်ဘဲနီၤ မိၤဆိဖးခွံၣ်ဘဲ မိၤဆိဖးခွံၣ်ဘဲဒီး မိၤဆိဖးခွံၣ်ဘဲဒီးဖါတံၢ်မိၤဆိန့ၣ်နီၤ မိၤဆိဖးခွံၣ်ဘဲဒီးဖါတံၢ်မိၤဆိ မိၤဆိဖးခွံၣ်ဘဲဒီးဖါတံၢ်မိၤဆိန့ၣ် လ့ကိၢ်သကိးဒီး ပကပာ်မတုၤဒီးဖဲအံၤ ဒီးပကစးထီၣ်ခဲကီးလၢတုၤလၢယဲၢ်ကိၢ်ဒီးသကိးနီၤ ယဲၢ်ကိၢ်သကိးဒီးမး မုာ်တမုာ်ဒီး ပတသ့ၣ်ညါလၢၤဘၣ်နီၤ သနာ်က့ဒီး ဘၣ်ဃးလၢတၢ်လွံၢ်ကိၢ်တကိးဒီး ပကပာ်မတုၤဖဲလီၤ တမူတကိး ကိးဒံနီၢ်ဂၤဒဲးနီၤ မၤသ့အီၤအိၣ်မၤထီၣ်ထီၣ် တၢ်ဘျုးဒိၣ်မးနီၤ နဖိတလံၤ အိၣ်ဆူၣ်အိၣ်ချ့နီၤ တၢ်ဘျုးလီၤ. ကစးထီၣ်ခဲကီးဒီးယဲၢ်ကိၢ်တကိးနီၤ မ့ၢ်မၤမတုၤလီၤဒီး ပဘှီလၢ 2 နၣ်ရံၣ် 2 နၣ်ရံၣ်လၢဘျဲၣ်ဘျဲၣ်လီၤဒီး ပှၤမၤမတုၤတန့ၢ် တဝီတယၢ်နီၤ မ့ၢ်တဲကတၢၢ်ဒီး တဲကတၢၢ်ထီတလၢလီၤ မ့ၢ်ထီတလၢဒီး အါဒံအါဂၤဒီး အိၣ်ဒီးကနၣ်တကဲဘၣ်ဒီး အိၣ်ဒီးတနီၤနီၤလီၤနီၤ သနာ်က့ဒီး ပကလဲၤကနၣ်ယၤလၢတၢ်ယဲၢ်ဆဲးလၢနီၤ မ့ၢ်မုာ်တမုာ်တသ့ၣ်ညါဘၣ်နီၤ အိၣ်ခိးကနၣ်ဘၣ်နီၤ ဖိသ့ၣ်လံၤသ့ၣ်တမူတကိး ပုၢ်ကၠီဝဲၢ်ခွါကိးဒံနီၢ်ဂၤဒဲးနီၤ သနာ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ် ပကလဲၤဆူဝဲဒၣ်လၢ မိၤဆိခွံၣ်ဘဲအဂ့ၢ်အကျိၤလီၤ. ပှၤတဲဝဲဒၣ် စးထီၣ်မ့ၢ်မိၤဆိခွံၣ်ဘဲန့ၣ် တုၤမ့ၢ်လၢအဝဲလဲၤနီၣ်ဝဲဒၣ်ပှၢ်တဘ့ၣ်န့ၣ်ဝံၤဘျီဒုးသး အဝဲဟးက့ၤန့ၣ် အမါတဲအီၤ နၤအံၤဒုးလၢခၢ နဝီတၢ်မတၤသ့ က့မ့ၢ်နတၢ်သ့တၢ်ဘၣ်အိၣ် က့မ့ၢ်နယဆိသးနၤလၢ နတၢ်သ့တၢ်ဘၣ်တအိၣ်ဘၣ်ဒီး အိၣ်ဒုးအိၣ်က့ဘၣ် တဲတၢ်ပကဲထီၣ်ပှၤကညီအိၣ်ဒီးတမူတကိး အိၣ်ဒီးအဝဲဟဲဝဲဒၣ်လၢတၤလၣ်တဂၤတဂၤန့ၣ် တဲဝဲဒၣ်နီၤ သနာ်က့ဒီး တၤလၣ်တဂၤဒီးတဂၤန့ၣ် တဒ်သိးလိာ်သးဘၣ် တဲတနီၤနီၤဒီး အိၣ်လၢဖံးအီၣ်မၤအီၣ်တၤလၣ်န့ၣ် အိၣ်တနီၤနီၤဒီး အိၣ်လၢဘၣ်ဟးဃုဆဲးအီၣ် ဘၣ်ဟးဃုခးအီၣ် တနီၤနီၤဒီးတၢ်ဟးဃုဆဲးအီၣ် ဟးဃုခးအီၣ်ဘျီဒီး ကဲဘၣ်လၢမိၤဆိမတၤဒီးအိၣ်က့ တဲဒၣ် အမါတဲအီၤမ့ၢ် နဖးဖုဖးနၤ စးထီၣ်မ့ၢ်လၢယၤယန့ၢ်ဘၣ်ဒီးနၤဒုး ပှၤထီၣ်ပှၢ်ဒုးတဘျုး နံၤတဘျုးသီထီၣ်လံကဲ မ့ၢ်ဘၣ်ဃးဒီးလၢကထံၣ်ဘၣ်ဖိမဲာ်ဒုးတထံၣ်ဘၣ်ဒံးဘၣ် သးတသ့ၣ်တူၢ်ဘၣ်လၢ သးကတဒၢသးတဒွဲၣ်ဒံးဘၣ် ခီဖျိလၢမးနဟးရၤတလၢဃီ နဟးရၤတလၢယၤလီၤဒီး နတနီၤတၢ်ဖံးတၢ်မၤကိးထံၣ်ယံၤဘၣ် ဒီးနဟးဂီၤနလီၤဘှံးနလီၤတီၤနထီၣ်ကၠိဘၣ်ကလိဒီး တၢ်မၤဒီးတလၢန့ၣ်တခါဒီးနနီၢ်မး တဲမ့ၢ်ဘၣ်ဃးဒီးလၢ တၢ်မၤလၢမုၢ်နၤတမံၤန့ၣ် နတနီၣ်ဘၣ် ပှၤတဲဝဲဒၣ်အမါန့ၣ် မ့ၢ်ဒုးမ့ၢ်နီၤ ခီဒုးပှၤကတဲလီၤနံၤညီကဲးဖိကဲးနီၤ အမ့ၢ်ဒုးမ့ၢ်နီၤ ပှၤမုၢ်ပှၢ်တဲ တၢ်တခါန့ၣ်ခီဒုးတၢ် တမ့ၢ်လၢပတၢ်တီသူၣ်ပာ်သးအိၣ်ဘၣ် တမ့ၢ်လၢပတၢ် လၢပကမၤတီၢ်သးလၢကမၤစၢၤပှၤကူပှၤကညီလၢတၢ်ရ့ဒိၣ်ဒိၣ်ဃီဒီးတမ့ၢ် က့ဘၣ်တဲဝဲဒၣ် တခီတဘျီဒီးပမၤတၢ်ပလဲၤတၢ်ကဒီးလီၤဘှံးလီၤတီၤ ဒီးပတနီၣ်ကိး တနီၣ်ကိးဘျီယံၤဘၣ် ပှၤမုၢ်ပှၢ်နၤတဲ အမါတဲအီၤနၤန့ၣ်ထူဃာ်လဲၣ် ယမ့ၢ်တတဲနီၣ်နၤဝဲန့ၣ် တနီၣ်နီတဘျီဘၣ် ပှၤကညီနၤန့ၣ် အဲၣ်ဒိးဘၣ်ဘျီလီၤနဘၣ်တဲနီၣ်မးလီၤနနီၣ် အမ့ၢ်ဒီးမ့ၢ် ပှၤမုၢ်ပှၢ်တဲနတဲအီၤဒ်သိးဒီးနတဲဆါယၤတစဲးဖိကဲး တနၤမက့ဒီးယဖးပကျဲးစၢးယၤကမး တဲတၢ်တဒူၣ်န့ၣ် ပှၤတဘျီန့ၣ်အမါတဲအီၤ ကျဲးစၢးအါထီၣ်က့ၤတၢ်ဖံးတၢ်မၤတစဲး တဘျီန့ၣ်သး ပှၤဃးဒီးလၢမိၤဆိခွံၣ်ဘဲဒီး အဝဲန့ၢ်ဘၣ်ဒီးစီၤပၤလံ, စီၤပၤဖိမုၣ်လံနီၤ. ပှၤအခါဘၣ်ဝဲလၢဘၣ်ကိၢ်ဘၣ်ဖဲးန့ၣ်, အခါဘၣ်လၢဘၣ်ကိၢ်ဘၣ်ဖဲးလီၤဒုးသး အဝဲလဲၤတဲဝဲ, တမ့ၢ်ဘၣ်ပၢ်ကစၢ်စီၤပၤဧၢ, တဘျီညါခဲဒုး ယန့ၢ်ဘၣ်နဖိမုၣ် ယန့ၢ်ဘၣ်နဖိမၢၤလံ. တဘျီညါခဲဒုး ယကဲဘၣ်လၢနဒံၣ် ကဲဘၣ်လၢနဖိ ယၤဒုးတတူၢ်ကလာ်လၢ ယကဘၣ်ဂၢၢ်ဝဲဒၣ်နီၢ်ခိသးတမူ ဘၣ်လုၢ်အီၣ်နီၢ်ခိသးတမူဒုးလၢ ဖဲးအီၣ်သ့ၣ်ဖဲးအီၣ်ဃုာ်လီၤနၤ. အမ့ၢ်ပှၢ်စီၤပၤတဲအီၤ ဘၣ်ဃးလၢနတၢ်ဖဲးအီၣ်သ့ၣ်ဖဲးအီၣ်ဃုာ်န့ၣ် တၢ်ခဲလၢာ်ကျါန့ၣ် ဘုဖိဟုဖိန့ၣ် မ့ၢ်အိၣ်ဒီးပှၤန့ၣ် ပတၢ်ကီတၢ်ခဲလၢပဂီၢ်န့ၣ်တအိၣ်ဘၣ်. ဘၣ်ဃးလၢကျိၣ်ဖိစ့ဖိန့ၣ် မ့ၢ်တအိၣ်ဘၣ် ဘၣ်ဆၣ်န့ၣ် တၢ်လၢဘုဖိမ့ၤဖိန့ၣ် မ့ၢ်အိၣ်န့ၣ် ပသးတမူတဖျၢၣ်န့ၣ် အဝဲကဲဝဲဒၣ်ပသးတမူထီဘိလီၤ တဲဝဲဒၣ်. ဒီး အမ့ၢ်ပှၢ်တဲအီၤယါန့ၣ်ဘျီဒီး ဒီးမ့ၢ် တဲ ပၢ်ကစၢ်စီၤပၤဧၢ, ကန့ၣ်တဲဒုးမ့ၢ် အမ့ၢ်ပှၢ်တဲအီၤ တုၤကန့ၢ်ဆူညါအံၤ နကဘၣ်ဂုာ်ကျဲးစၢးဖံးဂုာ်ကျဲးစၢးမၤက့ၤမ့ၢ်ဆူၣ်ဃီ, တနာ်မ့ၢ်က့ဒီးမ့ၢ် တနာ်လၢဂုာ်ကျဲးစၢးဖံးဂုာ်ကျဲးစၢးမၤဒုးမ့ၢ်ဒုးမ့ၢ် တခီတဘျီသ့ၣ်လၢ ပှၤမ့ၢ်လိၣ်ဘၣ်ဒီးတၢ်ဖံးစၢၤတၢ်မၤစၢၤလီၤဒုးတၢ်နဘၣ်လဲၤဒီးယခီဒုး ပှၤကညီနၤဒုးနၤအီၣ်နၤဒုးဘူးကဲတဲဝဲ ပှၤတဲနၤအီၣ်ဒုးနၤအီၣ်ဘူး တဲပၢ်ကစၢ်စီၤပၤဧၢ, နၤအီၣ်ဘူးနာ်က့တမ့ၢ်ခါဒုးတချုးဒံးဘၣ်, တဲဝဲဒၣ်သးကဘၣ်လဲၤဆှၣ်ဝဲဘုလၢ်လီၤ လၢတဲဝဲ. အမ့ၢ်ပှၢ်စီၤပၤတဲအီၤ မ့ၢ်လဲၤလဲၤလဲၤ တမ့ၢ်ဘၣ်ဖိခု, ပှၤကညီနၤအီၣ်ဒုး ဒ်သိးဒီးသးထံၣ်ဘၣ်လၢညါအတၢ်လီၤ တဲဝဲ. ဘျီန့ၣ်မုၢ်ဝါထီၣ်ပံၤ လၢနဂဲၤထၢၣ်တ့အီၣ်ဂဲၤထၢၣ်ဖီနၤတဲဒၣ်, တၢ်လီၤမ့ၢ်ဘၣ်ဃးဒီးပတဲန့ၣ်ဒီး အမါဃီဒုးကဲဝဲဒၣ်လၢစီၤပၤဖိမုၣ်ယါန့ၣ်ကီးဒီး တဘၣ်ဂဲၤထၢၣ်တ့အီၣ် တဘၣ်ဂဲၤထၢၣ်ဖီအါဘၣ်ဒံးဧါ, ဝဲကဲဝဲဒၣ်လၢပှၤတဒါယါန့ၣ်ဘျီဒုး ဒ်သိးဒီးအဝဲမတၤဒီးဂဲၤထၢၣ်မၤန့ၢ်ဝဲအဂီၢ်ကိးကဆၢကိးကတီၢ်လီၤနီၤ. အဝဲကဲဝဲဒၣ်ပှၤတဒါယါန့ၣ်ဒီး မံဝဲဒၣ်လၢဘျဲဘျဲ အီၣ်ဝဲဒၣ်လၢဘျဲဘျဲလီၤနီၤ. ပှၤကစၢ်ဂဲၤထၢၣ်ဖီတ့အီၣ်ဘျီဒီး မုၢ်ဝါထီၣ်တၢ် ဘိၣ်ထီၣ်မ့ၤဘိၣ်ထီၣ်သံဝံထီၣ်ဒီးပဲပျိလွဲဝဲဒၣ်န့ၣ်နီၤ. ဘျီန့ၣ်လဲၤဆှၣ်ကွၢ်ဝဲဘုလၢ်န့ၣ် ဒူလၢ်န့ၣ်နီၤ လဲၤဟးဆှၣ် ဟးဆှၣ် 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 ပှၤဝဲလဲၤကွၢ်ဝဲဒၣ်ဒူလၢ်တဘ့ၣ်န့ၣ်ဒုး ပှၤတၢ်လီၢ်ဒုးပၢကဘျၣ်ဒၣ်ကအံၣ်ဘၣ် တဲ ဘၣ်ဒီးကလီၤယီၤချံလၢ 30 ဘျဲၣ် 40 က့ၤနၤဧၢ. ပှၤဝဲဆှၣ် တၢ်တဘ့ၣ်ဒုးဝဲဒုးကြၢးလံ ဝဲဒုး မ့ၢ်ဒီး ယမံၤပှၢ်စီၤပၤအပျဲၢ်အါအါန့ၣ်ဒုး မ့ၢ်တၢ်တဘ့ၣ်ဒုး အဝဲဒုးကဲလံ ဘျီဝဲလဲၤဆှၣ်က့ၤလံဧါ, က့ၤလံဘျီဒုးတၢ် အဝဲဟးတဖျဲလီၤဝဲဒၣ် နီၢ်န့ၣ်နီၢ်န့ၣ်နီၢ်န့ၣ်ဘျီဒုးတၢ် အဝဲဟး ဒီးဒ်သိးဒီးဝဲဟးဆှၣ်တၢ်ဃီဒုး ဝံဘၣ်ဒီးပဲပျိန့ၣ်ခီဒုး ဝဲခးဒီးလံာ်ဖိဃဲဖိ ထိၣ်ဂ့ၢ်ဆီမံၤန့ၣ် ယတဘ့ၣ်ခံဘ့ၣ်နီၤ ဖဲအီၣ်ဂီၢ် ပှၤမုၢ်ဘၣ်လီၤဒုးဝဲဟးက့ၤဝဲဒၣ်န့ၣ် ဝဲဟးက့ၤလီၤဒုး ဟးက့ၤ ဟးက့ၤ ဟးက့ၤတုၤလၢဟံၣ်ဘျီဒုးတၢ် အမံၤပှၢ်တဲအီၤမၤသးလီၤဖိခု, နထံၣ်ဘၣ်ဒူလၢ်လၢအဂ့ၤဘ့ၣ်ဘ့ၣ်ယၤ, ယထံၣ်ဒုးယထံၣ်မးနၤ တဲဝဲဒၣ်, ပှၤယထံၣ်တဘ့ၣ်ဒုး ဘၣ်ဒီးကကြၢးလီၤသးဒီးပဖှဲးဆံလီၤ တဲဝဲဒၣ်. အမံၤပှၢ်တဲအီၤမ့ၢ်ကြၢးန့ၣ်ကဲလံ လၢဂီၤဒုး ပကဘၣ်စးထီၣ်တၢ်ဖံးတၢ်မၤလီၤ, ပကဘၣ်လဲၤကိၢ်လဲၤဖဲးလၢဂီၤဒုး, ဒီးကိးထီၣ်နပျဲၢ်ဖိပျဲၢ်လံၤကျါအံၤ, ပကိးဘူၣ်ဝဲလဲၣ်တဲဝဲ, ဖိဝဲ, နဘၣ်တဲသု နမ့ၢ်တဲဂီၤဒုး မ့ၢ်လဲၤပျၢ်သးခံဒီးလဲၤ, မ့ၢ်တလဲၤပျၢ်ဝဲတခီဒုး တၢ်ဂ့ၢ်ကီတအိၣ်ဘၣ်လၢသးဂီၢ်န့ၣ်တဲဝဲ, မ့ၢ်ဘၣ်ဃးလၢကိၢ်လၢဖဲးကျါန့ၣ် အမံၤပှၢ်တဲဒုးမ့ၢ်ဒုးမ့ၢ်နၤ ဒီးအိၣ်ယၤန့ၣ်ဒုးအိၣ်တလဲၤလဲၤဒုး, တလဲၤဘၣ်ဒုးတဘၣ်တဘၣ်ယဘၣ် ကဘၣ်လဲၤဝဲဒုး ဘၣ်လဲၤလီၤ. နမ့ၢ်မၢဃီဒီးကွၢ်လၢနၤလီၤ တဲဝဲ, မ့ၢ်မၢဘၣ်ဃီဒီးကွၢ်လၢနၤလီၤ, တဲဝဲဒုးသးတတဲပိၢ်တဲအါဘၣ် တဲဝဲ. ဘျီန့ၣ်တၢ် အမံၤပှၢ်တဲအီၤ မၢဝဲသၢ မၢဝဲသၢ တမၢဘၣ်ဒုးအိၣ်သ့ဝဲလဲၣ်. ဘျီန့ၣ်တၢ် မံၤပှၢ်ကိးထီၣ်ဝဲဒၣ် မ့ၢ်ဘၣ်ပျဲၢ်ဖိပျဲၢ်လံၤဧါ, လၢဂီၤဒုးသးဖိခုကလဲၤဖဲးတၢ်လီၤ သုကလဲၤဧါ, အ့ဟ့, ပှၤလဲၤလီၤဒုးပအိၣ်သ့ဝဲလဲၣ် ပဘၣ်လဲၤဝဲသု ပှၤအီၣ်ဒုးပဘၣ်မၤဝဲသုနၤ တဲဝဲ. ဘျီန့ၣ်ဒ်သိးဒီး ဖိၣ်ဃဲအီၤဒုးတတဲပိၢ်တတဲအါဘၣ်နီၤ. မ့ၢ်တဲလီၤလၢဖုၣ်န့ၣ်တၢ် အဝဲမံမုၢ်ဘၣ်မံ မံပၢၢ်တုၤဒီးလၢမုၢ်ဝါန့ၣ်နီၤ, ပၢၢ်တုၤဒီးလၢမုၢ်ဝါလီၤဒုးတၢ် ဖိၣ်ဃဲန့ၣ် အိးထီၣ်ဖီမ့ၤလၢ ဆီအိၣ်ထီၣ်န့ၣ်လီၤနၤ တဲဝဲ. အိးထီၣ်ဖီမ့ၤဖီထံဝံၤဘျီဒုးတၢ် ဘိးထီၣ်ဝဲဒီးမ့ၤဘိးထံတၢ် ကျ့ထီၣ်ပာ်ဝဲဒၣ်ဃဲန့ၣ်ဒီးနီၤ, ကျ့ထီၣ်ပာ်ဝဲဒၣ်ဃဲမတၤဒုးဝံၤ ဘျီန့ၣ်သး ဝဲလဲၤဃီၤလၢအမံၤပှၢ်စီၤပၤန့ၣ်, တဲတမ့ၢ်ဘၣ် ပၢ်ကစၢ်စီၤပၤ ဘျၢဖိဘျၢလံၤကတဲာ်ကတီၤသးဝံၤလံဧါ သ့ၣ်ညါလဲၣ်နၤ သးတထံၣ်ပၢနီတဂၤဒံးဘၣ် တဲဝဲသ့ဟ့, လၢခဲန့ၣ် စီၤပၤကိးပသူဝဲနၤ ဝဲ ဘျၢဖိဘျၢလံၤ ပှၤကလူၤဝဲလီၤ ဟူထီၣ်မၤချ့ ပှၢ်ဘျီခဲန့ၣ် စီၤပၤပျဲၢ်တၢ်လံဘၣ်ဒီးနီၤ တဖီမ့ၤတမံၤဒံးဒီးဘိၣ်ထီၣ်လၢမ့ၤဘၣ်နီၤ, ဟ့ တဲမ့ၤမ့ၢ်မံထံမ့ၢ်မံဒံးဘိၣ်န့ၢ်လီၤသးက့နၤ, ဖိၣ်ဃဲတဲအီၤ တဘၣ်တၢ်နီတမံၤဘၣ်, မ့မ့ၢ်တမံထံမ့ၢ်တမံဘၣ်ဒီး ဖီမ့ၢ်တချုးဘၣ်န့ၣ် ကၠီၤပျီလၢဘုသးန့ၣ်, ဒီးပတ့အီၣ်ဖီအီၣ်လူၤထံကျိန့ၣ် မုၢ်ဆါခီန့ၣ် အၢဒီးကဲယ့တဲဝဲ, ဘျီန့ၣ်သး ကၠီၤဝဲဒီးဘုဘ့ၣ်ဘုသးဒီးကတိၤကပၤန့ၣ်လဲၤ, ဝဲန့ၣ်ပျဲလီၤထီၣ်ခံပြဲၤလၢနီၤ, ဘျီန့ၣ်ဖိၣ်ဃဲလဲၤ လဲၤ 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 လဲၤတုၤဝဲလၢ အကျီၤနီၣ်တၢ်လီၤန့ၣ်နီၤ, ကဲ စီၤပၤပျဲၢ်ဧၢ တဲဒၣ်ပအံၤ ပကစးထီၣ်ဖဲးတၢ်တဘ့ၣ်လီၤ, ဘျီညါခဲန့ၣ်နီၤ ဝဲဟးဆီလီၤဝဲဒၣ်န့ၣ် တၢ်စံးလီၤသးန့ၣ် တဘိယ့ၢ်ဘၣ် တဲဒၣ်ပှၤကညီအါန့ၣ် ပှၤကညီဘၣ်ဒီး 70 80 ညါတဲဝဲ တဘျီညါခဲန့ၣ် တၢ်စံးလီၤသးဒ်ကဘၣ်ဖဲးထီၣ်ထီၣ်တၢ်အံၤလီၤ တဲဝဲ, အံၤအိၣ်တၢ်ဃၢၤတဂၤအံၤ ထီၣ်တုၤဖဲယကျီနီၣ်ကျီနီၣ်အံၤလီၤ တဲဝဲ လၢတၢ်ဝၢ်ဃီတလိၣ်လဲၤလၢၤဘၣ်, မၤလၢသးကျီတၢ်လၢယတပၤအံၤ, ဘျီန့ၣ်တၢ် ဝဲဟးဖျဲးလီၤဝဲဖျဲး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  ဘၣ်ဆီတၢ်န့ၣ် ဂၤဂၤညီက့နၤ တဲဝဲဒၣ်, တုၤညီလၢ အကျီနီၣ်တၢ်ဝၢ်ယနၤ sorry တုၤမ့ၢ်လၢအကျီနီၣ်တၢ်ဝၢ်လီၤဒုးတၢ်, ဘျီညါခဲန့ၣ် ကၠီဖိၣ်ဃဲန့ၣ် တဲဝဲ ပာ်လီၤသုထၢၣ်သုမီၤဖဲထံဖိကျိပူၤအံၤ, ခဲမုၢ်ဆါဒုးဖးက့ၤ ဖီမ့ၤဖီထံဖဲလီၤ, ဒုးတအီၣ်ဘၣ်မ့ၤဒံးဘၣ်ကျါဒီး အီၣ်ဆိမ့ၤဘိၣ်အံၤ တဲမ့ၤဘိၣ်ဒီးပာ်တဘိၣ်ခံဘိၣ်မး, အၢဒီးပာ်ဝဲယၤတဲဝဲ, ဘျီန့ၣ်တၢ် ဒုးတအီၣ်ဘၣ်မ့ၤဘၣ်ကျါဒီး အီၣ်ဝဲဒၣ်မ့ၤန့ၣ်နီၤ အီၣ်မ့ၤအီထံဝံၤဘျီဒုးတၢ်, ဖိၣ်ဃဲတဲကဲ, တညါခဲဒုးစးထီၣ်လီၤ, စးထီၣ်လံ, မ့ၢ်န့ၣ်သီၣ်လံ ကျီကျါ, ကျီကျါ ကျီကျါ ကျီကျါမး ကျီကျါ ကျီကျါမး ကျီကျါ ဖိၣ်ဃဲဒုး ဖဲးတၢ်ပှၢ်န့ၣ် ဘျီညါခဲဒုးတၢ်အိၣ်ထီၣ်ဒီးဖိဒီးမါလၢဒုးမၤတၢ်ဆူၣ်ထီၣ်ဒီးဃါကဲနီၤ ဖဲးမးဖဲး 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 ကွၢ်တထီၣ်တုၤတဒီဘၣ်န့ၣ် ဝဲထီၣ်တုၤလံတဒီ, တဒီခံဒီ ခံဒီသၢဒီ, နာ်က့တုၤလၢ ပှၤထီၣ်ထီၣ်ဘးကိးဂၤဒဲးလံ, ဘျီဒီးဖိၣ်ဃဲန့ၣ် တဂၤဂီၢ်န့ၣ် သၢဒီလၢလွံၢ်ဒီဒံး တဘျီညါခဲန့ၣ် သၢဒီလၢလွံၢ်ဒီလီၤဒီး ပှၢ်ဖးဖီတကွၢ်ထီၣ်လံ, ဖးဖီတကွၢ်လီၤဒီး ပှၢ်ဘျီညါခဲန့ၣ် ဖိၣ်ဃဲကွၢ်လီၤ, ပှၢ်တၢ်သီၣ်တဘၢဘၢဒံးဘၣ်ဒီးကအံၤ တလၢဒံး, နတၢ်အံၤတၢ်ကျီနီၣ်ဃီဒုးဖဲအံၤလီၤဒီး အါ တဲဒၣ်ပျဲၢ်ဖိပျဲၢ်လံၤဧါ, နာ်က့န့ၣ် အဝဲထးခိၣ်ဆီၣ်လၢပျဲၢ်ဖိပျဲၢ်လံၤဝဲနၤဧၢ, ဟ့ၣ် ပှၤတဲတၢ်မ့ၢ်ဒီးသရၣ်စီၤပၤ, သရၣ်စီၤပၤမၢ် သရၣ်စီၤပၤမၢ်ဧၢ တဲပၢ်မၤမုၢ်ကနၤနီၤ မၤမံၤဝဲကဒူဝဲနၤ, အါ ပကဲလၢပှၤမၤလၢဖဲပှၤကဒူဝဲ ဖဲပှၤကတဲဝဲ တဲတၢ်လိၣ်မ့ၢ်အိၣ်မ့ၢ်ဒူဒီးဒူ, တၢ်လိၣ်တဲမ့ၢ်အိၣ်ဒီးတဲယၤ, တၢ်နကဲပှၤမၤယိၣ်ဒ်သိးနကဲပှၤပျဲၢ်လီၤ တဲဝဲ, အၢ မ့ၢ်နၤတဲဝဲဒၣ်နီၤ တၢ်လၢနတဲန့ၣ် ဖးမးယမ့ၢ်ဆိကမိၣ်ထံထံဒ်သိးဒီး စီၤပၤပျဲၢ်န့ၣ် ဘၣ်ဂၤဒီးဝဲတူၢ်ဘၣ်က့ၤနီၤ လၢအဝဲ လၢညါခါဒီးဝဲထီၣ်ပှၢ်သီလီၤဒီး ဝဲလဲၤအိၣ်လၢအမါဒၢးလီၤဒီးတၢ် ဒ်သိးဒီးဝဲလဲၤကဲဂၤပျဲၢ်လီၤနီၤ ကွၢ်ဝဲဒၣ်လၢပှၤတၢ်ကျဲ ပှၤတၢ်ရဲၣ်တၢ်ကျဲၤလီၤနီၤ ဝဲန့ၣ်ဒ်သိးဒီး ပအိၣ်လၢပှၤမူဒါပူၤဘျီဒီး ပှၤမ့ၢ်မၢဒီးနဘၣ်လဲၤကကိးဒီးနဘၣ်က့ၤလီၤနီၤ ပှၢ်ဘျီခဲန့ၣ်တဲ ဆၢကတီၢ်ဘၣ်လၢက့ၤဖီမ့ၤက့ၤဖီထံလံ ဖိသ့ၣ်လံၤသ့ၣ်ဧၢ, ဘျီညါခဲန့ၣ်တၢ် ပှၤက့ၤဖီဝဲမ့ၤက့ၤဖီဝဲထံ ပှၤဘုးဝဲဆွဲၣ်ဃံ ဘုးဝဲသဒီၣ်ဃံန့ၣ်, မ့မ့ၢ်ဖိၣ်ဃဲဒ်သိးမၤဆွဲၣ်ဃံသဒီၣ်ဘၣ် ဖိၣ်ဃဲန့ၣ်ဟးခးအီၣ်လၢထိၣ်ဂ့ၢ်လၢဆီမံၤလီၤ. ပှၢ်ဖိၣ်ဃဲန့ၣ် ခးန့ၢ်အီၤထိၣ်ဂ့ၢ်ခံဘ့ၣ်သၢဘ့ၣ် ဆီမံၤန့ၣ်ခံဘ့ၣ်သၢဘ့ၣ်န့ၣ်တဲဝဲ, ပှၢ်တဲအီၤဟ့ၣ်ဒီး စီၤပၤမၢ်ဖိၣ်ဃဲဒီးနတၢ်န့ၣ်န့ၢ်ညီဘ့ၣ်ခံဘ့ၣ်မး, ဒီးလၢခီဒီးပဘုးဆွဲၣ်ဃံသဒီၣ်န့ၢ်ညီတကပၤမုာ်မုာ်ဒီး န့ၢ်ဝဲတဲဖီထီၣ်အီၤ, ဒီးဘၣ်ဃးဒီးလၢ ထိၣ်ဂ့ၢ်ဆီမံၤကျါဒီး ပက့ၤအီၣ်က့ၤလၢဟံၣ်လၢဃီယါ တဲဝဲ ဘျီညါခဲန့ၣ် ပှၤလၢဖီထီၣ်ထံဆိထံဒီးဖီ, ပှၤလၢတိၢ်လီၤမူဂ့ၤတိၢ်ဒီးတိၢ်နီၤတၢ်အါဂၤဒီး, ပှၤလၢကွၢ်မ့ၤကျါဒီးကွၢ်မ့ၤ, ဘျီညါန့ၣ်တၢ် မိၤဆိ ခွံဘဲန့ၣ် ဟးက့ၤထဲးဝဲဒၣ်ဆီမံၤဆူၣ် ထိၣ်ဂ့ၢ်ဆူၣ်ဃဲ, ကကဲထဲဝံၤလီၤဒီး ဃိက့ၤဝဲဒၣ်, ဃိက့ၤဒၣ်လီၤဒီးကၢ်လီၤဝဲဒၣ်ကဘီ, ကဘီလီၤနီၤ ကၢ်လီၤဝံၤလီၤဒီးတၢ် ပှၤတဲအီၣ်မ့ၤအီထံဃီ သ့ၣ်ညါဒုးဘၣ်ဃးလၢမ့ၤဖိထံဖိတၢ်သူထံနၤဒုးဝံၤလံ, ဘျီန့ၣ်ပှၤကၠီလီၤပှၤအီၣ်, အီၣ်န့ၣ်အီၣ်ဘျီဒီးတၢ်, အီၣ်ဝံၤအီၣ်ဝံၤတပျၢ်ဖိလီၤဒီးကဲ, စီၤပၤပျဲၢ်ဧၢ တဲဒၣ်ပကဘၣ်စးအီၣ်ဒီး တၢ်ရဲၣ်တၢ်ကျဲၤလီၤလီၤ. စးထီၣ်ဃီ သ့ၣ်ဘၣ်ကိၢ်ဝဲလဲၣ်နီၤ, ပဟဲဖံးဟဲမၤဒီး ဘျီညါခဲန့ၣ်ဒီး စီၤပၤဒ်သိးဒီးဖိၣ်ဃဲခွံၣ်ဘၢအီၤဒီး အီၣ်ဒီးအံၣ်တလဲၣ် တဲဝဲသးကမၤလဲၣ်ဒီးတစဲးဖိဒီး, ပှၤတဲမၤဃီမၤဃီ, ဘျီညါခဲသး ဒ်သိးဒီးမိၤဆိခွံၣ်ဘၢအီၤဒီး ဝဲဂုာ်လဲၣ်ဒီးတၢ်ဒီးသၢဒီလၢအဂီၢ်န့ၣ်နီၤ, သၢဒီဒီးပှၤတအံၣ်လၢသၢဒီဘၣ်, တဲဝဲဒၣ် ဘျီညါခဲဝဲနီၤလီၤဝဲဒၣ် စီၤပၤဖျၢၣ်န့ၣ် ပဘူးလိာ်သး ဒီးသ့ၣ်ညါကပမၤထီၣ်တူၢ်လီၤဒီးပမၤလၢမုၢ်ဘၣ်လီၤ တဲဝဲ ပကမၤက့ၤတဂၤတဒီလီၤ. တဘျီညါခဲန့ၣ်သး ဖးအံၤဒီးလံနၤ ကျီကျါကျီ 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 အါကန့ၣ်ဒီးသီၣ်တၢ်ထိးဝဲနၤ, ဖဲ ဖဲ ဖဲတၢ်ပျၢ်ဖိလီၤဒုးသး မ့ၢ်ဘၣ်ဃးလၢမိၤဆိခွံၣ်ဘၢဒုး ဖဲဝဲထီၣ်တုၤလၢပှၤမဲာ်ညါကတၢၢ်, ဘျီညါထီၣ်တုၤလၢပှၤမဲာ်ညါကတၢၢ်လၢဝဲတၢ်ရီၣ်ဃီဖဲပှၤခိၣ်န့ၣ်နီၤ, ဝဲဖဲးကျၢၢ်ထီၣ်ကခိၣ်န့ၣ်ဘျီဒုးသး ကဖဲးထီၣ်ဘးဝဲချ့ဝဲတကဲးဒၣ် ပှၤဘျီခဲဒုးဖဲးဝံၤလံ, ဖဲးထီၣ်ဘးလီၤဒုးသး ဝဲကလီၤပီကၠိကဒါပှၤ, ဘၣ်ဒီးဃုာ်ဒီးကနီဒီးကကဲယၤဒီး, ပှၤမ့ၢ်ဘၣ်ဃးဒီးစီၤပၤပျဲၢ်ဒီးကွၢ်လီၤကစၢ်ကျိၤဧၢ, မ့ၢ်ပှၤဃုာ်တဘ့ၣ်ဒီး တအံၣ်ဃုာ်ဘၣ်, ပှၤဖိၣ်ဃဲတဂၤဒီး, ပှၤဖိၣ်ဃဲဒီးကမၤတၢ်သုပှၢ်လၢထံလၢခိဒီးအချ့တမီၢ်ဒ်သိးနီၤ, တဲဂၤဘၣ်နီၤ, အချ့ကတၢၢ်ဒီး မ့ၢ်ဘၣ်ဃးလၢပဟးဒီးကမၤတၢ်ဒီးချ့ကတၢၢ်, ဝဲဒၣ် မိၤဆိခွံၣ်ဘဲအံၤ ဝဲတဲဝဲ ဘျီန့ၣ်သး တဲဝဲဒၣ်က့ၤဃီ မုၢ်ဘၣ်ထီၣ်လံ သ့ၣ်ညါခီဒီး ဟးက့ၤဟံးက့ၤဝဲဒၣ်ကတိၢ်ကပၢၤလီၤဒီး ဟးက့ၤဝဲဒၣ်န့ၣ်နီၤ, ဟးက့ၤ ဟးက့ၤ ဟးက့ၤတုၤလၢ အဒၢးအလီၢ်ဟံၣ်ဃီလီၤဒုးသး အမံၤဘၣ်တဲအမၤသးလီၤဖိခု ဝံၤညါ, ဖဲးကြီဖဲးကြၢးဝံၤမး တဲဒၣ်တၢ်မၤသးတၢ်ဖဲးတနံၣ်ညါဒီး တၢ်မၤသးတၢ်မၤဒ်တလဲၤအါဘၣ်မး နလဲၤကွၢ်ပၠးမးကလဲၤညါ, တၢ်ဆိကမိၣ်ဒီး တၢ်ကွၢ်ဒီးကဘၣ်လၢအလဲၤ ဒီးအမံၤဘၣ်တဲကလၢာ်ယဲၢ်ထံအါလဲၣ်နၤ ဖိခု သ့ၣ်ညါဘၣ်န့ၣ် တၢ်ဆိကမိၣ်ဒၣ်မ့ၢ်တကမၣ်ဘၣ်ဒီး သးမ့ၢ်ဘၣ်ကွၢ်ဒီးဘၣ်ဒီး အနၢ်ဒီးကလၢာ်ဒီး 40 ဘျဲၣ် 50 ဒီး ဝ့ၢ် လၢာ်န့ၣ်ဘျီဒီး လဲၤဝဲသ့ အမံၤဘၣ်တဲအီၤ သ့ၣ်ညါဘၣ်န့ၣ် တၢ်ကွၢ်တမၣ်ကလၢာ်တလၢာ်သ့ၣ်ညါဘၣ်, ဒီးလၢနမ့ၢ်လဲၤဘၣ်တီၤဒီး နလဲၤကွၢ်ကွၢ်မး မ့ၢ်ချုးမ့ၢ်ဒၣ် ဒီးအမံၤဘၣ်တဲအီၤ မ့ၢ်ကန့ၣ်လၢဂီၤခဲဒီးန့ၣ် သးကလဲၤကွၢ်ပၠးဖဲလဲၣ်လိၣ်လဲၣ်, အိ တဲဒၣ်လူၢ်သးဖဲးအီၣ်ဃုာ်အီၣ်တနံၣ်န့ၣ် အမဲာ်ညါတစဲးဖိလီၤ တဲလဲၤန့ၣ်ထံၣ်လီၤ. ညါခဲန့ၣ် ဝဲမၢလီၤပာ်အမံၤပှၢ်န့ၣ်ဘျီသး, အမံၤပှၢ်ဆိကမိၣ်ဝဲဒၣ်ကလဲၤကွၢ်ပၠးထံၣ်, အိၣ်ဝဲတသီက့ၤသးလီၤန့ၣ် အမံၤပှၢ်လဲၤကွၢ်ဝဲဒၣ်န့ၣ်နီၤ, အမံၤပှၢ်လဲၤတုၤလီၤဒီး ပှၤကွၢ်လီၤဒၣ်ဃုာ်ဒီး တဲဝဲဖဲ ယဲၢ်နၤဃုနၤဒီး ကးဘၣ် အကလၢာ်ဝဲဒၣ် လၢ 20 30 ညါဒီးတၢ် ဃုာ်ဒီးနီၢ်ဒီးကဲလံသု, မၤလဲၢ်ဒီးလဲၢ်ဒီးဒီး ကျီနီၣ်ဖျါမံၤကနၢဝဲလဲၣ်, တဲဝဲ. ပှၤတဘျီန့ၣ်ဒုးသးမံၤပှၢ်ဟးဆှၣ်ဝဲရဲၣ်, တဘျီန့ၣ်မံၤပှၢ်ဟးက့ၤလီၤနၤ, မံၤပှၢ်ဟးက့ၤလီၤဒီးတၢ်အဝဲန့ၣ်ဒုး လွဲတၢ်ဒုးလွဲတဘိယုၢ်ဃီယဲလီၤနီၤ, ဟးဃုဟးဆဲးအီၣ်ဒီးကိးမုၢ်နံၤလီၤ. တနၢ်မ့ၢ်က့ၤဒီးသံဒီး အဖံးမၢလီၤလၢညါလၢညါလၢ ဝဲနီၣ်ဝဲမးမးနီၤ. တၢ်တနံၤန့ၣ် ဝဲကခးတၢ်မိၢ်လီၤဒီးကခးတၢ်မိၢ်လီၤနီၤ. ဟဲထံၣ်လၢအဖးန့ၣ် ဝဲတခးဘၣ်နီၤ. ဝဲဟဲဝဲဒၣ်န့ၣ် ဒ်သိးဒီးမိၤဆိပတီၢ်လၢကဲလီၤနီၤ. တၢ်ပကိးလၢမိၤဆိလီၤဒီး အဝဲန့ၣ်ဘၣ်မၤဝဲဒၣ်လၢသ့ၣ်စးတယၤကဲလီၤနီၤ. ဒ်သိးဒီးဝဲဟး ခီၣ်တဘျီန့ၣ် ဝဲဟးမၤစၢၤဝဲဒၣ် ပှၤထံဆူၣ်ကီၢ်ဆူၣ် ပှၤဟီၣ်ခိၣ်ဆူၣ်ကပ့ၤဆူၣ်နီၤ. အဝဲန့ၣ်ကဘၣ်ပာ်လီၤသးလၢသ့ၣ်စးတယၤကဲလီၤနီၤ. မၤတၢ်လၢသ့ၣ်စးတအိၣ်ဘၣ်ဒီးမၤတသ့လၢၤဘၣ်နီၤ. ဝဲဟံးဃာ်ဝဲသ့ၣ်စးတယၤကဲလီၤ. ပှၤအိၣ်တၢ်န့ၣ်တယဲၢ်တမီၢ်လဲၣ်နီၤ, ခးဘၣ်ဒီးလၢဘၣ်ဒိဝဲနီၤန့ၣ်နီၤ. ခးဘၣ်လၢဘၣ်ဒိလီၤဒုးတၢ် တဲဝဲဒၣ်တမ့ၢ်ဘၣ်ပၢ်ကၠီစီၤပၤဧၢ, သးတချုးဘၣ်, လဲၤဒွဲၣ်န့ၢ်သးတထံၣ်. အၢဒီးမ့ၢ်ဘၣ်လဲၤဒွဲၣ်ဒီးလဲၤဒွဲၣ်ယၤ, တဲဝဲဒၣ်ပှၤတၢ်ဆၢကတီၢ်ခါဒုး သးမၤမးဒ်သိးဒီးတၢ်နီၣ်လီၤသးသး, တၢ်နီၣ်လီၤသးဃီ, သ့ၣ်ညါဝဲတၢ်ဘှီးတအ့ၣ်ဘှီးတအိၣ်ရၤမး, သးမိၢ်သးအီၣ်လၢတၢ်ဆံၣ်ဒီးတၢ်ကလဲၤဃုန့ၢ်ကွၢ်ဒီး ဘၣ်ဃးဒီးလၢတၢ်စူၤလီၤထီၣ်ကါအံၤဒီး တၢ်သူတၢ်သၣ်လၢတၢ်ဆံၣ်လၢပှၢ်မတၤဒီးအိၣ်အါက့ၤ အမိၢ်သးအီၣ်ဒီးလၢသးပၢသၣ်လၢတကွဲၤသၣ်မကျးဒီးသးကလဲၤဃုန့ၢ်အီၤတထံၣ်. အမံၤပှၢ်တဲအီၤ ဘၣ်ဃးဒီးလၢတၢ်ပၢသၣ်န့ၣ်ထီၣ်ဂ့ၤနီၤ, မ့ၢ်ဘၣ်ဃးဒီးလၢတကွဲၤသၣ်န့ၣ် တဲဝဲဒၣ်ထီၣ်တဂ့ၤ, လိၤလိၤနကထီၣ်န့ၣ် နဘၣ်ကိးလၢထူၣ်လၢတကွဲၤန့ၣ်, ဒီးထူၣ် မ့ၢ်ဒိၣ်ဒီးပကိၢ်ကၢ်ဝဲလီၤ, ကိၢ်ကၢ်တကၢ်သ့ၣ်ညါ ကိၢ်လၢအထူၣ်ဆံးန့ၣ်မး, အမံၤပှၢ်တဲအီၤ, အၢ ဒီးမ့ၢ်ကန့ၣ်တကန့ၣ် တၢ်လၢ ပှၤကဲဝဲဒၣ်ဂၤဖိၣ်ဃဲန့ၣ် အိၣ်ဒီးအနၢ်လိၤယၤန့ၣ်တနီၤနီၤနီၤ, ဂၤဖိၣ်ဃဲန့ၣ်တဲဒၣ် အါတက့ၢ်လၢအနၢ်လိၤနီၤ, အနၢ်က့ၣ်န့ၣ် ပမ့ၢ်ဘၣ်တဲန့ၣ် အနၢ်က့ၣ်န့ၣ်အိၣ်စှၤ နီၢ်မ့ၢ်အနၢ်လိၤနီၤ, ဘၣ်ဃးလၢအနၢ်လိၤဒ်အါကဲ ဒ်သိးဒီးတချုးမိၢ်ကၠိပၢ်ဘျီန့ၣ် ဒ်သိးကနၢ်လိၤန့ၢ်ပှၤကညီလၢ တိၢ်နါန့ၢ်ဖးတၢ်ကၠီဒီး ဝဲကနၢ်လိၤန့ၢ်ဒီးပှၤသိၣ်ဂၤဖိဒံဂၤဖိန့ၣ်နီၤ. ဘျီန့ၣ်တၢ် အမံၤပှၢ်ဒုးလဲၤဒွဲၣ်န့ၢ်ဝဲတၢ်န့ၣ် မုၢ်အခီနီၤ, ဒ်သိးဒီး အမါအီၤဒုး လဲၤဃုထါန့ၢ်ဝဲဒီးအမါတၢ်ဆံၣ်တၢ်အူန့ၣ်နီၤ, ဘၣ်ဃးလၢတၢ်ကပၢၤတၢ်တကွဲးတၢ် ဝဲကိးထီၣ်ဝဲဒီးအပျဲၢ်တဂၤခံဂၤလီၤဒုး လဲၤဝဲဒၣ်လၢပှၢ်ပူၤန့ၣ်နီၤ, တၢ်ဝဲဟးဆူၣ်န့ၣ်ဒုး ဒ်သိးဒီးဝဲထံၣ်နီၣ်ဝဲဒၣ်တၢ်ဆံၣ်တကွဲးတၢ် တၢ်ကပၢၤတၢ် ဒီးကဲဂီၤတၢ်ဒီးအါယံၤနီၤ. အဝဲလဲၤလဲၤလဲၤ ပမ့ၢ်တဲလၢဖုၣ်န့ၣ်တၢ် မုၢ်ဆ့ၣ်ဘၣ်လီၤဒုးန့ၢ်ဝဲဒၣ်တဂၤတဝံၤလၢမုၢ်မုၢ်ယဲလီၤနီၤ. တဂၤတဝံၤလၢမုၢ်မုၢ်လီၤဒုး ဘျံးခိၣ်ဟးက့ၤဝဲန့ၣ် ဟးက့ၤ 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 တုၤဒီးလၢဟံၣ်လီၤဒုး အမံၤပှၢ်တဲအီၤ ဟါနဟးက့ၤလံဧါ, သးဟးက့ၤလံ တဲဝဲဒၣ် နလဲၤဒွဲၣ်တၢ်မၤသးလီၤ, ပာ်ကၢ်စီၤပၤ အအူမး တဲတၢ်တဘ့ၣ်န့ၣ် ပှၢ်ဖးအူညါခဲ, ဘၣ်ဒီးတနံၣ်ညါခဲဒုး တဘၣ်ဂိၢ်တၢ်ဒိၣ်ဒိၣ်ဘၣ် တဲသးကွၢ်ဒုး, အၢဒီးအိၣ်ဒၣ်ဝဲကၢ်န့ၣ်မး တမ့ၢ်ဘၣ်ဂိၢ်ဒီး ပှၢ်တၢ်ကၢၣ်တၢ်ကွံတၢ်ယဲ, အၢ တၢ်ဂိၢ်ကၢ်န့ၣ်ဒုး ဘၣ်တၢ်ကၢၣ်အိၣ်ဝဲလဲၣ်တဲဝဲ ဘျီန့ၣ် ပမ့ၢ်ဘၣ်တဲအီၤလၢ ပှၤကိးဝဲဒၣ်ပှၤသဝီအိၣ်တဖျၢၣ်နီၤ, သဝီသီ, သဝီသီနီၤ, သဝီသီတဖျၢၣ်န့ၣ်ကိးဝဲဒၣ် ကမ့ၢ်လၢဟံၣ်န့ၣ် အိၣ်တအါဘၣ်, ပှၤဒၢးန့ၣ်အိၣ်တအါဘၣ်နီၤ, အိၣ်တၢ်ဖဲ 30, 30 ဘျဲၣ်နီၤ. ဒ်သိးဒီး တဲဝဲဒၣ်သဝီသီယၤန့ၣ် ဘၣ်ဒီးဒ်သိးဒီး ဘၣ်တၢ်ဆဲးဘၣ်တၢ်တီၤဒ်သိးဒီး ဘၣ်တၢ်ကျိၤဘၣ်တၢ်ကျဲန့ၣ် အဝဲလဲၤဆီဝဲဒၣ်ဟံၣ်ဆီဝဲဒၣ်ဃီလိၣ်န့ၣ်နီၤ, ကဲဒံးဝဲဒၣ်ဒ်သိးတၢ်န့ၣ် ဘၣ်ဝဲဒၣ်တၢ်ဒ့ပူၤနီၤ. တဲဝဲဒၣ်ဘၣ်တၢ်ဒ့ပူၤန့ၣ် ဘၣ်ဝဲဒၣ်တၢ်မုၢ်ကျဲတၢ်ဃၢ်ကျဲန့ၣ်, စးထီၣ်မ့ၢ်လၢအဝဲဆီလီၤဟံၣ်ဆီလီၤဃီန့ၣ် ဖဲအဆီလီၤဝဲခါတၢၢ်တၢၢ်န့ၣ် တဘၣ်တၢ်နီတမံၤဘၣ်တဲဝဲဒၣ်. တဘၣ်တၢ်နီတမံၤဘၣ်ဘျီဒုးတၢ် အိၣ်ဝဲဒၣ်ဘၣ်ဒီးကန့ၢ်လၢတနံၣ် တနံၣ်ဘျဲၣ်လၢခံနံၣ်ယါနီၤ ပှၤသဝီန့ၣ် ပှၤသဝီဖျၢၣ်န့ၣ်လၢအကျါန့ၣ် အိၣ်ဝဲဒၣ်ဒီး သဝီသးပှၢ်တဂၤအံၤနီၤ, ပာ်လီၤဒၣ်သဝီသးပှၢ်ဒ်သိးဒီး ဟံၣ်ခိၣ်ဃီခိၣ် မ့မ့ၢ်တၢ်မံၤမံၤကဲဝဲဒၣ်ပှၤလုၢ်တၢ်ကပၤတၢ်ဒ်သိးလၢ သဝီတဖျၢၣ်န့ၣ် ပှၤလုၢ်တၢ်ကပၤတၢ်န့ၣ် ပာ်ကစံၣ်အခိၣ်အိၣ်တဂၤတဂၤန့ၣ်, တမ့ၢ်ဒ်သိးလၢအိၣ်ထးဖုၣ်ဆံၣ်ဖုၣ်ယဲၢ်မ့ၢ်ဘၣ်နီၤ. အဝဲန့ၣ်သဝီသးပှၢ်ဒ်သိးလၢ ပာ်ဝဲဒၣ်တၢ်လုၢ်တၢ်ပာ်ခိၣ်နၢ်အီၤနီၤ. Sorry နီၤ. ဘျီန့ၣ်တၢ် သဝီသးပှၢ်အခိၣ်နၢ်န့ၣ်တၢ် တဲဝဲဒၣ်ဘၣ်ဃးဒီးလၢသဝီတဖျၢၣ်အံၤဒုး တၢ်တတီၤညါခဲအံၤန့ၣ်ဒုး မံမီၢ်တၢ်တအဲၣ်မုာ်ဘၣ် ဖိသ့ၣ်လံၤသ့ၣ်, မ့ၢ်အိၣ်ဒုးပျီသူၣ်အိၣ်ပျီသး တဲဝဲဒၣ်, မ့ၢ်တၢ်ကကဲထီၣ်သးဒီးပှၤမံၤမံၤဒုး ပတသ့ၣ်ညါဘၣ် တဲဝဲဒၣ်. ပှၢ်တဘျီန့ၣ်တၢ် မ့ၢ်ပမ့ၢ်ဘၣ်ဃးဒီးလၢ သဝီသးပှၢ်န့ၣ် အိၣ်ဖှိၣ်အိၣ်ရိၤဝဲဒၣ်အဖိအလံၤဒုးဝံၤလံနီၤ. အိၣ်ဖှိၣ်အိၣ်ရိၤအဖိအလံၤဒုးဝံၤလံ, အဖိအလံၤဒုး အိၣ်ပျီသူၣ်အိၣ်ပျီသး အိၣ်ပျီသးဒုးအိၣ်ပျီသးဒီး ပျီလံဒုး ပမၤကသ့ဧါနုၤနၤ တဲဝဲ. သဝီသးပှၢ်တဲအီၤလၢအိၣ်ပျီသးဒုး ပဘၣ်ပျီသးဒီးကလဲၣ်နၤ. ဘျီဒီးအနၣ်ရံၣ်ဆီတလဲဒီးဝဲသးန့ၣ် တဲဝဲဒၣ် ဖဲတၢ်တတီသူၣ်ပာ်သးဘၣ်အတီၢ်ပူၤန့ၣ် တၢ်ကဲထီၣ်သးလၢပှၤကဖိသၣ်န့ၣ်ဒီးတဲဝဲဒၣ် ပှၤဖိသၣ်န့ၣ်တဲဝဲဒၣ် ဖဲကဖိသၣ်န့ၣ် ပှၤဝဲသံ ဒ်သိးဒီးတဆိက့တဆိကျိၤ ပှၤဝဲသံလီၤ. တနံၤတဂၤခံဂၤ တနံၤတဂၤခံဂၤ ပှၤဒုးဖိသဝီဖိကျါန့ၣ်သံ သံဒီးဖိသၣ်ကျါန့ၣ်သံလၢာ်ဒီးနီၤ သံလၢာ်လီၤဒုး ပှၤကသူၣ်က့သးပှၢ်ဒူၣ်ဒီးစၢၤဝဲကၢ်ဝဲနၤဧၢ, ဘၣ်ဘၣ်လံနၤ ဒူသဝီဒုးဖိဒံဖိသၣ်သံလၢာ်ဒီး ပှၤ ဒ်သိးဒီးပှၤကၢ်လီၤသ့တဘၣ်တၢ်နီတမံၤဘၣ်နၤ, ဘၣ်တၢ်နီတမံၤတၢ် အိၣ်ဒီးဝဲဒၣ်တသီခံသီလီၤဒုး စးဒီးလၢပှၤသးပှၢ်နၤဧၢ တဲဒၣ်, ပှၤသးပှၢ်လၢပှၤန့ၢ်လၢ 40 ဘျဲၣ် 40 ဘျဲၣ်လၢန့ၣ်သံဒီးလံနၤ, သံ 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 သံပှၤ လၢထီၣ်နၤ အိၣ်တၢ်က့ၤဝဲဒၣ်ဖဲ ပှၤလုၢ်တၢ်အခိၣ်တဂၤလီၤနၤ, ပှၤလုၢ်တၢ်အခိၣ်တဂၤဒုးပျံၤထီၣ်တၢ်လံနၤ, တၢ်အံၤတၢ်မၤသးတလိၣ်ဒုးကလဲၣ်ခီလဲၣ်နၤ ပှၤ တၢ်အံၤဒုးကဘၣ်ဃုသရၣ်သုနၤ, ပညါကန့ၣ် တဲအိၣ်ဖှိၣ်လီၤဝဲဒၣ် အသဝီဖိန့ၣ်နီၤ. ပှၤသဝီဖိဒီး ဘၣ်ဃးဒီးဖိဒံဖိသၣ်ဒီးတအိၣ်လၢၤဘၣ်နီၤ. လၢပှၤကညီသးပှၢ်ဒီး ဂၤနံၣ် 40 ဖီခိၣ်ဒီးတအိၣ်လၢၤဘၣ်. အိၣ်ထီၣ်ဖဲ 30 ဘျဲၣ် 20 ဘျဲၣ် 10 ဘျဲၣ်လၢ်လီၤနီၤ. ဘျီညါန့ၣ် အိၣ်ဖှိၣ်လီၤဝဲဒၣ် တမ့ၢ်ဘၣ်ဒူဖိတဝီဖိသ့ဧါ တဲဝဲဒၣ်, ခါန့ၣ်ဒုး သုကလဲၤဃုဘၣ်သရၣ်သမါန့ၣ်မး တဲသရၣ်သမါဒုးဘၣ်ဃးဒီးလၢ အဝဲ အအံၤတၢ်သ့ ကွၢ်တၢ်သ့ဒ်သိးဒီး စၢၤတၢ်သ့ ကါတၢ်သ့က့ တဲဝဲ မ့ၢ်ပဒူပသဝီဒုး ပကါတၢ်ဒုးကါဃးဃံညါလီၤ တဲပတယာ်ဆၢတလီၤတဘၣ်ဘၣ်. တၢ်ကဲထီၣ်သးလၢတၢ်သံတၢ်ပှၢ်တခါအံၤဒီး တမ့ၢ်လၢတၢ်အ့ၣ်သံတၢ်ကျါသံဘၣ်. တမ့ၢ်လၢအဆိးက့ၤဆိးကျိၤဘၣ် ဟိၣ်ထီၣ်ဟိးထီၣ်ဒီးသံ, အိၣ်အိၣ်ဟိးထီၣ်ဒီးသံန့ၣ်မး အလိၣ်အမုာ်ယါလဲၣ်နၤ တဲဝဲ. အိၣ်ဒီး ဒူဖိတဝီဖိဒီးတဲမၤဘၣ်ဘၣ်, ဒူခိၣ်တဝီခိၣ်မ့ၢ်မၢလီၤပှၤဒီး ပဘၣ်လဲၤဖိတသ့ဘၣ် တဲဝဲ. ဘျီညါကဲန့ၣ်တၢ် ပှၤဒူဖိတဝီဖိန့ၣ် ပျဲလီၤသးဝဲခံဂၤန့ၣ် လွဲယလီၤ, လွဲ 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 တဲဝဲတုၤလွဲလူၤ စီၤပၤဝ့ၢ်ဒ်သိးလၢ ဖိၣ်ဃဲကၠီခွံၣ်ဘဲအိၣ်န့ၣ်ဒီးနီၤ, ပှၤလဲၤတုၤဝဲဒၣ်ဖဲစီၤပၤဒီးခီၣ်ထံးလီၤဒုးသး ဆ့ၣ်နီၤဝံကသူၣ်သးဃဲ ဃဲဃဲနီၤ, ပှၤဒ်သိးလၢ စီၤပၤဂီၤဒုးအိၣ်လၢဟံၣ်ဒီးတၢ် ကၠီလဲၤအီထံတကွံာ် လဲၤအီတဘျုးဝံၤလဲၤပၢၤကီၢ်ပူၤန့ၣ် ကလဲၤပၢၤကီၢ်ပူၤလီၤဒုးတၢ် ကလဲၤပၢၤကီၢ်ပူၤလီၤ ကဟဲက့ၤအီၣ်ကထးဒီးလၢအသီတမီၢ်ဒီးနီၤ လၢအသီတမီၢ်ဒီး ဘျီလဲၤပၢၤကီၢ်ပူၤဒီးကွၢ်လီၤဝဲအိၣ်လၢ ကွၢ်ခီၣ်ထံးခံဂၤကလီၤ, ကလီၤ ဖိဒိၣ်ခွါ သုကလဲၤသုက့ၤဖဲလဲၣ် ပှၤကလဲၤဒုးကလဲၤလၢညါဒံး တဲဝဲ ဖါတံၢ်စီၤပၤ ကလဲၤဒုးကလဲၤလၢညါဒံး မ့ၢ်လဲၤဒုးတတိၤလိာ်သး တတိၤလိာ်သးဘၣ်ဒုးတသ့ၣ်ညါဘၣ်, ဒီးသုဃုမနုၤလီၤ သုတတိၤ တဲဘၣ်ပှၤယမီၤ တဲသုတၢ်ဂ့ၢ်တၢ်ကျိၤ တဲဘၣ်နၤဒုး တဲဘၣ်နၤဒုး တဲဘၣ်နၤသ့ တဲဒၣ်ပတၢ်ဂ့ၢ်တၢ်ကျိၤဒုးပှၤ တဘျီညါဒုးလီၤတိၢ်လီၤဆီဒုးမး ဘၣ်ဃးလၢပဒူပသဝီန့ၣ် တဲဝဲဒၣ် ပဒူပသဝီဒုး ခဲအံၤဒုး တၢ်ကီတၢ်ခဲဒုးတုၤအီၣ်ပှၤတမံၤတဲဒၣ်, ပှၤဘျီညါခဲန့ၣ် စီၤပၤန့ၣ် ကးထံဝဲအီၤန့ၣ်, ကးထံဝဲအီၤန့ၣ် တၢ်ဂ့ၢ်တၢ်ကျိၤတၢ် စီၤပၤကးဝဲန့ၣ် ကး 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 ဘၣ်ဃးတဲပၠးဒၣ်စီၤပၤန့ၣ်, ဘၣ်ဃးဒီးလၢခီၣ်ထံးခါန့ၣ် ပှၤဖိသၣ်န့ၣ်သံ သံ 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 သံလၢ ပှၤဖိသၣ်သံလၢာ်န့ၣ် တဲဒၣ်, အိၣ်စးထီၣ်လၢပှၤသးပှၢ်န့ၣ် ပှၤသးပှၢ်န့ၣ် အနံၣ် 40 ဆူဖၢခိၣ်န့ၣ် သံ သံ သံဒၣ်န့ၣ်လၢာ် တဲဝဲဒၣ် ခါန့ၣ်အိၣ်တ့ၢ်ဖဲ 20 ဘျဲၣ် 30, 20 ဘျဲၣ် 30, 30 ဘျဲၣ် သးပှၢ်န့ၣ် နံၣ် 40 ဘျဲၣ်န့ၣ် အိၣ်တ့ၢ်တဂၤ အဝဲဒၣ်ကဲဝဲဒၣ်ဒူခိၣ်တဝီခိၣ်တဂၤန့ၣ်လီၤ တဲဝဲ, ဘၣ်ဃးလၢပှၤလုၢ်တၢ်အခိၣ်တဂၤန့ၣ် ပာ်ဝဲဒၣ် တၢ်ပာ်ပာ်တၢ်ပာ်တီဒ် တဲဝဲဒၣ် ခဲန့ၣ်လိၣ်ဘၣ်ဝဲဒၣ်သရၣ် တဲသရၣ်လိၣ်ဘၣ်ဃးလၢအကွၢ်တၢ်သ့ ဒီးအကါတၢ်သ့ အူတၢ်သ့န့ၣ်မး ဒ်သိးဒီးစီၤပၤတဲအီၤ မ့ၢ်ဒုးမ့ၢ်နၤဖိဒိၣ် မ့မ့ၢ်သးမၤလၢတၢ်ကျးဒုးဘၣ်ဘၣ်မၤတသ့ဘၣ် တဲဝဲ, မ့မ့ၢ်ယဲလၢ လၢဒိၣ်တလိၣ်ဒီးတကးလၢဘီၣ်သိၣ်ပံ ဘီၣ်သိၣ်နါလၢဘီၣ်သိၣ် စူၤဘီၣ်သိၣ်ပျဲကျါန့ၣ်ဒုး တၢ်ဘှံးတၢ်ဃၣ်တၢ်မံတၢ်ကလီတၢ်ကျါဒုးမၤဝဲသ့နၤမ့ၢ်သးမၤန့ၣ် ပှၤမ့ၢ်တဲပၠးတၢ်တလိၣ်န့ၣ်ဒုး ပှၤဘၣ်ဒီးမၤတသ့ဘၣ်နၤ, တနၢ်မ့ၢ်က့ၤဒီးအိၣ်ခိးကွၢ်မး တဲဒီးနဟဲဒၣ်ဒီး နလီၤမုၢ်လီၤတီၤဒ်နမံတီၢ်တကိးပှၤဖဲနီၣ်တသီဒီး လၢသးမၤမ့ၢ်ဟဲက့ၤဒီးနကးပၠး တၢ်ဂ့ၢ်တၢ်ကျိၤမး မၤဝဲကသ့ဘၣ်ဖုးယၤ အၢဒီး မ့ၢ်ကန့ၣ်ဒီးကန့ၣ်ဧါ ဖါတံၢ်စီၤပၤတဲမ့ၢ်သ့ဃီဒီးတၢ်ဘျုးနီၣ်မး ဘၣ်ဝဲလၢပဘၣ်လဲၤဃုဝဲဒၣ်န့ၣ် အၢဒီး တဲပှၤ အိၣ်ဘှံးအိၣ်သါဖးကတဲအီၣ်မ့ၤခဲကိးမး ခဲဒီး မုၢ်ဂၤစီၤပၤဒီးဖီမ့ၤတမံၤဒံးက့ဘၣ် တဲန့ၣ်ဒီးဆိဒံး ဘၣ်တၢ်နီတမံၤဧါ တဲဘၣ်ဃးလၢမ့ၤဖိထံဖိကျါန့ၣ် အရ့ဒိၣ်န့ၣ်ရ့ဒိၣ်လၢ ပဃုဝဲဒၣ်သရၣ်သမါဃီတဲဝဲ ဘျီန့ၣ်တဲ တဲဝဲဒၣ်တၢ်ဒီးစီၤပၤန့ၣ် အီၣ်ဝဲဒၣ်တဘျုးဖးန့ၣ် အီၣ်မ့ၤဖးန့ၣ်လီၤတုၤဝဲလၢ မုၢ်ဃ့လီၤဝဲဒၣ် 3 နၣ်ရံၣ် 3 နၣ်ရံၣ်ဘျဲၣ်ဘျဲၣ် 4 နၣ်ရံၣ်လီၤဒံးတၢ် ဘၣ်ဃးဒီးလၢမုၢ်ဆိကၠီခွံၣ်ဘဲဒီးဟဲက့ၤလံ မုၢ်ဆိကၠီခွံၣ်ဘဲလီၤဒီးဟဲက့ၤလံ ဘျီန့ၣ်အမံၤပှၢ်ထံၣ်လၢဟဲက့ၤလီၤဒီး တမ့ၢ်ဘၣ်ဖိခုၣ် တဲဝဲဟဲထီၣ်ဝဲလၢတကၠိၢ်နၤ အအံၤ ဖိဒိၣ်ခွါခံဂၤအံၤ တဲဝဲဒၣ် အတၢ်ဟဲဃုဝဲဒၣ်တၢ်မၤစၢၤတခါအံၤ မ့ၢ်နမၤစၢၤကသ့ဧါ တၢ်တခါအံၤ မ့မ့ၢ်ဒ်သိးလၢလဲၤပူၤကွံာ်လၢညါန့ၣ် ဒ်သိးဟီၣ်ခိၣ်ဆူၣ်ကပ့ၤဆူၣ်မးဒုး မၤနမၤဒုးနမၤသ့ တၢ်ကျါနဘၣ်ဃးလၢတၢ်ဝံတၢ်နါတၢ်မုာ်တၢ်ဃၢ်တၢ်ဒုးနမၤသ့ အဝဲန့ၣ် အဝဲတဲပၠးတၢ်တကွဲးတၢ်န့ၣ် တယာ်တဘၣ်အံၤဘၣ်နၤ တဲဝဲမ့ၢ်နမၤကသ့ဧါ တဘျီန့ၣ်သး အဝဲတဲပၠးဝဲဒၣ် မိၤဆိခွံဘၢန့ၣ်ဒီးနီၤ, အဝဲတဲပၠးမိၤဆိခွံဘၢန့ၣ် တၢ်ဂ့ၢ်တၢ်ကျိၤန့ၣ် ကန့ၣ်ကန့ၣ်သး, ဝဲဒီးအဝဲကးဝဲ ကးပၠးဝဲဒၣ်, တမ့ၢ်ဘၣ်ဒ်သိးသုတဲပၠးဒၣ်ဒုးမ့ၢ်ဒုးမ့ၢ်လံတဲဝဲဒၣ်, ဘၣ်ဃးဒီးလၢသုဒူသုသဝီန့ၣ် သုလုၢ်ထီၣ်တၢ်သုပာ်ထီၣ်တၢ်န့ၣ် တနံၣ်ပှဲၤဘျီလဲၣ် ကးဝဲ, တဲဒၣ်ဘၣ်ဃးဒီးလၢ ပကဲဝဲဒၣ်ဒူခိၣ်သဝီခိၣ်တဂၤဒုး တနံၣ်န့ၣ် တဲဒၣ်တၢ်စူၤလီၤတဘျီ, တၢ်ယီၤထီၣ်တဘျီ, မ့ၢ်ဘၣ်န့ၣ် ဘၣ်ဘျီဘျီဒီး တနံၣ်တဘျီမ့ၢ်တၢ်စူၤလီၤ ပမ့ၢ်မၤထီၣ် တၢ်ယီၤထီၣ်န့ၣ် ပတမၤထီၣ်လၢၤဘၣ် တဲဝဲဒၣ်, ပမ့ၢ်မၤလၢတၢ်စူၤလီၤန့ၣ် တၢ်ယီၤထီၣ်န့ၣ် ပတမၤလၢၤဘၣ်, ပမ့ၢ်မၤလၢတၢ်ယီၤထီၣ်န့ၣ် တၢ်စူၤလီၤန့ၣ် ပတမၤလၢၤဘၣ်, ပမ့ၢ်မၤထီၣ်ဘျီဘျီ ပမၤဒီးဆီဘျီဘျီ ဘၣ်ဘျီန့ၣ် ပမၤတၢ်ယီၤထီၣ်ဒီး ပမၤထီၣ်တဆီ, ဆီနၤဘ့ၣ် 10, ထီၣ်န့ၣ်တဒု သ့ၣ်နၤကိ 10, အမၤညီနုၢ်ဝဲဒ်န့ၣ်မး တဘျီန့ၣ်သး ဘၣ်ဃးလၢမိၤဆိခွံဘၢန့ၣ် ကျၢၤကျါလီၤခိၣ်ကျဲ လဲၤကျဲ, ပှၤသ့ၣ်ညါဘၣ်တဲ နတၢ်ဂ့ၢ်တၢ်ကျိၤန့ၣ် သးမၤသ့ဧါတသ့ဧါဒီး သးမိၣ်သးလဲၤထံၣ်ပၠးတဘျီယဲခီဒုး, အၢဒီး ပှၤတဲဘၣ်ပိာ်လီၤနၤ နမၤမ့ၢ်သ့ခီဒုး ပသးခုဒိၣ်မး အကိးဒ်အမံၤအသၣ်ယလဲၣ် ဖါတံၢ်စီၤပၤနမၤတဂၤအံၤ, အီ သးမၤတဂၤအံၤန့ၣ် ပှၤကိးဝဲဒၣ်အမံၤအသၣ်, လၢအညါခါန့ၣ် ပှၤကိးလၢ ဖိၣ်ဃဲခွံဘၢမး တဲဝဲဒၣ် ခါဘျီန့ၣ် မၤသးကိးလၢမိၤဆိ, ပှၤကညီဒီးပာ်ကဲအီၤတနီၤနီၤဒီး ပှၤအီၣ်ဘၣ်ဝဲဒၣ်စုလီၢ်ခီၣ်ခိၣ်တနီၤနီၤလီၤဒီး ပှၤပာ်အီၤလၢမိၤဆိဒီး ပှၤကိးဝဲလၢမိၤဆိ ခီဒုးသးကလဲၤဒုး သးကလဲၤဒုးမ့ၢ် နာ်က့ဒုးသးဘၣ်ကွဲဒီး သးဖါတံၢ်မိၤဆိ, တဲဝဲဒၣ်သးမ့ၢ်ဟးထီၣ်ဟးလီၤဒီး သးကွဲဒီးသးဖါတံၢ်မိၤဆိ မးမးလီၤ. အဝဲန့ၣ်အကဲဝဲဒၣ်လၢ သးမဲာ်ညါတကဲးမး တဲအတၢ်နၢ်ပၢၢ်နၢ်ဘှါတၢ်ဒုးအါ, မ့မ့ၢ်လၢဖါတံၢ်မိၤဆိဒုး သ့ၣ်ညါတၢ်လီၤ ပှၤန့ၣ် ကါတၢ်မတၤဒီးဘၣ်က့ တဲဝဲဒၣ်အမၤသး ဒီးအလီၤကွၢ်တၢ်လၢပနဲပကးဒ်တခီဘျီန့ၣ်, တၢ်မ့ၢ်မုာ်မ့ၢ်ယုၢ်န့ၣ် အလီၤကွၢ်ဝဲသ့က့နီၤ, တၢ်မူတၢ်ကမၣ်န့ၣ် ကမၣ်မုာ် ကမၣ်မုာ်ကမၣ်ဃဲမတၤန့ၣ် ဝဲသ့ၣ်ညါယ့ၢ်လီၤ တဲ တၢ်လၢညါတဆီန့ၣ် တဲဒၣ် အါတက့ၢ်လၢအီၣ်တူၢ်အီၣ်ဃဲလီၤနီၤ အါတက့ၢ်လၢအီၣ်ဃဲနီၤ, အါတက့ၢ်လၢအီၣ်ဃဲဘျီဒီး ဒ်သိးဒီးဖါတံၢ်မိၤဆိန့ၣ် ပှၤဝဲန့ၣ် ဒ်သိးဒီးဝဲမၤလိဘၣ်ဘျီဒီးမၤဝဲသ့က့လီၤနီၤ တၢ်ကျါန့ၣ် တဲဝဲဒၣ် အိၣ်ခိးဒုးမ့ၢ်န့ၣ်ဒုး သးကလဲၤကးဝဲသးဖါတံၢ်မိၤဆိတဂၤဒံး, ခီဒုးသးမ့ၢ်လဲၤဒီး တၢ်ဝဲကဘၣ်လဲၤဝဲဒီး တဲဝဲ ဘျီန့ၣ်တၢ် အဝဲလဲၤကးဖါတံၢ်မိၤဆိ, ပှၤလိၣ်ဘၣ်ဒီးတၢ်မၤစၢၤဒီးလံနၤ ဘၣ်လဲၤဒီးဒီး, အါ တသ့ၣ်ညါဧၢ နလဲၤကနၤဒီးနၤ ဝဲလဲၤဘၣ်ကဲလဲၣ် ပှၤသးပှၢ်ထီၣ်ယါအံၤ, အါ လဲၤတကဲဝဲဒ်လဲၣ် တဲဝဲ, နၤဒီးယၤတပျၢ်လီၤခံလီၤ ပမ့ၢ်လဲၤတဂၤလီၤဒီး ပဘၣ်လဲၤကိးဂၤလီၤ. အၢဒီး မၤတဘၣ်ဘၣ် တဲဝဲနၤအီၤဒီး နကွဲယၤဒီးမုာ် လၢညါညါရူၢ်လၢလီၤ တဲဝဲ, လၢနဖိတအိၣ်နမါတအိၣ်ဒံးဘၣ်လံ, ခါဒီးအိၣ်ထီၣ်နမါဒီးနကွဲမ့ၢ်မးယၤဒံး ခီမ့ၢ်ကွဲယၤဒီး ယဘၣ်လဲၤလီၤ. အၢ နကွဲယလဲၤန့ၣ်မ့ၢ်လံ တၢ်ဂ့ၢ်တၢ်ကျိၤယါလီၤ တဲဝဲ, အကဲဝဲသးယါလီၤ. ပှၤဘျီညါခဲန့ၣ်တၢ် ဒ်သိးဒီးမိၤဆိခွံဘၢန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ်နီၤ, တၢ်ဂ့ၢ်တၢ်ကျိၤတခါန့ၣ် တဲဝဲဒၣ် တၢ်ကဲထီၣ်သးန့ၣ် ဘျီညါခဲန့ၣ် တဲပျးဝဲဒၣ်န့ၣ်နီၤ, တဲပျးဝဲတတီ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 ကန့ၣ်ဘျီဒီး ပှၤ ဘျီညါခဲန့ၣ် ဖါတံၢ်မိၤဆိတဲအီၤ ပှၤမ့ၢ်ဘၣ်ဖိလိၣ် နတဲပျးတၢ်တခါန့ၣ်ဒုး တယာ်ဘၣ်ဘၣ်ယလဲၣ်နၤ, သနာ်က့လၢ လဲၤမ့ၢ်ဘူးဒီးဘျီဒီး ဒ်သိးလၢပှၤတဝီဖျၢၣ်ဒီး မ့ၢ်ဘၣ်လီၤကွၢ်သ့ၣ်ဒီး လီၤကွၢ်ပျးဒုးမး, တၢ်ကမူၤတၢ်ကမၣ်ဒီး ဒ်သိးလၢဒူပူၤတဝီပူၤန့ၣ် ကအိၣ်ဘၣ်တမံၤမံၤဧါ တသ့ၣ်ညါဘၣ်. အၢဒီး ဘၣ်ဒီးကအိၣ်ကြီတမံၤမံၤဧါ, တဲဝဲ ကဲလၢဂီၤဒီးပဒ်လီၤယၤ, ဒီးဒ်ဒ်ဧါ တဲတၢ်ပှၤဟဲဃ့တၢ်မၤစၢၤဒီး ပလဲၤကွၢ်ကွၢ်မး မၤသ့ဧါတသ့ဧါ မ့ၢ်သ့အီၤဒီး ပှၤဒူဖိသဝီဖိဒီးကစံးဘျုးစံးဖှိၣ်ဘၣ်က့ၤ, ဒီးမ့ၢ်တသ့ဘၣ်ဃီဒီး ပမၤတဘၣ်အိၣ်ဒီး ပဘၣ်ဟဲက့ၤန့ၣ် ပအီၣ်ဂၤမ့ၤတဟုးထံတခုးဘျီဒီး ပဟဲက့ၤယၤ, အၢ မ့ၢ်န့ၣ်ဒုး ဂ့ၤလံ. တဘျီန့ၣ်ဒီး ပမ့ၢ်တဲလၢဖုၣ်န့ၣ် မ့မ့ၢ်ပၢၢ်တုၤလီၤလၢမုၢ်ဝါထီၣ်န့ၣ် တၢ်ဖိၣ်ဃဲဖီမ့ၤဖီထံဘျီဒီး ကိးအီၣ်ဝဲဒၣ် ပှၤတမှံၤခံဂၤန့ၣ်မ့ၤဘျီဒီး ကဲ အီၣ်မ့ၤအီထံအီၤ တဲဝဲဒိၣ်ဖုအခွါနီၤ, အီၣ်မ့ၤအီထံဘျီဒီး ပမ့ၢ်ဘၣ်ဖျိးဒီး ပဖျိးလီၤသ့ၣ်ညါဒီး တၢ် အီၣ်မ့ၤအီထံလံ, အီၣ်မ့ၤအီထံဘျီဒီးဖျိးဝဲဒၣ်န့ၣ်နီၤ, ဘၣ်ဃးလၢမိၤဆိခွံၣ်ဘဲဒီး တၢ်ပှၤကညီပာ်သးလၢမိၤဆိလီၤဒီး မ့ၢ်ဘၣ်ဃးဒီးလၢကျိချံတၢ်အူတၢ်ပီတကျါန့ၣ် ဘျါအ့ၣ်လၢဆူၣ်လၢဒ်တပာ်တီၢ်ဘၣ်, ပာ်မးမးလီၤနီၤ, ကွၢ်ကွၢ်န့ၣ် ဝံထီၣ်လီၤဒုးဒ့လီၤဒီး ဖါတံၢ်မုၣ်ဆိဝဲဒုး ပဲဖျိတခိၣ်ဒုး ကျိတခိၣ်ဒုး တပျၢ်ဘၣ်တၢ်အံၤလီၤ. ပျဲလီၤသီၣ်ခံလွံၢ်ဂၤန့ၣ် ဒ် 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 ပှၤလၢမုၢ်ဃ့လီၤ 4 နၣ်ရံၣ်လီၤဒီး တုၤညီကဲလီၤနၤ. တုၤလီၤဒုးသး အဝဲလဲၤပာ်ဝဲဒၣ်လၢ ဟံၣ်ခိၣ်ဟံၣ်န့ၣ်ဒီး လၢသဝီသးပှၢ်ဟံၣ်န့ၣ် တၢ်ဒၢးန့ၣ်ဒီး ပာ်လၢသဝီသးပှၢ်ဒၢးလီၤဒုးသး မုၢ်ဟါလီၤသး ကိးဖှိၣ်ဝဲဒၣ်ပှၤဒူဖိသဝီဖိန့ၣ်, ကဲ သဝီသးပှၢ် တဲတၢ်ဂ့ၢ်တၢ်ကျိၤနၤ ပိၢ်စါစါလဲၣ်. ဘျီန့ၣ် သဝီသးပှၢ်တဲအီၤဒ်သိးဒီး ဖိဒိၣ်ခွါခံဂၤ လဲၤတဲပၠးသုယၤ, တဲပၠးဒုးတဲပၠးတဲဝဲ, တဲပၠးနာ်က့ဒီး ယဆိကမိၣ်သးမး မ့ၢ်ဧါတမ့ၢ်ဧါဒီး မိၣ်သးကနၣ်ယၤလၢ သဝီသးပှၢ်တဲပၠးဒီးတပၠးဒီးမး. လၢခဲသဝီသးပှၢ်ဒီးတဲပၠးဝဲဒၣ်န့ၣ်လီၤ, တဲပၠးဝဲဒၣ်စးထီၣ်မ့ၢ်လၢဖိသၣ် ဖိသၣ် ဖိသၣ် ဖိသၣ်ဘျီဒီး သးပှၢ်ဒီး သးပှၢ်ဒုး သးပှၢ်ဒုးအိၣ်တီၢ်ဝဲဒၣ်သးတဂၤလီၤ, ဒိၣ်ကတၢၢ်လီၤ အိၣ်တီၢ်သးတဂၤန့ၣ် တဲဝဲဒၣ် ဘၣ်ဒီးတၢ်ပာ်ချံပာ်သၣ်ကသးလီၤ, တၢ်ကပာ်သိၣ်က့ၤဖိသိၣ်က့ၤလံၤလီၤ, ကဲခါန့ၣ် နစံးကူစံးတ့ယၤလဲၣ်, စံးဝဲဒၣ်ဖိဒိၣ်ခွါခံဂၤ ယကကိးယသုမတၤတဂၤလဲၣ်. ဒ်သိးဒီး သဝီဖိလၢအလဲၤစံးဝဲဒၣ် လဲၤဃုဝဲဒၣ်သရၣ်ခံဂၤန့ၣ် တဲအုဘၣ်ခံဂၤအံၤလၢတဂၤအံၤန့ၣ် ဘၣ်ဃးကိးဒၣ်လၢမုၣ်ဆိခွံၣ်ဘဲ တဲဒၣ်, မုၣ်ဆိခွံၣ်ဘဲ လၢတဂၤန့ၣ် ဖါတံၢ်မုၣ်ဆိတဲဒၣ်, အသးပှၢ်ဒုးဒိၣ်တကဲး ဖါတံၢ်မုၣ်ဆိအံၤ ခီဒုးသ့ၣ်ညါဘၣ်နသုမံၤနသုတၢ်လံ, နသုဟဲတုၤဒုးတၢ်ဘျုးတၢ်ဖှိၣ်ဒိၣ်မး လၢသုကမၤစၢၤဘၣ်အဂီၢ်န့ၣ်, သဝီသးပှၢ်ဒုးမၤစၢၤဒီးမၤစၢၤလံ, တၢ်ပတယာ်တၢ်ကွၢ်တၢ်ခဲဒုးတဘၣ်ဒံးဘၣ်. ကဲခါဒီးဒ်သိးဒီးပတယာ်ကဘၣ်ဒုး နတဲပၠးပှၤဒုးဝံၤလံ, လဲၤမၤလၢသးပနဲဃီၣ်န့ၣ်တဘိ တဲဝဲဒၣ်, ပနဲဃီၣ်တဘိ နသ့ၣ်န့ၣ်တကိ တဲဝဲဒၣ်, တနၢ်မ့ၢ်က့ဒုး တုၤမ့ၢ်လၢသးဟဲတုၤလီၤဒုး သးကဘၣ်မၤမုၢ်နီၢ်လီၤ, တနၢ်မ့ၢ်က့ဒုး သ့ၣ်တကိ ပနဲဃီၣ်တဘိ လုၢ်တခူ ဒီး ဘၣ်ဃးမၤန့ၢ်သးဒီးလီခီတဘ့ၣ်, လီခီပူၤန့ၣ် ပာ်န့ၢ်သးဒီးတဘျုးသဲးသဲးသၣ်, တဘျုးဒီးသဲးသၣ်ဒီးစ့န့ၣ် နွံဘးပၢၤ တဲဒၣ်, ဒီးစ့န့ၣ် နွံဘးပၢၤ ပာ်လီၤန့ၢ်သးန့ၣ်, သးကကွၢ်ပယၤထံၣ် ဘၣ်ဃးလၢသုဒူသုသဝီအံၤဒုး သးကကွၢ်ပယၤဒုး သးကမၤသးဒ်လဲၣ်. ဘျီန့ၣ် ဒူခိၣ်သဝီခိၣ်ဒီးသဝီသးပှၢ်လီၤဒုး ပာ်လံလီၤဝဲဒၣ်န့ၣ်နီၤ, ပာ်လီၤတၢ်တီၢ်လီၤဝဲဒၣ်တၢ်တီၢ်ခီန့ၣ်နီၤ, ပာ်န့ၢ်ဝဲဒၣ်တဘျုးသဲးသၣ်ဒီးညါသိး ဒီးစ့ဒီးနွံဘးပၢၤဘျီဒုးတၢ် ဒ်သိးဒီး ဖါတံၢ်မုၣ်ဆိန့ၣ် ဒ့ၣ်လီၤဝဲဒၣ်သ့ၣ်န့ၣ် ထဲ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 လၢလီခီပူၤန့ၣ်နီၤ, ထဲထဲလၢလီခီပူၤတၢ် ဒွဲၣ်ထီၣ်ဝဲဒၣ်တပနဲန့ၣ်, ဒွဲၣ်ထီၣ်ပနဲန့ၣ်ဘျီဒုး တၢ်ဘိၣ်လီၤသ့ၣ်ဝံၤဘျီဒုး အဝဲကဲလီၤဝဲဒၣ်ပနဲန့ၣ်နီၤ, ဝဲတကျီၢ်ဝဲဒၣ်ကျဲ ကျဲကျဲလီၤန့ၣ် ဝဲကွၢ်ဝဲဒၣ်ဃဲ ဃဲဝဲဒ့ၣ်ထီၣ်ဝဲဒၣ်ဒီး အီၣ်သးပနီၣ်တဲမကီးနီၤ, ဝဲမၢဝဲပှၤလဲၤမၤဒီး ဖီတမ့ၢ်လၢ်န့ၣ်နွံဒ့နီၤ. ပှၤပာ်န့ၢ်အီၤဖဲတၢ်တီၢ်ခီပူၤလီၤဒုးတၢ် တုၤမ့ၢ်လၢဝဲကွၢ်ဝဲဒၣ်ဘျီဒုး ဝဲကွၢ်ဒီးဝဲဒွဲၣ်ဒၣ်ပနဲလီၤဒုးတၢ် ဝဲကၠီၤလီၤဝဲဒၣ်ပနဲအ့ၣ်လၢသ့ၣ်ပူၤန့ၣ်နီၤ, ကွၢ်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 ဝဲဒၣ်တပျၢ်ဖိဒီးန့ၣ် ပှၢ်တဲဝဲဒၣ်မ့ၢ်ဘၣ် ဒူဖိသဝီဖိသ့ၣ်ဧၢ, သဝီသးပှၢ်သ့ၣ်ဧၢ, နသုတၢ်အံၤဘၣ်ဃးဒီးလၢသဝီပူၤအံၤ တဲဝဲဒၣ်, ပှၤကမၣ်မုၣ်ကမၣ်ခွါဒုးအိၣ်တဂၤ, တဲဒၣ်ကမၣ်မုၣ်မၣ်ခွါအိၣ်တဂၤ, ဒ်သိးဒီး နသုလဲၤလုၢ်တၢ် နသုလဲၤပာ်တၢ်န့ၣ် ဒ်သိးဒီး အဘၣ်ဝဲဒၣ်အကဲဝဲဒၣ်တၢ်ဒုၣ်တၢ်ထူအခိၣ်, တဲဒၣ်ကဲဝဲဒၣ်တၢ်ဒုၣ်တၢ်ထူအခိၣ်ဘျီဒုး နသုဒူသုသဝီန့ၣ် အဘၣ်တဂၢၢ်ဝဲဒီးတၢ်ဆူးတၢ်ဆါကါန့ၣ်လီၤ. တဲဒၣ်ဒ်သိးဒီး နသုလဲၤလုၢ်တၢ်လီၢ်လိၣ်န့ၣ် တၢ်မုၢ်တၢ်ဃၢ်သ့ၣ်အီၣ်ဝဲဒၣ်ဒီးသူၣ်တမံသးတမုာ်ဘၣ် ဒ်သိးဒီးဘၣ်အၢဘၣ်သီန့ၣ် တၢ်လၢ ပှၤကဲဒၣ်ဒ်သိးဒီး ပှၤဂဲၤမုၣ်ဂဲၤခွါပှၤဒၢဘ့ၣ်ဒၢဘၢလၢ ဒူပူၤသဝီပူၤန့ၣ် ကဲဝဲဒၣ်အခဲးအခီဒိၣ်ကတၢၢ်လီၤ. တဲဝဲဒၣ် အခါဒုး မ့မ့ၢ်လၢ ယတၢ်ကွၢ်ဒုးအိၣ်ဒၣ်တၢ်ကါန့ၣ်လီၤ. လၢဂၤဒုးတအိၣ်ဘၣ် တဲဝဲဒၣ် တဘျီန့ၣ် အံၤန့ၣ် ယကပာ်ပတုာ်ဖဲလီၤ ဘၣ်ဃးလၢနတၢ်တကျးဒီး ယတဟံးဖီၣ်နတၢ်န့ၣ်ဘၣ် တဲဝဲဒၣ်. အံၤ နဟးဃုစးဝဲ ပှၤဒူဖိသဝီဖိန့ၣ် သဝီဒီးတမ့ၢ်လၢသဝီဒိၣ်ဘၣ် တဲ နစးဝဲ ပှၤဂဲၤမုၣ်ဂဲၤခွါပှၤဒၢဘၢအိၣ်ဘၣ်သ့ၣ်ဂၤဂၤ တနၢ်မ့ၢ်ကဲဒီး နစးမ့ၢ်တပီၢ်ဘၣ်ဒီး နကဘၣ်မၤဒူမၤဟ့ထီၣ်နသးလီၤ တဲဝဲဒၣ်. ပှၤတဘျီန့ၣ် သဝီသးပှၢ်ဒီးတၢ်ကိၢ်တၢ်ဂီၤထီၣ်လံ, ကးဝဲဒၣ်ဘၣ်ဃးဒီးလၢ ပှၤဒူဖိတဝီဖိန့ၣ်နီၤ ပျၢ်ထီၣ်ဝဲဒၣ် မတၤတဂၤလဲၣ်လၢဟးဂဲၤမုၣ်ဂဲၤခွါလၢဟးဒၢဘ့ၣ်ဟးဒၢဘၢန့ၣ်နီၤ ပှၤကးကးကးဒ်တပီၢ်ဘၣ်နီၤ, တပီၢ်လီၤန့ၣ်ဟဲ ပဝဲသးပှၢ်ကဒုလီၤန့ၣ် ပဝဲဒ်ပတသ့ၣ်ညါဘၣ်ဒုးဂ့ၤဒီး ပမ့ၢ်သ့ၣ်ညါန့ၣ် ဘၣ်ဃးလၢပှၤဟဲခံဂၤဒုး ပကမၢက့ၤက့ၤကိးမး ကက့ၤမၤမတၤဒုး က့ၤမၤမတၤလဲၣ်ဒုး တသ့ၣ်ညါဘၣ်. ဘၣ်ဃးလၢပှၤခံဂၤဟဲတုၤလီၤဒုး ပှၤကမၢမုၣ်ကမၢခွါဒုးတပီၢ်ဘၣ်ဒုး မ့ၢ်ပီၢ်ထီၣ်ဘၣ်ဖုးလၢခံဒုး ကမၢပှၤခံဂၤဒုးသ့ဝဲလီၤ. ပဝဲသးပှၢ်န့ၣ် တဲပျံၤဝဲဒၣ်ဖဲန့ၣ်နီၤ. တဘျီန့ၣ်ညါခဲန့ၣ်တၢ် ပှၤခံဂၤဒီး ပှၤကမၢမုၣ်ကမၢခွါခံဂၤန့ၣ် တဲဒၣ်ပျံၤတၢ်က့ၤဒီး ပျံၤတၢ်လီၤဒီး အဝဲဟဲပာ်ဖျါထီၣ်ဝဲသးလၢတဝီသးပှၢ်အိၣ်န့ၣ် ပှၤတဲတဝီသးပှၢ်ဧၢ ဝံသးစူၤလီၤသးလီၤ. ဘျီန့ၣ် အဝဲလဲၤအၢၣ်လီၤဝဲဒၣ်တၢ်ကမၣ်လီၤဒုးတၢ် တဝီသးပှၢ်တဲအီၤ သုမၤမူမၤကမၣ်ဘၣ်လိာ်သးဒီး ဘၣ်မနုၤလီၤလၢသုတအဲၣ်သုတကွံလိာ်သးဘၣ်န့ၣ် ဒီးတုၤလၢခါအံၤ ပှၤကညီဘၣ်သံလၢသုဃိအံၤဒီဒူၣ်ဒီထၢန့ၣ် လၢသုတအဲၣ်လိာ်သး သုတကွံလိာ်သးဘၣ်န့ၣ် သုမၤကၢလီၤအံၤ သုဒၢလံဒီး သုတအဲၣ်လိာ်သး တဲဝဲဒၣ်အဲၣ်ဘၣ်ဒုးတမ့ၢ်ဘၣ် ပအဲၣ်တၢ်လၢပမိၢ်ပပၢ်ခံခီယၢ်ပၤတအဲၣ်ဘၣ်ဘျီဒုး ပလၢပနီၢ်ကစၢ်ခံဂၤဒုး ပသူၣ်အိၣ်ပသးအိၣ်လိာ်သးလံ တဲ ဒ်သိးပမိၢ်ပပၢ်တအဲၣ်ဘၣ်ဘျီဒုး ပမၤတဘၣ်ယဲၢ်ဘၣ်တဲဝဲ ကဲ ဘျီညါကဲန့ၣ် တဝီသးပှၢ်ကိးထီၣ် ဟဲ ပှၤမိၢ်ပှၤပၢ် ကိးထီၣ်ဝဲဒၣ်အမိၢ်ပၢ်ဝံၤလီၤဒီး ခံခီယၢ်ခီလီၤဒီးတၢ် ဟဲသ့ဝဲဒၣ်တၢ်ဂ့ၢ်တၢ်ကျိၤန့ၣ် သုမ့ၢ်လၢအဒုၣ်အလီၤဒီး အဲ ကက့ၢ်က့ၤအစု ကက့ၢ်ဝဲအခီၣ် က့ၢ်ဝဲအစုက့ၢ်ခီၣ်ဝဲဝံၤန့ၣ် အံၤဘၣ်ဃးလၢသရၣ်ခံဂၤအံၤ ကကွၢ်ဒီးဝဲ ဘျီန့ၣ်တၢ် သရၣ် ဒ်သိးဒီးမၤဝဲဝံၤမၤဂ့ၤမၤတဲဝဲဝံၤဒီးလံ တမတီၢ်နီၤ. ဘျီန့ၣ်တၢ် ဖါတံၢ်မိၤဆိန့ၣ်တဲ တၢ်ကကွၢ်လီၤတံၢ်န့ၣ်ဒီးတပျၢ်ဒီး ကွၢ်လီၤတံၢ်တၢ် ကွၢ်လီၤတံၢ် ကွၢ်ဝဲဒၣ်တပျၢ်ဒီးန့ၣ် ကွၢ် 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 ပှၤတပျၢ်ဖိန့ၣ် ဝဲကဲလီၤ ကၠီလီၤဝဲဒၣ်ပနဲအ့ၣ်လၢသ့ၣ်ပူၤန့ၣ် တပျၢ်န့ၣ် ပှၤအိၣ်န့ၢ်ဝဲလၢအနၣ်ရံၣ်ညါန့ၣ် လၢအနၣ်ရံၣ်လီၤဒီးတၢ် ဖါတံၢ်မိၤဆိန့ၣ်ဂ့ၤ ဂုၤထီၣ်မၤခိၣ်နီၤနၤတဘျီညါခဲန့ၣ် ပှၤဂ့ၤဂုၤထီၣ်ခိၣ်လီၤဒီး ဒ်သိးဒီးမိၤဆိခွံၣ်ဘဲန့ၣ် တဲအီၤကၢ်လီၤ ဖါတံၢ်မိၤဆိ နဂ့ၤဂုၤထီၣ်မးလၢနခိၣ်န့ၣ် တၢ်ဂ့ၢ်တၢ်ကျိၤကၢ်လီၤ ဖါတံၢ်. ပှၤတၢ်ဂ့ၢ်တၢ်ကျိၤဒီးကၢ်လီၤဒီးသ့ၣ်ညါဘၣ် တၢ်ဂ့ၢ်တၢ်ကျိၤခါဒီးကဲသးဖးဒိၣ်ဖးထီညါခဲတဲဝဲ အခါဒီးယဃ့ကညးက့ၤအီၤလဲၤလူၤ ဘၣ်ဃးဒီးလၢပှၤလုၢ်ထီၣ်ပာ်ပာ်ထီၣ်တၢ်အလီၢ်လီၤန့ၣ် အခါန့ၣ် အကဲဝဲဒၣ်လၢတၢ်မုၢ်တၢ်ဃၢ်တဒၢန့ၣ် ဝဲအီၣ်ဝဲဒၣ်လၢ ပှၤကူပှၤကညီဘျီဒီး ဒ်သိးဒီးပှၤဒူဖိတဝီဖိဒီး ဘၣ်ဝဲဒၣ်တၢ်ကမူၤတၢ်ကမၣ်န့ၣ်ဧါ ဒ်သိးဒီးတၢ်လီၤလုၢ်ဆံၣ်ဘၢဘျီဒီးတၢ် အဝဲအီၣ်သံဝဲဒၣ်ပှၤကညီန့ၣ် အဂၤအါတလီၤဒီး ဝဲကဲထီၣ်က့ၤလၢ အဝံအနါဟီဒီးတဲဝဲဒၣ် ဘၣ်ဃးလၢပှၤလဲၤလုၢ်တၢ်အလီၢ်လီၤန့ၣ် အိၣ်ဒီးတၢ်မုၢ်ဃၢ်ဖးဒိၣ်ခံဒု တဲဝဲဒၣ်. တၢ်မုၢ်ဃၢ်ဖးဒိၣ်ခံဒုန့ၣ် တဘျီညါခဲန့ၣ် အဝဲကဲဝဲဒၣ်လၢအဝံအနါလီၤတဲဝဲဒၣ်. ဘၣ်ဃးဒီးလၢထိၣ်ဖိဆီဖိန့ၣ် သးဃ့ကညးအီၤလဲၤလိာ်တၢ်တအီၣ်လၢၤဘၣ်, တဲကအီၣ်လၢပှၤကညီလဲၤလဲၤလီၤ, တၢ်တဲသးတထံၣ်ထံၣ်ကန့ၣ်, တထံၣ်ထံၣ်တကန့ၣ်လီၤ. ဘျီညါခဲန့ၣ်တၢ် အဝဲကးဝဲဒၣ်တဝီသးပှၢ်န့ၣ် ကမၤကလဲၣ်, တဝီသးပှၢ်ထံၣ်ညါခဲအံၤဒုး ဘၣ်ဃးလၢနလုၢ်ထီၣ်နတၢ်ပာ်တၢ်န့ၣ် တၢ်မုၢ်ဃၢ်ခံဒုန့ၣ် မ့မ့ၢ်လၢသ့ၣ်လၢဆီဒုးတအီၣ်လၢနတၢ်ဘၣ် တဲဝဲဒၣ်. သးဃ့ကညးဒီး သးဃ့ကညးလဲၤလၢ တအီၣ်လၢၤဘၣ် ကအီၣ်က့ၤလၢပှၤကညီ, မ့မ့ၢ်လၢပှၤကညီန့ၣ် ကအီၣ်က့ၤဝဲဒၣ်တနံၣ်တဂၤမး တဲမးနဟ့ၣ်အီၣ်ကကဲယၤ. ပှၤတဝီသးပှၢ်ဆိကမိၣ်ဒီး တဝီသးပှၢ်န့ၣ် ဆိၣ်ဃံထီၣ်မးရီဝဲဒၣ်လီၤနီၤ. တဝီသးပှၢ်န့ၣ် ဆိကမိၣ်ဒီး ပှၤန့ၣ် အီၣ်လၢပှၤကညီတနံၣ်တဂၤ, တနံၣ်တဂၤဒီး ပှၤတၢ်ယဲၢ်ကၠီၤလၢသးဒီးနၤ, ပှၤတၢ်အံၤဒုးမၤတဘၣ်ဘၣ် တဲဝဲဒၣ်. မိၤဆိခွံၣ်ဘဲဒီးဖါတံၢ်မိၤဆိဧၢ တဲဝဲဒၣ်. တၢ်တကုာ် မၤတဘၣ်ဘၣ်နၤ ပဝဲဒုး အိၣ်ဒုးအိၣ်တဘူၣ်လၢၤဘၣ် တဲနမၤလၢဂၤဒုးတသ့နီတကၠိၢ်လၢၤယၤ တဲဝဲဒၣ်. နတဲနဃ့ဝံသးစူၤ နဃ့ဝံသးစူၤတပၤ ဘၣ်ဃးဒီးထိၣ်ဖိဆီဖိဒုးတအီၣ်လၢၤဘၣ် တအီၣ်လၢၤဘၣ်ဃးလီၤ တဲဝဲဒၣ်. ကအီၣ်က့ၤလၢပှၤကညီနီၤ ဒ်သိးဒီးဝဲအီၣ်ညီနုၢ်ဝဲဒၣ်အဂၤအါလံ ပှၤကညီအသံ တပူၤလၢၤဒီးနတၢ်အံၤ တဝီသးပှၢ်တဲအီၤ ဖိဒံဖိသၣ်ဒုးခဲလၢာ်ခဲဆ့ဒီး အိၣ်ညီလၢ 10 10 ဘျဲၣ်အံၤနၤ, ဒ်သိးဒီးပှၤသူၣ်က့သးပှၢ်ဒီး အိၣ်ဒီးလၢ 10 10 ဘျဲၣ်က့ၤ ဘၣ်ဒီးခဲလၢာ် မ့ၢ်ပီၢ်ဃုာ်ဒီးအိၣ်လၢ 30 ညါဒီး မ့ၢ်တအိၣ်ဒီးဘူးထီၣ်, တၢ်တဘၣ်မနုၤလီၤ ဝဲဝံဝဲနါထီၣ်ဝဲယၤ တဲဝဲဒၣ်. အံၤန့ၣ် သုကမၤယါလီၤ သူဝါသးပှၢ်ဧၢ တဲဝဲဒၣ်, သုမၤယါလီၤ သုတၢ်အၢၣ်လီၤအိၣ်ဒီးယါလီၤ. ပှၤတၢ်အၢၣ်လီၤဒုးတအိၣ်နီတကၠိၢ်ဘၣ် ကဘၣ်စံၣ်ဒီး တဲတၢ်လီၢ်ဒုးအိၣ်တဘူၣ်လၢၤဘၣ်. ပှၤသုမ့ၢ်စံၣ်နာ်က့ဒုး ကလူၤပျးသုလီၤ အဝဲဒ်သိးဒီးသုဟ့ၣ်အီၣ်ညီနုၢ်အီၤဒံးဧါ, ဒ်သိးဒီး အအီၣ်ဘၣ်သုတၢ်လီၢ်သုတၢ်ကျဲသုစုလီၢ်သုဟီၣ်ခိၣ်ဘျီဒုး သုစံၣ်ပလဲၣ်နာ်က့ဒုးတပူၤဘၣ်, အဝဲဒီးလူၤပျးသုလီၤ. ပှၤမ့ၢ်ကီးဒူဖိတဝီဖိန့ၣ် ပျံၤထီၣ်တၢ်လံ, သ့ၣ်ညါခဲန့ၣ်, ပှၤပိာ်ဆိခွံၣ်ဘဲဒီးဖါတံၢ်မုၣ်ဆိ မၤစၢၤယဲၢ်သု ဖဲနမၤသ့တကျးန့ၣ် မၤစၢၤ တဲဝဲဒၣ်. ပှၤမိၤဆိခွံၣ်ဘဲတဲဖါတံၢ်ဧၢ ယမၤတသ့ဘၣ် တၢ်ယတထံၣ်အမိၢ်လံၤဖုပှၢ်ဘၣ်, တထံၣ်အမိၢ်လံၤဖုပှၢ်နဘၣ်နာ်က့ဒုး မ့ၢ်မၤန့ၢ်နၤတူၢ်တူၢ်ဒုး မ့ၢ်မၤကသ့ညါက့ဧါ, ဘၣ်ဃ့ညါတၢ်ခွဲးတၢ်ယာ်လၢနၤဒီး နမ့ၢ်အၢၣ်လီၤပှၤဒုး ပမၤသ့ တဲဝဲဒၣ်. တၢ်မ့ၢ်သး လၢခံလၢလာ်န့ၣ် နကဘၣ် နတဘၣ်လုၢ်အီၣ် နဘၣ်ပာ်အီၣ်လၢတၢ်လၢၤဘၣ်, မ့မ့ၢ်လၢ တၢ်ဟံၣ်ခိၣ်တၢ်ဟံၣ်ဃၢၤကျါန့ၣ် လိၣ်ပာ်အီၣ်လၢၤဘၣ် တဲ လိၣ်လုၢ်အီၣ်ပာ်တၢ်လၢၤဘၣ်, တနံၣ်တဘျီမ့ၢ်ဂ့ၤ တနံၣ်ခံဘျီမ့ၢ်ဂ့ၤ နမ့ၢ်လုၢ်အီၣ်လုၢ်အီၣ်လုၢ်အီၣ်လၢ ဒ်သိးဒီးသဲးစ့ဘှီဃိးမတၤကဒံဒါန့ၣ်သ့တၢ်ကျါန့ၣ်, မ့မ့ၢ်ဒ်သိးလၢ နတၢ်ဟံၣ်ဃၢၤဒီတဝီ တၢ်ဒုးတၢ်ထူဒီတဝီလိၣ်ဒီး နတလိၣ်မၤလၢၤဘၣ် တဲ, နမ့ၢ်မၤဒီးဝဲကဲထီၣ်နၤလၢအအၢအၢသီသီဒ်အံၤ ပှၤအသုအါဘျီဒီး ပဝဲနာ်က့ဒီး ပနုာ်ပၢၢ်နၢ်တဘျီတၢ်ဘၣ် တဲဝဲဒၣ်. အမ့ၢ်ဒုးမ့ၢ်နၤနီၤ တဲဝဲ နသုတဲဒုးမ့ၢ်နၤဟီလီၤ. ကဲ နသုမၤမ့ၢ်သ့မၤမ့ၢ်ဘၣ်ဃီန့ၣ် တဲဝဲဒၣ်, ဘၣ်ဃးဒီးတၢ်မုၢ်ဘၣ် တၢ်မုၢ်ဃၢ်ခံဒုန့ၣ် သုဝီဟးဝဲအီၤတထံၣ်မး. ဒ်သိးဒီးဖါတံၢ်မုၣ်ဆိဂီၤဒုးကျၢၢ်ကျါလီၤခိၣ်ကျဲ, အီ တဲဝဲဒၣ်, သုအဲၣ်ဒိးလၢဝီဟးဝဲဒ်န့ၣ်ဧါ, မ့ၢ်ဟးဝဲဒုး တဲဝဲဒၣ်ဒ်သိးဒီး မိၤဆိဖါတံၢ်မိၤဆိန့ၣ်တဲအီၤ, မ့မ့ၢ်မ့ၢ်ဝီဟးဒုး ဖဲပအိၣ်ဒုးဟး ပဝီဟးဒုးဟး, သနာ်က့လၢ ပမ့ၢ်က့ၤကဒါ ပမ့ၢ်က့ၤတလၢာ်ဝံၤ ပလီၢ်ခံဒုး, ဘၣ်ဘၣ်ပမ့ၢ်ဟးက့ၤတလၢာ်လီၤဒီး ဝဲဟးက့ၤဒီးလၢပလီၢ်ခံဒုး ဝဲကရးနီၣ်လီၢ်ဒံး, ဖါတံၢ်ဧၢ, ခါဒ်ယဃုထၢနၤဒီး ယဃုထၢနၤလၢ မၤသံကွံာ်ဒံးဘၣ်ဒီးကသးနီတမံၤ ဝီဟးဒံး နသုတၢ်ဃုထၢဒ်လဲၣ်, နသုကးလီၤဝဲသးဒီတဝီန့ၣ်, ဘျီညါခဲန့ၣ်တၢ်, ဖဲကးလီၤသးတၢ်ဘၢၣ်စၢၤန့ၣ် တဲပှၤ, ဒူဖိတဝီဖိန့ၣ် ဖဲတၢ်ဘၢၣ်စၢၤန့ၣ် ဆိးက့ၤထီၣ်ဒီးတဂၤလံနၤ တဲဝဲ, အ့, ပှၤတဲမၤန့ၢ်ဘၣ်ဝဲဒီး ဆိးက့ၤထီၣ်တဂၤလံ ယသံဒီးဝဲဒၣ် အါ, ကဘၣ်မၤလၢဆိလၢချ့လီၤ. ဒ်သိးဒီးဖါတံၢ်မိၤဆိတဲ, ဒူဖိတဝီဖိ, ဒီးတဝီသးပှၢ်သ့ၣ်ဧၢ, ဘၣ်မၤလၢဆိမၤလၢချ့လီၤ. မ့ၢ်နမၤလၢဆိမၤလၢချ့ဘၣ်ဒီး, ယဒုးကလီၤစှၤဒီးတဂၤလီၤကဲ, ဖိဒိၣ်ခွံၣ်ဝဲ, ဝဲဒုးပသဲးလီၤတဲဝဲ, ဒီးသဲးယၤလီၤ, ဖါတံၢ်မိၤဆိ, ယမ့ၢ်တဲနၤန့ၣ် သဲးအီၤဒၢနပၢ် ဘျါအံၤဘျါဆံၣ်, ဘၣ်ဃးလၢဘျါအံၤဘျါဆံၣ်န့ၣ် ကျိချံကျိသၣ်ကျါ တလိၣ်လၢဘၣ်ဘၣ်တဲဝဲဒၣ် နတမ့ၢ်လၢအဒူအကိးဘၣ် တၢ်လီၢ်ဝဲန့ၣ် ဒ်သိးဒီး ပှၤအကိးအထါအီၤ, ဒ်သိးဒီးပှၤအိၣ်ခိးဒူခိးတဝီတၢ်လီၤတဲဝဲဒၣ်, နခးန့ၣ် ဝဲမ့ၢ်တသံဘၣ် နစံၣ်ပြါထါလၢာ်လီၤ, အယီၢ်ကၢ်လၢာ်လီၤ ဘၣ်ဃးဒီးနကျိချံဘျါအံၤတကျါန့ၣ် ယမ့ၢ်တဲနၤမးနီၤ ခးဖဲန့ၣ်ဒီးခးဖဲန့ၣ်နီၤ, တဲခးလံ, ဘျီညါခဲန့ၣ်တၢ်, ဖါတံၢ်မိၤဆိန့ၣ် ဒွဲၣ်ထီၣ်ပနဲဘျီဒုး, ဝဲကဲလီၤဝဲဒၣ်လၢ လီၢ်ခီခိၣ်ဒူန့ၣ် ဝဲမၤလီၤပနဲလၢသ့ၣ်ပူၤန့ၣ်နီၤ, ဘျီညါခဲန့ၣ်တၢ်, အဝဲကိးဝဲဒၣ်နီၤ ဝဲကိးဝဲဒၣ်တၢ်မုၢ်ဃၢ်ခံဒုန့ၣ် ပှၤကိးနၤဘၣ်ဒီးကိးဝဲဒၣ်တၢ်ဝံတၢ်ပှၢ်ယါဒီး ပှၤကညီလၢညါတကလုာ်န့ၣ် တဲဝဲဒၣ်ကိးတၢ်သ့ယလီၤနီၤ ဘျီညါခဲန့ၣ် ကိးဝဲဒၣ်န့ၣ် လိၤလိၤကဟဲန့ၣ်တၢ်, ဒ်သိးဒီး ဖါတံၢ်မိၤဆိန့ၣ် ကိး ကိးဝဲဒၣ်ဒီးရဲၣ်ယလီၤဘၣ်နီၤ, ဒီးရဲၣ်သံဒီးပၢ်ကၢ်န့ၣ် ကိး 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 ပှၤတၢ်ဟဲလံ, ဒီးတၢ်ဟဲလီၤဒီး, ဒ်သိးဒီးတၢ်ဟဲန့ၣ် တၢ်ဟဲဆ့ၣ်နီၤဝဲလၢ ဝဲတၢ်ဃၢၤထံးန့ၣ်, တၢ်ဒ်သိးဒီးဖါတံၢ်မိၤဆိဒုးဃ့ကညးဝဲလၢ ကဟ့ၣ်အီၣ်ဝဲဒၣ်အသ့ၣ်အဆီ, ဒီးဖါတံၢ်မိၤဆိန့ၣ် ကးဝဲဒီး နမၤဆါတဂၤဂၤဒီးလံဧါဒီး, တၢ်မၤဆါတဂၤလံဧါ, တၢ်သးလီၤဘဲလံ အိၣ်ဒီးသးကအီၣ်လီၤ တဲဝဲဒၣ် ဘျီန့ၣ် တုၤမ့ၢ်လၢဟဲဆ့ၣ်နီၤဖဲတၢ်ဃၢၤထံးလီၤဒီး, ဖါတံၢ်မိၤဆိတဲဝဲဒၣ် မ့ၢ်ဘၣ်ဖိဒိၣ်ခွံၣ်ဘဲဧၢ, ဖဲသ့ၣ်ဖးဒိၣ်ခီၣ်ထံးန့ၣ် တဲဝဲဒၣ်, အန့ၣ်ယမ့ၢ်တဲနၤခးန့ၣ်ခးဃီ, ဘျီန့ၣ်တၢ်, ဖါတံၢ်မိၤဆိန့ၣ် ကွၢ်လီၤဝဲဒၣ်လၢ လီၢ်ခီဖဲပူၤန့ၣ်နီၤ, ကွၢ်လီၤ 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 တပျၢ်ဖိလီၤဒီး ကဲ ဖိဒိၣ်ခွံၣ်ဘဲခး, ဖိဒိၣ်ခွံၣ်ဘဲလၢ်ဝဲဒၣ်သ့ၣ်ခိၣ်န့ၣ်ခီၣ်ထံးန့ၣ်, သ့ၣ်ခိၣ်ခီၣ်ထံးန့ၣ်, ပှၢ်ကျိချံဒုးတဲဝဲ, အပြံကဒံန့ၣ်, ပ ပှၢ်ဃဲလၢမိၤဆိဖှံၣ်ဘဲကျိချံနီၤ, မၢဂီၤဝဲဒၣ်သ့ၣ်တခိၣ်ခီၣ်ထံးန့ၣ် သ့ၣ်တခိၣ်ခီၣ်ထံးန့ၣ် ပီၢ်အီၣ်ပီၢ်အူထီၣ်န့ၣ် တဲထီၣ်ဒၣ်ရဲၣ်လၢတဲဝဲဒၣ်. တဘျီန့ၣ်တၢ် ဘၣ်ဃးလၢဖါတံၢ်မိၤဆိန့ၣ် ကွၢ်ဝဲဒၣ်လၢ သံးခွဲးပူၤန့ၣ်နီၤ, တၢ်မုၢ်ဃၢ်ခံဒုန့ၣ်သံဝဲဒၣ်န့ၣ်နီၤ. တုၤမ့ၢ်လၢတၢ်မုၢ်ဃၢ်ခံဒုန့ၣ်သံလီၤဒုးတၢ် ဝဲတဲဒၣ်ဂၤဒူဖိတဝီဖိဒီး အသူၣ်က့သးပှၢ်န့ၣ်နီၤ, ဒူခိၣ်တဝီခိၣ်န့ၣ်တဲ ဘၣ်ဃးဒီးလၢတၢ်မုၢ်ဃၢ်ခံဒုဒုးသံလံ အအံၤန့ၣ် ဆူမဲာ်ညါဒုး သုတၢ်ကိၢ်သုတၢ်ဂီၤဒုးတအိၣ်လၢၤဘၣ် တဲဝဲဒၣ်အံၤဒုးသံလံ. ဘၣ်ဃးဒီးလၢကျိသၣ်န့ၣ် နသုကွၢ်ဃီၤဖဲ အဘၣ်တၢ်လီၢ်န့ၣ် နလဲၤကွၢ်ကွၢ်မ့ၢ်ထံ ကဒ်သိး တၢ်သွံၣ်ဟဲပၢၢ်ထီၣ်န့ၣ် ကဘၣ်အိၣ်တလိၣ်. ပှၢ်ဂၤဒူဖိတဝီဖိတဲအီၤ လဲၤဘှါနၤ ဖါတံၢ်မိၤဆိန့ၣ်ဒၣ်အံၤ, ယမ့ၢ်တဲဘူၣ်နၤ ဘူၣ်အသံလံ တဲဝဲဒၣ်. ဘၣ်ပှၤလဲၤကွၢ်ဒုးမ့ၢ်နၤ ဘၣ်လိၣ်လိၣ်န့ၣ်ဒီးတၢ်သွံၣ်လီၤယွၤ ဘၣ်လိၣ်န့ၣ်ဒီးတၢ်သွံၣ်ပၢၢ်ထီၣ်န့ၣ်, မၤသးခဲန့ၣ် ဂၤဒူဖိတဝီဖိန့ၣ်နၤ ပှၤညီဖဲန့ၣ်လီၤနီၤ. တုၤမ့ၢ်လၢနၤဖဲန့ၣ်လီၤဒုးတၢ် ဘျီညါကဲဒုးတၢ်သံလံ တဲဝဲဒၣ်. တုၤမ့ၢ်လၢတၢ်သံလံဘျီဒုး သုတၢ်မုၢ်ဃၢ်ခံဒုဒုးသံလံ လီၤတဲဒီး လၢညါခီၣ်ထံးခါန့ၣ် သုကိးန့ၢ်အီၤဒီး တဲဝဲဒၣ် သုကိးန့ၢ်အီၤ သုဖံးန့ၢ်အီၤ, အဝဲနအိၣ်တမုာ်ဘၣ်န့ၣ်က့ၤဒုးဘၣ်အိၣ် ဒ်သိးဒီးသုဟ့ၣ်အီၣ်ဆၣ်အီၤဒုး အဝဲကမူကမၣ်က့ၤ ဒ်သိးလၢဒူပူၤတဘီပူၤဒီး တၢ်ကဲထီၣ်သးဒ်သိးဒီးတၢ်တဂ့ၤတၢ်တဝါ တၢ်ဘျုးဘျၣ်တၢ်ကၠီလဲၤန့ၣ် ဒ်သိး ခဲးဟံၣ်ခဲးဃီကူၣ်ဒူကူၣ်တဝီတဲဝဲဒၣ်. တၢ်လၢပှၤလၢညါတကလုာ်န့ၣ် တဲဝဲဒၣ်ဘၣ်ဃးဒီးလၢပှၤဒၢဘ့ၣ်ဒၢဘၢန့ၣ် အတၢ်ဒုၣ်တၢ်ထူဒိၣ်မးနီၤ ဘၣ်ဂၤနမ့ၢ်သ့ၣ်ညါန့ၣ် ဖဲဒၢးပူၤမးတဒုးလဲၤထီၣ်ဘၣ်တဲဝဲဒၣ်. ပှၢ်တဘျီဒုးပှၢ် ဖါတံၢ်မိၤဆိတဲအီၤ စ့စ့လ့လ့လံ ဘျီညါခဲဒုး ဘၣ်ဃးဒီးလၢနပှဲၤတဘ့ၣ်ဒုး ယကအီၣ်ဒၣ် အီၣ်နာ်က့တလိၣ်ဘၣ် တဲနပှဲၤတဘ့ၣ်န့ၣ်. ဘျီညါခဲန့ၣ်တၢ် အိၣ်ထီၣ်လၢသံးတကိးဒုးကဲ တဲဝဲဒၣ် ဘၣ်ဃးလၢသံးတကိးဒုး ပကအီၣ်တကိးလီၤ. မ့မ့ၢ်ဖိဒိၣ်ခွံၣ်ဘျီဒီးသးခံဂၤဒုးအီၣ်လၢာ်ဘၣ် တဲဘၣ်အီၣ်ကိးဂၤလီၤ. ဘျီခဲန့ၣ်တၢ် ဖါတံၢ်မိၤဆိန့ၣ် ဒ့ၣ်လီၤဝဲဒၣ်တဂၤတကဲး တဂၤတကဲး တဂၤတကဲးနၤ ပှၢ်န့ၣ်အီၣ်န့ၣ်ဖဲ ပီကၠီၣ်ဝဲကီၢ်ယူပူၤတလဲၤလဲၤနီၤ ပှၢ် ဒ်သိးဒီး မိၤဆိခွံၣ်ဘဲဒီး ပီကၠီၣ်ကီၢ်ယူပူၤန့ၣ် တဲဖါတံၢ်မိၤဆိတၢ်ဆါဒီး ပီကၠီၣ်ကီၢ်ယူပူၤဒီး ကနၣ်ဆွဲခံန့ၣ် ဘၣ်ယၤဝံၣ်ရိလၢနၤ တအိၣ်လၢၤယၤ အိၣ်လၢယၤလၢနၤ ဖိဒိၣ်ဒီးမုၢ်ကနထံၣ်န့ၣ် တဲတကဲးဖိလီၤ တၢ်တကိးလီၤဒီး တဝီသးပှၢ်တအိၣ်နီတစဲးလီၤ တဲဝဲဒၣ်တခါအံၤ တဝီသးပှၢ်တၢ်မ့ၢ်အိၣ်မ့ၢ်မုၢ်သးအီၣ်ဒုးအိၣ်ဝဲဒၣ်တခါအံၤ နကဟ့ၣ်ပျးဒံးဧါ မုၢ်သးအီၣ်မးလၢကနၤဒံးဧါ တခါအံၤ ပီကၠီၣ်ကီၢ်ယူပူၤဒီး တယာ်ခိၣ်ခံဘၣ်ဘၣ်ဒီး ဝံၣ်ညါန့ၣ် ဆၢညါလဲၣ် တဘျီညါခဲန့ၣ်တၢ် ပှၤဒူဖိပှၤတဝီဖိဒီးသူၣ်ခုသးခုန့ၣ် ဟဲဝဲဒီဒူၣ်န့ၣ်နီၤ ဟဲဒီဒူၣ်န့ၣ် ဟဲရိဖှိၣ်ဟဲကွၢ်ဖှိၣ်န့ၣ် တဝီသးပှၢ်တဲ ကဟံးနီၣ်တသ့နီၣ်ခံကိးသၢကိးအံၤနၤ ဘျီန့ၣ်ပှၤက့ၤဟံးဝဲဒၣ်န့ၣ် က့ၤဟံးလီၤဒုးတၢ် ပှၤဒ့ၣ်လီၤဒၣ်ဂၤကဲး ဂၤကဲး တဂၤတခွးမး တဂၤတခွး တဂၤတခွး တဂၤတခွးန့ၣ် ကိးဂၤဒဲးပြးန့ၣ် ကိးဂၤဒဲးပြးလီၤဒုးတၢ် မ့ၢ်ဘၣ်ဃးဒီး ခွံၣ်ဘဲဒီးအီၣ်ဘၣ်နုာ်လီၤန့ၣ်နီၤ အီၣ်နုာ်လီၤန့ၣ် ပှၢ်အီၣ်လီၤတခွဲးန့ၣ် မဲာ်တကျ့ယၤန့ၣ် အိၣ် သုတၢ်တခါအံၤ မ့ၣ်အူဃီမး မနုၤလဲၣ်တဲဝဲ မ့ၢ်အဆၢဒီးတမ့ၢ်က့ မ့ၢ်အဃဲဒီးတမ့ၢ်က့ မ့ၢ်အက့ၤအီၤဒီးတမ့ၢ်က့ မ့ၢ်အခၣ်အီၤဒီးတမ့ၢ်က့ တၢ်တယာ်မးဘၣ်ဒီးသုတၢ်ကျါ သုကိးမံၤယါလဲၣ် ပှၤတဲအီၤသ့သ့ တထံၣ်အီၤနီတဘျီ အပှၤသးထံၣ်ဘၣ်နီတဘျီဘၣ်တဲဝဲ ဘၣ်ဃးဒီးလၢအီၣ်တကိးအီၣ်တကိးသ့ဒ်ဝံၤလံ အခါဒုးပကက့ၤလီၤ တဲဝဲဒၣ်ဒူဖိတဝီဖိသူၣ်က့သးပှၢ် ဒီးသုမ့ၢ်လဲၤဘၣ်လၢခံဒီး သုမ့ၢ်လီၤတၢ်ကီတၢ်ခဲဒီးလဲၤလူၤဂၤမ့ၢ်ချ့ သနာ်က့ဒုး ပဝဲဒုးတမ့ၢ်လၢပကဲသရၣ်နမၤအံၤဘၣ် ဖဲတၢ်သ့အိၣ်ပပှၤဒုးပကမၤစၢၤ ပမၤစၢၤမ့ၢ်သ့ဒုးပမၤစၢၤလံ မၤစၢၤမ့ၢ်တသ့ဘၣ်ဃီဒုး ပမၤတဘၣ်အံၤဘၣ်တၢ်ခါန့ၣ်ဒုး ဒီးသဝီသးပှၢ်ဒုးတဲမ့ၢ်ဘၣ်နၤ သုဟဲမၤစၢၤဂၤထီၣ်တက့ၢ်ညါခဲဒီး ဘၣ်ဃးလၢ တၢ်လၢာ်ကျိၣ်လၢာ်စ့ဒီးလၢ သုစုဘူးသုခီၣ်လဲဒီးသုတမၤအီၤ မၤဒုးတမၤဘၣ် သနာ်က့ဒုးတဲဝဲဒၣ် ပဝဲဒၣ်အံၤ ပကဲဝဲဒၣ်ပှၤဟီၣ်ခိၣ်ဖိဒီး ပဘၣ်အဲၣ်လီၤကွံလိာ်သး သနာ်က့ဒုးမ့ၢ်ချုး လၢပတိလိာ်သးလၢတိလိာ်သးမ့ၢ်ချုးဒီး တၢ်ဘျုးဒိၣ်ကတၢၢ်လီၤ တိသးမ့ၢ်တချုးအီၤဒုးဒ်သိးဒီးလဲၤပူၤကွံာ်တကျးလီၤ ပဟံးက့ၤပကိးက့ၤအီၤဒ်တသ့လၢၤဘၣ် ဖါတံၢ်မိၤဆိတဲအီၤ ဒီးမ့ၢ်ဒုးမ့ၢ်နၤတဲပှၤဘၣ်ဃးဒီးလၢသုခံဂၤ သုတဲဒၣ်ဒုးကနၣ်မုာ်ရၤမးနၤတဲ ကြၢးမးလၢသုအိၣ်တီၢ်ဒုးဝဲဖဲအံၤမး အိၣ်တ့ၢ်ဒီးနသုဒုးအိၣ်တ့ၢ်တသ့ဘၣ် တဲမ့မ့ၢ်စ့ၢ်ကီးလၢသုမ့ၢ်အဲၣ်ဒိးလဲၤအိၣ်ဒီးပှၤန့ၣ်ဃီဒုးအိၣ်ပှၤသ့ ပကဃုန့ၢ်ဝဲဒၣ်သုတၢ်လီၢ်သုတၢ်ကျဲ တဲဝဲဒၣ် သုအိၣ်ဖဲသုတၢ်လီၢ်ဒုး ဒ်သိးဒီး သုအိၣ်မ့ၢ်တမုာ်အိၣ်မ့ၢ်တယုၢ်ဘၣ်န့ၣ် ဒီးဒ်သိးဒီး တၢ်လီၢ်ခီဒုး သုတၢ်လီၢ်တလိၣ်အံၤ ဖါသုးမုၢ်ဆိန့ၣ်တဲအီၤန့ၣ်မး သုအိၣ်တၢ်လီၢ်တလိၣ်အံၤ မ့ၢ်ဘၣ်တဲန့ၣ် အကဲဝဲဒၣ်တၢ်ဒ့ပူၤ ဒီးသုဆီဒူသုဆီတဝီလိၣ်အံၤ အကဲဝဲဒၣ်တၢ်ဒ့ပူၤ အကဲဝဲဒၣ်တၢ်မုၢ်ကျဲတၢ်ဃၢ်ကျဲ ဒီးတၢ်မုၢ်ကျဲတၢ်ဃၢ်ကျဲန့ၣ် ဆူလီၢ်ခံဒီးမးကအိၣ်ဘၣ်ကြီတဘျီဘျီဒံးဧါဒီး ပတသ့ၣ်ညါဘၣ်. နီၢ်နီၢ်န့ၣ် ယမ့ၢ်ဘၣ်ကွဲန့ၢ်သုထံထံန့ၣ်န့ၣ် သုအိၣ်မ့ၢ်တမုာ်လၢၤဘၣ်နာ်က့ဒုး နသုပျီသ့ တဲဝဲဒၣ်. တဘျီဒုးမၢလီၤသုယၤန့ၣ်လီၤ တဲဝဲဒၣ် သုမ့ၢ်တမုာ်လၢသုပျီသ့ သုမ့ၢ်အိၣ်တ့ၢ်တ့ၢ်ဒီး မ့ၢ်ကတၢ်ကကဲဝဲသုဒီးလီၢ်ခံဘျီဘျီဒံးဧါ တသ့ၣ်ညါဘၣ်တဲဝဲ. ဘျီန့ၣ်သး ပှၤဒူဖိတဝီဖိစံးဘျုးစံးဖှိၣ်အဘျီဒုး ဝဲလဲၤဝဲက့ၤဝဲဒၣ်န့ၣ်နီၤ. က့ၤက့ၤက့ၤတုၤလၢဟံၣ်လီၤဒုးသး ဘျီခဲန့ၣ် ဖါတံၢ်မိၤဆိသး ဒီးမိၤဆိခွံၣ်ဘဲန့ၣ်နီၤ. မိၤဆိခွံၣ်ဘဲဒုးက့ၤတုၤလီၤဒုးသး အမါတဲအီၤယါလီၤ ပှၤဖုပှၢ် နလဲၤတၢ်ဂ့ၢ်တၢ်ကျိၤ ပှၤတၢ်ဂ့ၢ်တၢ်ကျိၤကျါန့ၣ် ယတယာ်တဘၣ်ဘၣ်နၤတဲဝဲ. ဖါတံၢ်မိၤဆိမၢယခးဒီးယခး ယခးလီၤဒီး ယတထံၣ်အနီတမံၤဘၣ်မ့ၢ်ယၤန့ၣ်တဲဝဲ. နထံၣ်အီၤနာ်က့ဒီး ကဘၣ်တၢ်ယၤဒီး တဲဝဲဒီး တၢ်ဖါတံၢ်မိၤဆိထံၣ်ဝဲဘျီဒီး ဖါတံၢ်မိၤဆိဒီး တၢ်ထံၣ်ဒၣ်ဒီး တဲဝဲ တၢ်ထံၣ်ဒၣ်န့ၣ် တၢ်လီၤကမၢလီၤကမၣ်အံၤနီၤ. အကွၢ်လီၤလၢလီခီပူၤဒီး တၢ်မၢသးခးလၢသ့ၣ်ခီၣ်ထံးန့ၣ် တၢ်တယာ်တၢ်တဘၣ်အံၤဘၣ်တဲဝဲ. ပှၤတဲအီၤတၢ်လၢပှၤမဲာ်န့ၣ် ပှၤကွၢ်န့ၣ် ပှၤကွၢ်လၢလီခီပူၤနာ်က့န့ၣ် ပှၤမဲာ်န့ၣ်ထံၣ်ကၠိတၢ်ယံၤ တၢ်လၢ ပှၤကညီလၢမၤလိဘၣ်သးန့ၣ် နပၢ်ဆံးတသ့ဘၣ်. မ့ၢ်ဒုးမ့ၢ်နၤတဲဝဲ နပၢ်ဆံးဒုးတသ့ဘၣ်ဒုးမ့ၢ်နၤခီနီၤ. ပှၤတဘျီန့ၣ် ပမ့ၢ်ဘၣ်တဲအီၤလၢ ဖါတံၢ်မိၤဆိဒီးဖိဒိၣ်မိၤဆိခွံၣ်ဘဲန့ၣ် က့ၤတုၤလီၤဒုးတၢ် ကအီလုၢ်ကွံာ်ထံ အီလုၢ်ကနိကလံၤကလဲၤသးလီၤဒုး မံလီၤနၤနီၤ. မံ မံမံပၢၢ်တုၤဒီးဝဲလၢ မုၢ်ဝါန့ၣ် မုၢ်ဝါလီၤဒီး ဆၢကတီၢ်ဘၣ်လီၤလၢကဘီလၢတၢ်ကစူၤလီၤလံ သ့ၣ်ညါခဲဒုး မူခိၣ်စူၤပူၤဘျီ ပူၤဘျီန့ၣ်ဘၣ်ဃးဒီးလၢ မိၤဆိခွံၣ်ဘဲအီၤဒုး တဲဒၣ်တမ့ၢ်ဘၣ် ပၢ်ကစၢ်စီၤပၤဧၢ, ဒ်သိးလၢ သးဖံအိၣ်န့ၣ် သးခုၣ်ခိၣ်သးနွဲၣ်ခိၣ်သးလူၢ်ချံသးဒံချံဒီးအိၣ်ဒံးအါဒံးမး, သးကလဲၤသူၣ်ညါသးလၢ ကျိးလၢတဝီဒူ လၢကျိးလၢတဝီဒ် ဒီးမ့ၢ်ပှၤတီၢ်နလဲၤသူၣ်မ့ၢ်မုာ်အီၤဒီးလဲၤယၤ, ကိးထီၣ်နပျၢ်ဖိတဂၤခံဂၤသု, နဟိးထီၣ်ဟိးထီၣ်နလဲၤတဂၤ, ဟိးထီၣ်ဟိးထီၣ်နလဲၤတဂၤ, နသးဆိကမိၣ်နလဲၤတဂၤတကဲ, ဒ်အတဲသးမ့ၢ်ဟးအါဂၤဒီးတၢ်, သးဘၣ်တဲပိၢ်တဲအါတၢ် သးဘၣ်ကိးပှၤ, အါဂၤတအိၣ်ဒီးဟးတဘၣ်ဘၣ် ဃ့တဘၣ်ဟးတဘၣ်ဘၣ် နဘၣ်ကိးတနီၤနီၤဘၣ်သးတမုာ်ဘၣ်. မုာ်မုာ်ဟးတဂၤတဂ့ၤ အမ့ၢ်ပှၤတဲအီၤ, ဒီးမ့ၢ်ဟးတဂၤမ့ၢ်တဂ့ၤတၢ်, အမ့ၢ်ပှၤမၢထီၣ်အပျဲၢ်အဘီၣ်န့ၣ်နီၤ, အပျဲၢ်အဘီၣ်လီၤဒုး, အပျဲၢ်အဘီၣ်တၢ်ဒုးလဲၤပျးဝဲဒၣ်ခံနီၤ, လဲၤလၢဝံန့ၢ်ဝဲအခုၣ်ချံ နွဲၣ်ချံ လူၢ်ချံ ဒ့ချံ, လူၢ်ခ့သကိး ဃၢတံၢ်ယၤ ဃၢမတၤဒုး အသ့ၣ်ညါမိၢ်ဂ့ၤသကိး ခဲလၢာ်စိၣ်န့ၣ်ဒီးနီၤ, သးဝံထီၣ်ဝဲတဂၤလၢဝံ, ဒီးလဲၤသူၣ်လီၤလဲၤဘျၢလီၤဝဲဒၣ်န့ၣ်နီၤ, ဝးတရံးဝဲဒၣ်ဃုာ်န့ၣ် ဝးဝးဝးဘျီဒုးတၢ်, သူၣ်ဝဲဝံလၢအဝံလံ အိၣ်ဝဲဒၣ်ဒီးပှဲၤနံၤပှဲၤသီလဲၣ်, မူခိၣ်စူၤဒုးမၤသးဘၣ်ဂီၢ်ထီၣ်တကဲးကဲး, တကဲးကဲးလီၤ အဝဲတဲဝဲဒၣ်, ပၢ်ကစၢ်စီၤပၤဧၢ, တဘျီညါခဲဒုးအိၣ်သးလၢပကဘၣ်ထိၣ်ဘှဲၣ်ဃုာ်လီၤဒီး, ပမ့ၢ်တထိၣ်တမ့ၢ်တဘှဲၣ်အီၤဒုး ခဲကီးဒုးကနီၤကးန့ၢ်ပှၤန့ၣ် ဘၣ်ထိၣ်ဘၣ်ဘှဲၣ်လီၤ. အမ့ၢ်ပှၤတဲအီၤတၢ်ကျးန့ၣ်အိၣ်လၢနစုပူၤလီၤ, ယအးလီၤက့ၤလၢနစုပူၤလံ, နကစၢ်ကွၢ်ကမၤ နကစၢ်ကွၢ်ထံအီၤ, နမၤတဂၤမ့ၢ်တသ့ဘၣ်ဒီးမၤ, ဒီးနပျဲၢ်မၤဒီးနဘီၣ်မၤဒီးနခ့မၤဒီးနပှၤအံၤလီၤ. ခါဒုးအးလီၤသးလၢ အးလီၤနၤလၢ တၢ်ဖံးတၢ်မၤလၢနစုပူၤတပတီၢ်လံ, သးဝဲဒုးမ့ၢ်လၢသးလဲၤကဲက့ၤကဲလဲၣ်ထဲန့ၣ်တၢ်လၢၤဘၣ်, မၤက့ၤနၤအီၣ်က့ၤနၤန့ၣ်, နမ့ၢ်အးလီၤယၤယါန့ၣ်တဘၣ်ကိၢ်ဘၣ်, တဲဝဲသးကဖံးသးကမၤသးကရဲၣ်သးကကျဲၤဒၣ်ဝဲ ဘျီန့ၣ်သး မူဝါထီၣ်လီၤဒီး ဝဲဖိဝံထီၣ်ဝဲဒၣ်ဘုန့ၣ်နီၤ, တဂၤတနၢ်ခံနၢ် တဂၤတနၢ်ခံနၢ် တဂၤတနၢ်ခံနၢ်နီၤ, သးစီၤပၤပျဲၢ်အီၤဒီးအါယဲဒီး, မ့မ့ၢ်ဘၣ်ဃးဒီးလၢမိၤဆိခွံၣ်ဘဲဒီးဝံဖဲဃီန့ၣ် ယဲၢ်နၤတဂၤနီၤ, ယဲၢ်နၤဝံပၠးဒီးမ့ၢ်ဘိၣ်တဘိၣ်ဒီးပဲပျိတခိၣ်နီၤ လၢကချၢဃံအီၤန့ၣ် လဲၤဝဲန့ၣ် လဲၤတုၤလီၤန့ၣ်သး ကျီန့ၢ်ဝဲဒၣ်မုၢ်ဂၤဘိန့ၣ်သး ကျီန့ၢ်ဝံၤလီၤဒီး မိၤဆိန့ၣ်ဆဲးလၢဃီနီၤ ဆဲး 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 ပှၢ်ပျဲကျါန့ၣ် ဘှဲၣ်သးပှၢ်နီၤ မိၤဆိဆဲးတဂၤလဲၣ်, ဆဲး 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 ပှၢ်တမုၢ်ထိၣ်န့ၣ် ပှၤန့ၢ်ညီတဘျုးညါခဲက့နၤ ပှၤ တပျဲပျဲလံ အီၣ်မ့ၤအီထံယါနီၤ ပှၢ်ဆဲးဒၣ်ကလီၤဘှံးညီက့မး, ပျၢ်တဲအီၤလီၤ ဘှံးယၤဒီးတၢ်နဆဲးဒၣ်တမ့ၢ်ဆဲးဂ့ၤတၢ်ဒီး ပသီၣ်ပှဲၤဘၣ်ဝဲနဆဲးတဂၤမး ပမုၢ်မးတချုးဟံးဒီး ဆဲးလိာ်ကွဲဒံးသး တမ့ၢ်ဆဲးမိၢ်နီၢ်ဒီး ဘၣ်ဘၣ်ဒီးကချ့လၢမ့ၢ်တကဲးဒံး တဲဝဲ အိၣ်ဒီး အပျဲၢ်ကျါတဲ အိၣ်ဒီးချ့ဒီးချ့ဒီးဒ်မ့ၢ်ဒၣ်တၢ်ယၤ မ့တမ့ၢ်ဒီးခိးကွၢ်ကွၢ်ခဲကွၢ်မး တဲတုၤလၢအီၣ်မ့ၤဝံၤမး ယကဆဲးပၠးယသူထံၣ် ဘၣ်ဘၣ်တနံၤညါအံၤ သးဆဲးဒုးကဝံၤလၢသုဘၣ်ဂီၤတဝံၤဘၣ်. ပှၤမ့ၢ်ဧါနုၤ အစီၤပၤပျဲၢ်အီၤတနာ်ဘၣ် ဘၣ်ဂၤတထံၣ်ဘၣ်ဘၣ်တနာ်ဘၣ်. ဒီးမ့မ့ၢ်ဒီးအိၣ်ခိးကွၢ်ကွၢ်နီၤ တဲဒၣ်ဘျီညါခဲအံၤတၢ် ပျၢ်စုပျၢ်ခီၣ်က့ၤ အီၣ်ဝဲဒၣ်မ့ၤက့ၤအီၣ်ဝဲဒၣ်ထံန့ၣ်နီၤ. အီၣ်မ့ၤက့ၤအီၣ်ထံတပျၢ် ဘုအိၣ်သးဝဲတပျၢ်လီၤဒုးကဲ ပကစးဒီးလီၤ တဲဝဲဒၣ်. ကဲ ခါဒုးသုမိၣ်သးထံၣ်လၢချ့မ့ၢ်ဧါ တဲဝဲဒၣ်. ပှၤမိၤဆိခွံၣ်ဘဲန့ၣ် တဲဝဲဒၣ် ကလီၤလီၤမုၢ်ဂၤဘိန့ၣ် မိၤဆိတခွံၣ်ဘဲ ကဲတထံၣ်န့ၣ်နၤ ကၠီမးကၠီ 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 လဲၤဟးက့ၤ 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 လဲၤန့ၣ် တဖျၢၣ်သၢဂ့ၤလွံၢ်ဂ့ၤ ဟးက့ၤတဖျၢၣ်သၢဂ့ၤလွံၢ်ဂ့ၤန့ၣ် မုၢ်မးမးန့ၣ် ဝဲထိၣ်ဝဲန့ၣ်ဝံၤလီၤနၤ ထိၣ်ဝဲဝံၤလီၤဒီး ကဘၣ်တဝံၤန့ၣ်နီၤ. ပှၤဘျီညါခဲန့ၣ် စီၤပၤပျဲၢ်တထံၣ်ဘၣ်နီတဘျီဒီး စီၤပၤပျဲၢ်နာ်လံနီၤ. တဝံၤတဝံၤဘၣ်န့ၣ် တၢ်ဝဲကလီၤလီၤဘုတဲန့ၣ် ဝဲဘှဲၣ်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 လၢ မုၢ်ဃ့ၢ်လီၤ မုၢ်လီၤဒီးကစၢၢ်လီၤဒီး ပှၤဝဲဘှဲၣ်ဝံၤပာ်အံၤလီၤနၤ. ဘှဲၣ်ဝံၤလီၤဒီး ပှၤစီၤပၤပျဲၢ်ကျါန့ၣ် ကွၢ် ပှၤဖိၣ်ဃဲဒီး စီၤပၤမၤလၢမၤမုာ် ပှၤယၤပှၤကညီဖံး ပှၤကညီမၤသမုာ်မးယါခဲဒီး ပှၤဖံးပှၤမၤယါတထံၣ်ဘၣ်နီၢ်ခဲနီၢ်ခီၣ်နီၢ်ခဲဂၤဒီး ပှၤဝဲဒုးဖံးတၢ်မၤတၢ်ဒီး ဘၣ်ဃးဒီးတၢ်ဖံးတၢ်မၤဒီး နပြၢတန့ၢ်ဘၣ်. အါ န့ၢ်နီၢ်ဂၤဘၣ် တဲလိာ်သးဘျီ က့ၤတဲကိးသူၣ်သးလၢတၢ်ဃၢန့ၣ်နီၤ. ဘၣ်ဃးလၢမိၤဆိခွံၣ်ဘဲန့ၣ် နပြၢတန့ၢ်ဘၣ်. စီၤပၤဘၣ်အဲၣ်ဘၣ်ကွံဝဲအီၤသုနီၤ ဘၣ်ဃးဒီးလၢ ဖါတံၢ်မိၤဆိနီၤ ဖါတံၢ်မိၤဆိန့ၣ် မိၤဆိခွံၣ်ဘဲ မိၤဆိခွံၣ်ဘဲန့ၣ် နီၣ်ဂံၢ်ယဲၢ်တတီၤဒီး ကပာ်ပတုာ်ဒီးဖဲတစဲးဖိနီၤ တၢ်ဆၢကတီၢ်ဒ်လၢာ်လံနီၤ ဒီးဘူးထီၣ်လၢ ခါဘၣ်လၢဘၣ်မံဘၣ်ဂဲၤလီၤလံနီၤ မ့မ့ၢ် ဖဲပှၤအိၣ်ဖဲပခိၣ်ပဃၢၤဒီး ပမ့ၢ်သီၣ်ဒီးရၤရၤဒီး တဲဝဲဒၣ်သီၣ်ကလၢာ်သီၣ်ကလီနီၤ တတဲဒၣ်ကဘၣ်ဘျီဘျီဒီး ဟဲမုၢ်ဟါယၤသီၣ်ယံၤယံၤနီၤ ပှၤဒုးအဂၤဒီးအိၣ်ဒီးကနၣ်တမုာ်ဘၣ် ကနၣ်ဒီးတၢ်သီၣ်တၢ်သဲ မုၢ်ဟါမုၢ်လီၤဒီး မံတန့ၢ်ဂဲၤန့ၢ်တဲလဲၤလိာ်ဝဲကတဲဒီးကနီၤ ဒီးဘၣ်ကွၢ်န့ၣ်လၢပှၤဟံၣ်ခိၣ်ဟံၣ်ဃီအဂီၢ်ကနီၤ ဒီးဘၣ်ဃးဒီးလၢ တၢ်ယဲၢ်ကူဆဲးတဆဲးဒီး ပကပာ်ပတုာ်ဒီးဖဲတစဲးဖိနီၤ ဘၣ်ဒီးကတုၤဒီးလၢဃုဆဲးနီၤ ယဆိကမိၣ်ဖဲလွံၢ်ဆဲးန့ၣ် ကကတၢၢ်နီၤ တကတၢၢ်ဘၣ်နီၤ အိၣ်ထီၣ်ဒီးဖးထီဒံးနီၤ တနၢ်မ့ၢ်ကဲဒုးအိၣ်ထီၣ်ဖဲဃုဆဲးတဆဲးဒီး မ့ၢ်ဖုၣ်ဘၣ်သ့ၣ်သ့ၣ်ဒီး ပကတဲထီထီၣ်တစဲးဖိန့ၣ်နီၤ ပကတဲဒီးလၢ တၢ်လီၤနံၤသးတကုာ်ခံကုာ်နီၤ တနၢ်က့ဒီးဘၣ်ဃးဒီးလၢယဲၢ်ဆဲးတဆဲးဒီး ကတၢၢ်ဖဲလီၤနီၤ တမူတကိးကိးဒ်နီၢ်ဂၤဒဲးနီၤ ကနၣ် ဒီးသးမနီၣ်ဟ့ၣ်ဂံၢ်ဟ့ၣ်ဘါလိာ်သးတဂ့ၤနီၤ ကမုၢ်ကျၢၢ်နီၤ ရှဲလီၤန့ၣ်သးကမုၢ်ကျၢၢ်ဂၤကဲဂၤကဲက့နီၤ ဘၣ်ဃးလၢပကဲဝဲဒၣ်ပှၤကညီဖိဒီး ပဘၣ်အဲၣ်လိာ်သးဘၣ်ကွံလိာ်သးလီၤနီၤ ပဘၣ်ဃူလိာ်သးလီၤ ပအိၣ်နာ်က့လၢပှၤထံ ပအိၣ်နာ်က့လၢပှၤကီၢ်န့ၣ် ပတလိၣ်ဘၣ်ပာ်ဆံးလိာ်သးဘၣ်နီၤ ပကဲဒၣ်ပှၤကညီဖိန့ၣ် ပမ့ၢ်ဃူလိာ်သးဒ်န့ၣ်ကဲလံနီၤ တနၢ်မ့ၢ်က့ဒီးပှၤလၢ ပှၤဝဲပှၤထံဘၣ်ပှၤကီၢ်ဒိၣ်ပှၤကီၢ်ဂ့ၤဒီး ပှၤပာ်ဆံးဝဲပှၤဒုးဖးဒိၣ် ပှၤကညီတကဖုဒီး ပှၤကညီတကလုာ်ဒီးအတၢ်လီၤတိၢ်တၢ်လီၤကးတၢ်လီၤရၢၢ်လီၤပစၢၢ်ဒုးဖးအါညါခဲနီၤ ပၣ်ဒီးမ့ၢ်တဲအီၤဒီးဝဲထီတလဲနီၤ ဒီးတၢ်ဘျုးလီၤဝံသးစူၤလီၤနီၤ ဆဲးလိာ်သးန့ၣ်တက့ၢ်နီၤ ဆဲးလိာ်သးတက့ၢ် သးပ့ၤနီၣ်ဆဲးတက့ၢ်နီၤ ဝံသးစူၤလီၤ. တၢ်ထီၣ်မ့ၢ်လၢ မိၤဆိခွံၣ်ဘဲန့ၣ် န့ၢ်ဝဲဒၣ်ဒီးစီၤပၤအဖိမုၣ်န့ၣ်နီၤ, ပှၤဘၣ်ဃးလၢအဝဲဖံးအဝဲမၤန့ၣ် တဲဝဲဒၣ် တၢ်စီၤပၤပျဲၢ်ခီဒုးအါဒုးအါဂၤဘၣ်ဒီး တၢ်လၢစီၤပၤပျဲၢ်အါဒုးအါဂၤလီၤဒုးထံၣ်ဘၣ်ဝဲဒၣ်လၢ မိၤဆိခွံၣ်ဘဲန့ၣ်မၤတၢ်န့ၣ်နီၤ, မၤတၢ်န့ၣ် ချ့အီၤဒီးချ့ဖျဲၣ်အီၤဒီးဖျဲၣ်ဘျီဒုးတၢ် မၤဒီးကိာ်ပူၤအါဆူဒီးကိာ်ပူၤအါဒုးအါဂၤလီၤဒီး အိၣ်ဒီးဟးတဲတိၢ်တဲကဲးဒီးအိၣ်က့နီၤ, ယဲဒီးဝဲဟူဝဲဒၣ်လၢ စီၤပၤလၢအဂၤန့ၣ် တဝ့ၢ်အနၢ်ပူၤနီၤ တဲဝဲဒၣ် ပှၤဝဲဟူဝဲဒၣ်လၢ စီၤပၤလၢအဂၤတဝ့ၢ်န့ၣ်နၢ်ပူၤန့ၣ် စီၤပၤတဝ့ၢ်န့ၣ် ကိးဝဲဒၣ်လၢ စီၤပၤလၢအသးတဂ့ၤလၢအသးတဝါဘၣ်န့ၣ် ကၠီၤကိးဝဲမံၤလၢ စီၤပၤသးအၢနီၤ. ကိးဒၣ်မံၤလၢစီၤပၤသးအၢဘျီဒုးတၢ် အဝဲနၢ်ဟူဝဲဒၣ်ဘၣ်ဃးဒီး စီၤပၤတဂၤန့ၣ် န့ၢ်အမးလၢဖိၣ်ဃဲတၢ်လီၤဒီး ဖိၣ်ဃဲဒီးဘၣ်ဖံးဘၣ်မၤဝဲတၢ်ချံသးဘၣ်မးန့ၣ် မတၤတဂၤလဲၣ်လၢကနၣ်အီၤ ဘုလၢ မူနၤဃိးနၤနၤလၢ 10 ဆံလၢ 10 20 ထိၣ်ညီတနံၤဒုးလၢဝ့ၢ်ဒုး သးတနာ်ဘၣ်. ပှၤဖဲမ့မ့ၢ်ဖဲသၢပိဒီးလွံၢ်ပိဒီးသးနာ်အီၤ သးပျဲၢ်အံၤဘိပှဲၤပှဲၤအံၤမးန့ၣ် အမၤတၢ်ချ့သးပှၢ်လၢချ့န့ၣ်တနံၤမးန့ၣ် လီၤဖဲခံပိသၢပိလီၤဒီး အန့ၣ်ခံပိသၢပိမး တဲဒီး လၢလွံၢ်နၤယဲၢ်နၤနၤလၢ 10 လီၤဒီး သးတနာ်အီၤဘၣ် တဲဝဲဒၣ်. ပှၤ ဒ်သိးဒီးစီၤပၤတဂၤန့ၣ်ဒုး အန့ၢ်အမးတဂၤဒုး မ့ၢ်မၤတၢ်မ့ၢ်ချ့ဘၣ်ဘၣ်န့ၣ်ဒုး အတၢ်လဲၤထီၣ်လဲၤထီလၢအဂီၢ်ဒုး ဖးကျးညါဝဲသၢ တဲဝဲ. တဘျီန့ၣ်တၢ် ဒ်သိးစီၤပၤ ဒ်သိးစီၤပၤဖါသးအၢတဂၤန့ၣ် တဲဝဲဒၣ် အဝဲမၢလီၤဝဲဒၣ်အပျဲၢ်လဲၤဟးဝဲဒၣ်လၢ မိၤဆိခွံၣ်ဘဲ အမံၤပှၢ်ဝ့ၢ်န့ၣ်ဒီး တဘျီန့ၣ်တၢ် စီၤပၤမၢလီၤဒုးဝဲလဲၤဝဲဒၣ်န့ၣ်နီၤ. အဝဲလဲၤဝဲဒၣ်ဝံၤဘျီဒုးတၢ် အဝဲလဲၤတုၤလီၤဒီး ဝဲစံးဝဲဒၣ် မ့ၢ်ဘၣ်ဖါတံၢ်စီၤပၤ တဲဝဲဒၣ် သးအိၣ်နီၤလၢ အိၣ်စီၤပၤလၢ စီၤပၤကိးဒၣ်စီၤပၤဖါသးအၢန့ၣ် နနၢ်ဟူဘၣ်အပရၢပစၢၢ်ဘျီဘျီဧါ. စီၤပၤဖါသးအၢဒုး လၢညါဒီးသးနၢ်ဟူဘၣ်မးပျၢ်လီၤဘၣ်ခံဒီးသးဒ်လၢသးနီၢ်ဒိၣ်ထီၣ်ခါန့ၣ် တဲဝဲဒၣ် ဒီးလဲၤ ဖံးလဲၤမၤလဲၤဟးလိာ်ကွဲလၢပှၤထံပှၤကီၢ်န့ၣ်ဒီး ပျၢ်လီၤဘၣ်ခံဒီးသးမး တဲဝဲဒၣ်. ဒီးတနၢ်မ့ၢ်က့ဒုး အမံၤခီဒုး အမံၤလၢသးအၢ မၤသးဂ့ၤမးလၢညါခါန့ၣ် တဲဝဲ. တၢ်သးဂ့ၤဒုးသးဂ့ၤ တဲဝဲဒီး အခါအံၤန့ၣ် အဘၣ်မနုၤလီၤ တဲအမၢနဟဲန့ၣ် တဲတဒံးဘၣ်ဂၤဘၣ် အမၢသးဟဲန့ၣ် ဒီး အတၢ်နၢ်ဟူဝဲလၢနပျဲၢ်တဲဝဲဒၣ်လၢနမါအိၣ်တဂၤ တဲဘၣ်ဃးလၢထိၣ်ဃိာ် ဖဲးဃုာ်ထိၣ်ဃိာ်ဒုးချ့မး တဲဝဲဒၣ်. တနံၤတနံၤန့ၣ် နလၢာ်လၢနွံနၤဃိးနၤနၤလၢ 10 ဒုး အတၢ်တနာ်ဝဲဒၣ်ဘၣ် တဲဝဲဒၣ်. အခါအံၤန့ၣ် မိၣ်သးထံၣ်ဝဲဒၣ်ဒီး မၢဟဲကိးန့ၢ်ဝဲဒၣ်နမါ တဲဝဲဒၣ် မၢဟဲကိးန့ၢ်နမါန့ၣ် မၢဝဲဒၣ်လဲၤထိၣ်န့ၢ်အဃုာ်တလီၢ် တဲဝဲဒၣ်. အဃုာ်တလီၢ်န့ၣ် အံၤကီးလၢ တဲဝဲဒၣ်. တၢ်မ့ၢ်သးပဝဲဒုး ပထိၣ်ပှၤကညီတနံၤန့ၣ် အဂၤ 50 ဒုးတလၢာ်ဘၣ် တဲဝဲဒၣ်. တဝံၤဘၣ်. သနာ်က့အဂၤ 50 န့ၣ် ဘၣ်ထိၣ်ညီသၢနံၤလွံၢ်နံၤညါ တဲဝဲဒၣ်. တၢ်မ့ၢ်သးလၢာ်လၢ ဘၣ်ဒီးကလၢာ်ညီဖဲလွံၢ်နၤယဲၢ်နၤန့ၣ် တဲဝဲ. လၢာ်လွံၢ်နၤယဲၢ်နၤဒီး အနၢ်ဟူဝဲဒၣ်လၢ နမါဖိၣ်ဃဲတၢ်လီၤဒီး တဲအတၢ်မၤတၢ်ချ့တဘၣ်ဘၣ်န့ၣ်ဒီး အဝဲတနာ်အီၤဘၣ်. ဒီးသ့ၣ်ညါလၢနၤ တဲဝဲ ချ့ဒုးတချ့တတိၢ်ဘၣ် အချ့ဒုးချ့ဖဲ တၢ်ဘၣ်ကညီ တဲတမ့ၢ်အီၣ်သိအီၣ်ချါဒီး မ့မ့ၢ်လၢစဲးဖိဖီဖိဒီး ပတဲလၢအချ့ဒုးတဲသ့မး တဲဝဲ. ပှၤကညီဒီးအချ့မီၢ်န့ၣ် ချ့ဘၣ်ကသ့ဝဲလၢ ကယတဲဘၣ်န့ၣ် တဲဝဲ အချ့ဘၣ် ချ့ဘၣ် တၢ်ဖဲကစၢ်တဂၤအဂီၢ် ဖဲမၤသ့အီၣ်သ့လီၤမး. အါ တဲဝဲဒၣ်စီၤပၤဒုး ယမ့ၢ်ဟဲ ယမ့ၢ်က့ၤနီၤဒီး ယကဘၣ်ဟဲဒီးတဘၣ်ဒီး အံၤ အခါအံၤန့ၣ် တဲဝဲဒၣ် ယကတဲညီနၤလၢလိၤလိၤလၢဝံၤဝံၤလၢတဲတဲလီၤ. ယမ့ၢ်တတဲလၢလိၤလိၤလၢဝံၤဝံၤလၢတဲတဲဘၣ်ဒုးတၢ် စီၤပၤန့ၣ် ကမၢဒီးယဟဲတဘၣ်ဒီး ယဘၣ်ဟဲခံဘၣ်သၢဘၣ်ဒီးတမုာ်ဘၣ်. အခါန့ၣ် အချ့ဂ့ၤတချ့ဂ့ၤ တဲဒၣ်လဲၤလၢနကစၢ်, နမ့ၢ်လဲၤလၢနကစၢ်ဘၣ်န့ၣ် မၢဝဲဒၣ်နမါဖိၣ်ဃဲန့ၣ်လဲၣ် တဲဝဲဒၣ်. အၢ ဒီးမ့ၢ်ဒုးမ့ၢ်နၤ တၢ်ယမါဖိၣ်ဃဲဒုး တအိၣ်ဘၣ်နၤခဲအံၤဒုး, ယမါဖိၣ်ဃဲန့ၣ် ဘၣ်လၢ အလဲၤဝဲဒၣ်လၢအဃိာ်န့ၣ်ဒီး တဲဝဲတၢ်လဲၤထိၣ်ဝဲ, ဘၣ်ဝဲထိၣ်ဝဲဝံၤတသီခံသီန့ၣ်လီၤ တဲဝဲမး လဲၤမၤမနုၤလဲၣ်သ့ၣ်ညါဘၣ်, လဲၤကွၢ်ထွဲဝဲဒၣ်တၢ်ဃ့ပအိၣ်အအီၣ်အါအါဂီၢ်ဂီၢ် ကလဲၤဝဲလဲၤကွၢ်ယါန့ၣ်မး, သနာ်က့ဒီး သးဝဲဒၣ်ဒုးသးတၢ်ကိၢ်သးဒုးလဲၣ်နၤ အဝဲဒီးသးသးပှၢ်ထီၣ်လံ, လဲၤလၢ အိၣ်ခိးတုၤလၢအမ့ၢ်ဟးက့ၤမးဒီး နကွဲးအလဲၤ သနာ်က့ဒီး သးမါန့ၣ် သးမ့ၢ်မၢလဲၤဒုး အတၢ်လဲၤလီၤတဘၣ်ကိၢ်ဘၣ်တဲဝဲ. အၢ ဒီးမ့ၢ်ကန့ၣ်ဒုး သးကအိၣ်ခိးတထံၣ်ဧါတဲဝဲ. အၢ ဒီးအိၣ်ခိးယၤ တဲဝဲ ဒီးမ့ၢ်ဟးက့ၤမ့ၢ်မ့ၢ်ဘၣ်ဒုး ဘၣ်ဘၣ်ဒုး နကဘၣ်က့ၤလၢဂီၤတနံၤ. အၢ ဒီးမ့ၢ်ဘၣ်က့ၤလၢဂီၤန့ၣ် ကတလိၣ်ဘၣ်တဲ တၢ်ဆၢကတီၢ်န့ၣ် သးဟဲတုၤလံမး. မ့မ့ၢ်လၢနတဲဒီးက့ၤခီဒုး ပှၤသးကဘၣ်ဟဲဒီး မ့ၢ်သးက့ၤတုၤဒုး သးကဘၣ်ဟဲဒီးထံၣ်ယၤလံ သးသ့ၣ်ညါလံ. ဒ်သိးဒီးသးက့ၤတဲအီၤဒုး တဝံၤတတဲဘၣ်. မ့ၢ်ပာ်ဒီးနမါဖိၣ်ဃဲတဂၤ, မ့တမ့ၢ်ဘၣ်န့ၣ် နနီၢ်ကစၢ်. ဒီး တဲမ့ၢ်ကန့ၣ်ဃီဒုး အိၣ်ခိး, ဘျီန့ၣ် စီၤပၤဖါသးအၢန့ၣ် အပျဲၢ်ဃီဒုး အိၣ်ခိးဝဲဒၣ်န့ၣ်နီၤ. ပှၤအိၣ်ခိး အိၣ်ခိး အိၣ်ခိးတုၤဝဲလၢ 4 နၣ်ရံၣ် 4 နၣ်ရံၣ်ဘျဲၣ် 5 နၣ်ရံၣ်ဘျီဒုး မိၤဆိခွံၣ်ဘဲဟးက့ၤယဲလီၤနီၤ. တုၤမ့ၢ်လၢမိၤဆိခွံၣ်ဘဲဟးက့ၤလီၤဒုး တၢ်ဟးက့ၤတုၤတၢ် ဟးက့ၤကၠီဝဲဒီး တၢ်အီၣ်တၢ်အီတၢ်ဒိးတၢ်လၢ်ဒီး တၢ်ဒိးတၢ်လၢ်ဒီး သွံၣ်သွံၣ်ဘိဒီးထိၣ်ဒီးလံၣ်ပြးလီၤနီၤ. ပှၤန့ၣ် မ့ၢ်ဃးလၢလဲၤဒီးတၢ်အကျိတခိၣ်ဒီး တၢ်ပပာ်လီၤနီၤ ခဲနီၤခီနီၤ. ဒီးကျိတခိၣ်ဒီး မ့ၢ်လဲၤတၢ်တပူၤပူၤလၢ်လၢ်န့ၣ် ဝံဃာ်ထီဃာ်မးနီၤနီၤ. ပှၤဟးက့ၤတုၤလီၤတၢ် ပာ်လီၤဝဲဒၣ်ထိၣ်ဖိလံၣ်ဖိထိၣ်ဂ့ၤဆီမံၤတၢ် ဒီးသွံၣ်သွံၣ်ဘိတၢ်ဒိးတၢ်လၢ်န့ၣ်နီၤ. ပာ်လီၤဘျီဒီး စီၤပၤပျဲၢ်အီၤဒီးစံးဝဲဒၣ် ဖါတံၢ်စီၤပၤန့ၣ် ဖါတံၢ်စီၤပၤနမၤန့ၣ်တၢ်တဂၤအံၤဧါ. တၢ်တဂၤအံၤ တဲဝဲဒၣ် ပှၤကိးဝဲဒၣ် နမၤန့ၣ် တဲဝဲဒၣ် တၢ်နၢ်ဟူလၢပှၤကိးဒီး မိၤဆိခွံၣ်ဘဲ မိၤဆိခွံၣ်ဘဲန့ၣ် တၢ်တဂၤအံၤလီၤ. တၢ်တဂၤအံၤ တဲဝဲ. ဘၣ်ဒီးပှၤအံၤ ဒီးမံၤဒီးကစၢ်န့ၣ် ဘၣ်ကြၢးနီၤကလဲၣ်နီၤ တဲဝဲဒၣ်. ပှၤကညီဒိၣ်ပိာ်ခွါတၢ်ဖးဂ့ၤတဂၤညါခဲဒီး ဒိၣ်တၢ်ထီၣ်ထီၣ်မီမီ, ပှၤအံၤမ့ၢ်ဘၣ်ကွၢ်နီၤလၢ အဖံးညၣ်ဃီဒီး ဒိးမးလၢကမၤတၢ်ကချ့ကဲဃဲနီၤ ဖိသၣ်အံၤတဲ အချ့ဒီးတချ့ဒိၣ်ဒိၣ်ယဘၣ် မ့မ့ၢ်နတဲဖဲ တမီၢ်န့ၣ် တမီၢ်န့ၣ်ဒုး တနံၤမ့ၢ်တဝံၤအီၤဒီး ခံနံၤဒုးကဘၣ်ဝံၤအီၤဒီးတဂၤဒုး ပှၤစီၤပၤပျဲၢ်န့ၣ် တဲမ့ၢ်ဘၣ်လၢနီၤ ဖါတံၢ် တဲအူပြိဒီးနမၤအမံၤဃီဒီး တၢ်အူပြိဒုးတမ့ၢ်ယဘၣ်တဲဝဲ, မ့ၢ်တနာ်ဘၣ်ခီဒုး ခိးကွၢ်ကွၢ်ယၤ တဲခိးကွၢ်ကွၢ်ဒီး က့ၤပျၢ်နခံတုၤလီၤဒုး ခိးကွၢ်ကွၢ်လၢကမၤဝဲဒၣ်မး, မ့ၢ်မၤမ့ၢ်ဝံၤဒုး နကထံၣ်ဘၣ်ဝဲဒၣ် တၢ်ဆၢတလီၢ်ဧါ, တဲမ့ၢ်တဲပျၢ်နကစၢ်ခီဒုး ဒ်သိးဒီးနတထံၣ်လၢမဲာ်ဘၣ်ဒုး နတနာ်အီၤတသ့ဘၣ်မး တဲဒၣ်အိၣ်ခိးကွၢ်ကွၢ်, ဒီးဖါတံၢ်စီၤပၤနတဲန့ၣ်ဘၣ်လီၤ တဲမ့ၢ် တၢ်တမံၤလၢ်လၢ်န့ၣ် မ့ၢ်တထံၣ်လၢမဲာ်ဘၣ်ဒုး မ့ၢ်နၢ်ဟူလၢပှၤတဲဒီးအလီၤတံၢ်တသ့ဘၣ်တဲဝဲ, မ့ၢ်ဘၣ်ဆၣ်လၢ နမ့ၢ်ထံၣ်လၢနမဲာ်ဒုး ကဲဝဲဒၣ်တၢ်လီၤတံၢ် တၢ်လီၤဆဲးလၢ နမၤနီၣ်မၤဃါန့ၢ်လၢနသးကံၢ်ပူၤဒီးန့ၢ်ခဲလၢာ်လီၤ မ့ၢ်ဒ်န့ၣ်န့ၣ် ဘျီန့ၣ်ညါခဲန့ၣ်တၢ် မုၢ်ဟါလီၤဒီးဝဲတဲဝဲတမ့ၢ်ဘၣ်, ဖိခုဧၢ, တဲဒၣ်အံၤ ဘၣ်ဃးဒီးလၢစီၤပၤပျဲၢ် လိၣ်ဘၣ်နၤအံၤ, ဒီးလိၣ်ဘၣ်ယၤဘၣ်မနုၤလဲၣ်, ပှၤတၢ်ကိၢ်တၢ်ဂီၤမနုၤလဲၣ်, ဘၣ်လဲၤမၤစၢၤတၢ်မနုၤလဲၣ်, တၢ်ကဲထီၣ်သးလၢအဒူတဝီန့ၣ် ကဲထီၣ်သးမံၤမံၤဃီ တၢ်ဂ့ၢ်တၢ်ကျိၤဒုးလၢဂၤဒိၣ်ဒိၣ်ဘၣ်, တဲဟဲတဲပျးဝဲန့ၣ် ဘၣ်ဃးဒီးလၢ အနၢ်ဟူဝဲဒၣ်စီၤပၤလၢန့ၣ်တဝ့ၢ်န့ၣ် ဘၣ်ဃးလၢစီၤပၤတဝ့ၢ်န့ၣ်လၢညါခါန့ၣ် ပျးလီၤဘၣ်ခံဒီးသးယဲၢ်တဲဝဲ, ဒီး အတၢ်နၢ်ဟူဝဲဒၣ်လၢသးန့ၢ်သးမၤန့ၣ် ဖိၣ်ဃဲတၢ်လီၤ တဲဖိၣ်ဃဲတၢ်လီၤန့ၣ် မၤတၢ်ဒုးချ့သးပှၢ်နၤတဲဝဲဒၣ်, ဘူးလွံၢ်နၤယဲၢ်နၤဒီးထိၣ်တဂၤ မးတ ဘျဲဘၣ် တနံၤန့ၣ်ဝံၤမးဒီးမုၢ်တဘၣ်ဘၣ်, တၢ်တနာ်ဝဲဘၣ်မး, တဒ်သိးတထံၣ်ဘၣ်ဝဲဘၣ်ဒီးတနာ်ဝဲဒၣ်ဘၣ် တဲဝဲဒၣ်, မ့ၢ်ထံၣ်ဘၣ်ဝဲဘျီဒီးကနာ်ဝဲဒၣ်, အံၤဒီးတနာ်ဝဲအခိၣ်ဃိဒီးမၢဝဲဒၣ်အပျဲၢ်ဟဲကွၢ်နၤ, ဒ်သိးဒီးနကဘၣ်လဲၤထိၣ်န့ၢ်ဝဲဒၣ်အဃုာ်တလီၢ်န့ၣ်, လဲၤထိၣ်န့ၢ်ဝဲဒၣ်အဃုာ်တလီၢ်န့ၣ်, ဒ်သိးဒီး နထိၣ်န့ၢ်မ့ၢ်ဝံၤဘၣ်ဆၣ်ဒီး နဘူးနလဲ, နဘူးနလဲဒီး ဖဲအကဲဒီးကဲဒီးဝဲကဟ့ၣ်နၤ တဲဒၣ်, ဘၣ်ဃးဒီးနစုဘူးခီၣ်လဲ ဒီးနလဲၤတၢ်, ဒီးနဟးက့ၤအဂီၢ်ဒီးနဖံးတၢ်မၤတၢ်အဂီၢ်ဒီး ဖဲအကြၢးဒီးကြၢးနကဟ့ၣ်နၤ တဲဝဲဒၣ်. တနၢ်မ့ၢ်က့ၤဒုးလၢစီၤပၤလံဒီး နကဘၣ်ကိးဝဲဒၣ် နစုဘူးခီၣ်လဲလၢအဒိၣ်ဒိၣ်ယဲလီၤ. မ့ၢ်တဒိၣ်ဘၣ်ဒုးတၢ်လၢစီၤပၤဒီး ဝဲတနာ်အီၤဒ်သိးတနာ်ဘၣ်ဒီး ဒ်သိးဒီးကနာ်ဝဲဒီး ဒ်သိးဒီး ဘၣ်ငါဝဲအပတီၢ်ယဲလီၤ တဲဝဲ. အန့ၣ်ဒုးတမ့ၢ်လၢပှၤဖှီၣ်ဖိပှၤယာ်ဖိလၢလိၣ်ဘၣ်တၢ်မၤစၢၤဒုးတမ့ၢ်ဘၣ်. လၢစီၤလိၣ်စီၤပၤလံဒီး ဝဲမိၣ်သးထံၣ်ဝဲဒၣ်နစုလီၢ်နခီၣ်လီၢ် ဒ်သိးမ့မ့ၢ်ဘၣ်တဲယိၤတဲဝဲစံးမုၢ်န့ၣ်နီၤ, စံးမုၢ်ဒ်သိးဒီးကထံၣ်ဘၣ်ဝဲစု အဂီၢ်လီၢ်ခီၣ်လီၢ်စုဂ့ၢ်ခီၣ်ဂ့ၢ်န့ၣ်ဒီးနီၤ ဒီးဘၣ်တၢ်နီတမံၤဝဲလဲၣ် တဲဝဲပၢ်, ဘူးမ့မ့ၢ်ဖဲယဲၢ်နၤချ့ဒီး တနံၤဒုးတအိၣ်ဘၣ် ပၢ်တဲဝဲမ့ၢ်မၤတပှၢ်ဒီး ပထိၣ်တဂၤမးလၢ လီၤနွံနၤဃိးနၣ်ရံၣ်ဒီးတနံၤ ဒီးထိၣ်တဂၤတဘၣ်တဂၤနီၢ်ဆါဒီး အအံၤဒီးယဲၢ်နၤဃီလီၤဒုးဘၣ်ကိၢ်ဘၣ်ဂီၤဝဲလဲၣ်နီၤ. ပှၢ်စီၤပၤပျဲၢ်လိၣ်န့ၣ် ကနၣ်ထံဝဲဒၣ် မ့ၢ်ဒၣ်ကဲန့ၣ် တၢ်ကူပြိယါအံၤ တၢ်တနာ်အီၤဘၣ်နီၤ, ဆိကမိၣ်တၢ်လီၤနီၤ တဲဝဲဒုးတတဲဘၣ်. ဘျီန့ၣ် စီၤပၤပျဲၢ်ခံဂၤန့ၣ် ခွဲးတံၢ်လီၤသး, တၢ်အူပြိမံၤပှၢ်အူပြိမၤအူပြိယါအံၤ ဘၣ်ကကျိးယါ, ခီဒုးမ့ၢ်တကျိးဘၣ်ဒုး မၤမ့ၢ်ဝံၤဒီး စီၤပၤဒီးသ့ၣ်ညါဘၣ်ဒီးလီၤ လၢစီၤပၤဖးသးအၢန့ၣ်ဒီး တဘျီညါခဲအံၤသး အမံၤပှၢ်တဲအီၤဝံၤဘျီဒီး အၢနီၤ ဘၣ်နီတမံၤဝဲလဲၣ် တဲမ့ၢ်ဘၣ်လဲၤဒီးလဲၤယၤလိာ်ဂီၤယၤန့ၣ်တဲ အၢလိာ်ဂီၤ ဘျီန့ၣ် တဲ တဲဖဲန့ၣ်တပျၢ်လီၤဒီး မုၢ်ဟါ မုၢ်ဟါလီၤဒီးနမံယၤမံ မံ မံဝဲဒၣ်တပျၢ်နီၤ ဘျီဒီးကထၢၣ်ဝဲဒၣ်ကထၢၣ်တ့အီၣ်ဖျီအီၣ်န့ၣ် ဘၣ်ဃးလၢမုၢ်ဆိခွံဘဲန့ၣ် ကထၢၣ်ဂီၤမးတဲဝဲဒၣ် ဘၣ်ဃးလၢတၢ်ဖံးတၢ်မၤ တၢ်လဲၤတၢ်က့ၤန့ၣ် တမၤဘၣ်ဆဲးလီၤသးဒီး မံၤပှၢ်ခံန့ၣ်ဒီး ဖိဒၣ်မါဘၣ်နီၤ ကစၢ်ဟူးထီၣ်ကစၢ်မၤကစၢ်လဲၤဒ်ကျီလီၤနီၤ. ဘျီန့ၣ် မံ မံဟူးထီၣ်လၢ မတၤလၢဆီအိးထီၣ်ကွံာ် တၢ်လၢညါန့ၣ် ပမ့ၢ်ဘၣ်တဲဘၣ်ဒီးနၣ်ရံၣ်နၢ်ဖီသ့ၣ်ဆှါအံၤလီၤနီၤ. အဆၣ်သးနၣ်ရံၣ်လၢဆီယဲလီၤ. ဆီန့ၣ်အိၣ်အိၣ်သၢဝၣ်လွံၢ်ဝၣ်န့ၣ် ဒ်သိးလၢကဂဲၤထၢၣ်ကဘၣ်န့ၣ်နီၤ ဝဲ ဆ့ၣ်ဘၣ်လီၤဒီးဝဲဟူးထီၣ်ဖီမ့ၤဖီထံသး ဖီမ့ၤဖီထံလီၤဒီးဝဲကိးဟူးထီၣ်ဝဲစီၤပၤပျဲၢ်ခံဂၤန့ၣ် ကဲ စီၤပၤပျဲၢ်ကထီၣ်အီၣ်မ့ၤဂီၢ် တၢ်ပကဘၣ်လဲၤဂီၤလီၤလၢနတဲကက့ၤ က့ၤမ့ၢ်ဆီဒုခီဒု ပကလဲၤထိၣ်တဘုတဖၠၣ်ဒံး ပှၤစီၤပၤပျဲၢ်ခံဂၤတဲအီၤတဲတဘၣ်ဘၣ်နၤ ပက့ၤဒု မုၢ်ဘၣ်ကီဒီးမုၢ်ထူၣ်လဲၣ် မုၢ်ထူၣ် မုၢ်ထူၣ်မ့မ့ၢ်ဘၣ်ဒီး မုၢ်ဘူးကထူၣ် မ့ၢ်ပိာ်ဘၣ်ဘျီလီၤတၢ်ဘၣ်စၢၤတဘိးဘၣ် တဲဝဲဒၣ် မ့မ့ၢ်လဲၤကျဲဒီး တခီတဘျီမ့မ့ၢ်လဲၤအိၣ်ဘှံးလဲၤအိၣ်ဘှံးဒီး မုၢ်ဃ့လီၤ 1 နၣ်ရံၣ် 1 နၣ်ရံၣ်ဘျဲၣ်လၢ 2 နၣ်ရံၣ်ညါ တဲဝဲ တနၢ်ပက့မ့ၢ်ဂုာ်လဲၤဒီး ဖဲမုၢ်ထူၣ်အတၢ်ပာ်လီၤဒုးဘၣ်ဒီးကတုၤ မုၢ်ထူၣ်အမုၢ်ဃ့အလိၣ်ဘၣ်တဲဝဲ ပာ်လီၤလၢတနံၤန့ၣ်လီၤ လဲၤ အၢဒီး မ့ၢ်ကန့ၣ်ဒုးကန့ၣ် ဘျီန့ၣ်တၢ် အီၣ်မ့ၤအီၣ်တဲ အီၣ်တဲအီၣ်တဲအီၣ်တဲအီၣ်ဝံၤလံ ဘျီဒီးကဲ ဝံၤထီၣ်ထၢဝံၤထီၣ်မီၢ် လွဲလီၤ ပၢ်ကၢ်စီၤပၤဧၢ တဲဒၣ်သးကလဲၤလီၤ လဲၤကၢ်ဃီ ဖိကုၢ်ဝဲတဲဝဲ ဘျီဝံၤအီၣ်ဒီးပဲပျိဒ့ ဒၣ်ဝဲဒၣ်န့ၣ်နီၤ ဒ့ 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 တက့ၤလၢကျဲလၢၤဘၣ်ဒီး ကဘၣ်လၢတၢ်ခဲခိၣ်ခဲကျါအံၤနီၤ ပှၢ်လၢကျဲန့ၣ် အဝဲက့ၤခးန့ၢ်ဒီးဝဲဒၣ် တၢ်အုၣ်န့ၣ်တဒု ထိၣ်ဂ့ၢ်တဘ့ၣ် ဆီမံၤတဘ့ၣ်နၤ တဲဝဲဒၣ် န့ၢ်ဝဲဒၣ်တၢ်သၢမံၤန့ၣ်နီၤ ပှၢ်အံၤစီၤပၤပျဲၢ်သးက့ၤဝံထံၣ်ဧါ သးကဝံဝဲဒၣ်လၢဆီမံၤတဘ့ၣ်ဆ့ကဲး ဘၣ်ဃးလၢထိၣ်ဂ့ၢ်တဘ့ၣ်ဒီးတၢ်အုၣ်တဒုန့ၣ် ဝံသုထံၣ်နီၤ ဟ့ၣ်ဘၣ်ကိၢ်ဝဲလဲၣ်နၤ တဲဝဲဆီမံၤ ဟ့ၣ်ထိၣ်ဂ့ၢ်တဘ့ၣ်ဒီးတၢ်အုၣ်တဒုဒု စီၤပၤပျဲၢ်ဝံထီၣ်ဝဲဒၣ်န့ၣ် စီၤပၤပျဲၢ်ဝံထီၣ်လီၤဒီး လဲၤ က့ၤ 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 က့ၤတုၤဝဲဒၣ်လၢ စီၤပၤဟံၣ်န့ၣ် ပှၢ်တဲဝဲ အၢ ဟးယံၤနၤ မုၢ်ထူၣ်တ့ၢ်နၤ မုၢ်ထူၣ်တ့ၢ်ဘျီဒီး မုၢ်ထူၣ်တ့ၢ်လီၤဒီးသး က့ၤတုၤ က့ၤတုၤလီၤဒီး ဟ့ၣ် စီၤပၤကွၢ်လီၤ တၢ်တဂၤအံၤယၤ တၢ်တဂၤအံၤ ကၢ်စီၤပၤတဲဝဲဒၣ် ဒီးပှၤပိာ်သၣ်တဂၤဒီး တကြၢးဘၣ်လၢအချ့တမီၢ်န့ၣ်မးတဲဝဲ ဒီးသုန့ၢ်တၢ်တၢ်ဖိညီဒု ဒီးတၢ်အုၣ်တဒုဒီးထိၣ်ဂ့ၢ်တဘ့ၣ်ကၢ်လီၤ အၢ တဲဝဲဒၣ် ဘၣ်ဃးလၢစီၤပၤတဂၤန့ၣ် အမၢ်မး ဟဲခးန့ၢ်မုၢ်ဂီၤလၢကျဲ အိ လီၢ်ခီကကိးဝဲဒၣ်စီၤပၤအမၢ်တဂၤန့ၣ် မိၢ်ဆိခွံၣ်ဘဲ မိၢ်ဆိခွံၣ်ဘဲန့ၣ် တၢ်တဂၤအံၤဧါ တၢ်တဂၤအံၤ တဲဝဲဒၣ် မိၢ်ဆိဒုးခးတၢ်ကဘၣ်ဘၣ်ဝဲဒီး ကဲ တဲဝဲဒၣ်တမ့ၢ်ဘၣ် မိၢ်ဆိခွံၣ်ဘဲ ခဲအံၤန့ၣ် သးနၢ်ဟူဝဲဒၣ်လၢနပရၢန့ၣ် တဲဝဲဒၣ် ဘၣ်ဃးဒီးလၢဘုစ့ လၢဘၣ်ဃးဒီးလၢဃုာ်န့ၣ်နီၤ နထိၣ်ဝဲဒၣ်တဂၤန့ၣ် အချံဖဲ 5 နၣ် 4 နၣ် 5 နၣ်န့ၣ် နထိၣ်တဂၤဝံၤမးမးလီၤ တဲမ့ၢ်ဒၣ်ဧါ သ့ၣ်ညါဘၣ်ဒီး ဖါတံၢ်စီၤပၤ တဘၣ်မ့မ့ၢ်လဲၤပူၤကွံာ်လၢညါလၢညါန့ၣ် ဝံၤမး တၢ်မ့ၢ်သးတၢ်လီၢ်မ့ၢ်ဘၣ် တၢ်လီၢ်မ့ၢ်မုာ်ယဲနီၤ မ့မ့ၢ်လၢတၢ်လီၢ်တဘၣ် တၢ်လီၢ်တမုာ်ဘၣ်ဒီး တဝံၤက့ဘၣ် တဲတၢ်လီၢ်မ့ၢ်ဘၣ် တၢ်လီၢ်မ့ၢ်မုာ်ဒီး အါတက့ၢ်လၢဝံၤက့မးတၢ်ထိၣ် န့ၣ် နအူပြိဒီးလံတဲဝဲ ခီဒုးတဲလၢဝံၤဒုး မ့ၢ်တဝံၤဘၣ်ဒုး မ့ၢ်နၤန့ၣ် နကဘျးတၢ်ဃီ ဒီးသ့ၣ်ညါလၢ ဖါတံၢ်စီၤပၤဒီးတဲ မ့ၢ်သးလဲၤထံၣ်ဘၣ်နတၢ်လီၢ်နတၢ်ကျဲယမး မ့ၢ်ဝံၤယၤတဝံၤဧါ အိ ဒီးဖါတံၢ်စီၤပၤတဲအီၤ ကဲ ပျဲၢ်ဖိနလဲၤဆှၢဒံးဧါ ဘျီတၢ် အဝဲလဲၤဟ့ၣ်ဒုးတဲနဲၣ်ဝဲဒၣ်မိၢ်ဆိခွံၣ်ဘဲ စီၤပၤမၢလီၤဘျီဒုးဘၣ် လဲၤဟ့ၣ်ဒုးတဲနဲၣ်ဝဲဒၣ်နီၤ ပှၤ အဝဲလဲၤကွၢ်ထီၣ်အီၤ စီၤပၤဃုာ်ဒုးတမီၢ်အံၤဒုးတၢ် ပကဘျဲထိၣ်ဘျဲဘှဲၣ်ဝဲလဲၣ် ပလဲၤပူၤကွံာ်လၢညါ ပဃုာ်ပဖဲးတဂၤမး လဲၤနီတမံၤဒံး ပထိၣ်တဂၤ ပဘှဲၣ်တဂၤမး မုာ်ထီၣ်ဘၣ်ဒီး အဝဲဒုးတၢ်လီၢ်ပကဘျၣ်ဒၣ်ဖိလီၤဒုး ဘၣ်ကိၢ်ဘၣ်ဂီၤဝဲလဲၣ် တၢ်ဂ့ၢ်ကီဒိၣ်ဘၣ် ဘျီညါခဲန့ၣ် စီၤပၤပျဲၢ်ခံဂၤန့ၣ် တဲအီၤမၤသးလီၤ မိၢ်ဆိ သ့ၣ်ညါဘၣ်န့ၣ် တဲဝဲတၢ်ဆိကမိၣ်တဘၣ်ဒီးကဝံၤနၤ အၢ ဒီးမ့ၢ်ဝံၤဒီးဝံၤယါ တဲပက့ၤဟးအိၣ်တကိးစီၤပၤဒီး စီၤပၤကတဲနၤတၢ်ဂ့ၢ်တၢ်ကျိၤကလဲၣ် ဘျီန့ၣ်ဟးက့ၤဝဲဒၣ်လၢစီၤပၤအိၣ်ဒီးနီၤ ဟဲက့ၤဝဲဒၣ်လၢစီၤပၤအအိၣ်န့ၣ် ကလီၤ, မိၤဆိခွံဖဲ ကဝံၤဧါ, မ့ၢ်တဝံၤဘၣ်ဒီး မ့ၢ်နၤဒီး နကဘၣ်ဘျးတခီ, သ့ၣ်ညါဘၣ်န့ၣ် ဖါတံၢ်စီၤပၤဒီးတဲဝံၤတဝံၤဒီးခိးကွၢ်ကမၢ်, ဒီးသးနမ့ၢ်က့ၤဒီး သးဒိၣ်ထီၣ်လၢ သးဒိၣ်ထီၣ်လၢ သးဖံးအီၣ်မၤအီၣ်ယလီၤ တဲဝဲဒၣ်, တမ့ၢ်သးဒိၣ်ထီၣ်လၢ သးဟးမၤအီၣ်လံာ် သးမၤဟးအီၣ်လဲၢ်, မ့ၢ်လၢသးဟးကူၣ်သးဟးကၢ်အီၤဒီးတမ့ၢ်ဘၣ်, သးဒိၣ်ထီၣ်လၢ သးဖံးသးမၤဒီးသးဃုအီၣ်ဃုအီလီၤ သးဝဲဒၣ်န့ၣ် မ့ၢ်ယန့ၣ်ဒုး ယကတဲနၤလၢလၢ်လၢ်လီၤအံၤ, ဘၣ်ဃးလၢဃုာ်တဘ့ၣ်န့ၣ်, ဃုာ်တဘ့ၣ်န့ၣ် နထိၣ်မ့ၢ်တဂၤမ့ၢ်တဝံၤဘၣ်ဒုး တထိၣ်တဘ့ၣ်မ့ၢ်တဝံၤဘၣ်ဒုး မ့ၢ်နၤဒုးမၤသံနၤပူၤလဲၣ်တဲဝဲ, နမါကဘၣ်အိၣ်ကမဲဒီး လၢလဲၤပူၤကွံာ်လၢညါန့ၣ် နမါန့ၣ် ယဃ့ဒီဒိၣ်ဒီးနမံၤပှၢ်, နမံၤပှၢ်န့ၣ် တဒီဒိၣ်တယၤဘၣ်တဲဝဲ. အဖိမုၣ်သဒါတဂၤန့ၣ်လီၤ သးလိၣ်ဘၣ်လၢသးဒဲၣ်န့ၣ်, သးလိၣ်ဘၣ်လၢသးဒဲၣ်န့ၣ် အဲၣ်သးဖိခွါဘၣ်န့ၣ်, ဘၣ်မနုၤလၢအဲၣ်သးဖိခွါဘၣ်လဲၣ်, လၢခါဒီးသးကချုးက့ၤနၤလံ, မ့ၢ်နၤဒီးနမါမ့ၢ်အိၣ်ကမဲန့ၣ်, ယဖိခွါန့ၣ် ယကမၢက့ၤအဲၣ်ဒီးနမါ, ဘၣ်နီတမံၤဝဲလဲၣ် ဖါတံၢ်စီၤပၤတဲဝဲဒၣ် နမ့ၢ်အဲၣ်နာ်က့ဒီး တၢ်ဂ့ၢ်ကီအိၣ်ဘၣ်, တၢ်ခါန့ၣ်သးဝဲဒၣ်ဒီး သးကဲဝဲဒၣ်လၢဖိၣ်ဃဲလီၤမး တဲဝဲဒၣ်, တမ့ၢ်လၢသးပတီၢ်ဒီးကတုၤထီၣ်ဒီးနသုဘၣ် တဲဝဲဒၣ်, ဒ်သိးဒီး နတၢ်လိၣ်ဘၣ်နတၢ်တိာ်ပာ်ဟီဒုး, ဟဲအံၤန့ၣ် နတဲပာ်ယၤလၢ ယထိၣ်မ့ၢ်တဝံၤဘၣ်ဒီး နကမၤသံယၤမ့ၢ်ဧါ, နကမၤသံနၤတီတီလီၤ တဲဝဲ. ဟဲအံၤဒီးပမ့ၢ်တဲဒီးဒိလၢ ယထိၣ်တဂၤ ယဘှဲၣ်တဂၤတနံၤမ့ၢ်ဝံၤခီန့ၣ် နကတဲယၤဒ်လဲၣ် တဲဝဲဒၣ်. ယတဲနၤဒ်တဲနၤသ့ဝဲဒၣ် တဲဝဲ ယကဟ့ၣ်နၤညီ ယကဟ့ၣ်နၤညီ ယဝ့ၢ်တပၤနၤ တဲဝဲ. တဲဝ့ၢ်တပၤနီၤ, ဝ့ၢ်တပၤ, အအံၤမး လၢဂိၢ်လၢဂၤနအိၣ်မံၤမံၤဒံးဧါ. ဝ့ၢ်တပၤမးတကးဘၣ် တဲဝဲဒၣ်, ယကတဲနၤလၢတဲတဲနဘၣ်ဃး ယဟ့ၣ်နၤဝ့ၢ်နဖးဖီ, ယပျဲယဘီၣ်ဖးဖီ, ယဖိမုၣ်အိၣ်ဝဲဒၣ် နွံဂၤ, နွံဂၤန့ၣ် ယဟ့ၣ်နၤခဲလၢာ်လဲၣ်နၤ တဲဝဲ. ယဟ့ၣ်နမၤတၢ်မ့ၢ်တဝံၤဘၣ်ဒုး မ့ၢ်နၤဒုး နကီၢ်ဘိတဖံးဒီး ယကဒီၣ်သၢကုာ်တဖျါဃီလီၤ. မ့ၢ်ကန့ၣ်တကန့ၣ် ဖါတံၢ်စီၤပၤတဲနၤ လီၤတံၢ်မုၢ်နီၤ, လီၤတံၢ်မုၢ်နီၤလီၤ တဲဝဲ. ခီဒုး ဝ့ၢ်ဖးဖီဧါ, တဖးဖီဧါဒုး သးဝဲဒုး သးကဲလၢဖိၣ်ဃဲဒုး သးတဲလီၤတံၢ်တသ့ဘၣ်. သနာ်က့ဒုး အခါဒုး ပှၤကညီလၢ အိၣ်ဒီးမိၢ်ကံမါယၤဒီးအိၣ်က့ၤ တဲမၢမၤနီၣ်မၤဃါမး, ဘၣ်ဃးလၢထိလဲၤမၤဆီၣ်စုမုၢ် ယၤဒုး ယဟံးသ့ဧါတသ့ဧါဒုး မ့ၢ်ဘၣ်ယဟံးညီခဲလၢာ်သ့ဧါ, မ့ၢ်ဘၣ်ယဟံးညီခဲလၢာ်သ့ၣ်သ့လီၤဒီး ဖါတံၢ်စီၤပၤ နဝ့ၢ်ဒီဖျၢၣ်န့ၣ်ကဒီး နကစူၤနကစၢ်သ့ၣ်ခဲလၢာ်ဧါဒီး, ယၤတၢ်ယမ့ၢ်ဟူးဒီးဘၣ်ဘျီဒီး ယလီၤပာ်ယဲတဲဝဲ ယမၤဒီးနဝ့ၢ်ခဲလၢာ်, ယကဲသ့ၣ်စီၤပၤသ့ၣ်ပာ်လီၤဒီး အါ တလိၣ်ဘၣ် ဖိဒိၣ်ဖိၣ်ဃဲ, နတၢ်တဲနကစၢ်နအူပြိတခီ နအူပြိတမီၢ်ဒီး, နမၤမ့ၢ်ဝံၤန့ၣ် ယကကဲက့ၤဒၣ်ဝဲနပျဲၢ်, ယကဒုးထီၣ်နၤစီၤပၤထံဃီလီၤ. အမၤန့ၢ်ဘၣ်ယၤလီၤ ဖါတံၢ်စီၤပၤဆူၣ်လၢ်လၢ တဲဒၣ်ပကဲဝဲဒၣ်ပဖှီၣ်ဖိ, ပကဲဝဲဒၣ်ပှၤဖိၣ်ဃဲဒီး ကထီၣ်လၢစီၤလိၣ်ထီၣ်လၢစီၤပၤဘျီဒီး တကြၢးဘၣ်, နဒၣ်ဒီးနကဲစီၤပၤန့ၣ် တၢ်မၤသး ယမၤမ့ၢ်ဝံၤဒီး ယကပၢက့ၤလီၤမး, နကဲစီၤပၤဒီးနကဲစီၤပၤ, တၢ်သးယဲန့ၣ် ယတကဲစီၤပၤဘၣ်, တၢ်သးနဘၣ်က့ၤအိၣ် ဃ့ကဒါဝ့ၢ်တဖျၢၣ်အံၤဒီး နဘၣ်က့ၤအိၣ်ဝဲဒၣ်ဒီး ယမံၤပှၢ်ခဲလၢာ်လီၤ, နခူနဝ့ၢ်ဒီးနပျဲၢ်နဘီၣ်ဒီးနတၢ်ဖိတၢ်လံၤ နဘၣ်က့ၤအိၣ်ဒီးယမံၤပှၢ်ခဲလၢာ်လီၤ. အါ တၢ်ဂ့ၢ်ကီဒိၣ်ဘၣ် တဲ ယံာ်ယံာ်ထၢထၢ ယံာ်ယံာ်ထၢထၢ ယကနၣ်တကဲ ယကနၣ်တကီဘၣ် တဲဝဲ ကဲလံတဲဝဲန့ၣ်န့ၣ် နတီသးလၢပိာ်ခွါ နနီၢ်နီၢ်ကဘၣ်တဲအသၢထံၣ်လၢဝံၤလီၤ, နတၢ်တဲထံၣ်တကးလံဘၣ် ကနၣ်တကဲဘၣ်ကဲလံ. ဖိၣ်ဃဲတဲအီၤ ဒီးမ့ၢ်ကဲတကဲယၤ, ခီဒုး တၢ်မ့ၢ်သးဘုချံဒုးသးလဲၤဝံၤတမုာ်ဘၣ် တဲဝဲလဲၤဝံၤန့ၢ်သးနီၤ, လဲၤဝံၤလဲၤကၠီဃါန့ၣ် တလိၣ်တဲဘၣ်, တဲဝဲန့ၣ်ကဲလံလၢယတဲနၤ တဘျီန့ၣ်မ့ၢ်ကဲတကဲ, ကဲန့ၣ်ဖိၣ်ဃဲဒီး က့ၤကျိးအီၤလၢ တၢ်ဃၢၤထံးတလိၣ်နီၤ, က့ၤကျိးအီၤလၢတၢ်ဃၢၤထံးတလိၣ်လီၤဒီး အဝဲမံဝဲဒၣ်န့ၣ်နီၤ, မံ မံ မံပၢၢ်တုၤလၢ မုၢ်ဝါထီၣ်လီၤဒုးတၢ် စီၤပၤပျဲၢ်ကျါန့ၣ် ဂီၤအံၤနၤ ပျဲၢ်အဖိမုၣ် ကဲထၢၣ်တ့အီၣ် ကဲထၢၣ်ဖီအီၣ်ဒုးဂီၤအံၤနီၤ ကဲထၢၣ်တ့အီၣ် ကဲထၢၣ်ဖီအီၣ်န့ၣ် ဂီၤအံၤဘျီဒုးတၢ် ကိးကဲထၢၣ်ဖိၣ်ဃဲန့ၣ် ကဲ ဖိၣ်ဃဲဟူးထီၣ်အီၣ်မ့ၤအီထံအီၤ တဲဝဲဒၣ်, ဟူးထီၣ်အီၣ်မ့ၤအီထံ ဒီးနဘၣ်လဲၤထိၣ်ဘု လဲၤဘၣ်လဲၤထိၣ်ဃုာ်ဒံး, ဒီးတဲဘၣ်လဲၤထိၣ်ဃုာ် ဘၣ်လဲၤထိၣ်ဘုဒံး, ဘျီန့ၣ်ဟူးထီၣ်အီၣ် ပှဲၤဒၣ်မ့ၤအီၣ်ဝဲဒၣ်ထံနီၤ, အီၣ်မ့ၤအီထံလီၤဒုးဝံၤ, မ့ၤအီထံဒုးဝံၤန့ၣ်, ကဲ ဖိၣ်ဃဲသးကလဲၤလီၤ, လဲၤဝံဒီးသုတၢ်မိၢ်သုတၢ်စိၤ, ဘၣ်ဃးဒီးလၢသုဘုချံဘုသၣ်ကျါန့ၣ်လဲၤ ပှၢ်စီၤပၤပျဲၢ်န့ၣ် ကိးထီၣ်ဝဲဒၣ်အပျဲၢ်နီၤ, ပှၢ်ပျဲၢ်လၢတဂၤဂၤလၢမိၢ်သးထံၣ်နီၤ, ခဲဂၤဂၤမိၢ်သးထံၣ်, အမိၢ်သးထံၣ်ဝဲဒီဒူၣ်ဒီထၢနီၤ, ပှၤလဲၤဝဲဒၣ်ထံၣ်န့ၣ် ပှၤကွၢ်မ့ၢ်လၢပှၤလဲၤမၤဘူၣ်န့ၣ်တဲဝဲဒၣ်, ပျၢ်လီၤထီၣ်ခံထံၣ်ခီဃီန့ၣ်, အိၣ်တဂီၢ် တဂီၢ်တဂီၢ်န့ၣ် ဆီလီၤဝဲသးန့ၣ်, လဲၤတုၤလီၤန့ၣ် ဆီလီၤဝဲသးလၢဃုာ်ဃၢန့ၣ်နီၤ, ဝးတရံးဝဲဃုာ်န့ၣ်နီၤ လၢဃုာ်ဒၣ်ဒီးစီၤပၤအဖိ စီၤပၤအမါ စီၤပၤအလံၤမတၤသ့ၣ်လဲၤပျီလီၤနီၤ. ဘျီန့ၣ်တၢ် ဒီးဆီရဲၣ်အသးဝးဝးဝးန့ၣ်, ကွၢ်ဖှိၣ်ဝဲဒီးဖိၣ်ဃဲန့ၣ် ကဲ ဖိၣ်ဃဲတၢ် ပာ်လီၤန့ၢ်သးဘုချံဖဲအံၤ, တၢ်လိၣ်န့ၣ်တနၤ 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 သးကထိလီၤ. အၢ ထိကၢ်ဃီ ဘျီန့ၣ် စီၤပၤဆ့ၣ်နီၤသ့ၣ်ခိၣ်ဆၢခိၣ်န့ၣ် စီၤပၤယဲၢ်လီၤဒီးတဘျုးန့ၣ် စီၤပၤအီၣ်တဘျုးဃဲ, ကဲ, ပှၤညါခဲန့ၣ် ဖိၣ်ဃဲကျီန့ၢ်ဝဲဒၣ်မုၢ်ငါဘိန့ၣ်လီၤ, ဖိၣ်ဃဲကျီန့ၢ်မုၢ်ငါဘိဘျီဒီး ဖိၣ်ဃဲကျီန့ၢ်မုၢ်ငါဘိလီၤဒီး ဖိၣ်ဃဲထီထီၣ်တၢ်ဘီကဆူန့ၣ်, ထီထီၣ်ဘီကဆူလီၤဒီး ဖိၣ်ဃဲဆဲးလဲၤ ကၠီကၠီကၠီ လဲၤဖျါယဲၢ်ဂ့ၢ်ဃုဂ့ၢ်, ဟဲက့ၤတဖျါယဲၢ်ဂ့ၢ်ဃုဂ့ၢ်, လဲၤဟဲက့ၤ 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 လဲၤဟဲက့ၤန့ၣ်, တဲဝဲဒၣ်မုၢ်ဝါ မုၢ်ဟဲထီၣ် 8 နၣ်ရံၣ်လၢ 9 နၣ်ရံၣ်န့ၣ် ဝံၤပာ်န့ၣ် ဝဲထိၣ်ဒၣ်န့ၣ်, ဘျီန့ၣ် ကလၢထီၣ်ဒီးဘုဘ့ၣ်ဒီး ဟဲလၢဘုချံလီၤနီၤ ကလၢထီၣ်ဘုချံန့ၣ် ဘှဲ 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 ပှၤမုၢ်ထူၣ်လၢ ခိၣ်တရံးတစဲးန့ၣ် ဝံၤညီပာ်န့ၣ်, ဟဲလၢဝံၤပာ်လီၤဒီး ပှၢ်စီၤပၤတဘျုးထံလီၤတဲာ်လီၤနီၤ, စီၤပၤခါသ့ၣ်လီၤတဲာ်ညီလီၤနီၤ စီၤပၤတဘျုးသ့ၣ်လီၤတဲာ်လၢသ့ၣ်ခိၣ်ဆၢခီၣ်သ့ၣ်လီၤဒီး ပှၢ်စီၤပၤယူၢ်လီၤစုက့ၤထူပျၢၤထံရီၤလီၤနီၤ, ပှၢ်ဖိၣ်ဃဲ ဖိၣ်ဃဲ, ဘၣ်ဃးလၢမိၤဆိခွံၣ်ဘဲဖိၣ်ဃဲတၢ်လီၤဒီး, တၢ်ဖံးတၢ်မၤဒုးမၤတၢ်ဒုးတမီၢ်ဒုး, အဝဲဒုးပှၤမၤတၢ်တမီၢ်ဒုး ပှၤကိးလၢဖိ ပှၤကိးလၢမၤဒုး ကိးကဲဝဲကကၠီဒီလီၤ, တဲဝဲဒၣ် ပှၤဝဲဒုးမ့မ့ၢ်လၢဖံးလၢမၤအိၣ်ဒုး, လၢမ့မ့ၢ်လၢဘုမ့ၢ်ဂ့ၤ ဘုမ့ၢ်ဝါဒုး လၢအကလီၤဒိကလီၤဘှးဒုးတအိၣ်ဘၣ်, တဲဝဲဒၣ်, လုၢ်အီၣ်နီၢ်ခိသးသမူလၢဖံးအီၣ်မၤအီၣ်ဒုးသ့, ဖိၣ်ဃဲဝဲဒုး, ပှၤခဲမၤဝံၤလံဘျီဒုးတၢ်, ဖါတံၢ်စီၤပၤဧၢ, တဲဝဲထံၣ်ညါခဲဒုးဝံၤ, သုထံၣ်လၢမဲာ်လီၤမ့ၢ်ယၤ, သုထံၣ်လၢမဲာ်, လၢသုနၢ်ဟူလၢသုနၢ်တခိၣ်ဒုး, ဒ်သိးဒီးသုတနာ်အီၣ်ဘၣ်မး, တဲဒၣ်အအံၤဒုးသုထံၣ်လၢသုမဲာ်ဒုး, သုနာ်အီၣ်လံမ့ၢ်ယၤ, ကိးဂၤဒဲးလီၤမ့ၢ်ယၤ, ပှၤဂၤတဲအီၤကိးဂၤဒဲး, နမ့ၢ်ဘၣ်, ဖိၣ်ဃဲနၤ, ဘျီညါခဲဒုးထံၣ်ဘၣ်လံ, ပှၤလၢမိၤဆိခွံၣ်ဘဲ မိၤဆိခွံၣ်ဘဲ, အဖံးတၢ်မၤတၢ်ဒုးထံၣ်ဘၣ်လံ ဘျီညါခဲဒုးပနာ်အီၣ်လံ တဘျီန့ၣ်ပှၤ, တမ့ၢ်လၢအထိၣ်ဝဲဝံၤဘျီဒုး, တဲဖါတံၢ်စီၤပၤ, မ့ၢ်တဲသုလၢသုထံၣ်ဘၣ်လၢသုမဲာ်ကၠီဒီးလၢသုနာ်အီၣ်လီၤမ့ၢ်ယၤ, နာ်အီၣ်လံ, တဲဝဲ, ဘၣ်ဃးလၢမိၤဆိခွံၣ်ဘဲ, တဲဒၣ်နာ်အီၣ်လံ, တထံၣ်ညါခဲန့ၣ်နာ်အီၣ်လံ, ကဲပက့ၤဃီ, ဘျီညါခဲန့ၣ်ဟးက့ၤဝဲဒၣ်န့ၣ်နီၤ, တမ့ၢ်လၢဟးက့ၤလီၤဒုးတၢ်, ဟးက့ၤ ဟးက့ၤ ဟးက့ၤဒီဒူၣ်ဒီထၢန့ၣ်နီၤ, ဒီဒူၣ်ဒီထၢတၢ်, ဟးက့ၤတုၤဒီးဒုးတနီၤနီၤတဲပိာ်မ့ၢ်နီၤဖိၣ်ဃဲန့ၣ်, နၢ်ဟူဘၣ်လၢအပရၢတခိၣ်ဒုးပှၤဆိသးလၢ တမ့ၢ်ယဘၣ်ပှၤကညီခံအူကးခီယၤ, ပှၤထံၣ်ဘၣ်လၢမဲာ်လီၤဒုး, လီၤတံၢ်လီၤမံ မံသူၣ်မံသးလံ, တဲဝဲဒၣ် ပှၤက့ၤတုၤလၢဒၢးလီၤဒုးတၢ်, လၢစီၤပၤဒၢးလီၤဒုး, တဲမၤသးလီၤဖါတံၢ်စီၤပၤ, ဘၣ်ဃးဒီးလၢ နတဲယၤလၢအခီၣ်ထံးခါ တၢ်လီၤတံၢ်လီၤမံ, အိၣ်ဒီးတၢ်ထိလဲၤမၤတၢ်ထီၣ်စုမုၢ်လီၤမိၢ်နီၢ်လီၤမ့ၢ်ယၤ, အအံၤန့ၣ် နကဖံးနကမၤနကပိၢ်နကတဲယၤလီၤ. စီၤပၤတဲတတဲနီတဘျီဘၣ်, မိၤဆိခွံၣ်ဘဲဧၢ, အခါအံၤဒုးဘၣ်ဃးလၢယၤဒုးယတဲယၤန့ၣ်ဒီး ယကမၤကၢ်န့ၣ်ယလီၤ. ယထံၣ်ဘၣ်လၢမဲာ်လီၤဒုး ယနာ်အီၣ်နၤဒုးဘူၣ်လံ, တဘျီညါခဲဒုး, ယပာ်နၤလၢစီၤပၤဒီးယပာ်သ့လံ. တမ့ၢ်ဘၣ် တံၢ်စီၤပၤတဲပာ်ယၤလၢစီၤပၤတဂ့ၤ, တၢ်မ့ၢ်သးဒ်သိးဒီးယတဲနၤအတၢ်န့ၣ်လီၤ. အအံၤန့ၣ် နဃုာ်တလီၢ်အံၤ နဖံးအီၣ်မၤအီၣ်မ့ၢ်ဝံၤဘျီဒီး အဆၢကတီၢ်မ့ၢ်ဘၣ်လၢ နဖံးတၢ်မၤတၢ်ဝံၤမ့ၢ်လၢာ်လီၤဒီး နကဘၣ်လဲၤအိၣ်လၢယမံၤပှၢ်အိၣ်ခဲလၢာ်လီၤ. ဒီးသုထံ ဒီးသုထံသုကီၢ်သုတၢ်လီၢ်သုတၢ်ကျဲ ဒီးသုပျဲၢ်သုဘီၣ်သုလ့ၣ်မ့ၣ်အူမီတီကါဒီး ကဘၣ်က့ၤကၠီၣ်ဝဲဒၣ်လၢယမံၤပှၢ်အိၣ်ခဲလၢာ်လီၤ. ဒ်သိးဝဲဒီးတၢ်ဂၢၢ်တၢ်ကျိၤအိၣ်တခါ, ဒ်သိးဒီးတၢ်ထိလဲၤမၤထီၣ်ဆီၣ်စုမုၢ်အိၣ်တခါဒီးတဲဝဲဒၣ် အအံၤဒီးဘၣ်ဃးဒီးလၢ နတဲကါန့ၣ်ဒီး နဘၣ်မၤကါန့ၣ် နမ့ၢ်တမၤကါန့ၣ်ဘၣ်ဒီးလၢခံလၢလာ်လၢပှၤကညီတဂၤလၢ်လၢ် မ့ၢ်တနာ်အီၣ်တၢ်ဘၣ်, ဒ်သိးဒီးအတၢ်ဆိကမိၣ်ကမၣ်တၢ်မ့ၢ်အိၣ်, ဒီးဒ်သိးဒီး နမ့ၢ်တမၤတၢ်ဘၣ်ခီဒုး တဂ့ၤဘၣ်တဲ ပှၤဆိကမိၣ်ကမၣ်တၢ်ဒီးအါယံၤ, ဒီးတၢ်ဆၢကတီၢ်ပှၤကညီပာ်ဆံးလီၤသးဒီးအိၣ် ပာ်ဒိၣ်သးဒီးအိၣ် တဲဝဲဒၣ်, သးဝဲဒုးသးဆိကမိၣ်သး သးကမၤညီလၢယိယိတီတီလီၤ. အခါဒုးမုၢ်နံၤမုၢ်သီလၢတၢ်ဆၢကတီၢ်မ့ၢ်ဘၣ်လၢ နကလဲၤလီၤဒုး နဘၣ်လဲၤလီၤမ့ၢ်ယၤ နဘၣ်လဲၤလီၤ စီၤပၤတဲအီၤ သနာ်က့ဒီးတၢ်တတီၤဒုးဝံၤလံ, စီၤပၤတဲအီၤ, နာ်က့ဒီးယကလဲၤခဲလၢာ်လီၤ, ဒီးယပျဲၢ်ဒီးယဘီၣ်ဒီးယဖိဒီးယမါဒီးတၢ်လီၢ်တၢ်ကျဲ, ဒီးစုလီၢ်ခီၣ်ခိၣ်ဒီးကလဲၤခဲလၢာ်လီၤ, လ့ၣ်မုၢ်မီတီကါကလဲၤလၢပျီလီၤ. အအံၤန့ၣ် လိၤလိၤနကက့ၤဒီး နာ်က့ဒီး သးမိၣ်သးအီၣ်မးလၢ တၢ်မ့ၢ်လၢညါယၤ ပှၤကိးနၤလၢမုၢ်ဆိခွံဘဲညါခဲအံၤန့ၣ်, ဒီးပဲပျိတခိၣ်ဒီးပာ်မးမးလီၤဒီး နၤဒီးကြၢးဘၣ်လၢနကလဲၤဃုအီၣ်ယံၤတၢ်တမံၤ တဲဒၣ်. မတၤဒုလဲၣ် တဲဝဲ တဲပျးဒီး သနာ်က့ဒီး မ့ၢ်တၢ်ဖိတၢ်လံၤဒုး အိၣ်ဧါတအိၣ်ဧါဒုးတသ့ၣ်ညါဘၣ်နီၤ တဲ, တၢ်လီၢ်တကျးဒီး သးတဟဲဘၣ်နီၢ်ခဲနီၢ်ခီၣ်ဘၣ်, တမ့ၢ်သးကစၢ်တီၢ်လီၢ်ဘၣ်ဒီး သးတယာ်တဘၣ်အံၤဘၣ်, မ့ၢ်အိၣ်လိၤဖဲလဲၣ် အိၣ်လိၤဖဲလဲၣ် အိၣ်အါဖဲလဲၣ် အိၣ်အါဖဲလဲၣ်ဒီး သးတယာ်တဘၣ်ဘၣ်. တလိၣ်ဘၣ်တၢ်တကျါန့ၣ်, သးပျဲၢ်အိၣ်လံ, သးမၢသးပျဲၢ်လဲၤဆှၢနၤတထံၣ် ကဲ ပျဲၢ်ဖိပျဲၢ်လံၤ ဟိးထီၣ် ကလဲၤဖဲလဲၣ်ဂၤလဲၣ်, ဘၣ်ဃးလၢလဲၤဆှၢမုၢ်ဆိတဂၤအံၤလၢ တၢ်ဖိတၢ်လံၤလၢအါအါန့ၣ် သးမၢလဲၤခးန့ၢ်ယၤ ထိးမံ, ထိးမံမ့ၢ်ဂ့ၤ တၤဟိမ့ၢ်ဂ့ၤ တၤဃီမ့ၢ်ဂ့ၤ ဘီၣ်သိၣ်မ့ၢ်ဂ့ၤ တၤသူမ့ၢ်ဂ့ၤ တဲဝဲ, ဖဲကအိၣ်တမံၤန့ၣ် ခးန့ၢ်သး လဲၤပီၢ်ညီအခံနွံဂၤန့ၣ် တဲဝဲ, လဲၤပီၢ်အခံနွံဂၤန့ၣ် မ့ၢ်တဘျဲဝံၤသုနီတဂၤဘၣ်န့ၣ်, သုနွံဂၤန့ၣ် သုဝဲမ့ၢ်တဘျဲဘၣ်ဒီး မ့ၢ်ဖိၣ်ဃဲဝဲအံၤ ဘျးဒီးယၤဒီးလၢမၤသံသးတဲဝဲ, သနာ်က့ဒီး တၢ်ကမဲာ်တၢ်တီပာ်န့ၣ်အိၣ်က့ၤထံးလီၤ. အအံၤလဲၤဆှၢလၢတၢ်ဖိတၢ်လံၤအါန့ၣ် အခးဝဲမ့ၢ်တန့ၢ်ဘၣ် ခးဝဲမ့ၢ်တဘူၣ်ဘၣ်ဒီး မ့ၢ်မိၢ်ဆိဝဲန့ၣ် အတက့ၤဘၣ်လၢအတၢ်လီၢ်တၢ်ကျဲဘၣ်. မိၢ်ဆိခွံဘဲတဲအီၤ မ့ၢ် ပတဲစီၤပၤတၢ်ခးဒီးတၢ် အမၤခးသးဒီးတဘူၣ်အံၤဘၣ် ခီဒီးသးမ့ၢ်ဘၣ်သံဒီးသးသံဘူး သးသံမူယလီၤသးဝဲဒီး တမ့ၢ်လၢပှၤကဲဒိၣ်ပှၤကဲထီအဖိလံၤယဲၢ်ဘၣ်. သးမ့ၢ်ဘၣ်သံလၢစီၤပၤစုခံဒီး သးကသံဒၣ်ဝဲမး တဲဝဲ, သနာ်က့ဒီး ခးဘၣ်က့ၤဘၣ်က့ၤ တန့ၢ်ဂ့ၤန့ၢ်ဂ့ၤဒီး လဲၤဆှၢပၠးသးမး, နွံဂၤ ဂၤ 10 ဂၤ 20 ဂၤဒီး သးကတဲအီၤမး တဲဝဲ, ဖဲမ့မ့ၢ် ဖဲအီၣ်ဂီၢ်မး ဒုးကန့ၢ် တဲဝဲဒၣ် မ့ၢ်အိၣ်ဒီး မ့ၢ်တအိၣ်ဘၣ်ဒီး သးမၤတဘၣ်ဘၣ်ဒီး ခဲတၢ်ခဲလၢာ်ကျါဒီး ဘၣ်လဲၤဆှၢသးလၢအါယဲၢ်လီၤ. သနာ်က့ဒီး တၢ်နွံဂၤညါခဲဒီး တၢ်ဖိတၢ်လံၤဒီး တကးဝဲတၢ်ဖိတၢ်လံၤဒီး သးကခးခဲလၢာ်ယဲၢ်လီၤ. အဆ့ကတၢၢ်ဒီး ဆီမံၤလီၤ. ကဲလံ, စီၤပၤတဲအီၤအီၣ်သ့လံ, ဆီမံၤပတီၢ်န့ၣ် ဖဲလံာ်ပတီၢ်မးအီၣ်သ့ဒံးပဝဲဒၣ်အံၤ သ့ၣ်ညါဘၣ်မ့ၢ်အိၣ်ဒီးသးကခးကျါလီၤ လံာ်စးထီၣ်မ့ၢ်ဖဲလံာ်ဒီး လၢတၢ်ဖိညီဆီမံၤထိၣ်ဂ့ၤ လၢတၢ်ဟိတၢ်ဃီမတၤဒီး မ့ၢ်အိၣ်ဒီးသးခးပျီလီၤ. ခးဂီၢ်ဘၣ်နီတမံၤဘၣ်. နအိၣ်ပြိလီၤသးတမံၤနီၤလံဧါ တဲဝဲ. နအိၣ်ပြိဒီးအိၣ်ပြိဒီးတမ့ၢ်ဘၣ် တဲမ့ၢ်အိၣ်ဒီးဘၣ်ဘၣ်ဒီးကန့ၢ်ကရီ ဘျီန့ၣ်တၢ် တၢ်ဆၢကတီၢ်ဃီဒီးဘၣ် ဒီးလၢမုၢ်ဟါန့ၣ်နီၤ, မုၢ်ဟါလီၤဒီးမံ, ဒီးဒ်န့ၣ်မံ မံမံပၢၢ်တုၤဒီးလၢမုၢ်ဝါတၢ်ဆၢကတီၢ်ဒီးနီၤ, ကဲ ဖိမုၣ်ဖိခွါ, ဘိၣ်ထီၣ်န့ၢ်ဖိၣ်ဃဲမ့ၤဖိၣ်ဃဲထံ, ဘုဘ့ၣ်ဘုသး, ပျဲၢ်ဖိပျဲၢ်လံၤ လၢဂၤလဲၤကျါန့ၣ် ဟိးထီၣ်, ကိးထီၣ်ဘၣ်တဂၤဂၤဒီးမိၣ်သးလဲၤယဲ, ခံဂၤဂၤဒီးမိၣ်သးလဲၤနီၤ, မိၣ်သးလဲၤဝဲဒၣ်န့ၣ် တဂၤမိၣ်သးလဲၤ, တလဲၤဒ်သိးဒီးတဟးဝဲလၢပှၢ်ပူၤ ပှၢ်ခိၣ်ပှၢ်ပူၤဘၣ်, တအီၣ်ဝံၣ်တအီၣ်ဆၢဘၣ်န့ၣ်, လဲၤနာ်က့ၤထိအသုဝဲန့ၣ် တအီၣ်ဘၣ်ဝံၣ်အီၣ်ဘၣ်ဆၢဘၣ် ဘၣ်အီၣ်ဝဲသုအံၤသ့ဘူး ပှၤကညီလၢ ကဃုအီၣ်ဃုအီၣ်ယုာ်စီၤပၤသးတအိၣ်နီတဂၤဘၣ်န့ၣ် ပျဲၢ်ဖိပျဲၢ်လံၤလဲၤဆှၢလၢတၢ်ဖိတၢ်လံၤလၢအါအါန့ၣ်နီၤ, ဘၣ်ကိၢ်ဘၣ် ဘၣ်ဒီးပှၤကညီလၢဟးလံၤ, ပှၤကညီလၢစီၤပၤပျဲၢ်လၢကွၢ်လံၤကဆီမနုၤသ့ၣ်လၢ ဟးပှၢ်ပူၤဒ်အိၣ်ယဲနီၤ, ဘျီန့ၣ်ကိးန့ၢ်ဝဲဒၣ်လၢ ဟးလၢပှၢ်ပူၤသ့သ့တဂၤလၢမၤဘၣ်တဂၤလီၤဒီး ကဲ ဝံထီၣ်ဘုဘ့ၣ်ဘုသးဒ် ဘျီန့ၣ်သး ဝံထီၣ်ဘုဘ့ၣ်ဘုသးဒီးလဲၤ ဒီးဝဲဒၣ်န့ၣ်နီၤ, လဲၤ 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 လဲၤတုၤဝဲလၢ ပှၢ်ဖးဒိၣ်န့ၣ်တဲဒၣ်, ပှၢ်ဖိၣ်ဃဲဒ်သိးဒီးမိၤဆိခွံၣ်ဘဲအီၤဒီးကွၢ်လီၤဒီး မ့ၢ်ဒီးတၢ်ဖိတၢ်လံၤဒီးကအါကဲဃဲနၤ, ပှၢ် တၢ်ဟိအ့ၣ်ဧါ တၢ်ဃီအ့ၣ်ဧါ ထိးမံၤအ့ၣ်ဧါ ထိးမံၤခီၣ်လီၢ်ဒီးအိၣ်ညီမးမုၢ်နီၢ်မး ဘျီန့ၣ် ဝဲစံးဝဲဒၣ်စီၤပၤပျဲၢ်န့ၣ် နီၢ်မိၤဆိခွံၣ်ဘဲန့ၣ်, ဝဲစံးဝဲဒၣ်စီၤပၤပျဲၢ်န့ၣ် တၢ်လီၢ်တလိၣ်အံၤဧါ, တၢ်လီၢ်တလိၣ်အံၤ တဲဒၣ်ပှၤကဘၣ်လဲၤဆးလီၤ ပာ်လီၤတၢ်ဒီးလၢညါတစဲးဖိဒံး, ဘျီန့ၣ်လဲၤ လဲၤ လဲၤ လဲၤတုၤဝဲဒၣ်လၢ ပစီၤပၤပျဲၢ်ပာ်လီၤတလိၣ်န့ၣ်တဲဒၣ်, စီၤပၤပျဲၢ်ပာ်လီၤတလိၣ်န့ၣ်ဘၣ်လၢ ပှၢ်ဖးဒိၣ်ဒီးတၢ်ကိၢ်လီၤဒီးတပၢဘၣ်န့ၣ် တၢ်လိၣ်န့ၣ်, တၢ် မၤသးမုၢ်ဆါခီသ့ၣ်တၢ်ချံတ့ၢ်လီၤ, တၢ်ဘူးထီၣ်မၤသး တၢ်ဖဲဂၤထိၣ်ဃုာ်ခါဒုး ဘူးတၢ်စူၤလီၤဒီးတၢ်အၢၣ်ထီၣ်ဝဲပူၤဘျီပူၤဘျီနီၤ. ဒ်သိးတခီတဘျီသ့ၣ်တၢ်မ့ၢ်အၢၣ်ဒီးမုၢ်အီၤဒီးတဖျါဒိၣ်ဒိၣ်ယံဘၣ်, ဒီးပှၢ်ဖးဒိၣ်ညါန့ၣ်ဒုးမၤသး, နကွၢ်တၢ်ဒုးဘၣ်ထံၣ်ထံၣ်ဒီး တၢ်ကသွံလီၤဒီးဖျါဝဲတအဲၣ်ယံၤဘၣ်နီၤ, ဘၣ်ထံၣ်ဒီးဖျါယံၤ ဘျီန့ၣ်ကဲ, တဲဝဲကၠီၤပၤဖျဲၣ်, ခဲအံၤဒုးသးဝဲဒုးသးဟးဘၣ်နီတဘျီဘၣ်, ပှၢ်ကျါဒုးပျၢ်သးခံတဂၤ, အိၣ်ခိးဖီမ့ၤတဂၤ, ခံဂၤဃုအီၣ်ပာ်ဒီးတၢ်ဒိးတၢ်လၣ်မး, တဲဝဲ, လၢကဖီမ့ၤဂီၢ်, သုဟဲနီၢ်ခီၣ် ဟဲနီၢ်ခီၣ်ဘၣ်ယါအံၤ ဘၣ်ဘၣ်, သုကလီၤဘှံးလီၤကတီၤတဲ တ့ထီၣ်ပာ်ဒီးဒဲမတၤ ခဲကီးမူခိၣ်ကစူၤဘၣ်သ့ၣ်သ့ၣ်ဧါ တၢ်ခါဃီဒုးတၢ်ဆၢကတီၢ်လၢမူခိၣ်ဒုးစူၤပူၤဘျီဘျီလံ. တဘျီညါခဲန့ၣ် အိၣ်လၢခံကျါဒီးတ့ပာ်ဝဲဒီးဒဲမတၤမုၢ်နီၤ, တ့ပာ်ဒဲလီၤဒီးပျၢ်ထီၣ်ဒီးမူဆိခံတဂၤ, ဘျီန့ၣ်ဝၢ်ထီၣ်ဝဲတၢ်ကပၤန့ၣ် တပှၢ် မူဆိခါလံနီၤ, မူဆိခံဝဲ ထိးမံၤတဒု ပၢ်ထီၣ် ထိးမံၤဒု ပှၢ်ထိးမံၤဂၤခးအီၣ်စှၤနီၤ, ပျၢ်လီၤခံဒီဒူၣ်ဒီဒူၣ်ဝဲတဲဝဲ, ထိးမံၤအတၢ်ဟိၣ်အတၢ်ဃီဒီးအါယံၤနီၤ ပှၢ်မ့ၢ်ဘၣ်ဒီး ပှၢ်မူဆိခါ, ဝၣ်ဃီခါ, ဝၣ်ဃီခါ, ဝၣ်ဃီခါ တၢ်ပျၢ်န့ၣ် တၢ်န့ၢ်အီၤနွံဒုန့ၣ်, ထိးမံၤလဲလဲန့ၣ်နီၤ, ထိးမံၤလဲလဲန့ၣ် န့ၢ်နွံဒုဒီး ပှၢ်စီၤပၤဖျဲၣ်ဒီး ကၠွံဖိလံ, ကၠွံဖိ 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 ကၠွံဖိ, ပှၢ်နွံဒုန့ၣ် တမ့ၢ်လၢအဖိဘၣ်နီၤ, တဲဝဲဒၣ်အိၣ်လၢ ကံလိ 80 ဘျဲၣ် 70 ဘျဲၣ် 80 ဘျဲၣ် 70 ဘျဲၣ်လဲလဲနီၤန့ၣ်, ပှၢ်စီၤပၤဖျဲၣ်ကွၢ်လီၤ, ထိးမံၤနွံဒုန့ၣ် ပိၢ်ထီၣ်ညီမုၢ်နၤ ဘျီန့ၣ်ကဲ ပက့ၤလီၤတပျၢ်တဲဝဲ, ပှၢ်လီၤညါခဲန့ၣ် စီၤပၤဖျဲၣ်ဟးကလီၤလံ, ဒီးမူဆိန့ၣ်နီၤ ဟးကလီၤတုၤလီၤဒီး, စီၤပၤဖျဲၣ်တဲအသးမၤသးအံၤလီၤ, ကဲထီၣ်, အကဲထီၣ်ဒီး ကဲလဲၤဝံၤက့ၤဒံးတဲဝဲ, တၢ်သီနွံဂၤန့ၣ် နွံဒုန့ၣ် ဘၣ်ဃးဒီးလၢမူဆိခွံၣ်ဘဲဒုး, သးတဝံစၢၤသုဘၣ်နီၤ, တဲဝဲသုကစၢ်လဲၤဒီးသုကစၢ်ဝံၤ, အအံၤန့ၣ် တကလဲၤထီၣ်ဟးဒီးလၢပၤတပျၢ်ဒီး တၢ်မ့ၢ်လဲၤခီဒုး, တနီၢ်မ့ၢ်က့ၤဒီးဟးယံာ်ယံာ်နီၤ, တဲဝဲမ့ၢ်ဟးယံာ်ခဲကီး, နဟဲဝဲနီတဘျီဘၣ်ဒီး နမဲာ်ကကမၣ်ဒီးတၢ်လီၢ်ကျါဒီး, ဘၣ်ဃးဒီးလၢပှၤသီန့ၣ် ပှၤဟးမဲာ်ကမၣ်ဒီးညီမး တဲဝဲ, ဘၣ်တၢ်နီတမံၤဘၣ်, မူဆိခွံၣ်ဘဲတဲ မူဆိခွံၣ်ဘဲဂီၤဒုး ဘၣ်ဃးလၢပှၢ်ခိၣ်ပှၢ်ပူၤဂီၤဒုး, တၢ်ပှၢ်တဘ့ၣ်န့ၣ် လၢတလဲၤဘၣ်ဘၣ်နီၤ, ပှၢ်လၢခၣ်ခိၣ်ခၣ်ဃၢၤဒီး ပှၢ်ဖးဒိၣ်ဖးထီဒီး ဝဲလဲၤဟးဘျဲၣ်လံဒီး, ပျံၤဟးဘၣ်နီၤ, ဘျီညါခဲန့ၣ် မူဆိခွံၣ်ဘဲဝၢ်ဒီးလၢလါတပၤန့ၣ်တဲဝဲ ဝၢ်ဒီးလၢလါတပၤန့ၣ် မူဆိခွံၣ်ဘဲကျိပီၣ်လီၤန့ၣ် ထါ, တၢ်တၢ်နီၤ, ပိၢ်ဒီးနွံထံၣ်ဒီးန့ၣ် တဲပှၢ်ဘျးဒီးလံနွံဒုနီၤ, ပှၢ်တၢ်ဃီ, တၢ်ဃီတဒုခံဒု, ဒီးထိးမံၤဒီးတဒုခံဒု ဒီးတၢ်ဖိဒီးတဒုခံဒုန့ၣ် န့ၢ်ဒီးနွံဒုန့ၣ်နီၤ, ပှၢ်စီၤပၤဖျဲၣ်န့ၣ်ဃီဒု ဟးက့ၤတဒုတဂၤဒီး ယီၤတဒံးနီၤ, ပှၢ်နွံဂၤန့ၣ် တဲဝဲဒၣ်, ဟးက့ၤယီၤဝဲတဖျၢၣ်န့ၣ်တဒု, ဖျၢၣ်တဒုန့ၣ် ဘၣ်နွံခီန့ၣ် ဟးက့ၤယီၤစၢၤဒၣ်ဖဲ အဒဲခီၣ်ထံးအတ့ထီၣ်ဝဲလီၢ်န့ၣ်နီၤ, ဘျီညါခဲန့ၣ်တၢ်, ဟးက့ၤတုၤ, ဘျီဒီးဟးက့ၤယီၤတုၤလံ ဘျီဒီး, အိၣ်ဝဲတပျၢ် ဘျီဒီး မူဆိခွံၣ်ဘဲဟးက့ၤဒီးလံ, ကဲ သုယီၤတုၤလၢ်လၢ်လၢ်လံ တဲဒၣ် အိၣ်ဒံးလၢန့ၢ်နွံဒုန့ၣ်, သုနၢ်ဟူမ့ၢ်ယၤကျိပိၢ်မ့ၢ်ကီးနွံထံၣ် နၢ်ဟူမ့ၢ်နၤတဲဝဲ, ကဲလဲၤဟံးန့ၢ်ဒီး, ဘျီညါခဲန့ၣ် ကိးဒီးစီၤပၤဖျဲၣ် စီၤပၤဖျဲၣ်လဲၤဒီးလံ နွံဂၤဒဲးလီၤ, ဘျီန့ၣ် နဲၣ်ဒီးတၢ်ဟူဒုတၢ်အဆံးဒီး ဝံဝဲတဂၤဒုန့ၣ်, မ့ၢ်လၢထိးမံၤတၢ်ဃီတၢ်ဒုန့ၢ်ဝဲလဲၣ်နီၤ ဘျီန့ၣ် တဖျၢၣ် တဖျၢၣ်နွံဒုန့ၣ် ပှၤမုၢ်ဘူၣ်ဘၣ်န့ၣ် မုၢ်ထူၣ်ဃ့လီၤညီဒီးတဲဝဲဒၣ်, တမုၢ်ထူၣ်ဃ့လီၤလီၤဒီး, ဟဲက့ၤယီၤဝဲတုၤလၢာ်လံနီၤ, 14 ဒုန့ၣ်နီၤ 14 ဒုဒီးပာ်လီၤဖိၣ်ဖိၣ်န့ၣ် ဖိၣ်အုထီၣ်ညီမုၢ်ထံၣ်ညါ စီၤပၤဖျဲၣ်ကွၢ်လီၤ, အီယၤဒီးမ့ၢ်ထံၣ်ညါခဲန့ၣ် ဘၣ်စီၤပၤဖျဲၣ်အီၤ ကျီဃ့တနီၤနီၤ ကျီန့ၢ်ဃ့ ကျီန့ၢ်ဝၣ်နီၤ, ကျီန့ၢ်ဃ့ ကျီန့ၢ်ဝၣ်န့ၣ် ဃုန့ၢ်သ့ၣ်မုၣ်တနီၤ မ့ၢ်မူဆိခွံၣ်ဘဲဒုး, တမၤတၢ်နီတမံၤဘၣ်ဆ့ၣ်နီၤ အိၣ်ဃဲ, မ့ၢ်နီၤဘှံးဃဲ, ခဲကဲနီၤ ဖၢအီၤနီၤမးဖုဖုဖုနီၤနီၤ, ပှၢ်စီၤပၤဖျဲၣ်န့ၣ် ဖီထီၣ်မ့ၢ်တဂၤ, ဂၤဂၤကျါဒုးတ့ထီၣ်ဃ့အဘၣ်လၢထီၣ်မံၤညါနီၤ ဘျၣ်ပဲထီၣ်, ဘျၣ်ပဲထီၣ် ဘျၣ်ပဲထီၣ် ဘျၣ်ပဲထီၣ်, ပှၢ်လၢနွံဒုလံယဲနီၤ ပှၢ်ဘျၣ်တခီလီၤယံဘၣ်နီၤ, ဘျၣ်ဘျၣ်လၢနွံဒုလီၤ မုၢ်ဃ့လီၤညီ 3 နၣ်ရံၣ်ဘျဲၣ် 4 နၣ်ရံၣ်လံနီၤ, ပှၢ် မူဆိခွံၣ်ဘဲတဲ မုၢ်သးမ့ၢ်လံမး စီၤပၤဖျဲၣ်, ဟဲမုၢ်သးမ့ၢ်ဒုး, တၢ်ဖီတၢ်တ့အီၤဒုးမ့ၢ်လၢာ်လံကဲ တဲဘၣ်ဃးလၢထိးမံၤသူၣ်ပှ့ၤကျါအံၤ, ဟဲမ့ၢ်မံၤဂီၤဒုးဘၣ်အီၣ်မ့ၤအီထံ, ကဲအီၣ်ဝဲဒၣ်မ့ၤနီၤ, အဝဲဒၣ်မ့ၢ်တပျၢ်လီၤဒုးကဲ, သုတၢ်န့ၣ်အိၣ်နွံဒုဒံး တဲသုဘၣ်ကါဒံး, ကါဃီ, တၢ်တကါစၢၤသုဘၣ်နီၤ, လိၣ်ကါဘၣ်တဲ, ပှၤဘၣ်န့ၣ်ကါလီၤဒ်နီၤ အမ့ၢ်ဝံၤကါ, ကါ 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 ပှၤ မုၢ်ဘူၣ်ကဟ့ၣ်ဃီန့ၣ် တဲနွံဒုန့ၣ် ဘျၣ်ဘျၣ်ဝဲဒၣ်ကါဝဲဒၣ်ဒုးဝံၤအီၤက့န့ၣ်, ပှၤဝံၤလီၤဒုး နွံဂၤန့ၣ် ဘျၣ်ဝံၤလံ, ကါဝံၤလံဒီး အိၣ်ကဲသၣ်ဃ့ထီၣ်န့ၣ် သၣ်ဃ့ထီၣ်နာ်က့ တဘၣ်ဃိယၤဒီး ခိၣ်ခီၣ်ဒီး စုလိၤဃံခီၣ်လိၤဃံကျါလံ တဲဝဲဒၣ်, ဃိဝဲစုခီၣ်ခိၣ်ခီၣ်တကျါန့ၣ် အခိၣ်အဘ့ၣ် အစုလိၤဃံခီၣ်လိၤဃံန့ၣ် တဲဝဲ တမံဘၣ်နီတစဲးဘၣ် တၢ်တနၤန့ၣ် စီၤပၤပျဲၢ်ဃိတပှၢ်ဒီး သၣ်ဃ့တပှၢ်န့ၣ် မ့ၢ်ဝါထါန့ၣ်, မ့မ့ၢ်လၢမိၤဆိခုၣ်ဝဲန့ၣ် မံဘျဲဘျဲနီၤ စီၤပၤပျဲၢ်တဂၤမးလၢကိးတဘူၣ်ဘၣ်နီၤ ဘျီန့ၣ်တုၤလၢမုၢ်ဝါထါဘျီဒီး ပှၢ်တၢ်ညၣ်န့ၣ် မတၤဃ့နိအံၤဒၣ်ဝဲ, အထံဒုးသ့ထီၣ်ကဲကဲနီၤ နာ်က့ဒုးဃ့တဂ့ၤဘၣ်, ပှၢ် လၢခဲန့ၣ် မိၤဆိခုၣ်ဖဲန့ၣ် တဲမ့ၢ်ဘၣ်စီၤပၤပျဲၢ်ဧါ, နတဲဝဲ, မ့ၢ်သုဘံဘျဲဧါဝဲ, မ့ၢ်ဘျဲတၢ်ကလဲၤခါဒီးနီၢ်နွံဒုဒီး, ပှၢ်ကဲလံဧါသု, ဘၣ်ဒီးလၢဝံတလၢာ်လၢၤဘၣ်ဃီဒီး နတၢ်တၢ်ဆိကမိၣ်ဒီး, သုဝံမ့ၢ်တလၢာ်လၢၤဘၣ်န့ၣ်, ဖဲန့ၣ် သုဝံဘျဲဧါ, တဲမ့ၢ်ယိန့ၣ် ပှၢ်ဘျဲဒုးဘျဲနၤ ဘၣ်ဒီးတဲဝဲ, ပလိၣ်မၤလၢၤဘၣ်, မိၤဆိ, ပှၢ်မ့ၢ်မၤန့ၣ်တဲဝံတလၢာ်ဘၣ်ဝဲအံၤဒုး, ဖိသၣ်လိၣ်သးလိၣ်ဝံတလၢာ်ဘၣ်, အါ နသုကးခီကန့ၣ်တဂ့ၤ တဲဝဲ, ပှၢ်ကးခီဘၣ် တဲဝဲ တဲနၤယိ ကးခီဘၣ်, ဘျီန့ၣ်တၢ်, စီၤပၤပျဲၢ်န့ၣ်, ဖီအီၣ်မ့ၤတနီၤလၢကျီဝဲဆှါန့ၣ် ထ့ဝဲဒၣ်ဃါန့ၣ်နီၤ ထ့ဝဲဒၣ်ဃါန့ၣ်နွံဖျၢၣ်နီၤ ဘျီန့ၣ်ထ့ဝဲဝံၤဘျီဒုးတၢ်, ကျီန့ၢ်ဝဲဒၣ်ဒီး, ယၤလၢ်န့ၣ်, သူၣ်လီၤဝဲဒၣ်လၢဃါပူၤန့ၣ်နီၤ တၢ်ညၣ်ဃ့န့ၣ်, မ့ၢ်တၢ်ဖဲဃ့နုာ်ဖဲအထံသ့န့ၣ်လီၤနီၤ, ဘျီန့ၣ်သ့လီၤ သ့လီၤ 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 သ့လီၤန့ၣ် ဖီဃါနွံဖျၢၣ်န့ၣ် တၢ်ပှဲၤလၢပှဲၤဆၢကၠိနီၤ, ပှဲၤဆၢကၠိလီၤဒီး သ့လီၤဒုးဝံၤလံ, ခဲန့ၣ်, ကဲ, တဲဒၣ်သ့လီၤဝံၤလံ အီၣ်မ့ၤအီထံ အီၣ်မ့ၤအီထံလီၤ ပကဘၣ်က့ၤလီၤ ဘၣ်က့ၤလီၤဒီးဖးယံာ်လံညါ, မ့ၢ်ကန့ၣ်တကန့ၣ်ယါ တဲဝဲ ဘျီညါခဲန့ၣ်တၢ်, အီၣ်မ့ၤအီထံ အီၣ်မ့ၤအီထံလီၤဒုးဝံၤလီၤဒီး, ကဲ, တဂၤလၢတၢ်ဝံၤဒီးဝံၤ က့ၤဃီ, ဘျီန့ၣ်တၢ် စီၤပၤပျဲၢ်ဝံၤလီၤဒီး တၢ်လၢတၢ်ဝံၤတၢ်ဖံးတၢ်ညၣ်လၢအဃၢတဲာ်ယဲလီၤ, စီၤပၤပျဲၢ်ဝံၤအီၣ်တခိၣ်ဒုးပှၤဖှံယဲလီၤဒီး, ပှၢ်ဒ်အံၤထီၣ်ဒီးဒံးဃၢထီၣ်, ဒ်အံၤထီၣ်ဒီးဒံးဃၢထီၣ်န့ၣ်, ပှၢ်က့ၤ, က့ၤ က့ၤ က့ၤအိၣ်ဘှံးကတၢၢ်တၢၢ်လီၤနၤ တဲ ဘၣ်ဃးလၢမိၤဆိဒုး, က့ၤလၢညါန့ၣ် တဲ က့ၤလၢညါန့ၣ် ဖျီ ဖျီဖျီန့ၣ် အဝဲက့ၤလၢကျဲန့ၣ် အဝဲထံၣ်န့ၢ်ဝဲဒၣ်ထိးမံၤဖးဒိၣ်တဒုန့ၣ်လီၤ ထံၣ်ဝဲဒၣ်ထိးမံၤဖးဒိၣ်တဒုန့ၣ်, မိၤဆိခွံၣ်ဘၣ်န့ၣ် ခးဒီးဝဲဒၣ်တထံၣ်ဒီးန့ၣ် ရဂ့ၤဘၣ်အိၣ်ပဒုနီၤ, ပှၢ်တၢ်ဒုဒုတကယၤဒုဘျဲၣ်နၤ, ထိးမံၤတဒုတကယၤဘျဲၣ် တကယၤလၢ 45 ညါ တဲပျးနၤမဲာ်ကျီနၤဒ့ၣ်နၤ တပရံဒုဘၣ် ဘျီန့ၣ်ခးရဂ့ၤလီၤဒုတၢ်, ဝဲကိးကတဲဝဲအစုထူၣ်ခီၣ်ထူၣ်လီၤဒီး ဃ့ဃာ်တံၢ်ဒၣ်ဝဲအစုခီၣ်န့ၣ် တဆှါန့ၣ်, ဃ့ဃာ်တံၢ်လီၤဒုတၢ် ဝဲအိၣ်ခိးဝဲဒၣ်စီၤပၤပျဲၢ်န့ၣ်, စီၤပၤပျဲၢ်အီၤဒီးဟးက့ၤထီၣ်တကိးကိး, တကိးကိးဘၣ်က့ၤထီၣ်တကစၢၢ်ဒၣ်, ဟးက့ၤထီၣ်တကိးကိး, တကိးကိး, တကိးကိး, တကိးကိး ဟးက့ၤတုၤဖှိၣ်လၢလီၤဒု ကဲ, ခွံၣ်ဘဲတဲအီၤ, မၤသးလီၤ စီၤပၤပျဲၢ်, ဒီးသုဟးဘၣ်သ့ဒၣ်ဒုဒီး သုလီၤမၢ်ယဲၢ်လဲၣ်, ပှၢ်မိၤဆိခွံၣ်ဘဲ, တဲတၢ်ဝံတဝံဒုး, ဖးဃၢနၤ ပၢၢ်ထီၣ်တဂၤ တၢ်ဝံတဝံဒုးဖးဃၢ, ထဲဝံပကးတဝံဘၣ်နီၢ်ခဲနီၢ်ခီၣ်ဘၣ်, အဲ, သုဝံဘၣ်နီၢ်ခဲနီၢ်ခီၣ်ဘၣ်န့ၣ် အိၣ်လၢတဒုဒံး ဝံထီၣ်, ပှၢ်ယတဝံလၢၤဘၣ် တဲထိယတၢ်ဝံတဝံဒုးဃၢလံ မ့ၢ်ဃၢန့ၣ် သုမ့ၢ်ဝံမ့ၢ်တန့ၢ်ဘၣ်န့ၣ် က့ၤဝံ, ပှၢ်, ပှၢ်ပလံၤမိၤဆိခွံၣ်ဘဲဒီး, ပှၢ်က့ၤလီၤ သးကဟးဒီးသုလၢခံသုလီၤ သုဟးတၢ်လၢခံသုလီၤမၢ်ပဲာ်, လၢကဟးကျဲအဲၣ်ဘၣ်အဲၣ်ဘၣ်ဘၣ်ဒီးတဲဝဲ, ဘျီန့ၣ် စီၤပၤပျဲၢ်က့ၤဝဲဒၣ်လၢညါန့ၣ်နီၤ က့ၤလၢညါလီၤဒီး တပျၢ်ဖိနီၤန့ၣ်, မိၤဆိခွံၣ်ဘဲပာ်အူဒၣ်ဝဲဒၣ်ထိးမံၤတဒုန့ၣ်နီၤ ပာ်အူဒၣ်ထိးမံၤတဒုဒီး ဖီၣ်ဃာ်ဒီးခိၣ်သၣ်ဃံန့ၣ်, အဝံဘျးဆ့ဝဲဒီးကျိတပၤနီၤ, ဝဲဒ့လီၤနီၤ ထီၣ်ကၠီန့ၣ် တကိး, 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 ဝဲ စီၤပၤပျဲၢ်ဟးမ့ၢ်ချ့ဒုး, ဝဲအ့ၣ်ဒီးဟးမ့ၢ်ချ့လဲၣ်ဒီး ပဝံသးဃၢဒီး တဲဝဲ, နဲနဟးကလီလီဒီးထိးမံၤဒုန့ၣ် ပာ်တီၢ်မ့ၢ်န့ၣ်ဧါ, ပာ်တီၢ်ယၤလဲၣ် တဲဝဲ ထိးမံၤဒီဒုညါပာ်တီၢ် မုာ်ဧါ, သုဟဲဟံးက့ၤမုာ်ဧါ, ဟဲဟံးမုာ်ဘၣ် မ့ၢ်ဟဲဟံးမ့ၢ်မုာ်ဒီး ကပာ်တီၢ်န့ၢ်နၤ တဲဝဲ, ယတပာ်တီၢ်ဘၣ် တဲ ယဟဲက့ၤဝံခဲလၢာ်လီၤ, ပှၢ်, ဒ်သိးဒီးစီၤပၤပျဲၢ်နွံဂၤန့ၣ် ကနၣ်ထံကစၢ်ကျိၤ, ထိးမံၤတဒုန့ၣ် ညၣ်အိၣ်တကယၤ 45 ညါဒီး ဝဲဟဲက့ၤဝံဝဲန့ၣ်ဒ်, အ့ၣ်, ပှၤတဂၤဒီးပှၤဂံၢ်ရၤလံနၤ, ပှၢ်ဘျီယဆဲးဆိသးဝံၤက့ၤလီၤ က့ၤမးက့ၤ စီၤပၤပျဲၢ်ကျါန့ၣ်, ဘျီက့ၤ က့ၤထီၣ်တုၤတၢ်ပျိခိၣ်န့ၣ် တၢ်ပာ်လီၤဃာ်တဂၤတဂၤ အိၣ်ဘှံး အိၣ်ဘှံးဝဲဒၣ်န့ၣ် အိၣ်ဘှံး အိၣ်ဘှံးတပျၢ်ဖိလီၤဒီး မိၤဆိခွံၣ်ဘၢဒီး ပာ်သးလၢလီၤဘှံးန့ၣ် က့ၤထီၣ်တုၤလၢပှၤလီၢ်ခံန့ၣ် ပာ်လီၤဒၣ်ပှၢ် တၢ်ဘှံးဒၣ်ဒုးဒီး တုၤပုၢ်ပသ့ထီၣ်မံၤဖိတဒု လီၤမှဲက့ၤလီၤ တဲထီၣ်ကစၢ်ဘိကပာ်အီၤခီဒီး အိၣ်က့ၤလၢဘၣ်လီၤကစၢ် ကွဲကဘၣ် တဲဝဲ ကဲ စီၤပၤပျဲၢ်တဲ မတၤတဂၤလဲၣ် လၢကတီၤလဲၤဝံၤတၢ်ဒီးယၤန့ၣ်, ပှၢ်စီၤပၤပျဲၢ်နွံဂၤန့ၣ် ကွၢ်လီၤဝဲဒၣ် မိၤဆိခွံၣ်ဘဲတၢ်ဝံၤန့ၣ် အါ ကစၢ်ကျိၤဧၢ, ယတဝံၤနတၢ်ဘၣ် တဲထိယတၢ်ဝံၤတဝံၤဒီး ဃၢတမီၣ်လံ ယမ့ၢ်ဝံၤလၢဒုး ယတလိၣ်က့ၤလၢၤဘၣ် မ့ၢ်ယၤဒုး, တဂၤဂၤဒီးသီၣ်ထီၣ်ကန့ၣ် ခံဂၤဂၤဒီးသီၣ်ကန့ၣ် သုမ့ၢ်တလိၣ်က့ၤအီၤန့ၣ် က့ၤကီ သုအိၣ်ဘှံးကဲကဲလံ, ယကကျိသုခိၣ်သၣ်ခံဒီး ယကျိခံပၢ်အံၤ, ပှၢ်ပှၤပျံၤဝဲဒၣ် မိၤဆိခွံၣ်ဘဲလီၤဒီး ကဝံၤဝဲဒၣ်တၢ်ဖိတၢ်လံၤလီၤ ကဒ်ဒီးဝဲဒၣ်န့ၣ်နီၤ sorry နီၤ, ဘျီန့ၣ် စီၤပၤပျဲၢ်ပျံၤဝဲဒၣ်မိၤဆိခွံၣ်ဘဲလီၤဒီး ဝံၤဒၣ်တၢ်ဝံၤန့ၣ် က့ၤဒီးလီၤ က့ၤ က့ၤ က့ၤဟဲ, မိၤဆိခွံၣ်ဘဲလၢပှၤလီၢ်ခံန့ၣ် ဟဲ အိၣ်ဘှံးန့ၢ်နီတဂၤဘၣ်နီၤ က့ၤတၢ်တုၤလီၤဝဲအံၤ အိၣ်စီၤပၤပျဲၢ်ကျါန့ၣ် မဲာ်ထီၣ်ဂၢၢ်လၢာ်ဒီးနီၤ, အိၣ်ဘှံးတၢ်န့ၢ်နီၤတၢ်တၢ်ဝံၤဃၢဒီး, ပှၢ် မိၤဆိခွံၣ်ဘဲဒီးလၢပှၤလီၢ်ခံန့ၣ် လွဲ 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 က့ၤခွါနီၤ က့ၤ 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 ပှၢ် ဖးအိၣ်ဘှံးဒီးဟံၣ်လံနီၤ, ပှၢ် တဲမိၤဆိ အိၣ်ဘှံးအီၤတပျၢ်မးနီၤ, ခိၣ်သၣ်ဃံဘ့ၣ်အီၤတဆါ ဖံဘၣ်ခိၣ်အီၤတဆါဒီးန့ၣ် သုမ့ၢ်အိၣ်ဘှံးဒီးအိၣ်ဘှံး တမ့ၢ်ကဲဒီးယတဲသုန့ၣ်, တမ့ၢ်လၢယမၢသုအိၣ်ဘှံးဘၣ်ဒီး တမ့ၢ်အတၢ်သုဟးတၢ်ကဘှီဘၣ်ဆၢဒီး ယမၢဆူၣ်န့ၢ်သုတစဲးဖိ နသုကျါဒီး နသုနၢ်ဖးလိာ်ညါဒီးအိၣ်ဘှံးဒီး သုတအိၣ်ဘှံးဘၣ်ခဲကီးဒီး, သုက့ၤတုၤဒုးဘၣ်ဘၣ်သုအီၣ်ထီၣ်ညါတဝံၣ်လၢၤဘၣ်သုတၢ်အံၤ, ပှၢ်ဝံၣ်လၢၤဘၣ် မိၤဆိတဲဝံၣ်လၢၤဘၣ် မ့ၢ်တၢ်မၤဝဲဒုးမၤတဘျီကဲလံ, အၢဒီး မၤသးဝဲနာ်က့သးခဲတဘျီယၤ တဲသးဝဲဟဲအါတုၤအဘျီဒုး, စီၤပၤတၢ်ရဲၣ်တၢ်ကျဲၤမ့ၢ်လီၤယၤဒုး, ယတၢ်ဖိတၢ်လံၤလၢပျိးလၢဒီး ခးဒုးခးမုာ်လံ တဲဝဲလၢဝံၤဒီးတၢ်ကၢၣ်သး, အၢဒီး စီၤပၤပျဲၢ်တဲ ကဲ အိၣ်ဘှံးအီၤ, တဲအါတဲစှၤဒုး, လီၤညါခဲန့ၣ်အိၣ်ဘှံးအိၣ်သါတၢ်, အီၣ်ဒီးမီၢ်အီၣ်ဒီးကွီၢ်အီၣ်ဒီးတဘျုးအီၣ်ဒီးသ့ၣ်ဖံးတပျၢ်ဖိဒီး, ကဲ မိၤဆိခွံၣ်ဘဲတဲဟိးထီၣ်တခီ, ယမုၢ်ကဟးထီၣ်လီၤသုတၢ်အံၤ မုၢ်ဟးထီၣ်ဝဲယၤတဲဒ် မုၢ်ဃ့လီၤလံဒီး, ဟးထီၣ်လၢမုၢ်ဂီၤလံဒီး, ဒီးလၢမုၢ်ဂီၤဒီး မိၤဆိခွံၣ်ဘဲတဲ သုဟးတၢ်သုဟးတၢ်တကဘဲးတၢ်ဒုး, ကဘဲးဝဲယၤတဲတၢ်ဝံၤဃၢဒီးတဲဝဲ, ဘျီန့ၣ်စးထီၣ်ဒီးလံ ဟးက့ၤဒီးလံ ဟးက့ၤ ဟးက့ၤ ဟးက့ၤ, မိၤဆိခွံၣ်ဘဲဒီး ပာ်အုၣ်ဒီးထီၣ်မံၤတဒုမးမးလီၤနီၤ ဘျီန့ၣ် ဟးက့ၤ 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 ပှၢ်မုၢ်ဃ့နီၤလၢ 5 နၣ်ရံၣ်လၢ 6 နၣ်ရံၣ်န့ၣ်, ပှၤက့ၤတုၤညီလၢစီၤပၤဒီးခီၣ်ထံးပူၤနီၤနၤ, ဟဲကတုၤအီၤဒုးတၢ်, မိၤဆိခွံၣ်ဘဲန့ၣ် ပာ်ကစံၣ်ထိၣ်လီၤထုးသးဟဲက့ၤလၢတၢ်လီၢ်ခံတကဲးနီၤ ဘျီန့ၣ်က့ၤတုၤလၢစီၤပၤဟံၣ်လီၤဒုး စီၤပၤပျဲၢ်ကျါန့ၣ် ပှၢ်, စီၤပၤကွၢ်လီၤကၢ်လီၤ, ပျဲၢ်သ့ၣ်ဘီၣ်သ့ၣ် လိညါယၤ, လိညါယၤန့ၣ် တဲတဂ့ၤ, တဲကစၢ်စီၤပၤလၢအခိၣ်ဘ့ၣ် လီၤတကျီလၢဖံဘၣ်ခိၣ်အီၤန့ၣ် ဆါလၢာ်လံ, တၢ်ဖံးတၢ်မၤတဝီညါကဲဒုး, တၢ်မၤယၤဒုးမၤတဘျီကဲလံ, စီၤပၤတဲဝဲ, ဘၣ်လီၤ, ပျဲၢ်, ပှၢ်, မိၤဆိခွံၣ်ဘဲမၢဝံၤန့ၢ်ဆူၣ်တၢ်န့ၣ် ကွၢ်ကွၢ်ဒီး, သုတၢ်အံၤတၢ်ညၣ်လဲၤလဲၤလီၤ, ဒီးတၢ်ညၣ်ဝဲလဲၤလဲၤ ဆိကမိၣ်တၢ်ဃံတၢ်ကွဲခွါ တၢ်ဃံတၢ်ကွဲမ့ၢ်ဘၣ် တၢ်မၢလီၤပှၤဒ်န့ၣ် ပှၤမၤဒ်န့ၣ်, အိၣ်ဒီးတၢ်ညၣ်ပှၢ်တဝဲမိၤဆိဃးဃ့မး, ပဝံတၢ်အံၤစှၤန့ၣ် ခိးကွၢ်ကွၢ်လၢ မိၤဆိခွံၣ်ဘဲဟဲက့ၤဝံလၢခံတဒုမး တဲဝဲ ဒီးမိၤဆိခွံၣ်ဘဲဟဲက့ၤလံ, လၢလီၢ်ခံန့ၣ်, ကဲကျဲ, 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 ကဲကျဲ ဟဲက့ၤ ကၠိလီၤန့ၢ်စီၤပၤဘြီအ့, စီၤပၤသးထီၣ်မံၤဖိဒု, သးက့ၤမုၢ်ကီၢ်ဒီးထီၣ်မံၤဖိဒု စံၣ်အီၤဒီးသးခးညီန့ၣ်, အံၤတၢ်တဒိၣ်ဘၣ်ထီၣ်မံၤဒု သးခးလၢဒိၣ်ဒိၣ်ဒုဒီး တအိၣ်နီတဒုဘၣ်တဲ, သးထံၣ်ဝဲမးသးဒိၣ်တၢ်တဒုတၢ်တဒုလီၤ ပှၢ်စီၤပၤကွၢ်လီၤ တဲထီၣ်မံၤဖိတဖိဘၣ်, ထီၣ်မံၤမဲာ်ကျီနးဒ့, အညၣ်အိၣ်လၢ 130 40 လီၤဒီး မ့ၢ်ထီၣ်ဖိဘၣ်. စီၤပၤကွၢ်လီၤမ့ၢ်ပှၢ်ဝဲဒီး ပှၤဂ့ၢ်အီၤဒီးဆူၣ်, မၤတၢ်အီၤဒီးချ့, မ့ၢ်စီၤပၤတဂၤမၤဒီး ဆဲးသၢအီၤသ့, ဘၣ်ဃးဒီးစီၤပၤတဂၤဒီး တအီၣ်သူတအီၣ်ဃဲဘၣ်ဘၣ်, ဝဲဒီးခီဒုးပှၤဝဲဒီး မ့ၢ်ဘၣ်လဲၤအိၣ်ဒီးသ့ၣ်, မ့မ့ၢ်လၢတၢ်ဖံးတၢ်ညၣ်ဒီး မ့ၢ်လုၢ်ပှၤဒီး လိၣ်လၢဆၣ်ဖိကီၢ်ဖိအါလီၤ, နကလုၢ်မ့ၢ်လီၤယါန့ၣ်ဒီး ဝဲမၤယါန့ၣ်လီၤ, ပှၤ တဲဝဲဒၣ်မ့ၢ်ဘၣ်, ဖါတံၢ်စီၤပၤဧၢ, နတၢ်လၢနတၢ်မၢလီၤဒီး ယမၤနၤဒုးလၢပှဲၤလံ, ဘၣ်ဃးဒီးနပျဲၢ် နွံဂၤမးဝံအဘျဲၣ်တဘျဲၣ်အသ့ၣ်ညါဘၣ် နကးပၠးနီၤ နကးပၠးပှၤအီၤန့ၣ် ကမၣ်ဝံမ့မ့ၢ်တဘျဲၣ်ဘၣ်ဒီး ခီဒုးလၢန့ၣ်ဒီးသးကးပၠးက့ၤ တၢ်တဲသးလၢသးဝံတဘျဲၣ်ဝံ မ့ၢ်တဘျဲၣ်ဝံဘၣ်ဒီး သးကမၤအါန့ၢ်အီၤဒံးမး ဒီးဖဲန့ၣ်မဲာ်ညါဒီး မ့ၢ်တဲဝဲလၢတဘျဲၣ်ဝံဒံးဘၣ်ဒီး တၢ်မ့ၢ်မၢဒီးလဲၤဒီးတဘျီဒီး ဘၣ်ဘၣ် ဝံဝဲမ့ၢ်တန့ၢ်ဘၣ်ဒီး သးကပာ်တီၢ်လၢပှၢ်ပူၤ တဲဝဲ ပှၤမ့ၢ်ပျဲၢ်သ့ၣ်ဘီၣ်သ့ၣ်သုဝံဘျဲၣ်ဝံကိးဂၤဒဲးတဲ ပှၤဝံဘျဲၣ်ဝံန့ၣ် တဲဒ်တဲန့ၣ် ယခိၣ်သၣ်ဃံကတုၤဒီးလၢလဲၤခီန့ၣ် တထံၣ်အီၤစီၤပၤ နမၢနာ်အီၣ်တၢ်ကါတဂ့ၤ တဲဝဲဒၣ် တၢ်လၢ မိၤဆိခွံၣ်ဘဲန့ၣ် နတဲအီၣ်ကါန့ၣ်ဘျီမၤကါန့ၣ်နီၤ ပှၤကညီဝဲန့ၣ် မ့ၢ်လၢပှၤကညီလံၣ်မၢ်လံၣ်မူလံၣ်မၢ်တမ့ၢ်ဘၣ် ပှၤကညီမၤယိယိအီၣ်ယိယိမၤတီတီအီၣ်တီတီလီၤ တဲဝဲဒၣ် အအံၤဒုး နမ့ၢ်တနာ်ဘၣ် နပှၤကညီလဲၤလၢဂၤ 60 70 ဘၣ် တၢ်ဖိတၢ်လံၤမ့ၢ်အိၣ်န့ၣ် ကဲလံလၢဝံတန့ၢ်ကၠီတလၢအခီ စီၤပၤကနၣ်အီၤဒုး တၢ်ဝဲဒုးဘၣ်ဒီးမ့ၢ်ကဲခဲ ဒ်သိးဒီးယပျဲၢ်တဲန့ၣ် တဲမိၤဆိခွံၣ်ဘဲ မၤတဘၣ်ဘၣ် ဒ်သိးဒီးတၢ်တၢ်ပညိၣ်တၢ်တၢ်တိာ်ပာ်ဒီး တၢ်တဲနၤဒုး အရးဒုးရးဘၣ်ဆၢက့လီၤ အရးသနာ်က့ဒီး သးအဲၣ်ဒိးသ့ၣ်ညါပၠးနဂ့ၢ်နကျိၤ နတၢ်အိၣ်နတၢ်ဆိကမိၣ် တဲဝဲဒၣ် ခါဒုးသးသ့ၣ်ညါဘၣ်လံဘၣ်ဃးလၢနတၢ်ဖံးတၢ်မၤ အခါဒုး လၢဂီၤဒုး နက့ၤဒုးနက့ၤသ့လံ တဲဝဲဒၣ် ယတမၤတ့ၢ်တၢ်ဘျးကဲနၤနီတကၠိၢ်လၢၤဘၣ် အခါဒုးနမ့ၢ်က့ၤဒုးက့ၤသ့လံ တၢ်မ့ၢ်သးလၢမုၢ်နံၤမုၢ်သီမ့ၢ်ဘၣ်လၢ သးဖံး တၢ်သးမၤတၢ်မ့ၢ်ဝံၤဒုး လၢတၢ်သူတၢ်ကၠီၤတၢ်ယီၤထီၣ်မးလီၤ သးကပျီတၢ်လီၢ်တၢ်ကျဲ သးကလဲၤလၢနတၢ်လီၢ် နတဲလၢမ့ၢ်က့ၤ ဘၣ်က့ၤအိၣ်ဒီးနမံၤပှၢ်မ့ၢ်ယါ ဘၣ်က့ၤဝဲသ့ မ့ၢ်တက့ၤဘၣ်ဒုး မ့ၢ်ဘၣ်ဟဲဒုးဒုး သးကဟဲဒုးလီၤ သးဝဲ နခူနဝ့ၢ်ပှၤကညီပှဲၤန့ၣ် သးကဟဲဒုးတဂၤလဲၣ် တဲဝဲ မ့ၢ်နမီၢ်လဲၣ် ပီၣ်ဒ်သိးမိၤဆိခွံၣ်ဘဲန့ၣ် ဝဲတဲဆူၣ်လီၤညါတၢ်ဖဲန့ၣ်ကဲးဖိ စီၤပၤ စီၤပၤဖသးဒိၣ်ဃီဒီး ဒ်သိးစီၤပၤတဂၤတခီဒီးတဲဝဲ ပှၤတဒုးနၤဘၣ် တဲဝဲဒၣ် ဒ်သိးနတဲတၢ်ဒီး ကပၢကမၤတၢ်လီၤ သုတဲတၢ်ဒီးသုမၤတၢ်နီၤ သုမၢယၤတၢ်ဒီးယမၤတၢ်ယဲလီၤ တဲ သုမ့ၢ်မၤတၢ်ဘၣ်ဒီး ယမ့ၢ်ဟဲပိာ်ကၠိဒီးနၤတဝီဒီး ဘၣ်ဘၣ် ဒုးဘ့ၣ်ကံၤဆီခါဒီး ယတပာ်တီၢ်နီတဂၤဘၣ် တဲဝဲ မၤကန့ၣ်ဂ့ၤ တဲမိၤဆိခွံၣ်ဘဲ သနာ်က့လၢ ခါမ့ၢ်ဘၣ်လၢတၢ်ယီၤထီၣ်န့ၣ် နတလိၣ်ဟဲဘၣ် တဲ ပကလဲၤဒၣ်ဝဲလီၤ နာ်က့ဒီးပလဲၤဘၣ်လံ တဲဝဲ မ့ၢ်ကန့ၣ်တကန့ၣ်ဒီး ယကက့ၤလီၤ တဲဝဲ ဒီး စီၤပၤတဲအီၤ နက့ၤတဟါညါယီၤ က့ၤတဟါညါလီၤ တဲဝဲ တၢ်တ့တၢ်အိၣ် တၢ်ဘျးကဲဒုးတအိၣ်ဘၣ် သးဝဲဒၣ်န့ၣ် မုၢ်သးက့ၤလီၤ သးက့ၤလီၤ တၢ်တ့တၢ်တၢ်ဘျးကဲန့ၣ် အိၣ်ဒၣ်လၢနစုပူၤလီၤ နတဲဒၣ်န့ၣ် နတကွၢ်လီၤနခိၣ် နကွၢ်လီၤနဃၢၤဘၣ် တဲဝဲ နပာ်ဒိၣ်နပာ်ထီလီၤနသး နတပာ်ဒိၣ်ပာ်ထီပှၤကညီဘၣ် နပာ်ဆံးပှၤကညီလဲၤလဲၤလီၤ ကက့ၤလီၤ ဝဲန့ၣ် ဘျံးခိၣ်က့ၤ ဝဲဒၣ်န့ၣ်နီၤ တုၤမ့ၢ်လၢဘျံးခိၣ်က့ၤ က့ၤ က့ၤ က့ၤတုၤလီၤလၢ နၣ်ရံၣ် 10 ညါက့ၤနီၤဘၣ်နီၤ က့ၤတုၤနၣ်ရံၣ် 10 လီၤဒုးတၢ် အမံၤပှၢ်တဲအီၤယလီၤ ဖိခု နပာ်ဒၣ်မးလၢမုၢ်ခံလၢမုၢ်နၤယလီၤ တစီၤပၤဝါက့ၤနၤဃီဒၣ် စီၤပၤဝါက့ၤယၤဒုးတမ့ၢ်ဘၣ် တဲပာ်တၢ်မုာ်သး သးမုာ်သးဟဲက့ၤ ဒီးအိၣ်ဒီးသးဖိဒီးသးမါကၢ်ဒီး သးမိၢ်သးထံၣ်သးဝီသးမါအံၤ ဟးသးဟးက့ၤညီမး မုၢ်ဝါဝါတဝါဝါ နဘၣ်နီတမံၤဝဲလဲၣ် တဲဖိနမါဒီး အိၣ်အ့စ့လီၤဒီး အိၣ်အ့စ့နအိၣ်အ့စ့ တဲပာ် တၢ် ပဖိပမါရ့ၣ် ပကစၢ်တၢ်ဂ့ၢ်ဒီး ပကစၢ်န့ၣ် နၢ်ပၢၢ်လီၤမ့ၢ်ယါ ဒီးနၢ်ပၢၢ်ဝဲ တၢ်ခါန့ၣ် မ့ၢ်ဝဲ မ့ၢ်ဝဲ သးမနီၣ်ဒီးတဲဝဲ တၢ်လၢတၢ်ဝဲဒီး နၢ်ပၢၢ်ကိးဂၤလဲၣ် တဲ အမံၤပှၢ်တဲ အမ့ၢ်ဝဲ တၢ်ခါန့ၣ် သးမနီၣ်ကဲဟိနီၤ ဒီးတဲဝဲ နတၢ်ခါန့ၣ် နမ့ၢ်သးမနီၣ်လီၤဒီး သ့ၣ်ညါမနုၤဘၣ် တၢ်ပဝဲပကစၢ်နီၤမးမးလီၤ ပတၢ်မၤဒီးပကစၢ်န့ၣ် ဘၣ်တၢ်နီတမံၤဘၣ် ဘၣ်တၢ်နီတမံၤဘၣ် တဲဝဲဒီး လၢနလဲၤလၢစီၤပၤတဂၤန့ၣ် အိၣ်မး တၢ်ဂ့ၢ်တၢ်ကျိၤ တၢ်ဂ့ၢ်တၢ်ကျိၤဒီး ဘၣ်နီတမံၤဝဲ တၢ်ဂ့ၢ်ကီတအိၣ်ဘၣ် တဲပာ် မ့ၢ်သးဝဲန့ၣ် သးမ့ၢ်လဲၤလီၤန့ၣ် တၢ်ဃုာ်တမီၢ်န့ၣ်လီၤဒီး ပကွၢ်လီၤန့ၣ်ပြဲးလဲၣ် တဲဝဲ တနၢ်မ့ၢ်က့န့ၣ် သးမၢလီၤမး တဲတၢ်ယီၤထီၣ်တၢ်ဘၣ်ဃးလၢအဖံးတၢ်မၤတၢ်မ့ၢ်ဝံၤန့ၣ် သးတဲလိာ်ကွဲအီၤလၢ ဘၣ်ဃးလၢဖံးတၢ်မၤတၢ်မ့ၢ်ဝံၤဒီး နကဘၣ်ဟဲဃီၤအိၣ်လၢခဲလၢာ်လီၤနီၤ ဘၣ်ဃးလၢနထံနကီၢ်နဒူနသဝီနတၢ်ဖိတၢ်လံၤန့ၣ် နကဘၣ်ဟဲအိၣ်လၢယၤကိးဂၤဒဲးဖျါ မ့ၢ်တဟဲဘၣ်ဒီး ယမ့ၢ်လဲၤပိာ်ကၠိနၤတဝီဒီး နၤဒီး နအိၣ်မူဘၣ်နီတဂၤဘၣ် နပျဲၢ်နဘီၣ်နခ့နပၢ်နမၤလၢပျီလီၤ တၢ်ကလဲၤတဂၤလီၤ တၢ်ပျံၤသးဒုးပျံၤသးယဲၢ်ဘၣ်ဒီး သးကနၣ်လၢတၢ်တဲဒၣ်န့ၣ်ဒီး အတၢ်မၢလီၤသးန့ၣ် ဘၣ်ဃးဒီးလၢ တၢ်မၤတၢ်ဖံးတၢ်မၤတၢ်မ့ၢ်ဝံၤမ့ၢ်တဲာ်လၢ တလိၣ်ဟဲပိာ်ကၠိသးဘၣ် သးကစၢ်ကဟဲဒၣ်သးဝဲလီၤ. န့ၣ်ဃီဒီးသးတဆိကမိၣ်နီတမံၤဘၣ်မး သးတဲပျးသးလီၤတဲဝဲ ဒီးဘၣ်တၢ်နီတမံၤဘၣ်, အမံၤပှၢ်တဲအီၤ တၢ်စီၤပၤညါခဲအံၤဒီး သ့ၣ်ညါတၢ်တဲလၢခိၣ်လၢကွဲအသး, အဝဲကဘၣ်သ့ၣ်ညါဝဲဒီး တဲမ့ၢ်တသ့ၣ်ညါဘျီဒုးမး တဘၣ်ယဲၢ်ဘၣ်တၢ် အကဲဝဲဒၣ်လၢကၠီၤလိၣ်စီၤပၤတဂၤလံဒီး အဝဲဒီး ဒီးတဲပၢဆူၣ်ပၢကၠီၤတၢ်တစဲးဖိက့, ပၢဆူၣ်ပၢကၠီၤတၢ်တစဲးဖိက့ ဒီးပၢ်ဆံးဘၣ်ပှၤကညီဒီးအါတလၢက့, ဒီးမ့ၢ်တိဒီးနၤဘျီဒီး သ့ၣ်ညါဘၣ်ဝဲက့ၤခါဆံၣ်ဆၢဒီးနီၤ, တၢ်တဲအီၤနမ့ၢ်န့ၣ်ဒီး သ့ၣ်ညါဘၣ်ဝဲဒီး တဲဝဲ ပှၤတဘျီန့ၣ်ဘၣ်ဃးဒီးလၢ မိၤဆိခွံၣ်ဘဲန့ၣ် ပှၤဟးက့ၤတုၤလီၤဒုးတၢ် မိၢ်ဝါထီၣ်လီၤဒုး အိၣ်ဘှံးအိၣ်သါတၢ်, အမါတဲအီၤ, မ့ၢ်ဘၣ်ပှၤဖိခွါဧၢ, နၤနဃ့ၢ်နဟးနလဲၤနက့ၤဒုးရၣ်မး, အခါန့ၣ်အိၣ်ဘှံးအိၣ်သါအီၤတသီခံသီအခါန့ၣ် ဘၣ်ဃးဒီးလိဂီၤဃီဒုး သးကပုာ်ခိၣ်လုၢ်ထံဝဲတဘျီ, ဒီးနၤန့ၣ်ဒီးသးန့ၣ် တပုာ်ခိၣ်လုၢ်ထံဒီးတချုးဘၣ်ဒုးဖးယံာ်လံ နၤဃီဒီးနဘၣ်လဲၤတၢ်ကိၢ်တၢ်ဂီၤဒုးအမျိုးအါမး, တခါအံၤဒီး ဘၣ်ဘၣ်နၤန့ၣ် တၢ်လဲၤတၢ်က့ၤဒုးတကတၢၢ်တဘၣ်, ဒီးဖါတံၢ်မိၤဆိခံဂၤအံၤ, ခီနလဲၤတဝီညါခဲဒီး ဖါတံၢ်မိၤဆိဒုးတပာ်ဘၣ် တဲနလဲၤနၤတဂၤလီၤ. ဒီးဘၣ်ဃးဒီးလၢပတၢ်ဖံးတၢ်မၤဃီဒုး အိၣ်ဒံးပဝဲဒၣ်ဒီး ပကဲလၢကၠီၤလိၣ်ကဲလၢစီၤပၤ, နီၢ်နီၢ်ဒုးနတကြၢးဘၣ်လဲၤနတကြၢးဘၣ်က့ၤလၢၤဘၣ်, ဒီးနမံၤပှၢ်ဃီဒုးတပိာ်နၤတတဲနၤယဲၢ်ဘၣ် တဲဝဲဒၣ်. နီၢ်နီၢ်နကဲဒုး စီၤပၤမၤဒီးတဂၤညါခဲဒုး ပှၤလိၣ်ဘၣ်မၢအီၣ်နၤဒုး နီၢ်ဒုးတကြၢးဘၣ်လၢၤဘၣ်, ဒ်သိးဒီး နမံၤပှၢ်သ့ၣ်တကြၢးဘၣ်လၢ တမၢနလဲၤလၢၤက့ဘၣ်တဲဝဲ, အခါအံၤဒုးဒီးမၢနလဲၤမးတ့ၢ်တ့ၢ်ဒုး တကြၢးတတၢ်လၢၤဘၣ်. ပှၤအမံၤပှၢ်ကနီၣ်ဒီးမ့ၢ်ယနၤ ယဖိမုၣ်ဂၤတဲဒၣ်ဒုး ဒ်သိးမးလၢယမၢနၤအီၣ်ယမၤဒ်, နီၢ်နီၢ်ဒုးမ့ၢ်ဝဲကဲဃဲ ကဲဒီးစီၤပၤမၤဒုးဘၣ်မၢမးတဘၢဘၣ်န့ၣ်, မၢဒုးတမ့ၢ်ကဲဘၣ်နၤ ဖိမုၣ်နၤတဲဝဲတၢ်, တခီတဘျီသ့ၣ်ပှၤအါဂၤဒီးဟဲဃ့ဒီးတၢ်မၤစၢၤ, ဒ်သိးဒီးစီၤပၤဖးသးတမုာ်ဘၣ်တဂၤန့ၣ်ခီဒုး ဝဲနၢ်ဟူဒီးဝဲဒီး ဒ်သိးဒီးတထံၣ်ဘၣ်ဝဲဒၣ်ဘၣ်ဒုး အသူၣ်တမုာ်သးတမုာ်, ဒီးဒ်သိးဒီးကထံၣ်ဘၣ်ဝဲ ဒီးသးဝဲခီဒီး သးမၢဘၣ်ညီနုၢ်ဝါက့ နတဲတၢ်ဃီဒုးဒ်သိးဒီး နတဲဆဲးအဲးဒီးယၤန့ၣ်, ယတဲဆဲးအဲးနၤဒုးတမ့ၢ်က့ဘၣ် ပၢ်တဲဝဲဒၣ် နဆိကမိၣ်ဂၤမ့ၢ်ထံ ခီဒုးဆူမဲာ်ညါဒုး သးတမၢဒုးသးတမၢလၢၤဘၣ် သးဆိကမိၣ်, ဒီးတနၢ်မ့ၢ်က့ၤဒုး သးကကွၢ်လၢအသးလီၤ ကမ့ၢ်ဟဲဃ့တၢ်မၤစၢၤအီၤဒုး, တၢ်ဒ်သိးဒီးသုဝဲခီမၤဝဲသ့လီၤဒုးကဘၣ်မၤ တဲဝဲမ့ၢ်တမၤဝဲခီဒုး အါဒုအါဂၤဒီး အိၣ်ဒီးပှၤသးတမုာ်ပှၤသးတယုၢ်ယဘၣ်, တၢ်လၢနကဲသရၣ်န့ၣ် နဘၣ်ကဲတၢ်တုၤကတၢၢ်လီၤ. ဒ်သိးဒီး မိၤဆိခွံၣ်ဘဲအမါန့ၣ် အပၢ်တဲအီၤ, ဒီးမ့ၢ်ဒ်မ့ၢ် အဖိမုၣ်တဲအီၤ တၢ်ကျးန့ၣ်, သနာ်က့ဒီးနဘၣ်ကွၢ်လၢ ယဝၤအသးဒံးမး, မ့ၢ်ဘၣ်ကွၢ်လၢယဝၤအသးဒီး ယဝၤလဲၤမုာ်ဒီးလဲၤ, လဲၤမုာ်ဒီး နလိၣ်မၤဆူၣ်မၤကၠီဘၣ်. သးမၤဆူၣ်မၤကၠီဘၣ် တဲဝဲခီဒီးသးကကွၢ်က့ၤလၢအကစၢ်သးလီၤဘျီညါကတၢၢ်, အကစၢ်လဲၤဟးတၢ်အံၤဘၣ်ဒီး ဝးဝးဝ့ၢ်ဝ့ၢ်လံမး. အဖိမုၣ်တဲဝးဝးဝ့ၢ်ဝ့ၢ်လံ, ခါဒီးပကမၤလၢပကစၢ်တၢ်မၤယဲလီၤ. ဘျီတၢ်အိၣ်ဘှံးဝဲတသီခံသီဘျီဒုးလဲၤ ကိးဝဲဒၣ်အဘုအဟုန့ၣ်နီၤ, ကိးဝဲဒၣ်အဘုဟုဒၣ် လဲၤကိးဝဲဒီးပျဲၢ်တဘီၣ်န့ၣ်ဒီး ပှၤမ့ၢ်အိၣ်ဘၣ်ဃးလၢ မိၤဆိခွံၣ်ဘဲန့ၣ် မ့ၢ်မၤချ့ဒုးချ့လီၤနီၤ, မ့ၢ်မၤကဘဲးဒီးကဘဲးလီၤတဲဝဲဒၣ်. ဘျီန့ၣ်တၢ် လဲၤကိးဝဲဒၣ်အဘုန့ၣ် တဲဝဲဒၣ်ပှၤတအါနံၤအါသီဘၣ်ဒီးဝံၤ, ဒီးဝံၤလီၤဒီးတၢ်ကိးဒီးပီၢ်မတၤဒီး ဝံၤမတၤဒုးဝံၤလဲၤကၠီပျီ ပှၤတၢ်န့ၣ်အခါဘၣ်ဝဲလၢတၢ်ယီၤနီၤ, မၤကိးဘုဝံၤကိးဘုဟုဝံၤလံနီၤ, ပှၤအိၣ်ဝဲဒၣ်တယံာ်တမီၢ်လဲၣ်, ဘျီန့ၣ်ပှၤတဲဝဲဒၣ်တမ့ၢ်ဘၣ်, ပၢ်ကစၢ်စီၤပၤဧၢ, ပှၤမၤဘုမၤဟုဝံၤယါအံၤဒုး မိၣ်သးအီၣ်မးလၢ တၢ်နၢဃံးတၢ်နၢဃိတၢ်နၢပှၢ်မတၤလဲၣ်နၤ. ဒီးအမံၤပှၢ်တဲအီၤဒီး မ့ၢ်မိၣ်သးအီၣ်ခီဒီး ကိးထီၣ်ဒီးပျဲၢ်တဂၤခံဂၤမး, ဒီးနဖါတံၢ်မိၤဆိန့ၣ် သးပ့ၤနီၣ်တဂ့ၤ, တၢ်လဲၤတၢ်က့ၤဒုး, သးပ့ၤနီၣ်ဝဲလဲၣ်, ဒီးနမ့ၢ်ဟ့ၣ်လီၤတၢ်ခွဲးတၢ်ယာ်ဒုး, တၢ်ကလဲၤဃုအီၣ်သးလဲၤဃါကွၢ်တၢ်တထံၣ်ဧါ. အမံၤပှၢ်တဲအီၤ မ့ၢ်လဲၤလဲၤလဲၤ တၢ်ဖံးတၢ်မၤဒီးလီၢ်ခံဂီၤဒုးတအိၣ်လၢၤဘၣ် ခါအံၤ. ဘျီန့ၣ်တၢ်မုၢ်ဝါလီၤဒီးကတီၤထီၣ်ဘုဘ့ၣ်ဘုသးလွဲၢ်ဝဲဒၣ်န့ၣ်နီၤ, လွဲၢ်မံဝဲဒၣ်လၢပှၢ်ပူၤန့ၣ် တဲဝဲဒၣ်, လဲၤမံဝဲဒၣ်လၢပှၢ်ပူၤန့ၣ် ပမ့ၢ်ဘၣ်တဲယၤလဲၣ် ဒ်သိးလၢမိၤဆိဖါသးက့ၣ်န့ၣ်နီၤ, ဟ့ၣ်မိၤဆိဖါသးက့ၣ်လၢ sorry, စီၤပၤဖါသးက့ၣ်န့ၣ်နီၤ, စီၤပၤဖါသးက့ၣ်န့ၣ် ဖံးတၢ်မၤတၢ်ဝံၤလၢာ်လံ. ဘျီန့ၣ် တွၤဝဲဒိထီၣ်ဝဲဒၣ်မိၢ်န့ၣ်နီၤ, ဒိဒၣ်မိၢ်ဘု ဘု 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 ခဲန့ၣ် အပျဲၢ်ဖိပျဲၢ်လံၤန့ၣ် လဲၤအိၣ်ဖှိၣ်ဝဲဒၣ်န့ၣ်နီၤ, လဲၤအိၣ်ဖှိၣ်လီၤဒုးသး အဝဲတဲဝဲဒၣ်, တမ့ၢ်ဘၣ်ပျဲၢ်ဖိပျဲၢ်လံၤ သုနီၣ်ဘၣ်ဒံးဧါ, မနုၤလီၤ ပျဲၢ်ဖိပျဲၢ်လံၤတဲ စီၤပၤ ဘၣ်ဃးဒီးလၢမိၤဆိခွံၣ်ဘဲဟဲ ထိၣ်ဟဲဘှဲၣ်ဝဲဒၣ်န့ၣ် တနံၤဘၣ်မုၢ်တဘၣ်ဘၣ်န့ၣ် သုထံၣ်ဘၣ်လံဧါ, ထံၣ်ဘၣ်လံ. ဘၣ်ဃးဒီးလၢ တၢ်အီၣ်တၢ်အီလၢသးမၢလဲၤဃုအီၣ်ယုာ်သးတၢ်န့ၣ် သုသ့ၣ်ညါဘၣ်လံဧါ, သုထံၣ်ဘၣ်လံဧါ, သုတၢ်ထံၣ်ဘၣ်လံ, သုထံၣ်ဘၣ်လံ, သုထံၣ်ဘၣ်ကွၢ်လံ. အအံၤန့ၣ် မၢလီၤဝဲဒၣ် မၢလီၤစီၤပၤ ဘၣ်ဃးလၢဖံးတၢ်မၤတၢ်မ့ၢ်ဝံၤန့ၣ် မၢစီၤပၤ ပျီတၢ်လီၢ်ပျီတၢ်ကျဲ ဘၣ်က့ၤအိၣ်ဝဲဒၣ်လၢ ပမိၤဆိခွံၣ်ဘဲ အဝ့ၢ်အမံၤပှၢ်ဝ့ၢ်ဃၢၤန့ၣ်လီၤ. ကဘၣ်က့ၤဆီက့ၤဝ့ၢ်တဖျၢၣ်ဃီလီၤ တဲဝဲဒၣ်. ကဘၣ်က့ၤဆီက့ၤဝ့ၢ်တဖျၢၣ်ဃီန့ၣ် ခဲအံၤဒုးပမ့ၢ်တလဲၤဘၣ်ဒုး အဝဲဒုးမ့ၢ်ဟဲဖီၣ်ကၠိပှၤဘျီဒုး ဘၣ်ဘၣ်တပာ်မူပှၤနီတဂၤဘၣ်တဲဝဲ. အ့ မ့ၢ်ကန့ၣ် အါပှၤဒုးပပျံၤဝဲသ့တဲဝဲ. ဘၣ်ခဲန့ၣ်တၢ် အပှၤကတဲာ်ကတီၤထီၣ်ဝဲန့ၣ်တၢ် ဒီးလ့မ့ၣ်အူမီတီကါ ဒီးကသ့ၣ်ကဆီရူရၤရၤဝဲန့ၣ် တီထီၣ်ဝဲဒၣ်တၢ်ဘံၣ်တတီထီၣ်တၢ်ဘူၣ် တီထီၣ်ဝဲဒၣ်တၢ်ဆၢန့ၣ် ဒီးသုးမုၢ်သံၣ်ဘိန့ၣ်လဲၤဝဲဒၣ်န့ၣ်နီၤ. ပှၤလဲၤလဲၤတထူၣ်လီၤကျီခဲလၢာ် လဲၤသ့ၣ်ကျါဝၣ်ကျါန့ၣ် လဲၤသ့ၣ်ကျါဝၣ်ကျါဒီး ဒီးလ့မ့ၣ်အူကျဲမီတီကါကျဲတဝၣ်န့ၣ် ဝဲလဲၤခီခီတ့ခီခီ လဲၤခီတ့ခီ မ့ၢ်လၢကသ့ၣ်ကဆီကျါ လဲၤဝဲကျဲလၢတလိၣ်တ့ဘၣ်နီၤ. လဲၤတ့ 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 လဲၤတ့တုၤဝဲဒၣ်လၢ စီၤခွံၣ်ဘဲအမံၤပှၢ်ဝ့ၢ်န့ၣ် တဲစီၤခွံၣ်ဘဲမံၤပှၢ်ဒုး ဝ့ၢ် ဖိသ့ၣ်လံၤသ့ၣ် ပျဲၢ်သ့ၣ်ဘီၣ်သ့ၣ် တၢ်တထူးတထူရၤလ့ၣ်သုလဲၤတရၢကွၢ်ဒံး ဒီးသုးမုၢ်သံၣ်ဘိန့ၣ် မ့ၢ်ပှၤဟဲဒုးပှၤ ပှၤဟဲယၤပှၤဃီ ပှၢ်ဘျီညါခဲန့ၣ် စီၤပၤသုးမုၢ်သံၣ်ဘိန့ၣ် ဟိးတၢ်တခီန့ၣ် လဲၤတဂီၢ်လီၤန့ၣ် ဝ့ၢ် သုဟဲဒၣ်အံၤ သုဟဲဒုးပှၤဃီ သုဟဲခးပှၤဃီ ဘျီညါခဲန့ၣ် သုလဲၤတအိၣ်ခိးတဂီၢ်လီၤပာ်တၢ်စီၤပၤဒုးသုးအိၣ်ခဲလၢာ်လဲၣ်နီၤ. ဟဲဒုးသုဒုးတမ့ၢ်ဘၣ် တဲဝဲဒၣ်လၢ မိၤဆိခွံၣ်ဘဲန့ၣ် အမၢလီၤပှၤလၢ မၢလီၤစီၤပၤလၢ စီၤပၤန့ၣ် ကဘၣ်ဟဲက့ၤအိၣ်ဝဲဒၣ်လၢအမံၤပှၢ်ဝ့ၢ်အံၤက့လီၤ တဲ ဘၣ်က့ၤဆီထီၣ်ဝဲဒၣ်ဝ့ၢ်လၢအမံၤပှၢ်ဃၢၤအံၤ ခဲလၢာ်လီၤ. မ့ၢ်တဟဲဘၣ်န့ၣ် ပှၤဝဲမိၤဆိခွံၣ်ဘဲန့ၣ် မ့ၢ်လဲၤဖီၣ်ကၠိပှၤဒုး ဝဲဒုး ပတအိၣ်မူဝဲနီတဂၤလၢၤဘၣ်. အမၢလီၤပှၤကန့ၣ်ဒီး မုၢ်နံၤမုၢ်သီဘၣ်လၢပဖံးတၢ်မၤတၢ်ဝံၤလီၤဒုး ပဟဲဝဲဒၣ်ကန့ၣ်လီၤ တဲဝဲဒၣ်. တမ့ၢ်လၢပဟဲဒုးပဟဲယၤဒုးတမ့ၢ်ဘၣ် တဲဝဲဒၣ် ပဟဲဆီဟံၣ်ဆီဃီ ပဟဲဆီခူပဟဲဆီဝ့ၢ် တဲဝဲဒၣ်. ပှၢ်ဘျီညါခဲန့ၣ် သုးမုၢ်သံၣ်ဘိန့ၣ် က့ၤကဒါဝဲလီၢ်ခံန့ၣ် က့ၤကဒါလီၢ်ခံလီၤဒုး က့ၤတဲဘၣ်ဝဲဒၣ် မိၤဆိခွံၣ်ဘဲမံၤပှၢ်န့ၣ် ဒီးမါန့ၣ် တဲမ့ၢ်လၢတၢ်ဟဲဒုးဘၣ်မ့ၢ်ဘၣ် တဲဒၣ်လၢ မိၤဆိခွံၣ်ဘဲတၢ်လဲၤ အဝဲလၢအအိၣ်န့ၣ် မၢလီၤဝဲဒၣ်တၢ်ဟဲန့ၣ် တၢ်ဆၢကတီၢ်လၢတၢ်ယီၤထီၣ်လီၤဒုး တၢ်ဟဲဝဲခဲအံၤလီၤ တဲဝဲဒၣ်. နကဘၣ်လဲၤနဲၣ်အီၤတၢ်လီၢ်တၢ်ကျဲလၢကဟဲဆီလီၤဝဲဒၣ်အဝ့ၢ်ဖဲလဲၣ်ဖဲလဲၣ်န့ၣ် နကဘၣ်လဲၤခဲအံၤန့ၣ် ဘျီန့ၣ်တၢ် စီၤပၤအီၤဒုးဝၣ်လီၤန့ၣ် စီၤပၤလဲၤနဲၣ်လီၤဝဲဒၣ်န့ၣ် ပှဲၤဘၣ်ဃးလၢဝ့ၢ်ခံဖျၢၣ်ဒုး ပကဆီထီၣ်ဖဲတတြဲၤဒဲးလီၤ တဲဝဲဒၣ်. ဘၣ်ဃးနပျဲၢ်ယပျဲၢ်န့ၣ် ပကဆီဝးအီၤတရံး, ဘၣ်ဃးလၢဝ့ၢ်ခံဖျၢၣ်ဒုး ပကဆီဘူးလိာ်သးလီၤ တဲဝဲဒၣ်. ပဆီလီၤတၢ်တလိၣ်အံၤ, ပနဲၣ်လီၤလီၢ်ကဲ ကဲလီၤဒုးပှၤဆီလီၤလံနီၤ. ဒီးနမါမိၤဆိခွံၣ်ဘဲမး, အိၣ်ဘၣ်တဲဘၣ်လၢတၢ်လဲၤဃုအီၣ်ဃးအီၣ်ဒီး, ပှၤမ့ၢ်ဘၣ်လီၤအိၣ်ဒီးတဲဝဲအု ပကမၤဘၣ်လၢ အဝဲန့ၣ် ဆီလီၤခူဆီလီၤဝ့ၢ်ဒီး ဘၣ်ဒီးကကၢကကျၢၤဂ့ၤတကဲးပှၤတဂၤန့ၣ်, စီၤပၤတဲအီၤတအိၣ်ဘၣ်ဒီး မ့ၢ်အိၣ်ဒုးဘၣ်ဘၣ်ပှၤန့ၣ်ဒုး, မ့ၢ်မၢဆီလီၤခူဆီလီၤဝ့ၢ်ဒီး ဘၣ်ဘၣ်အဂၢၢ်အကျၢၤ ကဂ့ၤကဲးပှၤန့ၣ် ကၠိကမီၤဒုးအိၣ်ယမၢ တဲဝဲ. အါ ပတဆီလီၤဒံးဘၣ်, နမၢပဆီလီၤနာ်က့ဒီး ပတဆီလီၤဒံးဘၣ် တဲဝဲ. ပအိၣ်ခိးကနၣ်လၢနမါလီၤ. ထဲခဲလၢာ်အကျါန့ၣ် အိၣ်လၢနမါစုပူၤလီၤ. တမ့ၢ်လၢယဟဲကဲန့ၢ်နပျဲၢ်တမ့ၢ်ဘၣ် တဲဝဲဒၣ်. ပဟဲဒၣ်တဖှဲးန့ၣ် ပကဲဒၣ်နမါပျဲၢ်လီၤ တဲဝဲဒၣ်. ပပာ်ဝဲဒၣ်နမါန့ၣ် ပပာ်တၢ်လၢပသ့ၣ်ခိၣ်လီၤ. အၢ ဒီးမ့ၢ်ကန့ၣ်ခီဒီး အလဲၤဒီးထါက့ၤဒံးဘၣ် တဲဒၣ် တၢ်လဲၤဝဲ ခီဒုးန့ၣ်တသီခံသီလၢကဲတဲ, ခံသီသၢသီပှဲၤထီၣ်ဒီးတနၤညါအံၤဒီး တဲဝဲ, တဲဝဲခီဒုးကလဲၤမံတနွံညါခဲ တဲဝဲ. လဲၤမံတနွံခီဒီး ဘၣ်အိၣ်ဒံးဝဲတၢ်ဘၣ်စၢၤန့ၣ် လွံၢ်သီတညါ တဲဝဲဒၣ်. အပှၤတဲသုလဲၤဖီကၠိတဘၣ်ယါ, ပှၤဘၣ်ဝဲန့ၣ် တဲဝဲလဲၤလၢကစၢၢ်ကလိလဲၤဃုဖီကၠိကဘၣ်န့ၣ် ပှၤပမ့ၢ်တဲအီၤလၢ မိၤဆိခွံၣ်ဘဲအီၤဒီး ဖဲတၢ်တနၤတီၢ်ပူၤန့ၣ်လီၤ ဝဲမံမီၢ်ဒီး လီၢ်ခံန့ၣ် လၢလီၢ်ခံအီၤဒီးမံမီၢ်လၢပှၤဟဲဒုးဝဲဒၣ်အမံၤပှၢ်န့ၣ်လီၤ. ပှၤဟဲဒုးပှၤဟဲယၤဝဲဒၣ်မံၤပှၢ်န့ၣ်တၢ်, ဝဲမုၢ်ဝါလီၤဒီးဝဲတဲဝဲဒၣ် အပျဲၢ်ဖိပျဲၢ်လံၤတဂၤခံဂၤဒီးဖါတံၢ်မိၤဆိန့ၣ်, ပှၤဖါတံၢ်မိၤဆိ မံမီၢ်တၢ်တမုာ်ဘၣ် တဲဝဲဒၣ်, တၢ်တနၤညါခဲဒုးမး လၢလီၢ်ခံဒုး တၢ်ကကဲထီၣ်သးကလဲၣ်ဒုး တယာ်တဘၣ်ဘၣ်, သးမံမီၢ်လီၤ ပှၤဟဲဒုးပှၤဟဲယၤသးဒုးအါမး သးမံပှၢ်န့ၣ်, ပှၤဟဲဒုးသးမံပှၢ်ဒုး သးတအိၣ်ဘၣ်ဒုးမးမၤသးလဲၣ်, တၢ်ဂ့ၢ်တၢ်ကျိၤဒုး ဘၣ်ဒီးကဘၣ်က့ၤလီၤ, မံပှဲၤဒုးကဲလံ ကဲဝံဒၣ်က့ၤတၢ်ဖိတၢ်လံၤလီၤ တဲဝဲ. ဘျီန့ၣ် တဖိဝံဒၣ်တၢ်ဖိတၢ်လံၤန့ၣ် ဟးက့ၤဝဲဒၣ်လၢချ့ချ့န့ၣ်လီၤ. ဟးက့ၤလၢချ့ချ့လီၤဒုး ပှၢ်က့ၤလၢတၢ်ကိၢ်တၢ်ဂီၤခိၣ်န့ၣ် ဟးက့ၤဒုးချ့ယဲၢ်န့ၣ် တဲဝဲ. ဟးက့ၤ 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 ဟးက့ၤတုၤလီၤဒုး ပှၢ်ဒ်သိးဒီး အမံၤပှၢ်ဝ့ၢ်ခိၣ်ဝ့ၢ်ဃီဒုး တၢ်ပှၤကညီဟးက့ၤဒီတဝ့ၢ်ယဲၢ်နီၤ, သီၣ်တထၢဝဲန့ၣ်နီၤ ရူရူရၤရၤ တလ့ၣ်မူမီၤသီခါဒီးကသ့ၣ်ကဆီန့ၣ် သီၣ်တကုာ်ကုာ်ဝဲန့ၣ်, ပှၢ်မိၤဆိခွံဘဲန့ၣ် ဟးက့ၤဒုးတုၤတဂၤန့ၣ် တတုၤဂၤန့ၣ် တၢ်လီၤပၢ်သ့ၣ်န့ၣ် ပျီဝဲလၢဃ့ဃ့လီၤန့ၣ် လၢကခးတၢ်ဂီၢ်န့ၣ် ဘျီန့ၣ် ဟးက့ၤ ဟးက့ၤ မဲာ်အိၣ်ဂီၤအိၣ်နၤ ဟးက့ၤ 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 ဟးက့ၤထီၣ်လၢဟံၣ်ပူၤဒုးဂီၤ, ကးမါန့ၣ် မ့ၢ်ဘၣ်ပှၤမုၣ်ပှၢ်ဒီး မတၤဒုးတၢ်ဂ့ၢ်တၢ်ကျိၤကဲထီၣ်တခါလဲၣ်, သီၣ်ရၤလဲၣ်လၢတၢ်ဃၢၤန့ၣ်, အမါတဲအီၤ တၢ်တကဲထီၣ်နီတမံၤမး ကဖုပှၢ်, ဘၣ်လီၤ, ကဘၣ်ကဲထီၣ်တမံၤ တဲထီၣ်တထိတထိမ့ၢ်ဘၣ်န့ၣ်ဒီး, ပှၤဟဲဒုးပှၤဟဲယၤပှၤခွါ, အမါတဲအီၤမ့ၢ်ဝဲလဲၣ်, ပှၤဟဲဒုးပှၤမ့ၢ်ဘၣ်ဒ်သိးလၢ နမၢလီၤဝဲဒၣ် လၢစီၤပၤလၢနလဲၤထိၣ်န့ၢ်အဘုတဂၤန့ၣ် လဲၤဃုအီၣ်ယၤတၢ်တဂၤန့ၣ်, တၢ်နတဲအီၤလၢမုၢ်နံၤမုၢ်သီလၢတၢ်ယီၤထီၣ် အခါမ့ၢ်ဘၣ်လၢမၤတၢ်ဝံၤလီၤန့ၣ်, နမၢဟဲလၢအိၣ်လၢနအိၣ်မ့ၢ်ယၤ, ဒီးသးမၢမးတဲဝဲ, တဲသးဆိကမိၣ်သးတဲလိာ်ကွဲသးလဲၣ် တဲဝဲ, အတၢ်တဲဝဲဒၣ် တၢ်ဟဲလံခါန့ၣ် တဲလိာ်ကွဲနၤ တၢ်တဲပျၢ်က့ၤအီၤဒီး, ဒီးသးတတဲပျၢ်ယဲဘၣ်မး သးတဲန့ၣ်ဒီးသးပာ်သးမဲာ်ဂၢၢ်တပၢၢ်ယဲတဲဝဲ, တတဲပျၢ်အီၤလီၤဒီးတၢ်ဟဲဝဲန့ၣ်အခါန့ၣ် တၢ်အိၣ်ခိးဝဲနၤလီၤတဲဝဲ, တၢ်မၢဝဲဒၣ်လၢနနဲၣ်လီၤဝဲဒၣ်အခူအဝ့ၢ်အလီၢ်အကျဲဒီးလီၢ်ဟံၣ်လီၢ်ဝ့ၢ်လီၢ်ဃီလီၢ်န့ၣ် အခါန့ၣ် တဆီလီၤဘၣ်တၢ်နီတမံၤဒံးဘၣ်တဲဝဲ, အိၣ်ခိးဝဲနၤအံၤလီၤ, ဒီးနဟဲက့ၤယၤဒုးကဲဝဲဒီး နတဲဂီၢ်နလဲၤမံဒီနူယၤဒီး, သးမံမီၢ်တၢ်တမုာ်ဘၣ်, သးဟးက့ၤဝဲန့ၣ် သးမံမီၢ်လၢပှၤဟဲဒုးဝဲဒၣ်လၢ လီၢ်ခံဂီၢ်ဒီး တၢ်ကရီဟးက့ၤဝဲန့ၣ်တဲဝဲ, ဘျီခဲန့ၣ်တၢ်ကတဲမိၤဆိခွံဘဲဟဲက့ၤလံနၤ, ဟဲမ့ၢ်မၢမ့ၢ်ဟဲက့ၤန့ၣ် မၢဟဲလံ ဘျီခဲန့ၣ်တၢ် ပှၤလဲၤပိာ်ကၠိဒီးမိၤဆိခွံဘဲလဲၤဝဲန့ၣ်နီၤ, မိၤဆိခွံဘဲဝံၤဝဲဒီးပဲပျိတခိၣ်လွဲဝဲနီၤ လွဲ ပှၤကထံၣ်လီၤဒုးဟဲ, ဂီၤလၢက့ၤသရၣ်, နံၤလၢက့ၤသရၣ်, ဝ့ၢ်, မိၤဆိခွံဘဲဒုးကၠီၣ်ထံသးလၢတဂၤတကိးလၢသရၣ်နီတဘျီဒၣ် ဟ့ ဘၣ်နီတမံၤဝဲလဲၣ် တဲဘၣ်နီတမံၤဘၣ်, ဘၣ်မနုၤလီၤ တၢ်ဂ့ၢ်တၢ်ကျိၤကၢ်လီၤ, ဟ့ ပှၤတဲပကမၢနနဲၣ်လီၤန့ၢ်ပခူလီၢ်ပဝ့ၢ်လီၢ်ပဟံၣ်လီၢ်ပဃီလီၤအံၤ ဖဲလဲၣ်တီၤဖဲလဲၣ်တီၤ, လၢခဲန့ၣ်တၢ်, မိၤဆိခွံဘဲဒုး တၢ်တလိၣ်လီၤ တဲဘၣ်ဃးလၢနကဆီလီၤနခူဆီလီၤနဝ့ၢ်န့ၣ် ဆီလီၤဘိဘိန့ၣ် သးမံၤဝဲအံၤ ဆီလီၤတၢ်တလိၣ်အံၤ, ဘၣ်ဃးလၢနပျဲၢ်နဘီၣ်ဟံၣ်လီၢ်ဃီလီၢ်ကျါန့ၣ် မၢအိၣ်ဝးတရံးသူၣ်ဒီးဝးတရံးဝးဝးလီၤ, ဘၣ်ဃးလၢဆၣ်ဖိကီၢ်ဖိလီၢ်ကျါန့ၣ် ပျၢ်ယၤန့ၢ်တပၤတနီၤ ပျၢ်န့ၢ်တပၤတနီၤတဲဝဲ, ဒ်သိးလၢထံခံတပၤန့ၣ် ပကအီထံဂီၢ်တလိၣ်ပျၢ်ထီၣ်တၢ်ဖိတၢ်လံၤဘၣ်, ဒ်သိးဒီးပအီဘၣ်ထံဂ့ၤ ပအီဘၣ်ထံဝါ, ဘၣ်ဃးဒီးလၢဆၣ်ဖိကီၢ်ဖိကျါန့ၣ် ပျၢ်လီၤလၢထံထၣ်တပၤအီၤ, တနၢ်ဟူဧါ တနၢ်ပၢၢ်ဧါ, နၢ်ဟူလံနၢ်ပၢၢ်လံဂၤတဲအီၤ တဘျီန့ၣ်တၢ် ကၠီၤလိၣ်ကၠီၤပၤဒီးပျဲၢ်နဘီၣ်န့ၣ် တ့ထီၣ်ဝဲခူတ့ထီၣ်ဝဲဝ့ၢ်န့ၣ် ပှၢ်ဘၣ်ညီအိၣ်ညီလၢတလးဘျဲၣ်ခံလါယံနၤ, ဘျီန့ၣ်တ့ထီၣ်ဝံၤလံ, တ့ထီၣ်ဝံၤလံဘျီန့ၣ်တၢ် ကၠီၤပၤဖါသးက့ၣ်န့ၣ် တဲဝဲဒၣ်, တမ့ၢ်ဘၣ်, မိၤဆိခွံဘဲ, တဲဝဲဒၣ်, ခဲအံၤဒုး သးတပၢလၢခူ သးတပၢလၢဝ့ၢ်ဝ့ၢ်လၢၤဘၣ်, သးကမၢက့ၤနပၢက့ၤခူပၢက့ၤဝ့ၢ်, သးကဒုးထီၣ်က့ၤနၤကၠီၤပၤ, မိၤဆိခွံဘဲတဲအီၤသ့ဝဲလဲၣ်, တၢ်ဂ့ၢ်ဝဲန့ၣ်တသ့ဘၣ်, နဖိအိၣ်နလံၤအိၣ် မၢလၢနဖိနလံၤပၢသးဝဲဒၣ်န့ၣ် တမ့ၢ်လၢ သးမံအိၣ်သးတူၢ်လၢသးတကဲဘၣ်စီၤပၤဘၣ်, တဲဝဲဒၣ်, သးတကဲဒံးဘၣ်ခဲအံၤန့ၣ်, နသူကစၢ်အိၣ်ဒံး, နသူကစၢ်ပၢအီၤ, သးဝဲဒၣ်န့ၣ် သးတလိၣ်ဘၣ်ပၢဒံးဘၣ်, သးမံၤပှၢ်န့ၣ် မၢသးပၢဖးယံာ်လၢသးတပၢဘၣ်, နသူကစၢ်အိၣ်ဒီး နကသူကစၢ်ပၢအီၤ, နကသူလီၢ်လၤအိၣ်ဒီး နကသူကစၢ်မၤအီၤ, တၢ်မ့ၢ်သးသးဝဲဒၣ်န့ၣ် သးတဲတၢ်မုာ်သးမၤတၢ်မုာ်ယါန့ၣ်လီၤ, ပှၤမ့ၢ်မၤသးတပှၢ်ဒီးသးမၤတပှၢ်ဒီး ပှၤမ့ၢ်မၤသးလၢမုာ်ဒီးသးမၤလၢမုာ်, တဲဝဲဒၣ် တနါမ့ၢ်က့န့ၣ် တဘၣ်တၢ်နီတမံၤဘၣ်. သုမ့ၢ်ပာ်ယၤလၢသုးခိၣ်ဧါ လၢသရၣ်သ့ၣ်န့ၣ်ခဲလၢာ်လီၤ. သုမ့ၢ်ပာ်လၢပျဲၢ်ခီၣ်ဆီသ့ၣ်န့ၣ်ခဲလၢာ်လီၤ. တၢ်သးဝဲန့ၣ် ဘၣ်မနုၤလဲၣ် တၢ်ပတီၢ်ဖုၣ် တၢ်ကဲဝဲဒၣ်ဖိၣ်ဃဲပတီၢ်လီၤ တဲဝဲဒၣ်. သးသးကဲဖိဃဲမတီၢ်နာ်က့ဒီး သးဖံးတၢ်မၤတၢ်ဒီး သးလုၢ်အီၣ်နီၢ်ခိသးတမုာ်လၢနီၢ်ဆံးဆံးဒီး သးဖံသးဖုဒီးတဲလိတဲဒိသးကန့ၣ်ဒီး သးမၤကန့ၣ် တုၤဝဲလၢမုၢ်ဆ့ၣ်မုၢ်ဂီၤတုၤလၢသးနီၢ်ဒိၣ်ထီၣ်သးနီၢ်ထီထီၣ်ဒီး တုၤဝဲလၢဆ့ၣ်လၢခါကနံၣ်န့ၣ် တဲဝဲဒၣ် ဘၣ်ဃးဒီးလၢစီၤပၤတဲအီၤ ပှၢ်နမ့ၢ်ဘၣ် လၢညါခါဒီးဖိၣ်ဃဲတၢ်လီၤ နပတီၢ်တုၤလၢအံၤန့ၣ် နလဲၤန့ၢ်နသရၣ်နမါ နလဲၤန့ၢ်နသရၣ်သမါဖဲလဲၣ်နၤ နန့ၢ်မးတၢ်ဂ့ၢ်တၢ်ကျိၤကျါ နကၠိနကမီမၤဖးအါဖးဂီၢ်ညါခဲ ဖးဆူၣ်ဖးချ့ညါဒီး တၢ်လၢပကဲထီၣ်ပှၤကညီန့ၣ် တလိၣ်တရူးလိၣ်သရၣ်ဘၣ် တဲပတၢ်လၢ်ဒီးပကစၢ်န့ၣ် ဟဲန့ၢ်ဝဲကန့ၣ်နၤ ဟဲန့ၢ်ဝဲကန့ၣ်လီၤ. တဘျီန့ၣ် စီၤပၤဖါသးက့ၣ်ဒီးအမံၤပှၢ်တဲအီၤ ဘၣ်ဃးလၢပဝဲဒၣ်ဒီး တုၤမ့ၢ်လၢပမ့ၢ်သံလီၤဒီး ဘၣ်ဃးလၢဝ့ၢ်ခံဖျၢၣ်ဒီး နကဘၣ်ပၢက့ၤတဂၤလီၤ. စီၤပၤဖါသးက့ၣ်အီၤဒီးတဲမ့ၢ်ဝဲ တၢ်ဂ့ၢ်ဝဲန့ၣ် နကဘၣ်အိၣ်ကန့ၣ်ယါ ခါဒုးပမၢလီၤပာ်ဝဲဒၣ်ပဒံၣ်ပဖိပပျဲၢ်ပဘီၣ်ကိးဒံနီၢ်ဂၤဒဲးလီၤ. ဘၣ်ဃးလၢပမ့ၢ်သံ ဖဲမုၢ်ဆ့ၣ်ဂ့ၤ မုၢ်ဂီၤဂ့ၤ မုၢ်ဟါဂ့ၤ ပမ့ၢ်သံဝဲခဲလၢာ်လီၤဒီး ဘၣ်ဃးဒီးလၢ မိၢ်ဆိဝဲအံၤဒီး မိၢ်ဆိဖါခွံၣ်ဘဲ မိၢ်ဆိကၠီခွံၣ်ဘဲန့ၣ် နကဘၣ်ထီၣ်ဝဲဒၣ်စီၤပၤ ပျဲၢ်သ့ၣ်ဘီၣ်သ့ၣ်ဖိသ့ၣ်လံၤသ့ၣ်သုနၢ်ဟူကိးဂၤဒဲးဧါ. နၢ်ဟူကိးဂၤဒဲး တဲ ဘၣ်ဃးဒီးလၢ မိၢ်ဆိခွံၣ်ဘဲန့ၣ်နီၤ မိၢ်ဆိခွံၣ်ဘဲဒီး အဝဲန့ၢ်ဘၣ်ဒီးစီၤပၤဖိမုၣ် န့ၢ်ဘၣ်ဒီးစီၤပၤဖိမုၣ်သး အဝဲလဲၤဒီးလၢစီၤပၤသးက့ၣ်အိၣ်ဒီး စီၤပၤသးက့ၣ်န့ၣ် ဟးက့ၤအိၣ်ဝဲဒၣ်ဒီးနီၤ ဝ့ၢ်ခံဖျၢၣ်န့ၣ် ဆီဃုာ်ဝဲဒၣ်ဒီး ဒ်သိးဒီးဝ့ၢ်ခံဖျၢၣ်န့ၣ် ဟဲက့ၤဆီတဃုာ်ဝဲဒၣ်တဖျၢၣ်ဃီလီၤနီၤ. တဘျီညါခဲန့ၣ် ဘၣ်ဃးဒီးလၢ မိၢ်ဆိခွံၣ်ဘဲနီၤ အိၣ်ဃုာ်ဆိဃုာ်ဝဲဒၣ်ဒီးမံၤပှၢ်ဒီးခံနဲဒီးပျဲၢ်ဒီးဘီၣ်ဒီးစီၤပၤ ဖါသးက့ၣ်န့ၣ် အိၣ်ဃုာ်ဆိဃုာ်ထီၣ်ဖိနိလံၤဒီးကတၢၢ်ဝဲဖဲန့ၣ်လီၤနီၤ. ဘၣ်ဃးဒီးလၢ မိၢ်ဆိခွံၣ်ဘဲ မိၢ်ဆိခွံၣ်ဘဲဒီးကတၢၢ်ဝဲဒၣ်လံနီၤ. တနၢ်မ့ၢ်က့ၤဒီးအိၣ်ဒုးအိၣ်ဒံးနီၤ အိၣ်ဒုးအိၣ်ဒံးဖးထီဒံး တၢ်လၢတပှဲၤလၢတနၣ်ရံၣ်လၢၤတဝၢ်ဘၣ်နီၤ. မ့ၢ်တပှဲၤအီၤခီဒုးကွၢ်ကၢ်နီၤ ခီဒုးအိၣ်တၢ်န့ၣ်ခီဒုး နီၣ်ဂံၢ် 6 ဝံၤဘျီဒီး မ့မ့ၢ်လဲၤလီၤလၢ နီၣ်ဂံၢ် 7 န့ၣ် အဝဲ အိၣ်ခိးနီၤ တဲဒုးတဲလၢကတၢၢ်လံ မ့ၢ်တဟီဒုး မ့ၢ်မုာ်မ့ၢ်ယုၢ်ဟီဒုး ယကနၣ် ကွၢ်မ့ၢ်မုာ်မ့ၢ်ယုၢ်မ့ၢ်ထီ မ့ၢ်န့ၣ်တနၣ်ရံၣ်ဒီး ယကတဲနီၤ မ့ၢ် ဖဲတၢ်ဆၢကတီၢ်ခါဒီးအလၢာ်လီၤလံနီၤ. ပကဆိကမိၣ်န့ၣ် ယကပာ်ကတၢၢ်ဖဲလီၤနီၤ မ့ၢ်သ့မ့ၢ်ဘၣ်ဒီးယကမၤ ယကတဲဒီးအိၣ်တီၢ်လိၣ်န့ၣ် ကတဲဒီးလၢခံတဘျီဘျီလီၤနီၤ. တနၢ်မ့ၢ်က့ၤ ပုၢ်ဖိဝဲၢ်ဖိ ဖိဒိၣ်ကၢ်လံၤ တမူတကိး အိၣ်ယံၤမ့ၢ်ဂ့ၤ အိၣ်ဘူးမ့ၢ်ဂ့ၤနီၤ မ့ၢ်ကနၣ်စ့ၢ်ကီး ဖုခုၣ်ယုၢ်တၢ်လၢပျၢၤ ဒီးမၤသ့အိၣ်မၤထီထီပူၤဒုၣ်ပူၤဒါ ဒီးမ်ယွၤဆိၣ်ဂ့ၤဆိၣ်ဝါ ဒီး မ်ယွၤကအိးထီၣ်မူခိၣ်တၢ်ထူၣ်ဖျိကလူၢ်ရီၤရၤလီၤလၢ သုဟံၣ်ဖိဃီဖိဒီး သုအီၣ်ခုအီၣ်ပှဲၤ သုအီၣ်လၢအီၣ်ပှဲၤကိးဒံနီၢ်ဂၤဒဲးနီၤနီၤ တၢ်ဘျုးလီၤ.